ဟါနၤလၢအဂ့ၤ ဒီပုၢ်ဒီဝဲၢ်နီၤ ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်ဘၣ်ဃးလၢဖါတံၢ်တဂၤအဂ့ၢ်အကျိၤနီၤ. ဖါတံၢ်တဂၤန့ၣ်နီၤ ဘၣ်တၢ်ကိးဝဲဒၣ်မံၤလၢတံကျိၣ်သူ, တံကျိၣ်သူနီၤ. ဒီးတၢ်လၢတံကျိၣ်သူတဂၤအံၤအဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်, ပတတဲထီဘၣ်, ဒီးဃ့ဝံသးစူၤဘၣ်စ့ၢ်ကီး ဒီပုၢ်ဒီဝဲၢ်သုမ့ၢ်ကနၣ်စးထီၣ်လၢအခီၣ်ထံး, ဒီးတုၤလၢအကတၢၢ်တဆီတဆီဒီး သုကနၣ်ကမုာ်စ့ၢ်ကီးလီၤနီၤ. ပတတဲထီလၢၤဘၣ် ဒီပုၢ်ဒီဝဲၢ်သ့ၣ် ပကလဲၤဝဲဒၣ်လၢတံကျိၣ်သူအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢညါကၢၤတဘျီန့ၣ်နီၤ, လၢပှၤကညီတၢ်လီၢ်တၢ်ကျဲလၢထံထၣ်စွ့န့ၣ် တၢ်လီၢ်တတီၤကိးဝဲဒၣ်မံၤလၢငပူၣ်တီ. ဖဲန့ၣ်န့ၣ် ဖဲငပူၣ်တီတၢ်လီၢ်ဖဲန့ၣ်န့ၣ် ပှၤမံၤဝဲဒၣ်လၢတံကျိၣ်သူန့ၣ်အိၣ်တဂၤ တဲဝဲဒၣ်. ဒီးတၢ်လၢတံကျိၣ်သူတဂၤန့ၣ်န့ၣ် အဝဲန့ၣ်မ့ၢ်ဘၣ်တဲ အမိၢ်အပၢ်န့ၣ်နီၤ အဲၣ်အီၤယ့ၢ်လီၤ မ့ၢ်ဘၣ်တဲန့ၣ်, ဘၣ်ဆၣ်သနာ်က့ အဝဲန့ၣ်မ့ၢ်ဖိတဂၤလၢအပ့ၢ်မး, မ့ၢ်ဖိလၢပ့ၢ်လ့ၤက့ၤတဂၤ တဲဝဲဒၣ်. ဘျီန့ၣ် အမိၢ်အပၢ်န့ၣ်ဒုးတဲအီၤထီဘိလီၤ ဖိခွါဧၢနီၤ, နဲဒၣ်န့ၣ်ဒုးနအိၣ်လၢတၢ်လီၢ်တၢ်ကျဲဖဲန့ၣ်နီၤ, နသကိးဒ်သိးပယီၤသ့ၣ်တဖၣ်န့ၣ် တဘၣ်ရ့အီၤအါတဂ့ၤနီၤ. ဖဲဘျီန့ၣ် အဝဲဒၣ်တဲဘၣ်ဝဲဒၣ်အမိၢ်အပၢ်န့ၣ် မိၢ်ပၢ်တဲဒၣ် ပယီၤသ့ၣ်တဖၣ်န့ၣ် ပသကိးလီၤမး, ပထီၣ်ကၠိပထီၣ်ကီၢ်, ပဟးဂဲၤလိာ်ကွဲ ပဟးဃုအီၣ်သံၣ်မုၣ်ဃိဝၢ်, ပဟးတခွဲးအီၣ်ညၣ်သ့ၣ်တဖၣ်န့ၣ် ကဲဝဲဒၣ်ပတံၤဖိသကိးဖိပလဲၤလဲၤလီၤ. ပယီၤသ့ၣ်တဖၣ်နာ်က့မုာ်ဒီးပှၤလီၤဒီး ပရ့အီၤန့ၣ် သုတအဲၣ်ဘၣ်ဘၣ်မတၤလဲၣ်နီၤ. တၢ်တဲဝဲဒၣ်ဖဲန့ၣ်န့ၣ် အမိၢ်အပၢ်န့ၣ်တဲအီၤ ဖိခွါဧၢနီၤ, တၢ်လၢပယီၤန့ၣ် အသူၣ်တဂ့ၤသးတဝါဘၣ်. တၢ်လၢပယီၤန့ၣ်နီၤ, အရ့နၤဖဲနမဲာ်ညါန့ၣ်မုာ်ဒိၣ်မး, ဘၣ်ဆၣ်သနာ်က့လၢနလီၢ်ခံန့ၣ် တဲနဂ့ၢ်နကျိၤဒ်လဲၣ်ဒ်လဲၣ် တဲအၢတဲသီနၤ, ဆိကမိၣ်ဆံးဒ်သိး ကကူၣ်သံ ကကူၣ်အၢ ကကူၣ်သံနၤနီၤ. အဃိန့ၣ်န့ၣ် ပၢ်တဲမိၢ်တဲ ဘၣ်ဃးလၢပယီၤဒုး မၤဘူးအါတဂ့ၤနီၤ. တၢ်တဲလၢတံကျိၣ်သူန့ၣ်ဒုးတစးဝဲဘၣ်, အမိၢ်အပၢ်တဲယၤနၤဝံၤနာ်က့ အဝဲတခဲဘၣ်, လဲၤရ့လိာ်သး, အဝဲရ့ဒီးပယီၤန့ၣ်မုာ်မးနီၤ အဝဲန့ၣ်. ဖဲန့ၣ်လဲၤရ့ရ့ရ့ဘျီန့ၣ် တၢ်တဲဝဲဒၣ်ဘၣ်တနံၤနၤ, တဲဝဲဒၣ်ဖုသီခါဖးဒိၣ်တဂၤနၤဧၢ, ဖုသီခါဖးဒိၣ်တဂၤန့ၣ်ဒုး ပှၤတၢ်တဲဝဲဒၣ်လၢအဝဲန့ၣ် သးသမူတအိၣ်လၢၤဘၣ်နီၤ. ဖုသီခါဖးဒိၣ်တဂၤန့ၣ် တုၤလၢအတအိၣ်လၢၤဘၣ်ဘျီ အသးသမူတအိၣ်လၢၤဘၣ်ဘျီန့ၣ် တၢ်တဲဝဲဒၣ်လၢ ပှၤအါဒံအါဂၤန့ၣ်နီၤ, ပှၤလီၤကမၢလီၤကမၣ်နၤ, ပှၤဒံအါဂၤ ပှၤကူပှၤကညီက့ၤ ပယီၤက့ၤ, တဲဝဲဒၣ်ဒီဒူၣ်ဒီထၢန့ၣ်လၢပှၤကလဲၤပာ်လီၤဝဲဒၣ်ဖုဖးဒိၣ် ဖုသီခါဖးဒိၣ်တဂၤန့ၣ်တဲဝဲ. ဒီးတုၤမ့ၢ်လၢပှၤလဲၤပာ်လီၤ ပှၤလဲၤခူၣ်လီၤဘျီန့ၣ် ပှၤတလဲၤခူၣ်ဘၣ် တဲဝဲဒၣ် ပှၤလဲၤပာ်လီၤဘျီဒီး ပှၤကဒွဲၣ်ထီၣ်ဝဲန့ၣ်နီၤ. တဲဝဲဒၣ်ဖိလံၤသ့ၣ်တဖၣ်န့ၣ်ဒုးဒီဒူၣ်နၤ, ပှၤအဖိလံၤသ့ၣ်တဖၣ်န့ၣ် လၢပှၤခိးကွၢ်ဝဲဒၣ် ပှၤခိးဒွဲၣ်ထီၣ်ဝဲဒၣ်ဖုသီခါဖးဒိၣ်တဂၤန့ၣ်နီၤ. ဖဲဘျီဒုး တၢ်တဲဝဲဒၣ်လၢတံကျိၣ်သူန့ၣ်ဒုး လၢတၢ်ကပၤန့ၣ်နီၤ, လဲၤလီၤ ပှၤဒုးအီၣ်တၢ်ထံ ပှၤဒုးအီၣ်သ့န့ၣ် မူပျံၤနၤ လဲၤသွါတဝဲ လဲၤကွၢ်တၢ်ဃဲ ဃဲကွၢ် ကွၢ် ကွၢ် ကွၢ်, ပှၤတဲပှၤဒွဲၣ်ထီၣ်ဖုဖးဒိၣ်ဖုသီခါန့ၣ် ပှၤဒွဲၣ်နၤတကဲဘၣ်နၤ. ပှၤဒွဲၣ်တကဲဘၣ်လံတကံၢ်လီၤတဲဝဲဒၣ်, ပှၤဒွဲၣ်ပှၤလူလီၤဝဲဒၣ် ဒၣ်ဆံးသ့ၣ်ဧါ မတၤသ့ၣ်နီၤ, သိဒ်သိးလၢ မ့ၢ်ဒွံးသိ သိလၢမ့ၢ်လူလီၤဒ်သိး ပှၤဒွဲၣ်ထီၣ်ပှၤကညီကကဲအဂီၢ်န့ၣ် ပှၤဒွဲၣ်လဲၤလိၣ်နၤ တကဲဘၣ် တကဲဘၣ်နၤ. ဖဲန့ၣ်ဘျီဒုး ပှၤတဲဝဲ တၢ်ဒုးတၢ်ကီနၤ ပှၤတဲ. ဖဲန့ၣ်တကၠိၢ်ဖိန့ၣ် တၢ်တဲဝဲဒၣ်လၢတံကျိၣ်သူန့ၣ်နီၤ, အဝဲလဲၤလၢတၢ်ကပၤနၤ, လဲၤဃီၤလၢတဲဝဲ ဒ်သိးဖုသီခါဖးဒိၣ်တဂၤန့ၣ် အသံဒ်သိး ပှၤပာ်ထီၣ်လၢသ့ၣ်မုၣ်ဖးဒိၣ်ကပၤဖဲန့ၣ်, အဝဲလဲၤကွၢ်တၢ်ဃဲးဃဲးနၤ, လဲၤကွၢ်တၢ်ဃဲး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 ဘျီန့ၣ် လဲၤဖီၣ်ဝဲဒၣ် လဲၤဖီၣ်ဝဲဒၣ်ဒီးတဲဝဲ ဖုဖးဒိၣ်အသံအကၠိၣ်န့ၣ်, တၢ်လဲၤဖီၣ်ဝဲဃဲးဃဲးတဲဝဲ, တၢ်လဲၤဖီၣ်ဝဲဃဲးဃဲးတကၠိၢ်ဖိန့ၣ် အပလၢၢ်ဘၣ်ဝဲတဲဝဲဒၣ်, အပလၢၢ်ဘၣ်ဝဲဒၣ်လၢအစုဒ့န့ၣ်နီၤ, အသွံၣ်လီၤတကိးတဲဝဲ, ပလၢၢ်ဘၣ်ဝဲလၢအစုဒ့သွံၣ်လီၤတကိးဘျီန့ၣ်နီၤ တူၢ်ဘၣ်ဝဲတမုာ်ဘၣ်နၤ. တုၤလၢအပလၢၢ်ဘၣ်လၢအစုဒ့သွံၣ်လီၤတကိး အတူၢ်ဘၣ်ဝဲတမုာ်လီၤန့ၣ် အဝဲဟဲက့ၤဃီၤလၢအသကိးအကျါလီၤနၤ. ဟဲက့ၤဃီၤလီၤန့ၣ်နီၤ ပှၤဒွဲၣ်ထီၣ်ဒီးလံ ပှၤတဲ, ပှၤဒွဲၣ်ထီၣ်တဘျီန့ၣ် ကဲထီၣ်လီၤတဲဝဲတဘျီန့ၣ် လၢပှၤဒွဲၣ်ထီၣ်ဒၣ်န့ၣ် ဖုသီခါဖးဒိၣ်တဂၤန့ၣ် အကၠိၣ်န့ၣ်အူထီၣ်လီၤတဲဝဲ. လၢအူထီၣ်ဘျီန့ၣ်နီၤ တဲဝဲဒၣ် တၢ်ဘီတက့လီၤဆီနၤ. တၢ်ဘီတက့န့ၣ်ဒုး ဒ်မ့ၣ်အူကဲထီၣ်န့ၣ်နီၤ, မ့ၣ်အူကဲထီၣ်န့ၣ် တၢ်ဘီတက့န့ၣ်ဒုး ယိၤထီၣ်လီၤနၤတဲဝဲ, တက့ၢ်လီၤတဒိၣ်ဘၣ်. ဖဲတၢ်ဘီတက့ၢ်န့ၣ် ယိၤထီၣ်လီၤနၤ ပှၤလူၤထၢဒီဒူၣ်တဲဝဲဒၣ် ပှၤလူၤထၢနၤ, ပှၤသးစၢ်ဖိသ့ၣ် ပှၤဒိၣ်ထီၣ်သီ ပှၤဖိသၣ်ခွါ ပယီၤဖိ ပှၤကညီဖိ လူၤကလၢ်တဲဝဲ လူၤထၢန့ၢ်တၢ်ဘီက့ၤတက့ၢ်န့ၣ်, မ့မ့ၢ်လၢတဲဝဲဒၣ်တံၤကျိၣ်သူဒီးတလူၤဘၣ်နၤ, အိၣ်ဖဲတၢ်ကပၤဝဲန့ၣ်, ကလံၤဟဲအူဒံဝ့ၤဒံဝီၤနၤ, တဲဝဲဒၣ်တကၠိၢ်ဖိန့ၣ် တၢ်ဘီတက့ၢ်လီၤတဲာ်ညါ ဝံၤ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  လီၤတဲာ်ညါလိၤလိၤဝဲဒၣ်လၢတံၤကျိၣ်သူအခိၣ်သၣ်ဃံလိၤန့ၣ် ကၠီ, တံၤကျိၣ်သူဖီၣ်န့ၢ်ညီကၠီကနၤ, တဘျီန့ၣ်ဒုး ပှၤပယီၤဒူၣ်န့ၣ်ဒုး ဖုးဘၣ်သးလၢကၠီနၤ, ပယီၤဖဲပှၤဒိၣ်ထီၣ်သီ ပှၤသးစၢ်ဖိတရၢၢ်န့ၣ် ပှၤသးပှၢ်နာ်က့လူၤဖီၣ်ကလၢ်တဲဝဲဒၣ် ဘၣ်ဆၣ်ဖီၣ်ဝဲတန့ၢ်နီတဂၤဘၣ်နၤ, တၢ်ဘၣ်ဆဲးဘၣ်တီၤဂၤဒုးတသ့ၣ်ညါဘၣ်တက့ၢ်ဘၣ်နီၤ, ဖဲန့ၣ်တံၤကျိၣ်သူန့ၣ် ဖီၣ်န့ၢ်ဝဲဒၣ်တၢ်ဘီတက့ၢ်န့ၣ်သွါတဲဝဲဒၣ်ဖဲန့ၣ်, တုၤမ့ၢ်လၢအဝဲဖီၣ်န့ၢ်တၢ်ဘီတက့ၢ်န့ၣ်ဝံၤလီၢ်ခံန့ၣ်, ပှၤတဲအီၤ, ဖိဒိၣ်ခွါ, ပၢ်မ့ၢ်ဂ့ၤ ဖါတံၢ်တဲဖုတဲ, ပယီၤသ့ၣ်တဖၣ်န့ၣ်နီၤ, ပျံၤအီၤကိးဂၤဒဲးတဘျီန့ၣ် တဲဝဲဒၣ်, ပှၤပျံၤအီၤနၤ, ပှၤတဲအီၤ သူငယ်ချင်း လၢပယီၤကျိာ်သ့ၣ် သကိးသ့ၣ်နီၤ, ပၢ်မုၢ်နီၤ, တၢ်ဝဲန့ၣ်ထဲးတၢ်နၤလီၤ ပှၤလူၤဖီၣ်ဒီဒူၣ်န့ၣ်တထံၣ်ဘၣ်, အဝဲန့ၣ်ဒုးဘၣ်သ့ၣ်ဒုးကထဲးကတၢ်တနၤ အဃိန့ၣ်န့ၣ် ပၢ်ဃါလၢနအိၣ်မူနီၢ်နၤ ဘၣ်ဆၣ်နာ်က့အဝဲတူၢ်ဘၣ်တမုာ်လၢၤဘၣ် တဲဝဲဒၣ်ဖဲန့ၣ်, အတူၢ်ဘၣ်ဒ်သိးအလိၤန့ၣ်, ဖဲအစုဒ့န့ၣ်နီၤ, လီၤဂာ်ဒ်သိးလၢတၢ်ထးန့ၣ်နုာ်လီၤလၢအကိာ်ပူၤတက့ၢ်ဖိ ထးနုာ်လီၤလၢအကိာ်ပူၤတခါနီၤ, ဒ်သိးလၢတၢ်ခိၣ်ကၠူကၠူလီၤ တဲဝဲဒၣ် နုာ်လီၤလၢအကိာ်ပူၤန့ၣ် ဆွံတခါဘျီန့ၣ် အဘ့ၣ်န့ၣ်သွံၣ်ထီၣ်နီၤ, အပလၢၢ်ကွၢ်ဝဲနၤ, ပလၢၢ်ပလၢၢ်ကွၢ်ဒ်လီၤဂာ်ဒ်သိးလၢ တၢ်ဆူၣ်မဲန့ၣ် အိၣ်လၢအဘ့ၣ်လါတခါနီၤ, လီၤဂာ်ဒ်သိးထးန့ၣ် အိၣ်လၢအဘ့ၣ်လါတခါ ပလၢၢ်ဝဲလဲၤဃဲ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 , ဘျီတပာ်သူၣ်ပာ်သးဝဲဒၣ် အဝဲမူယါက့ရ့က့ရ့နီၤ အီဒီးတၢ်ထံအီဒီးသ့ၣ်ယါန့ၣ်, တပာ်သူၣ်ပာ်သးလီၤဒီး ယံာ်ယံာ်ဒီး အသးပနီၣ်ဘၣ်သးလီၤန့ၣ် ဒ်သိးအတူၢ်ဘၣ်ဝဲလၢၤဘၣ်နီၤ, ဖဲန့ၣ်အဝဲဟဲက့ၤအီသံးနၤတဲဝဲ ဟဲက့ၤအီသံး အဝဲကၠီဒီးတၢ်ဘီတက့ၢ် ပာ်ဃာ်ဝဲဒၣ်လၢလ့ၤထီၣ်ဝဲလၢကိာ်ဘိလိၤန့ၣ်, ဟဲက့ၤလီၤဒီး မ့ၢ်ဘၣ်တဲဟဲက့ၤတုၤလၢအတံၤဖိသကိးဖိကျါ တၢ်လီၢ်တၢ်ကျဲလၢပယီၤသ့ၣ်တဖၣ်အကျါန့ၣ်, ဟဲက့ၤတုၤဖဲဘျီန့ၣ် ပယီၤသ့ၣ်တဖၣ်သကိးဖိသ့ၣ်တဖၣ်န့ၣ်တဲအီၤ နကမံတ့ၢ်ဖဲယၤ, ကျိၣ်သူ ကျိၣ်သူနီၤ, ပှၤကိးလၢဖဲန့ၣ်ခါ ပှၤတကိးလၢတံၤဒံးဘၣ် နာ်က့ပှၤကိးလၢတံၤမး, တဲအီၤ ပယီၤတဲအီၤကျိၣ်သူ နကမံဖဲယၤနီၤ, တၢ်ဝဲဘၣ်က့ၤထီၣ်လၢအကစၢ်တၢ်လီၢ်န့ၣ် ကဘၣ်က့ၤတစဲးဖိဒံးနီၤ, ဘၣ်ဒ်သိး ကဘၣ်က့ၤတနၣ်ရံၣ်ကျဲညါနီၤ ဒီးဖဲန့ၣ်ဘျီန့ၣ် အဝဲန့ၣ်တဲဝဲဒၣ် ဒ်သိးတဲဘၣ်သကိးန့ၣ်, ကမံဒုးတမံဘၣ်နၤ ကဘၣ်က့ၤလီၤနီၤ, ဘၣ်မနုၤဃိလဲၣ် ကဘၣ်က့ၤဖံးစၢၤမၤစၢၤမိၢ်ပၢ်တၢ်ဒံးနီၤ, မိၢ်ပၢ်ဘၣ်ဝံဘု ဘၣ်ဝံဟု ဘၣ်တီဘုတီဟုနီၤ, ဖဲန့ၣ်ဘျီန့ၣ် အဝဲန့ၣ် ဒွးလၢကက့ၤလီၤမး, ကက့ၤထီၣ်လၢအသဝီတၢ်လီၢ်န့ၣ် ကဘၣ်က့ၤထီၣ်ဒ်သိး ကဘၣ်တနၣ်ရံၣ်ကျဲဒံးနီၤန့ၣ်, အဝဲဒွးလၢကက့ၤဘျီန့ၣ် ဆ့ၣ်ဝဲနၤ ပှၤတၢ်အံၤဒုး မ့ၢ်ဘၣ်ဂီၢ်ထီၣ်ဒီးတကွံာ်ခံကွံာ်ဒုး ကဘၣ်ဂီၢ်ဒိတစဲးနၤ, အဝဲလဲၤဃီၤလၢတၢ်ကပၤန့ၣ်, လဲၤဃီၤဖဲတၢ်ကပၤလီၤဒီး ထံၣ်ဝဲညီလၢပှၤဆါအီၣ်တၢ်လီၢ်န့ၣ် မးတဲ ပှၤဆါတၢ်ထံသ့ၣ် ပှၤဆါသ့ၣ်သ့ၣ်, တုၤမ့ၢ်လၢ အဝဲလဲၤဆ့ၣ်နီၤအီဖဲန့ၣ်တကၠိဖိလီၤဒီး မူၤထီၣ်လံနၤဧၢ တဲဝဲ မူၤထီၣ်လံလီၤန့ၣ် ပယီၤလွံၢ်ဂၤယဲၢ်ဂၤန့ၣ် ဟဲဃီၤဆူအအိၣ်တဲဝဲဒၣ်, တၢ်တဲဝဲနၤ, အ့ နၤအံၤတဂၤဃီဝဲဒၣ်လၢ ပှၤန့ၢ်ဝဲဒၣ်သီခါတၢ်ဘီတက့ၢ်တၢ်န့ၣ်လၢ် အတဲအီၤ, အဝဲတဲဝဲ, ယၤလီၤဘၣ်လဲၣ် နထံၣ်ဧါလၢကိာ်ဘိလိၤအံၤလံန့ၣ်မး, ပယီၤသးပှၢ် တမ့ၢ်လၢသးပှၢ်တလၢဘၣ်, ဘၣ်ဖဲ အိၣ်ဒီးဂံၢ်အိၣ်ဒီးဘါဒံးလီၤ ပယီၤသရၣ်န့ၣ် ကဘၣ်ဖဲအဖိတဂၤခံဂၤရဲၣ်ယၤန့ၣ် ဟဲဃီၤဝဲဒၣ်ဆူ တဲဝဲဒၣ်တံၤကျိၣ်သူအိၣ်န့ၣ်, ဟဲဃီၤထၢရုထၢရုဘျီန့ၣ်, ပျ့ၢ်ဝဲဒၣ်တၢ်ဘီတဘ့ၣ်န့ၣ်သွါတဲဝဲ, တုၤမ့ၢ်လၢတဲဝဲတၢ်ပျ့ၢ်ဝဲဒၣ်တၢ်ဘီတဘ့ၣ်န့ၣ်သွါကနးဖဲန့ၣ်ဘျီန့ၣ်နီၤ, ပှၤတံၤကျိၣ်သူဒီးကိၢ်လိာ်ထီၣ်ဒၣ်ရဲၣ်လီၤနၤ, အဝဲနာ်က့ဒၣ်မူၤဝဲတဲဝဲဒၣ်ဖဲန့ၣ်, တုၤမ့ၢ်လၢပှၤပျ့ၢ်ကွၢ်ကနးဝံၤဘျီန့ၣ် အဝဲန့ၣ် ကိၢ်လိာ်ထီၣ်ဘျီန့ၣ် လဲၤစံၣ်ဃီၤလူၤဝဲလီၤနီၤ လဲၤစံၣ်လူၤက့ၤတၢ်ဘီတဘ့ၣ်န့ၣ်ဘျီန့ၣ် ပှၤ ပယီၤသ့ၣ်တဖၣ်န့ၣ် လၢအဂၤသၢဂၤလွံၢ်ဂၤန့ၣ် ဟဲဃီၤဆူအီၤဘျီန့ၣ် ဆီၣ်တံၢ်ဖီၣ်တံၢ်အီၤမး, လၢတၢ်ဆီၣ်တံၢ်ဖီၣ်တံၢ်အီၤဘျီန့ၣ်န့ၣ် ပှၤအဝဲကွၢ်ဃီၤဒၣ်ပှၤဒူၣ်န့ၣ် မ့ၢ်တဲဝဲဒၣ်တမ့ၢ်ဘၣ်, ခဲဒုး ယမူၤထီၣ်ကဘၣ်ဂီၢ်ထီၣ်လံနီၤ, မၤကလံကလံဒုး ယထ့သးတန့ၢ်ဘၣ်ဒုး ယထိသုနီၢ်ကီၢ်တဲဝဲ, ယကထိသုနီၢ်ကီၢ် ပယီၤဒူၣ်န့ၣ်နံၤဘၣ်န့ၣ်တဲဝဲ, ပယီၤလဲၤလဲၤတၢ်လီၢ်တတီၤန့ၣ် ပယီၤအ့ၣ်သ့တဲဝဲ, ပယီၤလဲၤလဲၤလီၤတၢ်လီၢ်တတီၤန့ၣ်, ဖဲန့ၣ်ဘျီဒီး ပယီၤနံၤဘၣ်ဒီဒူၣ်လီၤ အဝဲကွၢ်ထီၣ်ပယီၤဒူၣ်န့ၣ် တဲဝဲလၢကထိလီၤဒီး ပှၤတဲအီၤမး, နကဲပှၤကညီနိၣ်တဂၤလီၤဒုး မတၤတဂၤထွံၣ်တဒုမး တပျံၤဘၣ်မး, အဃိန့ၣ် မတၤတဂၤမးတပျံၤနၤဘၣ်မး. တကၠိဖိလီၤဒုး လၢပှၤစံၣ်ကၠီဝဲဒၣ် ဖုသီခါတၢ်ဘီတက့ၢ်န့ၣ်တဂၤန့ၣ် စံၣ်လီၤမၢ်ပ့ၤလံဒီး ဟ့ၣ်ပှၤဖီၣ်တံၢ်ဘၣ်ဂီၢ်ဘၣ်ဂီၢ် ဝဲကိၢ်လိာ်ထီၣ်ဝဲထိဝဲဒၣ်ဒီးပယီၤန့ၣ် တဲဝဲဖဲန့ၣ်, တုၤမ့ၢ်ဝဲဒၣ်လၢထိဒီးပယီၤဘျီန့ၣ်နီၤ တၢ်တဲဝဲဒၣ်လၢတံကျိၣ်သူန့ၣ်နီၤ ဒုၣ်ဒ့ဂ့ၤယဲဒၣ်, ထိပှၤညီတထံၣ်တဲဝဲ ပှၤခးဝ့ဒီး ဘၣ်ဖးခၢၣ်ပယီၤတဂၤတဲဝဲ, ထိပသ့ၣ်ပယီၤတဂၤန့ၣ် တဲဝဲဒၣ် ဘၣ်ဆဲးဘၣ်တီၤဒ်တသ့ၣ်ညါအံၤဘၣ် တဲဝဲ လၤပသံဝဲ ဘၣ်တီတီဖဲကီၢ်ယူၢ်ဘိန့ၣ် တဲဝဲ, ပယီၤတဂၤန့ၣ် ရ့လီၤထၢဒီး ကသါဖဲတန့ၢ်လၢၤဘၣ် သံမဲာ်ချံကျိလၢညီ တဲဝဲ, ပှ့ၢ်ဖဲန့ၣ်ဘျီဒုး ပယီၤလၢအဝဲခံဂၤသၢဂၤန့ၣ် ဂုၤအခံသွါလီၤနီၤ. လၢဂုၤအခံသွါဘျီန့ၣ် ဝ့ၢ်ကိးပသူထီၣ်လံ တဲဝဲတဘျီန့ၣ်ဒုး ဖဲသဝီတဖျၢၣ်န့ၣ်အပူၤန့ၣ်နီၤ ပယီၤကိးပသူထီၣ်လံ တဲဝဲဒၣ်, ပှၤကညီဖိတဂၤန့ၣ်ဒုး ထိသံပှၤကညီတဂၤဘၣ်တဲ, ထိသံတၢ်တဂၤနၤ, တုၤမ့ၢ်လၢပှၤသီၣ်ဒီးပှၤတဲတၢ်သီၣ်ဒီဒူၣ်လီၤဒူၣ်လၢ ဝ့ၢ်ပယီၤန့ၣ်ဃူမး တဲဝဲ တၢ်လၢပယီၤန့ၣ်ဃူလီၤ. ဖုလီၤလၢဒၢးခီၣ်ထံးန့ၣ် တိၤကျိၤတိၤကျိၤတိၤကျိၤ တခွ့လီၤန့ၣ် ဒီးထဲကူဂၤဘ့ၣ်ဂၤဘ့ၣ် ဖုလီၤတနီၤနီၤဒီးကး ကွံာ်ခံဒီးထဲကူန့ၣ် ဘၣ်ဂီၢ်န့ၣ်ဖုလီၤလီၤနၤ တဲဝဲ, ဖုလီၤပှၤတဲ, ပှၤတဲအအိၣ်ဘျီ ပှၤတဲ ပှၤကညီတဂၤန့ၣ် လဲၤစံၣ်ဃီၤဖဲန့ၣ်လီၤ, လဲၤစံၣ်လူတၢ်ပှၤကညီဖဲလီၤ ကလဲၤမၤသံပှၤကညီဒ်ပှၤတဲ, ဖဲဘျီဒီးအဝဲဒီးပှၤလူအီၤန့ၣ်, ပှၤလူအီၤလီၤအဝဲဒီးကွၢ်တၢ်ကပၤန့ၣ်, ထံၣ်ဝဲဒၣ်လၢ တဲဝဲဒၣ် တၢ်ဒူၣ်ကပၤပှၤပျၢ် ဒ်သိးဝၣ်ထီဒူပှၤကဲတံၢ် ပှၤဒူၣ်တံၢ်တၢ်ကပၤအိၣ်ဒီးဝၣ်ထီဒူတဒူန့ၣ်, အဝဲကွၢ်လီၢ်ခံ ပှၤဟဲလူအီၤဒီးဃဲဒီးဘီလီၤ, အဝဲဒုးတဘျီညါဒွးလီၤသးဒုးတပ့ၢ်လၢၤဘၣ်နၤ, သံဂ့ၤမူဂ့ၤဒုး ကဘၣ်ဂုာ်ကျဲးစၢးအံၤလီၤနီၤ. အဝဲဖီၣ်ထီၣ်ဝၣ်ထီဒူလၢပှၤကဲတံၢ်ဖုဒၣ်ကပၤ ဝၣ်ထီဒူတဒူန့ၣ် ယူညါပြးတဲဝဲ, ဝၣ်ထီဒူတဒူန့ၣ် ဖျိးဖြါ, ပှၤကဲပှၤဘံတံၢ်ဧါ ပှၤဃ့တံၢ်ဧါ ပှၤပျၢ်တံၢ်ဝဲဒၣ်န့ၣ် ဖျိးထီၣ်သွါနီၤ. တုၤလၢအဝဲယူသ့ၣ်က့တက့န့ၣ်န့ၢ် ဝၣ်က့တက့န့ၣ်န့ၢ်ဘျီန့ၣ်နီၤ, ဟဲခိးလီၤပှၤခိၣ်လီၤပှၤဟဲလီၤဒုး ပှၤကျီန့ၣ်တဲဝဲဒၣ်, လၢပှၤကျီဝဲ ယါပှၤညီအံၤလီၤဒီး ဝၣ်ထီဒူတကျီၢ်န့ၣ် အဝဲတူၢ်ဘၣ်ဝဲဒၣ်လီၤဆီတဲဝဲဒၣ်, တံကျိၣ်သူန့ၣ် အတူၢ်ဘၣ်ဝဲလီၤဆီဒ်လဲၣ်နီၤ. အတူၢ်ဘၣ်လီၤဆီလၢအနီၣ်ဘၣ်သးတထံၣ်လၢ ပှၤကျီအခီၣ်ကၢလါဒီးဃဲန့ၣ်နီၤ, တနၢၤဘၣ်တဲဝဲ. ပှၤအဝဲအတူၢ်ဘၣ် အပာ်သူၣ်ပာ်သးမုၢ်နီၤလီၤဖဲန့ၣ်, ပှၤကျီခီၣ်ကၢလါဒီး ဒ်သိးဃဲဖးဒိၣ်နၢၤဘၢၣ်ငါတဘ့ၣ်န့ၣ် ပှၤကျီခီၣ်ကၢလါန့ၣ် ဖှံန့ၣ်, အဝဲတူၢ်ဘၣ်ဒ်သိးလၢတနၢၤဘၣ်ဘျီန့ၣ် စးထီၣ်ဖဲန့ၣ်ဘျီန့ၣ် တၢ်ကမၢကမၣ်ဘၣ်အီၤနီၤ. အတူၢ်ဘၣ်ဒ်သိးတၢ်ကမၢကမၣ်ဘၣ်အီၤဒ်လဲၣ်န့ၣ်, ဝၣ် ခီၣ်ကၢလါဒီးပှၤကျီဒီးဃဲနၢၤဘၢၣ်ငါတဘ့ၣ်အကနၣ်ဝါဆံဒီး, ပှၤကျီပသ့ၣ်ခီၣ်ကၢလါတထံၣ်ဒီးပပၢဒၢလၢ လဲၤညီဆါဒီး တနၢၤထံၣ်ဒုးလီၤဆီနၤ တၢ်တဘျီညါဒုး, ဖဲန့ၣ်ဘျီဒုး မ့ၢ်ဘၣ်တဲဖဲန့ၣ် အဝဲန့ၣ် တုၤမ့ၢ်လၢပှၤကျီဝဲဘျီဝဲ တၢ်စုလိၤအိၣ်ဒီးဝၣ်ထီဒုတကၢးနီၤ, အိၣ်ဒီးဝၣ်ထီဒုဖဲတီၢ်မုၢ်စုတကၢးန့ၣ် အဝဲန့ၣ်တီၢ်ပယီၤအံၤလီၤ. တီၢ်ပယီၤတဲဝဲတၢ်နံၤအါန့ၣ် ပယီၤသံခံဂၤ, တၢ်တဘျီန့ၣ် ပယီၤသံခံဂၤဘျီ ပယီၤတမၤ ပယီၤတလူၤအီၤလၢၤဘၣ် စးထီၣ်ဖဲန့ၣ် တုၤမ့ၢ်လၢ မ့ၢ်ဘၣ်တဲပယီၤဒူဖိသဝီဖိကျါန့ၣ် အိၣ်ဖှိၣ်သကိးတဲသကိးဝဲပှီၢ်ပှီၢ်လၢအါ, ပလူၤတဘူၣ်လၢၤဘၣ် ပှၤတဂၤဒုး စုဒ့လိၤအိၣ်ဒီးသ့ၣ်နီၣ်ကုာ်တကျီၢ်ဒံးနီၤ. အဃိန့ၣ်ဘျီဒုး ပှၤအဝဲဒၣ်န့ၣ် လူၤဃုဝဲဒၣ်တၢ်ဘီတက့ၢ်န့ၣ်လီၤနီၤ. လူၤဃုဝဲဒၣ်တၢ်ဘီလၢပယီၤကၠီဒီးတၢ်တက့ၢ်န့ၣ်, အဝဲလူၤဃုလီၤ ကးသံကွၢ်ပယီၤ ပှၤတဲဒီး ပှၤတထံၣ်ဘၣ် ဖါတံၢ်လၢပယီၤတဂၤန့ၣ် အဟဲက့ၤဃီၤဖဲန့ၣ်ဖဲန့ၣ် ပှၤတဲပှၤတထံၣ်ဘၣ်. အဝဲလဲၤကွၢ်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  လဲၤလူၤဃုကွၢ်နၤ, အိၣ်ကွၢ်ဝဲဒၣ်လၢပယီၤဖုပြၢ်န့ၣ် ဒိးထီၣ်လ့ၣ်လံနၤဧၢတဲဝဲ, ဒိးထီၣ်လ့ၣ်န့ၣ် ကွၢ်ကၠိဝဲလၢဒိးထီၣ်လ့ၣ်န့ၣ် အစုဒ့လိၤန့ၣ် ကၠီဝဲဒီးတၢ်ဘီတက့ၢ်နီၤ. လၢဒိးထီၣ်လ့ၣ်ဘျီဒီး လ့ၣ်တခိၣ်န့ၣ် ဖျိးထီၣ်ဝဲဒၣ်လၢ တဲဝဲဒၣ်ဟဲက့ၤထီၣ်ကျဲဝဲဒၣ်လၢ အသဝီတကပၤန့ၣ်တဲဝဲ, က့ၤလ့ၣ်ဟဲက့ၤထီၣ်လၢအသဝီကျဲတကပၤဘျီဒီး မ့ၢ်ဘၣ်တဲစးထီၣ်ဖဲဘျီန့ၣ် အဝဲန့ၣ်စးထီၣ်လူၤပီကၠိဝဲညီလီၤ. ဟဲကံၣ်လူၤလီၤနၤ, လူၤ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 ထီၣ်တကၢၢ်, ဟဲက့ၤထီၣ်ဘိၣ်တုၤလၢအသဝီလီၤဒီး တဲဝဲဒၣ် တၢ်လူၤဝဲတချုးတဝၢ်ဘၣ်နီၤ. ဖဲန့ၣ်ဘျီဒီး အဝဲတူၢ်ဘၣ်ဒီး တဘျီညါဒီး ယၤဒီး တယံာ်ဘၣ်ဒီး ပှၤကဟဲဖီၣ်ယၤလီၤနီၤ. တယံာ်ဘၣ်ဒီး ပှၤကဟဲဖီၣ်ယၤက့ၤ, တကးဒံးဘၣ်ဒီး တၢ်အံၤဒီးတညီဘၣ်လဲၣ်နၤ. အဝဲဟဲက့ၤတုၤလၢအဟံၣ်တၢ်နံၤညါန့ၣ်န့ၣ် တၢ်တဟါအံၤန့ၣ်နီၤ တတဲတၢ်ဒီးအမိၢ်လၢၤဘၣ်. အမိၢ်အပၢ်တဲတၢ်ဒီးလဲၤလိာ်ဘၣ်ဆၣ်သနာ်က့န့ၣ် တဲဝဲဒၣ်တတဲတၢ်ဒီးအမိၢ်အပၢ်နီတထံၣ်လၢၤဘၣ်နီၤ. ပှၢ်တဘျီန့ၣ်ဒီးအပၢ်န့ၣ်သံကွၢ်အီၤနီၤ, ဖိခွါဧၢ, မ့ၢ်တၢ်ကဲထီၣ်သးဒီးနၤဒ်လဲၣ်နီၤ. ကိးဘျီကိးဘျီ ကိးမုၢ်နံၤကိးမုၢ်နံၤဒီး နကလုၢ်အါနကထါအါ, တၢ်တနံၤညါဒီး နတတဲလၢၤတၢ်နီတထံၣ်လၢၤဘၣ်ခါ နဘၣ်မတၤလဲၣ် ပာ်တဲ, တၢ်မ့ၢ်လိၣ်တမံၤမံၤန့ၣ် တဲယပာ်နီၤ. အဝဲန့ၣ်ဒုး တဘျီန့ၣ်ဒွးဒီးကဘၣ်တဲလီၤမး, မၤတဘၣ်လၢၤဘၣ်. တၢ်ဝဲဒၣ်မ့ၢ်ဘၣ်တဲတမ့ၢ်အဖိဒံဖိသၣ်လၢၤယဲ ပှၤဖိသၣ်ခွါထီၣ်လံဒီး တဘျီန့ၣ်တဲကၢၤဝဲဒၣ်ပၢ်န့ၣ် တဲဝဲဒၣ်ပၢ်ဧၢနီၤ, ဖဲမဟါက လဲၤဝဲဒၣ်လၢတၢ်သံမး, လဲၤဝဲဒၣ်တၢ်သံဝဲ လဲၤကုၢ်ဒၣ်ဖုသီခါတၢ်န့ၣ်, ဖဲန့ၣ်ဝံၤဒီး ယဲနာ်က့ န့ၢ်ဘၣ်တၢ်ဘီတက့ၢ်မး, မ့ၢ်ဘၣ်တဲတၢ်ဘီတက့ၢ်န့ၣ် ပှၤလူၢ်ဒီဒူၣ်ဒ်သိး တၢ်ဘီတက့ၢ်န့ၣ် မ့ၣ်အူကဲၤထီၣ်ဒီး အဝဲယိၤထီၣ်သး ဒီးမ့ၣ်အူဆီၣ်ယါန့ၣ်, ပှၤလူၢ်ဒီဒူၣ် အဂၤ 20 30 ပှၤလူၤနာ်က့တန့ၢ်ဘၣ်နၤ. တၢ်ဘီတက့ၢ်န့ၣ်ဒီး ဒ်လဲၣ်ဒ်လဲၣ်သ့ၣ်ညါဘၣ် ကလံၤဒီးအူဝ့ၢ်အူဝီၤဟဲက့ၤယူၤလီၤဒီး ဟဲက့ၤလီၤဘၣ်ညီလၢယအိၣ်န့ၣ် တီတီယဖံဘၣ်ခိၣ်န့ၣ် ကၠီကနၤ. ဖဲန့ၣ်ဒီး ယဖီၣ်ချုးဝဲဒၣ်တၢ်ဘီတက့ၢ်န့ၣ်န့ၣ် တဲဝဲ စးထီၣ်ဖဲန့ၣ်ဘျီဒုဒီး ယဟံးဝဲဒၣ်တၢ်ဘီတက့ၢ်န့ၣ်, ယဟဲက့ၤဘျီဒီး ပယီၤသးပှၢ်တဂၤဃ့တၢ်နၤ, ယတဲအီၤယတဟ့ၣ်နၤဘၣ်. ဘျီန့ၣ် ပှၤအါဒံအါဂၤတဲယၤလၢ မ့ၢ်ဒၣ်တၢ်ထဲးတၢ်တၢ်ဒီးနၤလီၤအဃိန့ၣ်န့ၣ်, အဝဲ ဒ်သိးနကဘၣ်ပာ်ဒီးနကဘၣ်ကတီၤမး ပှၤတဲ. ဘျီဒီးသးဝဲနာ်က့ သးကွၢ် သးဟဲက့ၤသးကတီၤန့ၣ် သးဟဲက့ၤလီၤဒီးသးအီသံးလီၤဒီး မ့ၢ်ဘၣ်တဲန့ၣ်နီၤ, တဲဝဲတဆီတဆီန့ၣ်ဒီး တုၤဝဲဒၣ်လၢပှၤဟံး ပှၤဟဲဟံးဝဲဒၣ်န့ၣ် တုၤမ့ၢ်လၢပယီၤဖုပှၢ်န့ၣ် ဟံးတၢ်ဘျီဒီး သးဝဲသးလူၤဒီး သးမၤသံဘၣ်ပှၤကညီတဂၤန့ၣ်မး. ဖဲန့ၣ်ဘျီမ့ၢ်ဘၣ်တဲန့ၣ်နီၤ, အပၢ်တဂၤန့ၣ်တဲအီၤနၤ, ဖိခွါ, တမ့ၢ်ဘၣ်တၢ်ကန့ၣ်န့ၣ် တမ့ၢ်တၢ်နီတမံၤဘၣ်လဲၣ်. တၢ်ဘီက့ယၤန့ၣ် တဘၣ်နီတမံၤဘၣ်, တမ့ၢ်တၢ်နီတမံၤဘၣ် ပၢ်တဲ, တဘၣ်ဆိကမိၣ်ဆိကမး တဘၣ်ပာ်သူၣ်ပာ်သးတၢ်နီတမံၤတဂ့ၤ, တၢ်ဝဲန့ၣ် တၢ်ဘျုးတၢ်ဖှိၣ်တအိၣ်ဘၣ် တၢ်ဝဲန့ၣ် တမ့ၢ်တၢ်နီတမံၤဘၣ် ပၢ်တဲ, ဟးဆိကမိၣ်တၢ်အံၤန့ၣ်တဂ့ၤ, ဒီးတၢ်ကဲထီၣ်သးဒီးနမၤသံပှၤကညီဒီး ကက့ၤလီၤနတၢ်န့ၣ် အဝဲတဘျီန့ၣ်ကွၢ်တၢ်ပၢ်မ့ၢ်တဲမၤဘၣ်လၢၤဘၣ်, တၢ်ဖီၣ်တံၢ်ယၤဒီးကယါယၤအံၤဒီး ယဲနာ်က့ယမူၤအံၤနၤ, မူၤဒီးယထိဒီး ဘၣ်ဆဲးဘၣ်တီၤသ့ၣ်ညါဘၣ်, ဘၣ်ကီယူၢ်ဘၣ် ဘၣ်ကီဘိသ့ၣ်ညါဘၣ်, တၢ်ထိတထံၣ်ဒီးမဲာ်ဘှဲၣ်ဒီးသံဝဲန့ၣ် ဖဲန့ၣ်ဆၢကတီၢ်ဘျီဒီး ပှၤလူၤသးဒီဒူၣ်ဒီး သးမၤတဘၣ်လၢၤယဲ, သးကဒီသဒၢလီၤသးသးအဂီၢ်န့ၣ် သးမၤကၣ်က့ၤပှၤညီယလီၤမး, ပှၤလူၤသးပှၤကၠီဒီးဃဲ ပှၤကျီနၤဖူဖူဒီးတဝဲ, ဘျီဒီးအပၢ်တဲအီၤဒီး ဖိခွါဒီးပှၤကျီနၤဒီးဃဲဒီး နတဘၣ်နီတမံၤဟီ, အလၢပၢ်, ပှၤကျီယခီၣ်ကလၤတထံၣ် ယတိၢ်နီၣ်ဘၣ်လၢ မ့မ့ၢ်လၢပှၤကျီယစုယခီၣ်ယကပီၤယကပၤလၢအဂၤန့ၣ် အိၣ်တဘျုးထံၣ်ဘၣ်ဆၣ်နာ်က့အလီၤဆီညီ ပှၤကျီယခီၣ်ကလၤအိၣ်တထံၣ်နၤ ယပာ်သူၣ်ပာ်သးပံပံလီၤဝဲန့ၣ်, ပှၤကျီညီယခီၣ်ကလၤန့ၣ် ဖူကနၤန့ၣ်, ဖဲန့ၣ်ဘျီန့ၣ် တနုာ်ဘၣ်နၤပၢ်ဧၢ, အဃိန့ၣ် ယတူၢ်ဘၣ်လီၤဆီနၤ, ဖဲန့ၣ်ဒီး ယဲနာ်က့ယစုလိၤအိၣ်ဒီး ဝၣ်ထီဒူဘၣ်တဘၢးဒၣ်တကုာ်ဒီး ယတီၢ်ဝ့ၢ်တီၢ်ဝီၤပှၤညီန့ၣ် ဒီးပှၤသံဖဲန့ၣ်တဂၤဒီး, ဘျီပှၤတမၤဘူးယၤလၢၤ လီၤယစံးဝဲ ယဟဲက့ၤလူၤဝဲဒၣ်တၢ်ဘီတက့ၢ်န့ၣ်နီၤ အပၢ်ဆိကမိၣ်တၢ်လီၤဆီယံာ်လီၤတဘျီန့ၣ်, တဲဝဲတံၤကျိၣ်သူအပၢ်န့ၣ် တဘျီန့ၣ်တဲအဖိခွါန့ၣ် ဖိခွါဧၢ, တမ့ၢ်ဘၣ်, နတဲဖုသီခါတဂၤန့ၣ် ဖဲလဲၣ်ဖုသီခါဖဲလဲၣ်တဂၤလဲၣ်. ဖဲန့ၣ်ဘျီန့ၣ် တံၤကျိၣ်သူတဲဘၣ်ပၢ်န့ၣ် ပၢ်ဧၢ, ဖုဂၤဒုး ဖုသီခါတဂၤဒုးသးပှၢ်လံ, ဃိၣ်သံဃဲၤသံဃဲၤသံကျိသံက့ၤလီၤ မ့ၢ်အိၣ်နံၣ်ပှဲၤဆံပှဲၤကယၤလဲၣ်ဒုး တသ့ၣ်ညါဘၣ် ယတကးသံကွၢ်ယံၤဘၣ်နၤ ဘျီအပၢ်ကွၢ်လီၤနၤ တဲအီၤဖိခွါ, ဖုသးပှၢ်တဂၤန့ၣ် မ့ၢ်နၢ်ကါလၢညါက နဖုအသကိး အသရၣ်တဂၤန့ၣ်ဟီဧါ. ပှၤတဲ အဝဲတဲဘၣ်အပၢ်န့ၣ် သ့ၣ်ညါယံၤဘၣ်ပၢ်, ဖုသီခါန့ၣ်ဒုး ဆိကမိၣ်ဒုးမ့ၢ် အနံၣ် 120 ဒုးအိၣ်နၤ, အီ မ့မ့ၢ်ဒုးကမ့ၢ်နၢ်ကါန့ၣ် ဖုအသရၣ်အသကိးတဂၤန့ၣ်ဧါသု တၢ်န့ၣ်, ဖုသီခါန့ၣ်ဒုးမံၤဒိၣ် မံၤဒိၣ်ဒုး လီၤမၢ်ဖးယံာ်လံ ဘၣ်ဆၣ်နာ်က့ဒုး အသံဖဲတၢ်နံၤညါလီၤဟီဧါ. ဖဲန့ၣ်ဘျီန့ၣ်နီၤ တံၤကျိၣ်သူဒုးတသ့ၣ်ညါဘၣ်, တပာ်သူၣ်ပာ်သးနီတမံၤဘၣ်လီၤဒီး အပၢ်ဒုး ဆိကမိၣ်လံနၤ, တဘျီန့ၣ်အပၢ် တဲဝဲဒၣ်တံၤကျိၣ်သူအပၢ်န့ၣ် လူၤဃုသ့ၣ်ညါဝဲဒၣ် ဖုသီခါဖးဒိၣ်တဂၤန့ၣ် အဂ့ၢ်အကျိၤနၤဧၢ တဲဝဲ. ဖဲန့ၣ်ဘျီန့ၣ် လူၤဃုသ့ၣ်ညါဝဲကယီ ကယီ ကယီဘျီန့ၣ် အသ့ၣ်ညါဘၣ်က့ၤဝဲနၤ တဲဝဲ. တဲဝဲဒၣ်တဂၤဃီလၢ တံၤကျိၣ်သူအပၢ် အဖုသကိးန့ၣ် တဲဝဲ, တဂၤဃီတၢ်တဂၤန့ၣ်လီၤ. အီ ပှၤတဲတၢ်တဂၤန့ၣ်ဒုးန့ၣ် လၢညါကၢဒုးဒၣ် ဟ့ၣ်ပှၤဖိဒံဖိသၣ် ဟ့ၣ်ပှၤသူၣ်စၢ်သးဘီၣ်တၢ် တၢ်ပံတၢ်ကျၢၤဒီဒူၣ်ညါပှၤတဲ. ဖဲန့ၣ်ဘျီဒုးပှၢ် တံၤကျိၣ်သူအပၢ်န့ၣ် တဲဝဲဒၣ်ဖိခွါနၤ ဒီးက့မ့ၢ်ပှၤတဲဖုဂၤန့ၣ် ပှၤမၤ ပှၤဒွဲၣ်တအူဘၣ်, ပှၤဒွဲၣ်တအူဘၣ်မ့ၢ်ဧါ. တဲမ့ၢ်ပၢ်, ပှၤဒွဲၣ်တအူဘၣ်. ဒီးပှၤဒွဲၣ်တအူဘၣ်ဘျီ ယကွၢ်လီၤဆီယံၤနၤ, လီၤဂာ်ဒ်သိးလၢယသးပူၤန့ၣ် ယကဘၣ်လဲၤ ထိးဘၣ်သး ဖဲအစုဒ့ကပၤန့ၣ်တစဲးတဲဝဲ ဒီးယတပာ်သူၣ်ပာ်သးအံၤဘၣ်ပၢ်ဧၢ, ယလဲၤဒီးယထိးဘၣ်ဖဲအစုဒ့ကပၤဖဲန့ၣ် ယဖီၣ်ဘၣ်အစုဒ့ဖဲန့ၣ်တစဲးနၤ. ဖဲပှၤတီၢ်လၢသ့ၣ်ဖူခိၣ်လၢပှၤကဒွဲၣ်အူထီၣ်ဆၢကတီၢ်န့ၣ် ပှၤဒွဲၣ်အူလဲၤလိတအူဘၣ်ဖဲန့ၣ်ဆၢကတီၢ်န့ၣ်, ဒီးယစုဒ့န့ၣ် ယလဲၤထိးဘၣ်ဖဲအမိၢ်ပှၢ်လိၤဖဲန့ၣ်တစဲးန့ၣ်, ယတူၢ်ဘၣ်တၢ်လီၤဆီတခါနၤပၢ်. ယကတဲနၤတီတီလီၤ, တဘၣ်တဲယပှၤနီတဂၤတဂ့ၤ. ယတူၢ်ဘၣ်တၢ်လီၤဆီဒ်လဲၣ်န့ၣ်, ဖဲန့ၣ်နီၤ, ယစုဒ့န့ၣ် လီၤဂာ်ဒ်သိးလဲၤဃဲတခါတဲဝဲ. ယစုဒ့န့ၣ်လဲၤဒ်သိးအလဲၤဃဲတခါဘျီ, အသွံၣ်ထီၣ်တကိးနီၤ, အသွံၣ်ထီၣ်တတိၢ်နၤ, သွံၣ်ထီၣ်ကၠီဒ်သိးသွံၣ်ထီၣ်ယွၤလီၤညီတီၤတီၤတီၤ သၢတိၢ်လွံၢ်တိၢ်ယါန့ၣ်. ဖဲလီၤန့ၣ် ယတပာ်သူၣ်ပာ်သးလၢၤဘၣ်, ဒီးပှၤမူသ့မူမ့ၤနၤဧၢ, ပှၤမူသ့မူမ့ၤဒီး ယဲနာ်က့ဘၣ်ဂီၢ်ကယီကယီ ယဘျီဒီးနၤ ပှၤတဲအၢကန့ၣ်ကန့ၣ်လီၤ ပှၤဒွဲၣ်ဒီး, ဖဲန့ၣ်ဝံၤလီၢ်ခံန့ၣ် ပှၤဒွဲၣ်ဒီးဖုဖးဒိၣ်ဖုသီခါန့ၣ်န့ၣ် အကဲထီၣ်လီၤ. အဃိန့ၣ် ယတူၢ်ဘၣ်လီၤဆီဖဲတၢ်တထံၣ်န့ၣ်, ယတူၢ်ဘၣ်န့ၣ်နီၤ အခီၣ်ထံးန့ၣ် ယပလၢၢ်န့ၣ်လီၤဂာ်ဒ်သိး ထးအိၣ်ဒ်သိးထးန့ၣ် အိၣ်တကုာ်နၤ, ထးတကုာ်လီၤဂာ်လၢထးတကုာ်နီၤ ဟဲနုာ်လီၤလၢယဘ့ၣ်လၢ်န့ၣ်, ယပလၢၢ်ဘၣ်ဒ်သိး အခီၣ်ထံးန့ၣ် ပလၢၢ်ဘၣ်လီၤ တုၤမ့ၢ်လၢယဟးဝ့ၤဟးဝီၤလီၤလီၤမၢ်ဝံၤလီၤ လဲၤအိၣ်ဂ့ၤဖဲလဲၣ်လဲၤက့ၤဖဲလဲၣ်တသ့ၣ်ညါလၢၤဘၣ်. ဖဲန့ၣ်ဘျီန့ၣ် တဲဝဲဒၣ်လၢ တံၤကျိၣ်သူအပၢ်န့ၣ် တဲအဖိခွါ, မ့ၢ်နီၢ်ကီၢ်ဧါပၢ်တဲ, မ့ၢ်ပၢ်, တနာ်နၤ, နမ့ၢ်တနာ်ယၤဘၣ်န့ၣ် နကွၢ်မး, အံၤအလီၢ်အိၣ်တကိးနထံၣ်ဘၣ်အံၤ. ဖဲန့ၣ်ဝံၤဘျီန့ၣ် တံၤကျိၣ်သူအပၢ်တဲအဖိခွါဧၢ, တၢ်ဝဲန့ၣ်ဒုး တလိၣ်နတဲဘၣ်ပၢ်တဲ, ဟးတဲပှၤကူပှၤကညီနီတဂၤတဂ့ၤ. တၢ်ဝဲန့ၣ်န့ၣ်မ့ၢ်ဝဲဒၣ် ကဘၣ်တၢ်န့ၢ်သါလီၤဆီလၢ တၢ်ကြၢးတၢ်ကြၢးကၢကီၢ်ဒီးနၤ တၢ်ထဲးတၢ်တၢ်ဒီးနၤန့ၣ်လီၤပၢ်တဲ. အဃိန့ၣ်ဒုး ပၢ်ကတဲနၤနီၤ, ဟးတဲယနတံၤသကိးနီတဂၤတဂ့ၤ, ဟးတဲကၠိပှၤကူပှၤကညီနီတဂၤတဂ့ၤ, တၢ်လၢနတၢ်ခူသူၣ်န့ၣ် နကဘၣ်ပၢၤဃာ်လၢနကစၢ်အိၣ်န့ၣ်လီၤ. ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်လၢတံၤကျိၣ်သူန့ၣ်နီၤ, တဘျီန့ၣ်ဒုး ပှၢ်အဝဲမံၤထီၣ်လံနီၤ, မံၤထီၣ်လၢမၤသံပယီၤနၤဧၢ, တဘျီဒုး ပယီၤတဝီသးပှၢ်မ့ၢ်ဂ့ၤ, ဒီးပယီၤဘၣ်တဲ အပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒုး ဟဲဝဲဒၣ်ဆူ တဲဝဲဒၣ် ကဘူၣ်တီတၢ်လီၢ်လၢ တံၤကျိၣ်သူအိၣ်ဒၢးပၤန့ၣ် ဖဲန့ၣ်ဘျီပှၤဟဲဝဲန့ၣ်တဲဝဲ, ပှၤဟဲလီၤဒီး ပှၤဟဲတဲဘၣ်မိၢ်ပၢ်န့ၣ် နဖိခွါန့ၣ်မၤသံပှၤညီကန့ၣ်ကန့ၣ်နီၤ, ခီဖျိလၢနဖိခွါမၤသံမၤဝီတၢ်ယါန့ၣ်အဃိန့ၣ် နဖိခွါဒုး ပကဘၣ်ဟဲဖီၣ်လီၤနီၤ, အိၣ်ဒီးတၢ်သိၣ်တၢ်သီနီၤ, ပကဘၣ်ဟဲဖီၣ်နဖိခွါလီၤ. ပမ့ၢ်တဟဲဖီၣ်နဖိခွါဘၣ်ဒီး နမ့ၢ်တဒုးဖီၣ်ဘၣ်လၢနဖိခွါဘၣ်ဒီး နၤဒီးနဟံၣ်ဖိဃီဖိနာ်က့န့ၣ်နီၤ, သုဝဲသ့ၣ်ဒုး ပကဘၣ်မၤသုတမံၤမံၤယ့ၢ်လီၤနီၤ, ပကဘၣ်ဟံးန့ၢ်သုအရ့မ့ၢ်ဂ့ၤ, ဒ်သိးလၢသုကဘၣ်ဟ့ၣ်ကျိၣ်ဟ့ၣ်စ့လီၤ. စးထီၣ်ဘျီန့ၣ် ပှၤတၢ်တဲလၢတံၤကျိၣ်သူန့ၣ်ဒုး ပယီၤသ့ၣ်တဖၣ်ကဟဲဖီၣ်အဆၢကတီၢ်န့ၣ် အဝဲတဲဘၣ်ပၢ်န့ၣ် ပၢ်နီၤ, နကမၤက့ၤဒ်လဲၣ် နကဆိကမိၣ်ဒ်လဲၣ်နီၤ, ယတၢ်ဂ့ၢ်ခါအံၤဒုး နစ့ဖးလဲၢ်ခံလီၢ်န့ၣ်ဒုး နခီလဲဒုး နမ့ၢ်ခီလဲလီၤကွံာ်န့ၣ် ပတအီၣ်ဘၣ်ဘုဘ့ၣ်ဟုသးလၢၤဘၣ်နီၤ, ပတအီၣ်ဘၣ်မ့ၤလၢၤဘၣ်, နဲနာ်က့နကဃုဖံးဃုမၤက့ၤဒ်လဲၣ်နီၤ. အဃိန့ၣ်လၢနဂီၢ်န့ၣ်ကီ တဘၣ်နီတမံၤဘၣ်, ယကလဲၤဒိးဖီၣ်ယသးဒၣ်ဝဲနီၤပၢ်. မ့မ့ၢ်လၢတဲဝဲဒၣ်အမိၢ်တံၤကျိၣ်သူအမိၢ်တၢ်န့ၣ်ဒုး ပှၤဃးတံၢ်လီၤယသးန့ၣ် မဲလဲၣ်မဲလဲၣ်, ယတဲနၤလံ, ကျိၣ်သူ, ယတဲနၤလံ, နတကနၣ်ယကလုၢ်ဘၣ်နၤန့ၣ် တဲနၤလံ, တၢ်လၢပယီၤန့ၣ်ပယီၤလီၤ, တဘၣ်မၤဘှီတဂ့ၤ, တဲနၤဖးယံာ်လံ တဘၣ်ရ့ဒီးပယီၤတဂ့ၤ, တၢ်လၢပယီၤန့ၣ်န့ၣ် မၤအၢမၤသီနၤ မၤသံမၤဝီနၤ လၢနဖံနဖုကၠိလၢပျၢၤလၢကစၢၢ်လံ နတသ့ၣ်ညါဘၣ်. ပှၤတဒူၣ်န့ၣ်န့ၣ် အဃူဒိၣ်မး, မၤအၢမၤသီတၢ်လီၤ, ဘၣ်ဃးလၢပှၤကူပှၤကညီန့ၣ် မၤသံမၤဝီဝဲအၢအၢသီသီလီၤ နတသ့ၣ်ညါဘၣ်. ပှၤဖဲန့ၣ်ဘျီဒီး အဝဲအမိၢ်ဃးတံၢ်ဃီဃီ အဝဲအပၢ်တဲအီၤ ဖိခွါဘၣ်နီတမံၤဘၣ်, တၢ်လၢပိာ်ခွါန့ၣ် ပမၤဘူၣ်ပတူၢ်ကဘၣ်ဘူၣ်. အပၢ်န့ၣ်နၢ်ဟီၣ်လံတဘျီန့ၣ် အပၢ်န့ၣ်နၢ်ဟီၣ်ဖိခွါမး, ကွၢ်ဖိခွါတၢ်ဒၣ် တမ့ၢ်ပှၤဖိဒံဖိသၣ်လၢၤကဟဲနၤ, တၢ်ဒုၣ်ဒီးအိၣ်ဒီးဒုၣ်ဒီးဒ့ဘၣ်ဂီၢ်အံၤနၤ, ဒီးဖဲန့ၣ်ဆၢကတီၢ်ဒီး ပယီၤသ့ၣ်တဖၣ်န့ၣ်ဒုး ဒီးကျိဒီးဝၣ်အဲၣ်တဝဲ, ဟဲခိးလီၤဃာ်လၢကဟဲကယူလီၤဝဲဒၣ် အဝဲတံၤကျိၣ်သူဂီၢ်န့ၣ်လီၤ. ဘျီန့ၣ် တံၤကျိၣ်သူန့ၣ်တဲဘၣ် တံၤကျိၣ်သူအပၢ်ဟီ, တဲဘၣ်ဖိခွါန့ၣ် ဖိခွါ, တလိၣ်ဘၣ် ပၢ်ကဟ့ၣ်ကူၣ်နၤတၢ်တမံၤနီၤ, ပၢ်ကဟ့ၣ်ကူၣ်နၤတမံၤ ဒိးဖီၣ်နသးဟီဘၣ်တဲ, ဒိးဖီၣ်နသးဘျီန့ၣ် လဲၤလၢပယီၤတၢ်လီၢ်တၢ်ကျဲန့ၣ် ပယီၤမ့ၢ်ကဒုးအီၣ်နၤမ့ၢ်ဧါ, ကဒုးအီၣ်နၤတၢ်တဘျီဘျီဒံးဧါနီၤ ဘၣ်သ့ၣ်သ့ၣ်န့ၣ်, ကွၢ်ဟီ, အဟဲဒီးကျိဒီးဝၣ်ကျါန့ၣ် ပျံၤနီၢ်စဲးတဂ့ၤ ပၢ်တဲ နတဘၣ်သးကိၢ်တဂ့ၤ, နကွၢ်န့ၣ်, ကွၢ်ဝဲဒၣ်လၢပှၤမၢဒုးအီၣ်နၤမ့ၤဆၢကတီၢ်န့ၣ် ပှၤမၢဃဲၣ်လီၤနစုနခီၣ် ပှၤမၢခိးနၤဒီးကျိဒီးဝၣ်န့ၣ်န့ၣ်, ဖဲန့ၣ်ဆၢကတီၢ်န့ၣ် ပၢ်တဲ နခိၣ်နူာ်မ့ၢ်ဂ့ၤဒီး နကပူၤလီၤမး, နခိၣ်နူာ်မ့ၢ်တဂ့ၤဘၣ်ဒီးဝံၤလီၤ. ဘၣ်ဆၣ်နာ်က့ ပၢ်တဲနၤဒ်လီၤ. ပၢ်တဲနၤတၢ်ကတိၤလၢခံကတၢၢ်တဖျၢၣ်လီၤ. တဘၣ်ဟဲက့ၤဆူနမိၢ်နပၢ်အိၣ်လၢၤတဂ့ၤ. ပအိးထီၣ်နကျဲန့ၣ် ဖျိးဟီ, နမၤသံပယီၤမ့ၢ်ဝံၤန့ၣ်, ဖဲနမ့ၢ်ပူၤန့ၣ် နစုလိၤမ့ၢ်အိၣ်ဒီးကျိန့ၣ် ခး, ခးဝံၤ ကၢထီၣ်နခံန့ၣ် စံၣ်ဟီ. ဖဲန့ၣ်ဆၢကတီၢ်န့ၣ်နီၤ တံၤကျိၣ်သူန့ၣ် တဲဝဲဒၣ်, အဝဲလဲၤလီၤလၢဃီလိၤဘျီ လဲၤဒိးဖီၣ်အသးနီၤ. ပယီၤသ့ၣ်တဖၣ်န့ၣ် တုၤမ့ၢ်လၢဖီၣ်ထီၣ်ဘျီဒီး ပှၤပယီၤသ့ၣ်တဖၣ်န့ၣ် နံၤဝဲပျီၢ်ကဒီ ထူတံၢ်ယီၢ်တံၢ်ဝဲတံၤကျိၣ်သူအခံပူၤအကပၤ အခိၣ်အကပၤ ထူတံၢ်ဝဲနီၤ. မ့ၢ်တံၤကျိၣ်သူအမိၢ်ဒီး ပှၤဟီၣ်ကိးသူဃးတၢ်ကၢ်တၢ်နၤ, ယတဲနၤလံ, တၢ်လၢပယီၤန့ၣ်ဘၣ်ပယီၤလီၤ. တၢ်လၢပယီၤန့ၣ် တဘၣ်မၤဘူးအီၤတဂ့ၤ တဲနၤလံ. အဝဲသ့ၣ်တဖၣ်န့ၣ် သူၣ်အၢသးသီဒိၣ်မး, မၤသံမၤဝီမိၢ်ပၢ်ဖံဖုလၢပၢၤဖးယံာ်လံ. ပှၤက့ၤတွံၢ်ကွဲးဝဲဒၣ်တံၤကျိၣ်သူန့ၣ်, ပှၤက့ၤတွံၢ်ဝဲဒၣ်က့ၤက့ၤ ပှၤက့ၤကွဲဝဲဒၣ်တုၤလၢပယီၤတၢ်လီၢ်ပယီၤသဝီလၢန့ၣ်, တဲဝဲ တံၤကျိၣ်သူနာ်က့ အသကိးပယီၤလၢအတၢ်ရ့အီၤမၢအိၣ်တဂၤခံဂၤယ့ၣ်နီၤ, ကဲပှၤသူၣ်ဂ့ၤသးဝါလီၤနီၤ. တၢ်ဟဲဆူအအိၣ်လီၤ တၢ်တဲဒၣ်ဒီးကပၢလၢကၢဖိနီၤ, တၢ်တဲအီၤဒီး ပယီၤခံဂၤသၢဂၤန့ၣ် အဲၣ်ဒိးအိၣ်ဃူအီၤလီၤ, အဲၣ်ဒိးအိၣ်ဃူဒၣ်တံၤကျိၣ်သူလီၤ. ဘၣ်မနုၤလဲၣ်, တံၤကျိၣ်သူအတၢ်ဂ့ၢ်န့ၣ် တမ့ၢ်န့ၣ်ထဲလၢတံၤကျိၣ်သူအတၢ်ကမၣ်ဘၣ်မး. ဖဲန့ၣ်ဘျီန့ၣ် ပယီၤခံဂၤသၢန့ၣ် အိၣ်ဃူအသကိးန့ၣ်နီၤ, အိၣ်ဃူအီၤဘျီဒီး ပှၤပယီၤလၢအဂၤ ပယီၤသဝီသးပှၢ်မ့ၢ်ဂ့ၤတဲဝဲ, ပယီၤလၢ မ့ၢ်ဘၣ်တဲအမူဒါအိၣ်လၢဒ်သိး အဂၤထီၣ်န့ၣ်နီၤ, ဟဲတဲဘၣ်ဝဲဒၣ်တံၤကျိၣ်သူန့ၣ်, တနံၤညါဒီး မုၢ်ထူၣ်ခါန့ၣ်ဒီး ကတီၢ်ဘၣ်လၢ နကဘၣ်ဘၣ်တၢ်စံၣ်ညီၣ်မး. ဖဲန့ၣ်ဆၢကတီၢ်လၢတံၤကျိၣ်သူအသကိးန့ၣ် လဲၤတဲအါတၢ်နီၤ, လဲၤတဲယီၤတၢ်ဂ့ၢ်တၢ်ကျိၤတဲဝဲဒၣ်, ပှၤလူၤဒီဒူၣ်ညါအီၤန့ၣ် တဲဝဲ, ပှၤလူၤဒီဒူၣ်အီၤ ပှၤလူၤဒီးဃဲဒီးဘီအဝဲအစုလိၤဒီး ဃဲတပၣ်ဒီး ဒီးပှၤဘၣ်လူၤကျီညီတဘၢဘၢန့ၣ် လၢတၢ်ဂ့ၢ်တၢ်ကျိၤမတၤလီၤ. ဒီးပှၤတဲလၢအထိသံပှၤကညီ, ဒီးအထိသံပှၤကညီဒီး ပှၤအိၣ်လွံၢ်ဂၤယဲၢ်ဂၤညါဒီး ပှၤထိအီၤဒီး အဝဲဒီးထိဝဲဒီးသံဝဲ ထိဝဲဒီးထံၣ်လီၤဒီးသံဝဲအဃိန့ၣ် အတၢ်အိၣ်မူတၢ်ကမၣ်အိၣ်ဝဲလဲၣ်. ပှၤအိၣ်လွံၢ်ဂၤယဲၢ်ဂၤ နမ့ၢ်တထိဆၢပှၤကညီဘၣ် နကမၤယဲလီၤ. အသကိးပယီၤတဂၤန့ၣ် လၢလဲၤတဲအါတၢ်အံၤန့ၣ် ဆၢကတီၢ်န့ၣ်နီၤ, ပယီၤအိၣ်တဂၤန့ၣ်, ပယီၤအိၣ်တဂၤန့ၣ်ဒီး ဟဲဃီၤညါရိၤရိၤထုးထီၣ်ကျိရိၤကျီၢ်န့ၣ်နီၤ, ခးညါဝဲဒၣ် တဲဝဲဒၣ်တံၤကျိၣ်သူအသကိးပယီၤတဂၤန့ၣ် ခိၣ်သၣ်ဃံဒီး ဖဲန့ၣ်ကၠိန့ၣ် အိၣ်လၢ rifle လီၤနီၤ, rifle ကၠိလီၤနီၤ, ခးညါတံၤကျိၣ်သူခိၣ်သၣ် တံၤကျိၣ်သူအသကိးန့ၣ် ခိၣ်သၣ်ဃံဒီး rifle န့ၣ် ဖးဖဲန့ၣ်တထံၣ်န့ၣ်နီၤ, မ့ၢ်ဘၣ်တဲခိၣ်သၣ်ဃံ အ့ၣ်ပှ့ၤဖျိတဘၢဂၢၢ်အ့ၣ်ပြံးဝဲန့ၣ်, တံၤကျိၣ်သူအသကိးန့ၣ် ရ့လီၤထၢကနီၤ, ဒီးအခီၣ်ဒ့န့ၣ် တတဲသးထဲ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  အစုဒ့န့ၣ် ဟိးထံၣ်က့ၤထံၣ်လီၤသံနီၤ. ဖဲန့ၣ်ဒုးပှၢ်အဝဲဒုးကွၢ်န့ၣ် ယသကိးတဂၤမးဟဲတဲန့ၢ်တၢ်လၢယဂီၢ်ယၤဒီး ပှၤခးသံအီၤပှၤသးလီၤဒံးဒုးနီၤ, မ့မ့ၢ်ယၤလၢယၤဒုး ပှၤကမၤသံယၤဒုး ပှၤသးလီၤဝဲသုနီၤ. ဖဲန့ၣ်ဆၢကတီၢ်လီၤတံၤကျိၣ်သူနာ်က့ တိၢ်နီၣ်ဃာ်ဝဲဒၣ်အပၢ်တၢ်ကတိၤလီၤနီၤ. တမံၤတမံၤလၢတချုးလၢပှၤမၤသံနၤဒ်သိး ပှၤကမၤသံနၤအၢအၢသီသီဒံးဘၣ်ဆၢကတီၢ်န့ၣ်, နဃ့အီၣ်မ့ၤန့ၣ် ဃ့အီၣ်မ့ၤန့ၣ် ပှၤဒုးအီၣ်နၤလီၤ. နကဘၣ်တဲလၢ တချုးလၢသုကမၤသံယၤဒံးအဆၢကတီၢ်ဘၣ်ဒီး သုကဘၣ်ဃဲၣ်လီၤန့ၢ်ကီးယစုယခီၣ်ဒ်သိးလၢ ယကအီၣ်မ့ၤအ့ၣ်ဆ့ဆ့ဒီး ယအီၣ်မ့ၤမူလီၤဒီး ကဲတံၢ်ကယၤနီၤ ခီပညီ. အဝဲတဲန့ၣ်ဘျီဒီး တုၤမ့ၢ်လၢပှၤဃဲၣ်လီၤစုအခီၣ်န့ၣ် တဲဝဲ တၢ်ကိၢ်ပှ့ၤလံက့ တဲဝဲဒၣ် နံၤယၤဒီးမုၢ်ဆါခီလံက့န့ၣ် တၢ်ကိၢ်ပှ့ၤလံက့ယၤ. ဖဲန့ၣ်ဆၢကတီၢ်ဘျီအဝဲအီၣ်မ့ၤန့ၣ် ပှၤဃဲၣ်န့ၢ်လီၤန့ၢ်အစုအခီၣ်ကွၢ်လၢအကပၤဒီး ပယီၤအိၣ်ခံဂၤသၢဂၤဒီးကျိ rifle တကျီၢ်ခံကျီၢ် တမ့ၢ်ကၠီလၢစုလိၤဘၣ် တဲဝဲဒၣ်. ပယီၤခံဂၤသၢဂၤန့ၣ် ဒွးလီၤဟုတၢ်တဂၤဒုးတၢ်တဘၣ်နီတမံၤဘၣ်နီၤ. တကၠီကျိလၢစုလိၤဘၣ် တကးဒံးဘၣ်န့ၣ် တၢ်တဲဝဲဒၣ်လၢ ဖဲတံၤကျိၣ်သူအကပၤန့ၣ် ပယီၤတဂၤဃီလၢ တဲဝဲဒၣ် ဟုၣ်ဝဲဒၣ်တံၤကျိၣ်သူအတၢ်ဘီတဂၤန့ၣ် လ့ထီၣ်ဝဲလၢကိာ်ဘိလိၤဃဲနၤ ကွၢ်ညီကနၤ ဒီးဃဲတဘ့ၣ်. ဖဲန့ၣ်ဆၢကတီၢ်တံၤကျိၣ်သူကွၢ်လံတၢ်တဂၤအံၤလီၤ. တၢ်တဂၤအံၤဒီး ယမ့ၢ်န့ၢ်ဘၣ်ဂ့ၤတၢ်ဘီတဘ့ၣ်ဒီး ယကတၢၢ်လီၤနီၤ. ဖဲန့ၣ်တံၤကျိၣ်သူအီၣ်မ့ၤဃဲဃဲ တဲဝဲဒၣ်လၢ ပယီၤတဂၤန့ၣ်အီၤ ပယီၤတဂၤလၢ အလ့ဝဲဒၣ်ဒီးတံၤကျိၣ်သူတၢ်ဘီတက့တဂၤန့ၣ် ကွၢ်ညီကနၤဒီးဃဲတဘ့ၣ် ကကလီဝဲဒၣ်တံၤကျိၣ်သူစိၤစိၤလီၤဖဲမုၢ်န့ၣ် ကပ့ၤပိာ်ပ့ၤပာ်တဲပူၤတဲအါဒၣ် ဃးတံၢ်ဃးဒိးတၢ်ကၢ်တၢ်တဲဝဲ. မ့မ့ၢ်လၢတံၤကျိၣ်သူဒီးအီၣ်မ့ၤ တမီခံမီဆ့ၣ်လၢဃုာ်ဖၢဒီး ကးထီၣ်ကဖၢလၢဖိလံ. မ့ၢ်တၢ်တနံၤညါ တၢ်တဟါညါဂီၢ်တီၢ်ပူၤဒီး မ့ၢ်တအီၣ်ဘၣ်မ့ၤဘၣ်နာ်က့ အိၣ်ကဲလံဆၢကတီၢ်န့ၣ်နီၤ. ကွၢ်ဝဲဒၣ်ပယီၤတဂၤဃီလၢအလ့ဝဲဒၣ်ဒီးတၢ်ဘီတက့ၢ်ဒၣ်န့ၣ်, တံၤကျိသူပျ့ၢ်ဝဲဒၣ်ဃဲတဘ့ၣ်န့ၣ် ကွၢ်ကလီညါပယီၤတဂၤန့ၣ် ကိာ်ဘိထီၣ်တဲထုးတဲဝဲ. အဝဲထုးထီၣ်တၢ်ဘီတက့ၢ်ဖျိးသွါနီၤ. လၢထုးထီၣ်တၢ်ဘီတက့ၢ်ဖျိးသွါလီၤ, အဝဲစုဒ့လၢအဝဲတခီန့ၣ်နီၤ, ပလဲၤသးဟံးန့ၢ်ဝဲဒၣ်ပှၤကျိ ပယီၤကျိန့ၣ်ချုးတကျီၢ်. လၢန့ၢ်ပယီၤကျိတချုးတကျီၢ်န့ၣ်နီၤ, အဝဲတၢၢ်လီၤတဘျီန့ၣ်, တၢၢ်လီၤပှၤလူၤအီၤန့ၣ်, နကွၢ်က့ၤယၤတဲဝဲဒၣ်ဖဲန့ၣ်ဒီး, ဟီၣ်ခိၣ်ခုၣ်ဖးပှၤလူၤတပှၢ်တၢၢ်န့ၣ်, သရၣ်ဒ်ဒီးစံၣ်လီၤနီၤ, တံၤကျိသူဒီးစံၣ်စံၣ်စံၣ်ဒွးသံဂ့ၤမူဂ့ၤ စံၣ်တဲသးလီၤမး, သံဂ့ၤမူဂ့ၤဒီး ကဘၣ်စံၣ်ကလဲၣ်ကလဲၣ်ဒီးတသ့ၣ်ညါလၢၤဘၣ်, ဘၣ်ကစံၣ်ဒီးအပူၤလီၤမး. အဝဲစံၣ်လီၤတဘျီန့ၣ်, စံၣ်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 လၢပှၢ်ပူၤယဲ စံၣ်လၢတၢ်ခဲကျါ စံၣ်လၢပှၢ်ကျါ ပှၤလူၤလၢတၢ်ခဲတကျါ ပှၤလူၤလီၤ ပှၤလူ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 ၤပှၢ်, ဒွးမ့ၢ်ကျိတခိၣ်မ့ၢ်အပူၤမ့ၢ် ကျိချံခိၣ်ပှဲၤတိၢ်လဲၣ်နီၤ. ဝဲကွၢ်လီၤ rifle ခိၣ်အပူၤန့ၣ် အချံအိၣ်ယဲၢ်ဖျၢၣ်ဒီးဝဲ, ယဲၢ်ဖျၢၣ်ဒီးတလိၣ်ဘၣ် ယဲၢ်ဂၤဝဲဒီး အဝဲကစၢ်ဆ့ၣ်ဂၤဝဲယဲၢ်လီၤ. ဘၣ်မနုၤဃိလဲၣ် တၢ်လၢတံၤကျိသူန့ၣ်နီၤ အပၢ်န့ၣ် အကျိ rifle တကျီၢ်အံၤနီၤ. အဃိန့ၣ် အဝဲကွၢ်လီၤကျိတခိၣ်ဒီး အချံအိၣ်ယဲၢ်ဖျၢၣ်ဒီးကဲလံ. အဝဲစံၣ်ဝဲလူၤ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 လီၤဒီး ပှၤကွၢ်နၤ ပှၤခးဒီးကျိဒီး ပှၤခးကလဲၣ်နၤ ပှၤခးဘိဘိန့ၣ် တဲဝဲဒၣ်, ပှၤခးသ့ၣ်တဘၣ်ဘၣ်နၤ ပှၤခးဘိဘိလီၤ. ခီဖျိလၢအဝဲစံၣ်အဃိန့ၣ် တသ့ၣ်ညါဘၣ် တဲဝဲဒၣ်ဖဲန့ၣ်ဆၢကတီၢ်န့ၣ်, ပှၤခးတံၢ်ဘိဘိန့ၣ်တဘၣ်နီတမံၤဘၣ်နၤ ကျိပိာ်တဘၣ်ဘၣ်. အဃိန့ၣ်ဒီး ပှၤဘၣ်ဒံးယၤကီအံၤနၤ ပှၤတဲမ့ၢ်လိၣ်လၢကျိတဘၣ်ဃီဘၣ် ကျိချံဂ့ၤဘၣ်ဃီ, ပယီၤအကျါတၢ်န့ၣ် ကွၢ်ဃီလၢအသကိးအိၣ်နၤ, လူၤခးတၢ်ဘိဘိခးဝဲပိာ် ခးဝဲပိာ်တဘၣ်ဃီလီၤ. ကွၢ်ဃီလၢအသကိးတၢ် ကခွဲးစၢ်ဝဲအသကိးတၢ်ထံၣ် တဲဝဲပယီၤတၢ်န့ၣ် ကွၢ်ဃီသကိးတၢ်ခွဲးလီၤဒီး လၢန့ၣ်တၢ်ပိာ်ဃီဒီး လၢန့ၣ်တၢ်ရ့ထၢဒီး အဝဲပယီၤတကိးပယီၤလီၤန့ၣ် ခးသံလီၤကဒါက့ၤသးန့ၣ်, ဝ့ၢ်ကမၢကမၣ်ဘၣ်ကၠီနၤ ပှၤတၢ်ခးတံၢ်ဃီတဘျုးထံၣ်ညါဒီး, ခးတံၢ်ဃီတဘျုးထံၣ်ညါ တဘၣ်နီတထံၣ်ဘၣ် တဘၣ်နီတမံၤဘၣ်ခါဒီး, တမ့ၢ်ဘၣ်နၤ, အဝဲဒွးလိာ်သးခးသံအသကိးဝံၤဒီး မၤတဘၣ်လၢၤဘၣ်ဝဲဒီး ဘၣ်ဃုထီၣ်တၢ်ခိၣ်နူာ်လၢအကွဲးအံၤလီၤ. အဝဲစံၣ်လူၤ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 လီၤ ကစၢ်ခးလီၤအခီၣ်ဒ့တထံၣ်တဲဝဲ တုၤမ့ၢ်လၢပယီၤတၢ်န့ၣ် ခးလီၤက့ၤအခီၣ်ဒ့တထံၣ်ဘျီဒီး ပှၢ်အသကိးသ့ၣ်တဖၣ်တဲနၤ, ဒီးနဘၣ်လီၤ ပှၤတဲ, ဟ့ၣ်, ကယံာ်ကပှ့ၤ ကယံာ်ကပှ့ၤ, ပယီၤတၢ်န့ၣ်လီၤ ပှၤကညီတၢ်န့ၣ်လီၤ, ပှၤကညီတၢ်န့ၣ်ခးသးဘၣ်မး, န့ၣ်နီၢ်ကီၢ်ကီၢ်န့ၣ် အကစၢ်ခးလီၤအခီၣ်လီၤနီၤ, အခီပညီန့ၣ် အဝဲခးသံအသကိးတဂၤဝံၤဘျီန့ၣ် အကစၢ်ခးလီၤက့ၤအခီၣ်မးဒၣ်န့ၣ် မ့မ့ၢ်လၢ တဲတံၤကျိသူဒီး စံၣ်လီၤနီၤ စံၣ်တဲသးစံၣ်အီၤသူလီၤတဘျီန့ၣ် စံၣ်စံၣ်စံၣ် ပယီၤလူၤလူၤလူၤ ပယီၤလူၤတချုးလၢၤဘၣ်နီၤ, အဝဲစံၣ်ပူၤနီၤ, အဝဲလဲၤစံၣ်ပူၤလီၤန့ၣ် တဲဝဲဒၣ် မ့ၢ်ဘၣ်တဲန့ၣ် အဝဲလဲၤစံၣ်န့ၣ် လဲၤတိၢ်ကီၢ်လၢ တဲဝဲဒၣ် ပှၤကညီတၢ်လီၢ်တၢ်ကျဲနီၤ, လဲၤတိၢ်လၢပှၤကညီသဝီတတီၤန့ၣ်နီၤဖဲန့ၣ်, အဝဲလဲၤတိၢ်လၢပှၤကညီသဝီလီၤန့ၣ် အဝဲခီဖျိလၢအဝဲကျိအိၣ်ဒီးကျိတခိၣ်လၢအလိၤန့ၣ် အကဟးဂီၢ်န့ၣ် ကဲဒၣ်ကီလၢအဂီၢ်ယ့ၣ်နီၤ, ဘျီန့ၣ် အဝဲန့ၣ်လဲၤဟ့ၣ်လီၤဝဲဒၣ်လၢပှၤကညီသဝီတဖျၢၣ်န့ၣ်အပူၤန့ၣ် အဝဲလဲၤဟ့ၣ်လီၤဝဲဒၣ်ကျိ rifle တကျီၢ်န့ၣ်နီၤ အဝဲလဲၤဟ့ၣ်လီၤမၤဘူၣ်ဝဲနီၤ, အဝဲလဲၤတဲဝဲဒၣ်ဒ်လဲၣ်, ယဟဲစံၣ်တၢ်တဘျီညါန့ၣ် တမ့ၢ်ဒဲးဂုၤဂၤဘၣ်နီၤ, ယစံၣ်ဝဲဒၣ်ပယီၤလီၤနီၤ, ယစံၣ်ပယီၤခီဖျိလၢပယီၤလူၤမၤသံယၤအဃိန့ၣ် အဝဲန့ၣ် လဲၤတဲဒၣ်ယဲနီၤ, လဲၤတဲလီၤပှၤ ပှၤသူၣ်က့သးပှၢ် ပှၤကညီသဝီတၢ်တီၤန့ၣ်, ပှၤကညီသူၣ်က့သးပှၢ်သ့ၣ်တဖၣ်န့ၣ်တဲအီၤအၢ, ဒီးဖိဒိၣ်ခွါတၢ်လံၤခွါဧၢ, မ့ၢ်ကန့ၣ် လုၢ်ဝ့ထံလုၢ်ဝ့နိ နမိၢ်ပှၢ်က့ၢ်ဂီၤန့ၣ်နီၤ, နဘၣ်အၢဒီးဘၣ်သံဘၣ်, အဃိန့ၣ်ဒီး နလီၤဘှံးလီၤတီၤ လုၢ်ထံလုၢ်နိအီၣ်မ့ၤအီထံ ဖုတဲ လံၤတဲ ဖိဒိၣ်ခွါနီၤ, အဝဲန့ၣ်အဝဲ တၢ်တဲဝဲဒၣ်လၢန့ၣ်တပၤန့ၣ် အါတက့ၢ်ပှၤလုၢ်ထံပှၤမၤလၢထံပူၤန့ၣ် ပှၤစဲးလီၤထံလၢထံပူၤန့ၣ် ခုၣ်ကၠွဲကနၤ, ဖဲန့ၣ်တံၤကျိသူအီထံန့ၣ် တကွံာ်သးလဲၤခုၣ်နီၤ, ထံပူၤလီၢ်လံၤထံပူၤခုၣ်ဒီးကမ့ၢ် တဲဝဲဒၣ်တၢ်ဝဲန့ၣ်ထံပူၤဖးယီၢ်နီၤ, အဝဲန့ၣ်အီဝဲထံန့ၣ် လဲၤခုၣ်ခုၣ်သးလဲၤခုၣ်ခုၣ်အီဝဲအီထံဝံၤတကၠိၢ်ဖိ အကွၢ်န့ၣ် ဖုတဂၤဃီလၢအလဲၤထီၣ်လၢပှၤဟံၣ်တဂၤန့ၣ် ဖုတဂၤန့ၣ် ဟဲတဲအီၤလံၤခွါနီၤ, လုၢ်ထံပှဲၤန့ၣ်ဘၣ်လံနီၤ ဖုတဲ, ဟဲက့ၤထီၣ်အီၣ်မ့ၤအီထံ ပကအီၣ်သကိးမ့ၤနီၤ, ဘျီဒီးပကပိာ်တဲသကိး ပကသံကွၢ်ဝဲနဂ့ၢ်နကျိၤဘၣ်ဃးလၢနအိၣ်တၢ်လီၢ်တၢ်ကျဲနီၤ. ဒီးတဲဘျီန့ၣ် မ့ၢ်ဘၣ်တဲနီၤ အဝဲက့ၤထီၣ်အီၣ်မ့ၤအီထံဆၢကတီၢ်လၢဖုသးပှၢ်ကညီဖုသးပှၢ်န့ၣ်သံကွၢ်နီၤ အဝဲတဲ သးအိၣ်လၢငပူၤတီနီၤ တၢ်လီၢ်တၢ်ကျဲကန့ၣ်ကန့ၣ် တဲလီၤဂ့ၢ်ကျိၤမး, တဲလီၤသးကန့ၣ်ဘျီန့ၣ် တၢ်မိၢ်သးပၢ်န့ၣ်ကန့ၣ်ကန့ၣ်, ဖုသးပှၢ်န့ၣ်တဲ ငပူၤတီဒီးလဲၤဘၣ်ဘျဲလံနီၤ, ဟးဘၣ်ဘျဲ တၢ်ရဲၣ်န့ၣ် လဲၤအ့ၣ်ဆါလဲၣ် တၢ်ရဲၣ်န့ၣ် ဟးဘၣ်ဘျဲလံနီၤ တၢ်လီၢ်တၢ်ကျဲရဲၣ်န့ၣ်ဒီး လဲၤအိၣ်ဘၣ်ဘျဲလံနီၤ. ဒီးမ့ၢ်ဘၣ်တဲအဝဲန့ၣ် ပှၤသံကွၢ်အီၤနီၤ, တၢ်လံၤခွါနဲ နကဖျိဖျိဖျဲၣ်ပာ်လဲၣ် ဆၢကတီၢ်ခဲအံၤန့ၣ်. ဖဲန့ၣ်ဘျီဒီး အဝဲကွၢ်ထီၣ်ဖုအီၤန့ၣ် မ့ၢ်တဲ ဖုဧၢ, ယတသ့ၣ်ညါလီၤတံၢ်ဘၣ် ဘၣ်ဆၣ်သနာ်က့ဒီး ယကဂုၤထီၣ်သးလၢတၢ်ခၢၣ်သး ယကဂုၤထီၣ်သးလၢတၢ်ဖီခိၣ်တကဲးနီၤ. အီ ဒီးဖုတဲအီၤဒီး နမ့ၢ်ဂုၤထီၣ်သးဒီးဂုၤထီၣ် လၢန့ၣ်ပာ်နာ်က့န့ၣ် နမဲထီၣ်န့ၣ် နသွံၣ်န့ၣ်ထံနပှၤကလုာ်န့ၣ် အိၣ်ဒီဒူၣ်လီၤနီၤ. ဘျီဒီးအဝဲပာ်လီၤသးဘျီန့ၣ် အဝဲဟဲဖျိထီၣ်လီၤနီၤ. မုၢ်ဆ့ၣ်ထီၣ်သီနံၤလီၤ ဒိးထီၣ်လ့ၣ်န့ၣ် တဲဝဲဒၣ်ဒိးထီၣ်လ့ၣ်ဖျီနီၤ. ဟဲဒိးထီၣ် ဒိးထီၣ်လ့ၣ်တကုာ်တကုာ်တကုာ် ဟဲလၢခီၣ်တကုာ်တကုာ် တဲဝဲဒၣ် ဖဲလၢအဟဲလၢကျဲအဆၢကတီၢ်န့ၣ်နီၤ, ဟဲတိၢ်ကီၢ်ဝဲဒၣ်ဒီးတဲဝဲ ဖါတံၢ်တဂၤန့ၣ်, ဖါတံၢ်တဂၤန့ၣ်ဒုး တတဲအါတၢ်ဘၣ် တတဲတၢ်နီတထံၣ်ဘၣ်တဲဝဲ, အီၣ်ဒီးတဘျုးန့ၣ် ခါညါ ခါညါနီၤ. ဖဲန့ၣ်ဒုး ထံကျိသူဒွးဒုး ပှၤဒုး လီၤဂာ်ပှၤကညီဝံၤဒီးပှၤကညီထၢၣ်ကညီတဖျၢၣ်နီၤ, ဝံၤဒီးထၢၣ်ကညီဂီၤဂီၤဖိတဖျၢၣ်. ဘျီန့ၣ် မ့မ့ၢ်လၢထံကျိသူအီၤန့ၣ်နီၤ အဝဲန့ၣ်ဖၢဝဲဒၣ်ခိၣ်သၣ်ဃံလိၤန့ၣ် ဖၢဝဲဒၣ်ဒီးတၢ်ဘီတက့ၢ် ဖၢဝဲဒၣ်ဒီးတဲဝဲသီခါဖးဒိၣ်အီၤန့ၣ် အတၢ်ဘီတက့ၢ်န့ၣ် အဝဲဖၢလၢအခိၣ်လိၤန့ၣ်. ဘျီဟဲထီၣ်ဘျီဒီး မ့ၢ်ဘၣ်တဲန့ၣ်နီၤ, ပှၤ မ့မ့ၢ်လၢပှၤ တဲဝဲပှၤဝံထၢၣ်ကညီတဂၤန့ၣ်ဒုး ကွၢ်အီၤတဘျီတဘျီ တတဲတၢ်ဒီးအီၤယံၢ်ဘၣ်နီၤ. ဖဲန့ၣ်တကၠိၢ်ဖိဘျီန့ၣ် တုၤမ့ၢ်လၢတဲဝဲဒၣ်ပှၤလ့ၣ်ပတုာ်သးဖဲန့ၣ်ဘျီဒီး ပှၤအိၣ်ဘှံးန့ၣ်, ပှၤအိၣ်ဘှံး ပှၤပျဲအိၣ်ဘှံးလ့ၣ်ဆၢကတီၢ်လီၤခံဂၤန့ၣ် တဲသကိးလံနီၤ တဲလၢပှၤကညီကျိာ်လီၤ. တၢ်တဲအီၤဖိဒိၣ်ဒီး နကလဲၤဖျိဖျဲၣ်ပာ်လီၤ. သ့ၣ်ညါယံၢ်ဘၣ်တံၢ်, ယအဲၣ်ဒိးဒုး ယတဟဲဘၣ်လၢပာ်နီတဘျီယံၢ်ဘၣ်နီၤ အဃိန့ၣ်ဒုးဒီး ယအဲၣ်ဒိးဟဲထီၣ်အိၣ်ဘၣ်သးမး ယအဲၣ်ဒိးဟးဃုဖံးဃုမၤဂီၢ်လၢ ဒ်သိးဃုဖံးဃုမၤဖဲကြၢးန့ၣ် ဒ်သိးဖဲတၢ်ဖံးတၢ်မၤဖဲ အိၣ်မူမ့ၢ်သ့အီၣ်မ့ၢ်သ့အလီၢ်န့ၣ်, အဃိန့ၣ် ကွၢ်လၢယကလဲၤတၢ်လီၢ်န့ၣ် ကွၢ်လၢကတုၤန့ၣ်, နမ့ၢ်အိၣ်ကီၢ်ဒီးပှၤကူပှၤကညီန့ၣ်ဘၣ်လီၤမး. ဖဲန့ၣ်ဘျီန့ၣ်နီၤ တၢ်တဲလၢဖါတံၢ်တဂၤန့ၣ် ကွၢ်လီၤဝဲဒၣ်ထံကျိသူမဲာ် တဲဝဲဒၣ် ဖိဒိၣ်ခွါမ့ၢ်ကန့ၣ်န့ၣ် ပိာ်ဖါတံၢ်ခံနီၤ. တၢ်သံကွၢ်အီၤန့ၣ် နမိၢ်တအိၣ်ယၤ နပၢ်တအိၣ်ယၤနီၤ. ကန့ၣ်ဘျီဒီး ထံကျိသူဒီးပီလိာ်သးခံဒီး ဖါတံၢ်ခံဂၤန့ၣ် ဖျိးလီၤတဲဒီး ထံကျိသူတဲအီၤ ယမိၢ်ယပၢ်အိၣ်ခီဖျိလၢယမၤသံဘၣ်ပယီၤယါန့ၣ်ကန့ၣ်နီၤ. အလါ ဖါတံၢ်တဂၤန့ၣ်တဲအီၤတၢ် ပယီၤဒုးဒၣ် နဘၣ်မၤသံ, နဘၣ်မၤသံလီၤ နဘၣ်မၤသံ နဘၣ်မၤသံလီၤ နမ့ၢ်ပၢ်မူဒုးဒၣ် ပှၤရဲၣ်န့ၣ်ပှၤညီဝဲလဲၣ်နၤ ပှၤရဲၣ်န့ၣ်ပှၤအၢပှၤသီလီၤ တၢ်လၢပယီၤဒုး နသ့ၣ်ညါလီၤယၤ ဖါတံၢ်တဲ အသးပူၤန့ၣ် တခွဲနွံဘ့ၣ်န့ၣ် က့ၣ်ကိးဘ့ၣ်ဒဲးလီၤ အဘျၢတဘ့ၣ်မးတအိၣ်ဘၣ် ယတဲနၤ, ဘၣ်ဃးလၢပယီၤန့ၣ် တညီဘၣ်, နပၢ်မူလၢနကျါဒ်ယ့ၢ်ဒုး နဟံၣ်ဖိဃီဖိသံလၢာ် မ့ၢ်ဘၣ်လီၤမုၢ်လီၤဖးလၢာ်လီၤ. တၢ်လၢပယီၤန့ၣ်ဒုးတပ့ၢ်ဘၣ်. နကပျဲမံပှၤညီလၢနဟံၣ်ပူၤဒီး နဲနကစၢ်ကမံလၢဒၢးခါလၢ နကပျဲမံလၢ ပယီၤလၢနခါပူၤဒုး နမၤပ့ၢ်ဝဲလဲၣ် ဖိဒိၣ်ခွါ. အဃိန့ၣ်န့ၣ် တၢ်လၢပယီၤန့ၣ် နကဘၣ်ကျဲၤလၢဘျၢလီၤ. မ့ၢ်ဘၣ်မၤသံနမၤသံလီၤ ကွၢ်လိဖါတံၢ်, ဖါတံၢ်န့ၣ်တကးဘၣ်. အလါ, ဖဲလီၤထံကျိသူန့ၣ် ဆိကမိၣ်ဝဲနၤ ပှၢ်ပှၤအံၤဒုး တၢ်ကတိၤဒုးမၢလီၤနၤ. ဘၣ်မနုၤဃိလဲၣ် ပှၤအံၤ ဖါတံၢ်တဂၤတၢ်ကတိၤလၢပယီၤ တၢ်ပာ်သူၣ်ပာ်သးလၢပယီၤဖီခိၣ်န့ၣ် ဖးမၢညါပှၤအံၤ, တၢ်ပာ်သူၣ်ပာ်သးဒုး လီၤဂာ်ဒ်သိးယၤလံတဘျီညါဒုး, ဖဲမ့ၢ်န့ၣ် ဖါတံၢ်တဂၤန့ၣ် ကွဲအီၤန့ၣ် တဲဖိဒိၣ်, ပကလဲၤအီၣ်တၢ်ထံယါနီၤ. ခံဂၤန့ၣ် လဲၤဃီၤသွါလီၤတဲဝဲ, တၢ်မုၢ်ဆါခါအံၤန့ၣ်, လဲၤအီၣ်တၢ်ထံတကိးခံကိးသၢကိးလီၤ ပှၢ်ကလံၤဟဲအူကဖီ ကဖီမူၤဒီးကက့ၤရ့က့ၤရ့နီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်လၢတဲဝဲထံကျိသူပိာ်အခံတဂၤန့ၣ်နီၤ, တၢ်ကွၢ်ထီၣ်မ့ၢ်တဲဝဲဒၣ် ဖိဒိၣ်ခွါ, နထံၣ်ယၤလံန့ၣ်, ပယီၤလံန့ၣ်, ပယီၤဒၣ်ဝဲန့ၣ် ပယီၤလီၤ. လၢန့ၣ်နကပၤန့ၣ် အါတက့ၢ်လၢပယီၤမး, ဒီးနမ့ၢ်ကွၢ်လၢပၤဒီး အါတက့ၢ်လၢပှၤကညီလီၤ. လၢပယီၤကျါတကပၤန့ၣ် ဖါတံၢ်တဲ, ပှၤလဲၤအိၣ်န့ၣ် အါတက့ၢ်လီၤလၢပယီၤဟဲအဲၣ်ဒိးပှၤကညီမုၣ်လီၤ ပှၤလဲၤအိၣ်လၢန့ၣ်လီၤ. မ့မ့ၢ်လၢပှၤကညီကျါဘၣ်ဒီး ပှၤကညီဒ်သိးပှၤပိာ်ခွါန့ၣ် ကအဲၣ်ဒိးပယီၤမုၣ်န့ၣ် အိၣ်စှၤလီၤနီၤ. အဃိန့ၣ် တဲသကိးတၢ်ခံဂၤန့ၣ်နၤဧၢနီၤ, တဲသကိးတၢ်နံၣ်နူနံၣ်နူလီၤန့ၣ် အဝဲသ့ၣ်ဆ့ၣ်နီၤအီ မၤတဲဆ့ၣ်နီၤအီတၢ်တၢ်ထံသ့ၣ်သ့ၣ်မး, ဆ့ၣ်နီၤအီဃဲဃဲဘျီန့ၣ်, အီတံၢ်တဂၤန့ၣ် ယသးပ့ၤနီၣ်ကိးအမံၤနီၤ, တံၢ်တဂၤန့ၣ် ပှၤကိးဝဲဒၣ်မံၤလၢတံၢ်သၣ်မီၤတဲဝဲ, တၢ်လၢတံၢ်သၣ်မီၤတဂၤန့ၣ် တုၤမ့ၢ်လၢအဝဲထံၣ်ဝဲဒၣ်တံၢ်ကျိၣ်သူန့ၣ်ဘျီန့ၣ် အမၢလီၤသးလီၤ. ဘျီန့ၣ် ဆ့ၣ်နီၤအီခံဂၤန့ၣ် အမူၤထီၣ်က့ၤရ့ က့ၤရ့မူၤထီၣ်လံ တဲဝဲဒၣ်. ဖဲန့ၣ်ဘျီယၤနီၤ, တဲဝဲတံၢ်ကျိၣ်သူန့ၣ် ကွၢ်ဝဲဒၣ် တံၢ်သၣ်မီၤမဲာ် တဲဝဲ ဖါတံၢ်, တမ့ၢ်ဘၣ်, နတဲနကွၢ်ပယီၤတန့ၢ်ဘၣ်လၢကျဲယၤလဲၣ်န့ၣ်, အလါ, ပယီၤဒုးဒၣ်ကွၢ်န့ၢ်ဘၣ်လၢတဲဘၣ်ဖိဒိၣ်ခွါ, တၢ်လၢပယီၤအဂ့ၢ်အကျိၤန့ၣ်ဒုး လၢယဖံယဖုစိၤလံ ယကွၢ်တန့ၢ်ဘၣ်တဲဝဲ. လီၤမ့မ့ၢ်လၢတံကျိၣ်သူဒုး ကနၣ်ဃဲကျၢကျါလီၤခိၣ်မဲာ်မဲာ် ကွၢ်ပျၢ်လၢတၢ်ကပၤန့ၣ် ကလံၤဖိဟဲကဖီကဖီဖဲန့ၣ်ဆၢကတီၢ်န့ၣ်နီၤ တဲပယီၤဟဲဃီၤအိၣ်လွံၢ်ဂၤယဲၢ်ဂၤနၤ ဟဲဃီၤလွံၢ်ဂၤယဲၢ်ဂၤဘျီ ဟဲဆ့ၣ်နီၤအီတၢ်ထံ ဟဲဆ့ၣ်နီၤအီသံးလီၤတဲဝဲဒၣ်ဖဲန့ၣ် ဟဲဆ့ၣ်နီၤအီသံးဘှၢဘှၢဖဲန့ၣ်တကၠိၢ်ဖိဘျီန့ၣ်နီၤ မ့ၢ်ဘၣ်တဲလၢတံကျိၣ်သူကွၢ်လီၤဝဲဒၣ်တံသၣ်မီၤတမ့ၢ်တဲဝဲဒၣ် တံ တမ့ၢ်ဝဲ နတဲနကွၢ်ပယီၤတမုာ်ဘၣ်ဒီး ပယီၤမ့ၢ်ယၤ တဲပယီၤကျီလဲၤလဲၤလီၤန့ၣ် ဒီးဖဲန့ၣ်ဘျီန့ၣ် တံသၣ်မီၤတဲအီၤ ဖိဒိၣ်ခွါ နအဲၣ်ဒိးလီၤကီဘၣ်သးလၢဖါတံၢ်ဘၣ်စါယနၤဟီဧါ, နလီၤကီဘၣ်သးလၢဖါတံၢ် နထံၣ်ဘၣ်ဖါတံၢ်တၢ်စုလီၢ်ခီၣ်ခိၣ်တစဲးဒုးမ့ၢ်ဝဲလဲၣ်နၤ. ဖဲန့ၣ်ဘျီဒုး တံကျိၣ်သူန့ၣ်တဲအီၤ တံဒီး တမ့ၢ်ဘၣ် လၢ နတၢ်စိတၢ်ကမီၤလၢ နတၢ်သ့တၢ်ဘၣ်ဒီးလိၣ်ပျးထီၣ်ဘၣ်, ခဲကၢဒီး ကကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလၢပဂီၢ်ကဒီး, ခဲကၢယဲယဟးစံၣ်ဖျိးလံပျၢ်ကါအံၤ ခဲကၢ မ့ၢ်ကဲထီၣ်ဒီးသီတဘျီလၢယစံၣ်က့ၤတၢ်လီၢ်တၢ်ကျဲတဘၣ်လၢၤဘၣ်ဖါတံၢ်. တကၠိၢ်ဖိန့ၣ်နီၤ တံသၣ်မီၤကွၢ်လီၤတံကျိၣ်သူမဲာ်တဲဝဲဒၣ် ဖိဒိၣ်ခွါနဘၣ်ပျံၤဘၣ်ဖါတံၢ်တဲ, ဖါတံၢ်ကယါအံၤနၤ. ဖဲန့ၣ်ဝံၤန့ၣ် တံသၣ်မီၤလဲၤဃီၤညါ ရီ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  ဖီၣ်ထီၣ်ဝဲဒၣ်ပှၤသံးကိတကိတဲဝဲ တီလီၤညါပယီၤခိၣ်သၣ်ဃံန့ၣ်ထးကနၤ. လၢတီလီၤပယီၤခိၣ်သၣ်ဃံလီၤဒီး ပယီၤနာ်က့ဒုး လၢအသကိးခံဂၤသၢဂၤန့ၣ် တခွ့လီၤဖျိဒီး ဟဲယါဝဲဒၣ်တံသၣ်မီၤဟ့ၣ်လီၤ. ထိလီၤတဘျီန့ၣ် ပယီၤယဲၢ်ဂၤဒီးတံသၣ်မီၤတဂၤလီၤ ယါလံနၤ. ဟီၣ်ခိၣ်ခုၣ်လံလူတဲဝဲဒၣ် ထိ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 ဖဲန့ၣ်ဘျီဒီး တဲဝဲတံသၣ်မီၤဒီး အဝဲပှၢ်ထီၣ်တစဲးမး, မ့မ့ၢ်လၢပယီၤသ့ၣ်တဖၣ်န့ၣ် ညါဘီတစဲးနၤ. ကွၢ်ဘၣ်ထိဖှိၣ်တံသၣ်မီၤတပှၢ်တၢၢ်န့ၣ်နီၤ တံသၣ်မီၤနာ်က့ဒီး တစးဘၣ်တဲဝဲ ပှၤဒ့ၣ်ထိဖှိၣ်အဝဲဒ့ၣ်ကိၢ်လိာ်ထီၣ်ဒ့ၣ်ပှံၢ်ထီၣ်ဒ့ၣ်ထိပှၤညီအံၤလီၤ. ထိတပျၢ်ဘျီဒီး ပယီၤသ့ၣ်တဖၣ်န့ၣ် ကၢထီၣ်ခံက့ၤတွံၢ်ထီၣ်က့ၤအသကိးလီၤက့ၤလၢကၠီနၤ. က့ၤဘျီဒီးကွၢ်ထွဲဒၣ်တံသၣ်မီၤမ့ၢ်တဲဝဲဒၣ် နသးပှၢ်ဒုး ကဟဲမၤသံနၤတဲဝဲ, နၤဒုးယကဟဲမၤသံနၤ. တံသၣ်မီၤတဲအီၤ နမ့ၢ်အဲၣ်ဒိးဟဲမၤသံန့ၣ် ဟဲမၤသံအီၤနီၤ, တဘၣ်နီတမံၤဘၣ်. နမ့ၢ်အဲၣ်ဒိးဟဲန့ၣ် ဟဲမၤအါတစဲး, နဟဲဒၣ်စှၤတလၢနီၤ, နမ့ၢ်အဲၣ်ဒိးဟဲန့ၣ် ဟဲလၢဟဲမၤအါ. တၢ်အံၤန့ၣ် ပှၤကညီ ပှၤကညီလဲၣ်. ဖဲန့ၣ်ပယီၤတဖုန့ၣ်က့ၤတဲဝဲ ဟါလီၤခီကဘၣ်လၢ 4 နၣ်ရံၣ် 5 နၣ်ရံၣ်လၢမုၢ်လီၤယဲၢ်ဘီ, ဟါလီၤခီဆၢကတီၢ်န့ၣ်အီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်ပယီၤကဒူၣ်န့ၣ် အက့ၤန့ၣ် လီၤမၢ်တယံာ်ဘၣ်နၤ. ဟဲပၢၢ်ထီၣ်တၢ်သီၣ်ထီၣ်ပံန့ၣ် တဲဝဲဒၣ်ဟဲပၢၢ်ထီၣ် ကွၢ်ဆ့ကၤလၢဖးနီၤ ကွၢ်လၢတၢ်ကပၤန့ၣ်, ဆ့ကၤလၢဖးဘျီန့ၣ် တမ့ၢ်ဝဲဒၣ်ပယီၤယိယိဖိလၢၤဘၣ်နၤ, တဲဝဲဒၣ်ဘၣ်လၢပယီၤသုးနၤဧၢနီၤ. ဖဲပှၤလွံၢ်ဂၤယဲၢ်ဂၤန့ၣ် တမ့ၢ်ပှၤယိယိဖိဘၣ်, တဲဝဲဒၣ်မ့ၢ်ဝဲဒၣ်ပယီၤသုးနၤ. ဖဲန့ၣ်ဘျီဒီး ဟဲလၢဖးဘျီတတးနီၤ ကွၢ်ဟဲဝဲလီၤဝဲဒၣ်တံကျိၣ်သူဒီး တံသၣ်မီၤအိၣ်ဟံၣ်တဖျၢၣ်န့ၣ် ဝးဂီၤကျီၤန့ၣ် ဖဲန့ၣ်ဆၢကတီၢ်လီၤဒီး တံသၣ်မီၤတဲဝဲဒၣ် ဖိဒိၣ်ခွါ, တလိၣ်ဘၣ်ဖါတံၢ်တဲ, ကညီသွံၣ်ဂီၤဂီၤလီၤတဲဝဲ ဘၣ်သးဆံးဘၣ်. ပှၤမ့ၢ်ယါဒီး တဒိးဖီၣ်သးရ့ၣ် ဖိဒိၣ်ခွါ, ဒိးဖီၣ်သးရ့ၣ်တံၢ်တဲ. တံကျိၣ်သူတဲအီၤ, အါဒံး ဒိးဖီၣ်သးဒုးဒိးဖီၣ်သးဘၣ်, နာ်က့အနၢ်တၢ်ဃီလၢဟံၣ်ကစၢ်အဂီၢ်လဲၣ်နၤ, တၢ်အံၤဒုး အါ တံသၣ်မီၤတဲဝဲဒၣ် နမ့ၢ်အနၢ်ဟံၣ်ကစၢ်အဂီၢ် နမၤဘၣ်ဝဲလဲၣ်, ပယီၤဝဲဒၣ်အံၤ, ဖဲပထိပှၤကညီဖဲမုၢ်ကၢ ပယါပှၤကညီဖဲမုၢ်ကၢခါန့ၣ် တမ့ၢ်ဒၣ် ပှၤသဝီ ပယီၤသဝီဖိတမ့ၢ်ဘၣ်, ပယီၤသုးလီၤတၢ်ဒူၣ်အံၤ. ဒီးဖဲန့ၣ် ပယီၤဟဲဝဲလီၤဟံၣ်တဖျၢၣ်န့ၣ်ဝးလံနီၤ ဖဲန့ၣ်, ပယီၤဟဲဝဲလီၤဟံၣ်ဖျၢၣ်န့ၣ်ဝး တဲဝဲဆ့ကၤန့ၣ် နကွၢ်လါဖးနီၤ. ဖဲမ့ၢ်လီၤဒီးပှၤဂီၤထီၣ်ဒီးကျိန့ၣ် တဲဝဲဒၣ်ဖဲန့ၣ်ဒုးအါတက့ၢ်လၢပှၤကၠီလၢ rapper သ့ၣ်နီၤ, ပယီၤသ့ၣ်န့ၣ်ကၠီအါလီၤနီၤ. ဒ်သိး rapper သ့ၣ် ယံၤ 3 ယံၤ 4 သ့ၣ်ကျါန့ၣ် အိၣ်စှၤဒံးလီၤနီၤ ဖဲန့ၣ်ကၠိန့ၣ်. အါ တဲဝဲဒၣ်ဖဲန့ၣ်ဆၢကတီၢ်ပှၤဂီၤထီၣ်ကျိန့ၣ် ဖဲန့ၣ်ဘျီပှၤကိးလီၤလံနီၤ. ပှၤကိးလီၤပှၤညီ တဖုလီၤဘၣ် ဖုလီၤလၢပှၤဟံၣ်ကစၢ်နၤဧၢ. တံကျိၣ်သူန့ၣ် တဲဘၣ်ပှၤဟံၣ်ကစၢ်န့ၣ် မ့ၢ်လဲၤစံၣ်လီၤလီၤဒီး ပှၤဟံၣ်ကစၢ်န့ၣ် စံၣ်လီၤဝဲန့ၣ်, စံၣ်လီၤဘျီဒီး မ့ၢ်ဘၣ်တဲလၢတံသၣ်မီၤဒီးတံကျိၣ်သူဒီး အိၣ်လၢဟံၣ်ပူၤလီၤနၤ, တတူၢ်စိသးဒီး တစံၣ်လီၤဘၣ်တဲဝဲ. ဖဲန့ၣ်ဆၢကတီၢ်န့ၣ် တံသၣ်မီၤကွၢ်လီၤဝဲဒၣ်တံကျိၣ်သူ မ့ၢ်တဲဝဲဒၣ်ဖိဒိၣ်ခွါ, ဖါတံၢ်အိၣ်ဖဲတြဲၤခိၣ်ထီၣ်ဖဲအီၤ, အဃိန့ၣ် အိၣ်လၢဖါတံၢ်လီၢ်ခံ, အိၣ်လၢဖါတံၢ်လီၢ်ခံနီၤ, အိၣ်အဃိန့ၣ်န့ၣ် ဖါတံၢ်နာ်က့ကဒီသဒၢနၤမး, နကနၣ်တကၠိၢ်ဖိမး ပှၤခးထီၣ်ညါကျိန့ၣ် တဲဝဲဒၣ် ပှၤ rapper န့ၣ် ပအိၣ်ဒီးသီၣ်ကထၢနၤ, အိၣ်ပှၤဒူဖိသဝီဖိဖဲန့ၣ် နာ်က့ပှၤကညီဖဲန့ၣ် တၢ်ကပီၤတၢ်ကပၤန့ၣ် ပှၤကညီသ့ၣ်တဖၣ်န့ၣ် စံၣ်ဝ့ၢ်စံၣ်ဝီၤနီၤ. ပှၤစံၣ်ဝ့ၢ်စံၣ်ဝီၤဘျီဒီး မ့ၢ်ဘၣ်တဲဖဲန့ၣ်န့ၣ် တံကျိၣ်သူဒီးတံသၣ်မီၤန့ၣ် ပှၤခးဖှိၣ်ဒီးကျိန့ၣ် တဲဝဲဒၣ် နကွၢ်ဒၢးကပီၢ်ဒၢးကပၤန့ၣ် နကွၢ်ဟိတၢ်လံနီၤ ကျိချံဟဲထီၣ်န့ၣ်, ဖဲန့ၣ်တကၠိဖိန့ၣ် တံၤသၣ်မီၤန့ၣ် ပှၤခးန့ၣ် အဆ့ကၤန့ၣ် ဖျိကလၢ်လီၤနီၤ, ပှၤန့ၣ်ပှၤဖးပ့ၢ်လီၤတဲဝဲ, ဒ်သိးတစဲးနမဲာ်ဒုးအိၣ်ယံၤလီၤ တၢ်လၢတံၤသၣ်မီၤန့ၣ်, ပှၤခးအဆ့ကၤဖျိကလၢ်န့ၣ် တဘၣ်နီတမံၤဘၣ်နၤ မ့မ့ၢ်လၢတံၤကျိၣ်သူဒုးအိၣ်တီတီတံၤသၣ်မီၤအကပၤန့ၣ် တဘၣ်နီတမံၤဘၣ်နၤ. ဖဲလီၤန့ၣ် တံၤကျိၣ်သူတဲဝဲဒၣ်တံၤသၣ်မီၤ, ဖါတံၢ်ဧၢနီၤ, တမ့ၢ်ဘၣ် ခဲကၢပှၤဟဲဖီၣ်မူဒံးပှၤဟဲဒၣ်အံၤဒုး, တံၤကျိၣ်သူတဲဝဲဒၣ် ဒ်သိးပှၤဖီၣ်မူဒံးပှၤသုတန့ၢ်တဂ့ၤအဂီၢ်ဒီး နလဲၤကွၢ်လၢတၢ်ကပၤဖဲန့ၣ်, ဃဲးနၤဘၢငါအိၣ်နီတဘ့ၣ်ယါတဲဝဲ, လီၤဒီး မ့ၢ်တံၤကျိၣ်သူလဲၤကွၢ်န့ၣ် အထံနီၢ်ကီၢ်ဃဲးနၤဘၢငါတဘ့ၣ်ခံဘ့ၣ်နၤ. ဖဲလီၤဒုး တံၤသၣ်မီၤတဲအီၤ ဖိဒိၣ်ခွါဟ့ၣ်ဖါတံၢ်လံ, ဖါတံၢ်ကကျီနၤပယီၤဒ်နၤ. တကၠိဖိန့ၣ် တံၤသၣ်မီၤန့ၣ် တဲဘၣ်ဝဲဒၣ်တံၤကျိၣ်သူန့ၣ် အိၣ်ဖိဒိၣ်ခွါ အိၣ်ခိးပှၤစၢၤဖဲဟံၣ်ပူၤနီၤ, ဖါတံၢ်ကလဲၤလီၤတဂၤလီၤနီၤ, အိၣ်ခိးပှၤစၢၤဖဲဟံၣ်ပူၤဖဲအံၤလီၤ. တံၤကျိၣ်သူနာ်က့အစုလိၤဒီးကၠီဒီးနၤဃဲတဘ့ၣ်နၤ, ကၠီဒီးဃဲတဘ့ၣ်တဲဝဲ, မ့မ့ၢ်လၢတံၤသၣ်မီၤဒုးဖုလီၤကၠီတဲဝဲ, လၢဖုလီၤလီၤန့ၣ် ပှၤခးဖှိၣ်လီၤတဲဝဲ, ပှၤခးဖှိၣ်န့ၣ် တံၤကျိၣ်သူကွၢ်နၤအါလၢ်လၢ်, ပှၤတဂၤတမ့ၢ်ယိယိဖိဘၣ်နၤ, ပှၤခးဒီးကျိဒုးဘၣ်ဖိဖိန့ၣ် တနုာ်ဘၣ်နၤ ပှၤတဂၤ ဝါ ဖဲန့ၣ်ဘျီနီၤ တံၤကျိၣ်သူစဲးလံနၤ, လၢပှၤဟဲဃီၤလီၤန့ၣ် မ့ၢ်တဲပှၤကဟဲဖီၣ်မူဒံးအီၤလီၤနီၤဖဲန့ၣ်, ဘျီန့ၣ် တံၤသၣ်မီၤန့ၣ် ထုးထီၣ်ဃဲတဘ့ၣ်လီၤကျီပှၤညီလီၤ. ပှၤတံၤကျိၣ်သူဒွးဒီး အါလၢ် ပိာ်ခွါယံာ်လဲၣ်ယၤဒုးဒၣ်မ့ၢ်ဝဲလဲၣ်နၤ တဘၢဘၢနၤ တံၤကျိၣ်သူဖုလီၤယံာ်လီၤတဘျီန့ၣ်, လၢတံၤကျိၣ်သူဖုလီၤပှၤခးအီၤန့ၣ် တဘၣ်ယိၣ်တဘၣ်နီတမံၤဘၣ်တဲဝဲ, တၢ်မ့ၢ်တံၤကျိၣ်သူဘၣ်ဒီးပှၤခးအီၤန့ၣ် တဘၣ်နီတစဲးဘၣ်နၤ ကျိပိၢ်န့ၣ်ဒုး ကျိချံလဲၤဖဲလဲၣ်ဖဲလဲၣ်တသ့ၣ်ညါဘၣ် မ့ၢ်န့ၣ်ဂၤဒုး, ကျိချံလဲၤဖဲလဲၣ်န့ၣ် ပှၤတသ့ၣ်ညါဘၣ်, အဆ့ကၤတဲတၢ်တဲဝဲဒၣ်လၢအဆ့ကၤန့ၣ်နီၤ, ကျိချံကဘၣ်တတိၤဒၣ်လဲာ်န့ၣ် တဘၣ်ဘၣ်တဲဝဲ, မ့မ့ၢ်လၢတံၤကျိၣ်သူန့ၣ် တမျိုးတဲဝဲ, မ့မ့ၢ်လၢတံၤသၣ်မီၤန့ၣ် ကျိချံနာ်က့န့ၣ် ပှၤခးန့ၣ် အဆ့ကၤန့ၣ် ဖျိကလၢ်နကွၢ် ဟိ လီၤဟိကလၢ်နီၤ ဖျိညါမုၢ်ညါဖျဲးကလၢ်နာ်က့န့ၣ်, တဘၣ်နီတမံၤဘၣ်မ့ၢ်န့ၣ်ဂၤဒုး, ဖဲန့ၣ်ခံဂၤန့ၣ် အတၢ်လီၤဆီအိၣ်တဂၤတမံၤလီၤ. ကျိချံဒီးတဘၣ်ဆ့ကၤဘၣ်တဂၤ, ကျိချံဘၣ်ဆ့ကၤတဂၤ, ဘၣ်ဆၣ်သနာ်က့ မ့မ့ၢ်လၢတံၤကျိၣ်သူဒီး တမ့ၢ်လၢဖုလီၤဘျီနီၤ, အဝဲန့ၣ် အဖၢၣ်ဒီးခိၣ်ဖၢၣ်တၢ်ဘီတဘ့ၣ်မး တၢ်တဲဝဲဒၣ်တံၤကျိၣ်သူန့ၣ်, အဝဲညါဘီၣ်လီၤ, အဝဲဖဲန့ၣ်ခါန့ၣ် အညါဘီၣ်ဒံးလီၤ, ဖၢၣ်ဒီးခိၣ်, အခိၣ်ဖၢၣ်န့ၣ် ဖၢၣ်ဝဲဒၣ်ဒီး ဖုသးပှၢ်လၢ ဖုသီခါဖးဒိၣ်အခိၣ် တၢ်ဘီတက့ၢ်န့ၣ် အဝဲဖၢၣ်လၢအခိၣ်လိၤ, ဘျီန့ၣ်ကျီလီၤနၤ, ပယီၤဟဲဖီဆဲးအီၤဒီးဘဲနဲးဧါ တဲဝဲဒၣ် အဝဲဒီလိာ်သးနၢ်ပှၢ်ဘၣ်ဆဲးတဘၣ်နီတမံၤဘၣ်နၤပှၤတဂၤ, တံၤသၣ်မီၤကွၢ်နၤ အဲၣ်ဖိဒိၣ်ခွါဂၤ အၢဒိးန့ၢ်ယၤဒံးဟီလံနၤပှၤတဂၤ, ပယီၤဆဲးအီၤဒီးဘဲနဲးသ့ၣ်တဘၣ်နီတမံၤဒီး, ပှၤဆဲးဖှိၣ်ပှၤကျီပှၤခးသ့ၣ်တဘၣ်နီတမံၤလဲၣ်, အဆ့ကၤတဘ့ၣ်တကိးဒၣ်လဲာ်တထူၣ်ဖျိဘၣ်နၤ. ဖဲမ့ၢ်န့ၣ် တံၤကျိၣ်သူကွၢ်တံၤသၣ်မီၤမဲာ် ဖါတံၢ်ဒီးနီၢ်ကွၢ်ယၤကလီၤ လၢနလီၢ်ခံန့ၣ် ပှၤဟဲဃီလံ, လၢဟ့ၣ်တဘျီန့ၣ် ခံဂၤန့ၣ်ကျီနီၤ, ကျီပယီၤန့ၣ် တဲဝဲဒၣ်ပယီၤဟဲတဖှဲးန့ၣ် အမူတ့ၢ်ဂ့ၤတဂၤလီၤနၤ. ပယီၤကဟဲအဂၤ 20 ဘျဲၣ်တုၤလၢ 30 ညါ တဲဝဲဒၣ်, ကျီပယီၤန့ၣ် အမူတ့ၢ်တဂၤလီၤ. အဂၤဒၣ်န့ၣ်ဒုး စုဒ့တိၢ်ခီၣ်ဒ့ကၢ်ကပၤလီၤလဲၤ ဟုးဖၢလီၤလဲၤ ကိာ်ဘိထီၣ်တဲနီၤ. ဖဲန့ၣ်လီၤဒုး တံၤသၣ်မီၤဒီး တံၤကျိၣ်သူခံဂၤန့ၣ် ကၢထီၣ်ခံစံၣ်လီၤတဘျီန့ၣ်, တဲလိာ်သးဖိဒိၣ်ခွါခံ, တံၤသၣ်မီၤတဲအီၤ ဖိဒိၣ်ခွါဧၢ, ပဘၣ်စံၣ်လီၤနီၤ. ဖဲန့ၣ်လီၤခံဂၤန့ၣ်စံၣ်လီၤ, စံၣ်ဝံၤလီၢ်ခံဘျီန့ၣ်နီၤ တၢ်တဲဝဲဒၣ်ပယီၤသ့ၣ်တဖၣ်န့ၣ် တၢ်ဟူထီၣ်နၤဧၢနီၤ, တၢ်ဟူထီၣ်သါလီၤလၢပယီၤသ့ၣ်တဖၣ်နာ်က့ဒီး ကလူၤဖီၣ်မူဒံးသံသိဝဲလီၤတဲဝဲ, ကဟဲလူၤဖီၣ်ဝဲဒၣ် တံၤသၣ်မီၤန့ၣ်နီၤ, တၢ်လၢတံၤသၣ်မီၤန့ၣ် ဖဲတၢ်လီၢ်တၢ်ကျဲဟီၣ်ကဝီၤဖဲန့ၣ်န့ၣ် အဝဲအမံၤတဖျၢၣ်လီၤဒီး တၢ်တဲဝဲဒၣ်လၢအဝဲန့ၣ် ပယီၤသ့ၣ်ညါကိးဒံးနီၢ်ဒဲး ပယီၤသ့ၣ်ညါဂ့ၢ်လီၤတဘျီန့ၣ် ပှၤတဲသၣ်မီၤ သၣ်မီၤ တံၤသၣ်မီၤန့ၣ် ပှၤသ့ၣ်ညါဂ့ၢ်ဒၣ်ရဲၣ်လီၤနီၤ. ဖဲန့ၣ်ဘျီဒုး တံၤသၣ်မီၤန့ၣ် အဝဲဒၣ်ကွဲဝဲဒၣ်ဒီး တံၤကျိၣ်သူန့ၣ် ပီၢ်လိာ်သးခံခံဂၤန့ၣ်, ပီၢ်လိာ်သးခံခံဂၤန့ၣ်ဒုး ပှၤပ့ၣ်လ့က့ၤခံဂၤဒဲးလီၤတဘျီညါန့ၣ်, တုၤမ့ၢ်လၢအဝဲလဲၤစံၣ်စံၣ်စံၣ် လဲၤစံၣ်တုၤဝဲဒၣ်လၢ တဲဝဲပှၤစ့ဒဲတဖျၢၣ်နီၤ. လဲၤစံၣ်တုၤလၢပှၤစ့ဒဲတဖျၢၣ်န့ၣ် စ့ဒဲတဖျၢၣ်န့ၣ် ကဲဝဲဒၣ်ပှၤကညီစ့ဒဲဒီးလီၤနီၤ. ပှၤကညီအိၣ်ဒ်သိးလဲၤအိၣ်လၢစ့ယါန့ၣ်, လဲၤအိၣ်ဒီးဟံၣ်ဒီးဃီ ဘုၣ်ဒီးထိး ဘုၣ်ဒီးဆီ လဲၤအိၣ်လၢစ့ဒဲန့ၣ်နီၤ. အဝဲသ့ၣ်န့ၣ် အိၣ်လၢစ့ဒဲလီၤဒီး အဝဲသ့ၣ်ခံဂၤန့ၣ် ဟဲတုၤဝဲဒၣ်ဖဲန့ၣ်လီၤဒီး မုၢ်ဟါန့ၣ်နီၤ. မုၢ်ဟါတဲဝဲဒၣ်မုၢ်နၤခီဘျီန့ၣ် တဲဝဲဒၣ်မုၢ်နၤခီန့ၣ်အီၤ, မုၢ်နၤခီန့ၣ်ဒီး ပှၤဟဲထီၣ်လူၤဃုဒၣ်န့ၣ်, ပှၤဟဲထီၣ်လူၤဃုဒၣ်ဒီဒူၣ်နၤ, ပှၤတဲပှၤထံၣ် ပှၤကးပှၤထံၣ်ပှၤဟဲထီၣ်ဖဲခံဂၤနီၤ. ပှၤတဲပှၤတထံၣ်ဘၣ်နီၤ, ဟံၣ်ကစၢ်တဲလၢ တဲကးလံဝဲဒၣ်လၢတထံၣ်ဘၣ်ပှၤတဲ, အဝဲသ့ၣ်ဟံၣ်ကစၢ်တဲဝဲလၢ ပတထံၣ်ပှၤညီနီတဂၤဘၣ်နီၤ. ဘျီန့ၣ် ပှၤတဲအီၤ အၢ ပကလဲၤထီၣ်လ့ကွၢ်နဟံၣ်ပူၤန့ၣ် အဲၣ်ဧါ, ဒီးဟံၣ်ကစၢ်တၢ်န့ၣ်ဒုးမၤသးဒ်သိးလၢ ဒ်သိးသးပျံၤတၢ်နီၤ. အဲၣ်ဒိးတဲလၢ တအဲၣ်ဘၣ်က့ၤ အဲၣ်ဒိးတဲလၢအဲၣ်က့ၤနီၤ. ဖဲန့ၣ်ဆၢကတီၢ်ဘျီဒီး တုၤမ့ၢ်လၢဟံၣ်ကစၢ်န့ၣ် တဲဒၣ်ဟဲဘျီဒီး ပယီၤယူၢ်ထီၣ်လီၤလီၤတဘျီန့ၣ်, ပယီၤတဝံၢ်လီၤဒၣ်ထဲကဒိဒီး အကစၢ်န့ၣ် လီၤတဲာ်လၢဃီတိၤလိဘျီန့ၣ် ပှၤဟဲထီၣ်ကွၢ်လီၤ. ဖဲပှၤဟဲထီၣ်ကွၢ်န့ၣ်နီၤ, တံၤသၣ်မီၤန့ၣ် ပှၤကညီတဂၤလၢကသံၣ်ဖးဂ့ၤညါ တၢ်တဲဝဲဒၣ် ကသံၣ်ဖးဂ့ၤန့ၣ် ကလဲၣ်န့ၣ် တၢ်တဲဝဲဒၣ်လၢတံၤသၣ်မီၤန့ၣ်နီၤ, အတဲတၢ်ကတိၤန့ၣ်မၢလီၤ. တဲဘၣ်တံၤကျိၣ်သူန့ၣ်, ဖိဒိၣ်ခွါ, ဆၢထၢၣ်ဖဲန့ၣ်တံၤဒဲး, ဟိးနီတစဲးတဂ့ၤ. နမ့ၢ်ဟိးဒီး ပှၤမ့ၢ်လ့နၤဒီးပှၤထံၣ်နၤလီၤ. နမ့ၢ်တဟိးဘၣ်န့ၣ် တံၤဒဲး, ကနၣ်ဖါတံၢ်ကလုၢ် နမ့ၢ်တဟိးဘၣ်န့ၣ် မတၤပှၤဟဲတုၤနခီၣ်ထံးသ့ၣ်, ပှၤဖီဘၣ်နၤသ့ၣ် ပှၤတသ့ၣ်ညါလၢနအိၣ်ဖဲဘၣ်. ကန့ၣ်ခီဧါ, တံၤကျိၣ်သူဒီးဆၢထၢၣ်ညါဘျၢတ့ၢ်န့ၣ်, ဖဲလီၤပှၤဟဲလ့တံၢ်အမဲာ်သၣ်သ့ၣ် ပှၤဟဲလ့တံၢ်ဘိဘိနီၤ တဲဝဲဒၣ်, တၢ်တဲဝဲဒၣ်လၢပှၤတထံၣ်အီၤနီတဂၤဘၣ်, တံၤသၣ်မီၤသ့ၣ်ပှၤတထံၣ်ဘၣ်, တံၤကျိၣ်သူသ့ၣ်ပှၤတထံၣ်အီၤဘၣ်. ဘၣ်မနုၤဃိလဲၣ်န့ၣ်နီၤ, တၢ်တဲဝဲဒၣ်လၢတံၤသၣ်မီၤန့ၣ်နီၤ, အဝဲဒၣ်န့ၣ် မၤတၢ်ကဒၢမဲာ်တၢ်မၤကဒၢမဲာ်သ့နီၤ, အမၤတၢ်မၤကဒၢမဲာ်ဖးသ့ညါ တဲဝဲဒၣ်ပှၤန့ၣ်. ဖဲန့ၣ်ဝံၤဘျီန့ၣ် တံၤသၣ်မီၤန့ၣ် ပှၤဟဲလ့တထံၣ်ပှၤညီနီတဂၤဘျီ ဟံၣ်ကစၢ်နာ်က့ဒီး ပှၤတဲ, အၢ ပှၤမၢက့ၤထီၣ်က့ၤ, ပှၤထူပယီၤထူတံၢ်ဘၣ်ခံတထံၣ်တဲဝဲ, ပယီၤထူတံၢ်ဘၣ်ခံတထံၣ်လီၤ ပှၤမၢဟဲက့ၤထီၣ်လၢဟံၣ်ပူၤန့ၣ်, အဝဲဟဲက့ၤထီၣ်ဒၣ်ရဲၣ်ဘျီဒီး ဟဲက့ၤထီၣ်မၤကဲၤထီၣ်က့ၤမ့ၣ်အူဖးဆါ ဒွဲၣ်ထီၣ်မ့ၣ်အူဖးဆါ ဆွံနုာ်ကီၢ်သ့ၣ်မုၢ်ဃိဝါနီၤ မၤကဲၤထီၣ်ဝဲဘျီဒီး, ဖဲန့ၣ်တံၤသၣ်မီၤဒီး တံၤကျိၣ်သူန့ၣ် ဟဲက့ၤဆိးမ့ၣ်အူဃဲဃဲ တဲသကိးတၢ်ဘၢဘၢနီၤ. ဟံၣ်ကစၢ်ဒၣ်န့ၣ် ဖုးဘၣ်သးတဘျီဃီလီၤတဘျီန့ၣ်, ပှၤကညီလီၤနီၤန့ၣ်, ဟံၣ်ကစၢ်ဒၣ်န့ၣ် တဲဘၣ်တံၤသၣ်မီၤန့ၣ်, အါ, တံၤသၣ်မီၤဧၢ, နဲဒၣ်န့ၣ်ဒုး ပယီၤလူၤဖီၣ်နၤတဘျီဘျီလံ. ပယီၤတဲဝဲဒၣ်နခိၣ်သၣ်ဃံဖျၢၣ်န့ၣ် ပှၤမၤမ့ၢ်န့ၢ်န့ၣ် ပှၤကဟ့ၣ်ဝဲဒၣ်စ့ပယီၤ 20,000 ကၢ်နီၤ. 20,000 ကၢ်ဒီး 20,000 ဘးန့ၣ်, 20,000 ဘးန့ၣ်ဒုး ပှၤ ဖဲန့ၣ်ကၠိနပှ့ၤတၢ်ကန့ၢ်ဒီဒူၣ်ညါနီၤ. အဃိန့ၣ် တၢ်လုၢ်ဒိၣ်ပှ့ၤဆါလီၤဖဲန့ၣ်ကၠိန့ၣ်ဒုး, ဒီးဖဲန့ၣ်န့ၣ် တုၤမ့ၢ်လၢဟံၣ်ကစၢ်န့ၣ် တဲစၢၤဝဲဒၣ်ဘၣ်ဃးလၢတံၤသၣ်မီၤန့ၣ်ဘျီ တံၤသၣ်မီၤတဲဝဲဒၣ် တဘၣ်ကိၢ်တၢ်လၢယဂီၢ်တဂ့ၤနီၤ. မ့မ့ၢ်လၢယၤဒုး ယတၢ်လဲၤကျဲတကတၢၢ်တယံာ်ဘၣ်အဃိန့ၣ် တဘၣ်ကိၢ်တၢ်လၢယဂီၢ်တဂ့ၤနီၤ. တဘၣ်ကိၢ်နီတစဲးတဂ့ၤ. ဖဲန့ၣ်ဘျီဒီးမ့ၢ်ဘၣ်တဲ အဝဲဟံၣ်ဖိဃီဖိ ဟံၣ်ဖိဃီဖိတဒူၣ်န့ၣ်နီၤ, အဝဲသ့ၣ်ဒီးတၢ်မုၢ်နၤယီၤနီၤ ပိာ်သကိးတဲသကိးတၢ် မ့မ့ၢ်လၢတံၤကျိၣ်သူဒုးတမံၤဘၣ်. တံၤကျိၣ်သူန့ၣ် တဲတံၤသၣ်မီၤန့ၣ် တမ့ၢ်ဘၣ်. နခိၣ်သၣ်ဃံတဖျၢၣ်ဒီး ပယီၤဃ့ညီ 20,000 ညါ, 20,000 ကၢ်ညါ. အဃိန့ၣ်န့ၣ် မ့ၢ်နမၤအၢမၤသီညါတၢ်ဆံးဒိၣ်လဲၣ်. ဖဲဘျီဒီး တံၤသၣ်မီၤတဲအီၤ, အလါ, နမ့ၢ်တသ့ၣ်ညါဘၣ်ဒီး နကွၢ်မဟါကၢန့ၣ် ပယါပယီၤနထံၣ်ဘၣ်. ခီဖျိလၢတၢ်ကန့ၣ်အဃိန့ၣ် ပယီၤန့ၣ် လီၤကီယခိၣ်သၣ်ဃံမးတဲဝဲ. ကန့ၣ်ဃီဧါ တံၤကျိၣ်သူတဲဝဲ. ဖဲန့ၣ်ဘျီန့ၣ်နီၤ, တံၤသၣ်မီၤန့ၣ် အဝဲန့ၣ် ကွၢ်တံၤကျိၣ်သူန့ၣ် ကွၢ်လၢတၢ်ညါဘီၣ်န့ၢ်အီၤနီၤ, ကိးဝဲလၢဖိဒိၣ်ခွါလီၤနီၤ. ဖိဒိၣ်ခွါနီၤ ပှၢ်ဖါတံၢ်နာ်က့ ဖါတံၢ်အအီၣ်နၤ မ့မ့ၢ်နၤတဂၤဒုး, ဒီးတမ့ၢ်ဘၣ်နီၤ, မဟါကၢဒီးနဆ့ကၤနီၤနီၤ တဖျိညီနီတကိးဝဲကွဲးန့ၣ်လၢ ဖါတံၢ်ယၤတဘၣ်လဲၣ်နကွဲး. ဖဲန့ၣ်ဘျီန့ၣ် တၢ်တဲဝဲလၢတံၤကျိၣ်သူန့ၣ်နီၤ, တဲတံၤသၣ်မီၤန့ၣ်, တံၤဧၢနီၤ, နကဲပှၤကညီလီၤ ယနာ်အီၤနၤလီၤနီၤ. ယကတဲနၤတီတီနီၤ, လၢယၤတဂၤ ယတၢ်စူၢ်တၢ်နာ်ဒၣ်ယဲန့ၣ်နီၤ, ယနာ်ဝဲဒၣ် လၢဖုသီခါဖးဒိၣ်, ဖုသီခါဖးဒိၣ်တၢ်န့ၣ်နီၤ, အတၢ်ဟ့ၣ်အဃိန့ၣ်န့ၣ် ယနာ်မး. အဃိန့ၣ်ဒီး မ့ၢ်ဘၣ်တဲန့ၣ် အတၢ်ဟ့ၣ်ဒ်လဲၣ်န့ၣ်, ဖုသီခါန့ၣ် ဖုဖးဒိၣ် ဖုသီခါဖးဒိၣ်ဝဲန့ၣ် ပှၤအသံန့ၣ် ပှၤကုၢ်ဃိန့ၣ် တကၠီဘၣ်နီၤ တအူဘၣ်နီၤ. ဒီးတုၤမ့ၢ်လၢ ထးဖိတကုာ်န့ၣ် ဟဲနုာ်လီၤလၢ အဝဲအထးဖိတကုာ်န့ၣ်နီၤ အသွံၣ်ထးမး ဖုဖးဒိၣ်ဧါန့ၣ်တဲဝဲ, အထးတကုာ်န့ၣ် ဟဲနုာ်လီၤဝဲဒၣ်လၢယမိၢ်ပှၢ်ပူၤန့ၣ်, ယသွံၣ်လီၤကၠီဝဲန့ၣ် တီတီတီ သၢလီၤကၠီ. ဖဲန့ၣ် ထးတကုာ်န့ၣ်နုာ်လီၤလၢယတအိၣ်ပူၤလီၤ လၢယကိာ်ပူၤလီၤ ဖဲန့ၣ်န့ၣ်, ထးမ့ၢ်မတၤလဲၣ်ဒီး ယတသ့ၣ်ညါလီၤတံၢ်ဘၣ်နၤ, ဒီးယတဲနၤလီၤနီၤ ဖါတံၢ်နီၤ, အဝဲအဃိန့ၣ် ယတဲနၤ ကနၣ်မ့ၢ်ထံ, တကးဒံးဘၣ်ခိၣ်ဖၢၣ်တက့ၢ်အံၤ, ခိၣ်ဖၢၣ်လၢယဖၢၣ်တဘ့ၣ်န့ၣ်, မ့ၢ်ဝဲဒၣ်ဖုသီခါတၢ်န့ၣ်, အသံဖဲပှၤကုၢ်အီၤန့ၣ် အတၢ်ဘီတက့ၢ်န့ၣ်, ပှၤလူၤဖီၣ်ဒီဒူၣ်, ဘၣ်ဆၣ်န့ၣ် ပှၤတန့ၢ်ဘၣ်နီတဂၤဘၣ်အဃိန့ၣ်, လီၤတဲာ်ဖဲယအိၣ်န့ၣ်, လၢတၢ်ဘီတက့ၢ်ယၤအဃိန့ၣ်, ယဘၣ်စံၣ်ဖျိးနထံၣ်ဧါ, ယမၤသံပယီၤန့ၣ် လၢတၢ်ဘီတက့ၢ်ယၤအဃိလီၤ. တံၤသၣ်မီၤသ့ၣ်ညါဒၣ်ရဲၣ်တဘျီဃီ, တံၤသၣ်မီၤကွၢ်လီၤဒၣ်ရဲၣ် ဖိဒိၣ်ခွါဧၢ, နတဲယၤဖါတံၢ်တဂၤန့ၣ်ဘၣ်လီၤ. လီၢ်ခံနတၢ်ကတိၤဝဲန့ၣ် ဟးတဲယၤပှၤကညီနီတဂၤတဂ့ၤ. နမ့ၢ်တိၢ်ကီၢ်ဘၣ်ဒ်သိး သရၣ်သမါလၢအဂ့ၤ, သရၣ်သမါလၢ အမ့ၢ်ဆူၣ်န့ၢ်နၤန့ၣ် မၤဟးဂီၤနၤသ့လီၤ. တကးဒံးဘၣ်န့ၣ် ပှၤမ့ၢ်ကူၣ်သံနၤန့ၣ် ညီညီလီၤ ဖါတံၢ်တဲ. အဃိန့ၣ်န့ၣ် ဖါတံၢ်န့ၣ် လီၢ်ခံန့ၣ် ဟးတဲယီၤပှၤညီနီတဂၤတဂ့ၤ. တၢ်ကတိၤလၢဖါတံၢ်နၤ ဖါတံၢ်တဲနၤတၢ်ကတိၤတတိၢ်အံၤန့ၣ်နီၤ ဟီၣ်ခိၣ်မ့ၢ်လွဲလွဲ မ့မ့ၢ်လၢဖါတံၢ်တၢ်ကတိၤတတိၢ်အံၤဒီး တလွဲဘၣ် ဖါတံၢ်တဲ, ဝံသးစူၤတိၢ်နီၣ်ဃာ် တုၤလၢနသံန့ၣ်. ပှၢ်တဘျီနီၤ တံၤကျိၣ်သူဒီး ကနၣ်နၤ အိၣ်ညါအိၣ်ဃိဒိၣ်နီၤ, ကနၣ်ထံညီတၢ်ဃဲဃဲန့ၣ်. ဖဲန့ၣ်ဘျီန့ၣ် တံၤသၣ်မီၤတဲအီၤဒ်အံၤနီၤ, ဖိဒိၣ်ခွါဧၢ, အံၤ ဖါတံၢ်နီၤ တီဒီးနၤလီၤ. ဖါတံၢ်န့ၣ်အဲၣ်နၤလီၤ. ဖါတံၢ်န့ၣ်ပာ်နၤဒ်သိးဖိခွါလီၤ. အဃိန့ၣ် တၢ်လၢဖါတံၢ်န့ၣ် ဖိတအိၣ်မါတအိၣ်နီတဘျီဘၣ်. ဘၣ်မနုၤဃိလဲၣ်န့ၣ် တၢ်လၢဖါတံၢ်န့ၣ်နီၤ မ့ၢ်ဘၣ်တဲတီတီန့ၣ် ဖါတံၢ်မါန့ၣ် ပယီၤမၤသံလီၤ. ခီဖျိလၢပယီၤမၤသံဖါတံၢ်မါအဃိန့ၣ်နီၤ, ဖါတံၢ်န့ၣ် အိၣ်က့ၤဖိသၣ်ခွါ အိၣ်က့ၤကၠီပှၢ်ယၤလီၤနီၤ. အဃိန့ၣ် တလီၢ်ကီၢ်ဟံးမါလၢၤယံၣ်ဘၣ်, ဒီးတဟံးဖိဟံးမါလၢၤဘၣ်. အဃိန့ၣ်န့ၣ် ကအိၣ်သးပှၢ်ယၤလီၤနီၤ. အဃိန့ၣ် လၢတၢ်ဂ့ၢ်ယါန့ၣ်အဃိန့ၣ် ဖါတံၢ်သးဆါပယီၤတုၤလၢဖါတံၢ်သံလီၤ. တဲမုၢ်ဆ့ၣ်ထီၣ် ဆီဖါအိၣ်အိၣ်ညါအိၣ်ကလံၤခံဂၤန့ၣ် တဲသကိးတၢ်ဖဲန့ၣ်, အိၣ်ကလံၤ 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 တုၤလၢမုၢ်ဆ့ၣ်ထီၣ်ဘျီန့ၣ် ခံဂၤန့ၣ် မံကဒါက့ၤနၤဧၢ, မံကဒါက့ၤ မံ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 မုၢ်ထူဒီး မံပၢၢ်ထီၣ်မုၢ်ထူဘျီန့ၣ် တံၤသၣ်မီၤန့ၣ် ကိးဝဲဒၣ်တံၤကျိၣ်သူန့ၣ် တဲဝဲဒၣ် ဖိဒိၣ်ခွါ, ဂဲၤထၢၣ်အီၤ ဖါတံၢ်တဲ, ဂဲၤထၢၣ်, တဟါညါဒုး ပကလဲၤသုးဘိလီၤပသးဆူသဝီသီတဖျၢၣ်နီၤ, ပကလဲၤသုးဘိလီၤသးတကဲးနီၤ, ဘၣ်ဆၣ်သနာ်က့ဒီး ပကခိးဝဲလ့ၣ်တခိၣ်ခိၣ် မ့ၢ်လ့ၣ်ဒုးလ့ၣ်ထီၣ်လ့ၣ်လိၤအါလီၤ, ဘၣ်မနုၤဃိလဲၣ် ပအိၣ်ဘၣ်တၢ်လီၢ်ဖဲန့ၣ် ဘၣ်လၢလ့ၣ်ကျိၤနီၤ. ဖဲန့ၣ် အဝဲသ့ၣ်ခံဂၤန့ၣ် တဲသကိးလီၤဝံထီၣ်ထၢၣ်ဂၤဖျၢၣ်ဂၤဖျၢၣ်န့ၣ်နီၤ, တၢ်တဲဝဲဒၣ် မ့မ့ၢ်လၢတံၤသၣ်မီၤန့ၣ်နီၤ, ဖဲန့ၣ် ဖဲအမၤသံဝဲဒၣ်ပယီၤဝဲဒၣ်ဖဲသဝီပူၤန့ၣ်အီၤ, တၢ်တဲလၢတံၤသၣ်မီၤန့ၣ် ဟံးဝဲဒၣ်ဒီးပယီၤကျိတကျီၢ်နီၤ, ဖဲန့ၣ် ဟံးဝဲဒၣ်ပယီၤရဲၣ်ဖၢကျိတကျီၢ်, ဘျီန့ၣ် မ့မ့ၢ်လၢ မ့ၢ်ဘၣ်တဲတံၤကျိၣ်သူနာ်က့ ကၠီဒီးပယီၤကျိတကျီၢ်အံၤလီၤ ဖဲန့ၣ်. အဝဲန့ၣ်ဒုး မ့မ့ၢ်လၢကျိချံန့ၣ်ဒုး ကၠီဝဲဒၣ်ကျိချံန့ၣ်ဒုး ပတသ့ၣ်ညါယဘၣ်မး, နာ်က့ဒုး အကၠီဒီးကျိချံဖးအါညါ တၢ်တဲဝဲဒၣ်. ခံဂၤန့ၣ်နီၤ တဘျီန့ၣ်ခိးကျဲလီၤ တဲဝဲဒၣ် ခိးလ့ၣ်န့ၣ်, ခိးခိးခိးကွၢ်ဒီးလ့ၣ်ဟဲက့ၤထီၣ်တကညီတခိၣ်နီၤ ဖဲန့ၣ်. လ့ၣ်ဟဲက့ၤထီၣ်ဘျီဒီး ပှၢ်ခံဂၤန့ၣ် ကိးတ့ၢ်ဝဲဒၣ်လ့ၣ်န့ၣ်, ကိးတ့ၢ်လ့ၣ်န့ၣ် တဲဝဲဒၣ်ဘၣ်ဒီးလၢပယီၤနၤ, ဘၣ်လၢပယီၤတဂၤဘျီဒီး ကိးတ့ၢ်ဝဲတန့ၢ်ဘၣ်, ပယီၤတဂၤတၢ်ဆိၣ်အီၤထုအီၤနၤဧၢနီၤ, ဆိၣ်ဝဲဒၣ်တံၤသၣ်မီၤန့ၣ် လၢပယီၤတဂၤန့ၣ် ဆိၣ်ဝဲဒၣ်တံၤသၣ်မီၤ, တံၤသၣ်မီၤနာ်က့ တဘၢဘၢန့ၣ်ဧါ, တဘၢဘၢန့ၣ်ဧါ, တံၤသၣ်မီၤလူၤအီၤန့ၣ်, တံၤသၣ်မီၤလူၤအီၤတကုာ် တံၤသၣ်မီၤခးဒီးကျိဖဲန့ၣ် တဲဝဲဒၣ်, လၢန့ၣ်တဂၤအိၣ်လၢလ့ၣ်ခိၣ်လီၤတဲာ်ဖၢယၤ, ခံဂၤန့ၣ် တံၤကျိၣ်သူဒီးတံၤသၣ်မီၤခံဂၤန့ၣ်တဘျီန့ၣ် ပိာ်ထီၣ်လိာ်သးခံလံဒီး ဖိဒိၣ်ဖါတံၢ်ခံဂၤန့ၣ်, ကိးပာ်လိာ်သးလၢဖိဒိၣ်ကၢ်လံလီၤဝဲန့ၣ် ဖျီလီၢ်ခံဂၤန့ၣ်, ဒိးထီၣ်လ့ၣ်န့ၣ် ကလဲၤတုၤဆံးဆံးမီၢ်လံ သ့ၣ်ညါဘၣ် ဒွးဒီးမ့ၢ်တုၤဒၣ်တၢ်လီၢ်တတီၤတီၤဒီးကမံလီၤနီၤ, လွဲဒီးလံနၤ, လွဲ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  မုၢ်ဟါဆွံနီၤ, မုၢ်ဟါဆံးဆွံဘျီန့ၣ် တၢ်တဲဝဲဒၣ်လၢန့ၣ် လၢပျီအိၣ်လၢန့ၣ်တကပၤန့ၣ် အါတက့ၢ်လၢပှၤအိၣ်လၢကၠံဒဲးသ့ၣ် ပှၤအိၣ်အါအံၤနီၤ, ပှၤအိၣ်လၢကၠံဒဲးသ့ၣ်အါအံၤ ကၠံဒဲးသ့ၣ်အိၣ်အါအံၤနီၤ, နကွၢ်လၢနကပၤကၠံလၢန့ၣ်ကၠံလီၤနီၤ. ဖဲလဲၣ်န့ၣ် မ့ၢ်ဘၣ်တဲခံဂၤန့ၣ် လဲၤတုၤဒီးပှၤကၠံဒဲးတဖျၢၣ်အံၤနၤ ဖဲန့ၣ် အဝဲသ့ၣ်မံတ့ၢ်လီၤနီၤ, မံတ့ၢ်လီၤန့ၣ် တၢ်တဲဝဲဒၣ်န့ၣ် တမ့ၢ်ပှၤကညီဘၣ်, ပှၤကၠံဒဲးကစၢ်န့ၣ် ကဲဝဲဒၣ်ပယီၤမး, ဘၣ်ဆၣ်နာ်က့ပယီၤန့ၣ် ဘၣ်လၢအသူၣ်ဂ့ၤသးဝါအံၤလီၤနီၤ. ခံဂၤန့ၣ်ထီၣ်မံလီၤ, လဲၤထီၣ်မံလၢဟံၣ်ပူၤ မံမံမံမုၢ်ဝါလီၤဖျီလီၤနၤ ဖျီဖျီဖျီန့ၣ် သံတချုးလၢအဝဲသ့ၣ်ကလဲၤတၢ်ဒံးဘၣ်န့ၣ် သံကွၢ်ဒၣ်ဒဲကစၢ်န့ၣ် တဲဝဲ, ကတုၤလၢသဝီသီတဖျၢၣ်န့ၣ်န့ၣ် ကဘၣ်ဒံးဖးယံာ်ဧါနီၤ. ပှၤတဲသဝီဖိဒုးဘူးလီၤ, မ့မ့ၢ်လၢသဝီဖိတဖျၢၣ်န့ၣ်အဘူးလီၤ, ဘၣ်ဆၣ်နာ်က့ မ့မ့ၢ်လၢ နမ့ၢ်လဲၤထီၣ်လၢသဝီဖးဒိၣ်တဖျၢၣ်န့ၣ်ဒုး ဖးယံာ်ညါနီၤ, နကဘၣ်လဲၤဘၣ်တနံၤမုၢ်ကျဲနၤ. ခံဂၤန့ၣ်ဖျီလီၤနၤ တဘျီန့ၣ် ဒိးထီၣ်လ့ၣ်န့ၣ်, ဒုးအီၣ်ဒီးကျီၢ်ဆၣ်မူမူနီၢ်နီၢ်လီၤ ဒိးထီၣ်လ့ၣ်န့ၣ်ဖျီဖျီ, တဲဝဲဒၣ်လဲၤတုၤလၢပှၤကညီသဝီတဖျၢၣ်နီၤ. တုၤမ့ၢ်လၢအလဲၤတုၤလၢသဝီတဖျၢၣ်န့ၣ်န့ၣ် အါလၢပှၤကညီလီၤ တဲဝဲဒၣ်. အဃိန့ၣ်ဒီးနကွၢ်ဒီးလၢတၢ်ကပၤန့ၣ် တဲဝဲဒၣ်ကသ့ၣ်ဖးညါန့ၣ်ဒီဒူၣ်နီၤ. ကသ့ၣ်ဖးညါန့ၣ်ဒုးတစှၤဘၣ်နၤ, ကသ့ၣ်ထီၣ်န့ၣ်ဒုးဖးဒိၣ်နၤ. တံၤသၣ်မီၤတဲဝဲဒၣ် အါ, ကသ့ၣ်တဂီၢ်ဒုးတစှၤဘၣ်နၤ. ပှၤဘၣ်ဟုၣ်ဆါသၢ တံၤသၣ်မီၤန့ၣ် ကွၢ်ထီၣ်ဝဲဒၣ်တံၤကျိၣ်သူမဲာ်န့ၣ် တဲဝဲဒၣ်, ဖိဒိၣ်ခွါ, ဘၣ်ဟုၣ်ဆါသၢ ကသ့ၣ်ဒူၣ်ဒုး မုၢ်ဆါဒုး က့န့ၢ်ဃ့ ကသ့ၣ်ဒူၣ်ဒုး. ဒီးတံၤကျိၣ်သူတဲအီၤဒီး မ့ၢ် လိၣ်ဘၣ်ဒ်, သ့ၣ်ညါဝဲလဲၣ်နၤ, ကွၢ်လၢနကွၢ်လၢနစံးမဲာ်ပျ့ၤဒီး မ့ၢ်ဘၣ်ဟုၣ်ဆါဒီးပကဆါလီၤယၤ, တၢ်ပဟးယၤသ့ၣ် ပကျိၣ်ဒိၣ်စ့ဒိၣ်ယံၤဘၣ်နီၤ, ပအတိအနၢ်ယံၤ, တလုၢ်ထံဘၣ်ယံၤနာ်က့ဒီး ဟးမံလၢပှၤဟံၣ်ပှၤဃီဒီး နၢကပၢၤနၢကဝၢ်, နၢသံနၢမ့ၣ်ယၤဒီး အတိအနၢ်ပှၤဟံၣ်ကစူၤဟံၣ်ကစၢ်ယံၤနီၤ. ဖဲလီၤန့ၣ်ခံဂၤန့ၣ် တွဲလိာ်သးန့ၣ် အကဲၤလိာ်သးမဲာ်နၤ တၢ်တဲဝဲဒၣ်, တံၤသၣ်မီၤဒီး အဖိဒိၣ်ခွါ တံၤကျိၣ်သူခံဂၤန့ၣ် ကျိၣ်သူခံဂၤန့ၣ် တွဲလိာ်သးမုၢ်မဲာ်နီၤ ကဲလိာ်သးပြၣ် ပိာ်သကိးတဲသကိးတၢ်န့ၣ် ဒ်သိးသိးမ့ၢ်အီၣ်မ့ၤအီၣ်မ့ၤ ဒ်သိးမ့ၢ်လဲၤလဲၤဒ်သိးနၤဘၣ်ခံဂၤအံၤ တၢ်တဲဝဲဒၣ်ဖဲန့ၣ်ဘျီန့ၣ်နီၤ တံၤသၣ်မီၤန့ၣ် ဒွးဝဲဒၣ်လၢ မ့ၢ်မတၤကသ့ၣ်လဲၣ်နီၤ အဝဲဒုး မ့ၢ်ပှၤကညီကသ့ၣ်ဒုး တကးဘၣ် ကဟုယ့ၣ်လီၤ မ့မ့ၢ်ပယီၤကသ့ၣ်သ့ၣ်ကဟုလီၤ လၢကဆါဝဲလၢကန့ၢ်က့အဂီၢ်န့ၣ် တၢ်တဲဝဲဖျီန့ၣ် တံၤသၣ်မီၤကွၢ်နၤ ဒီးတၢ်တဲပှၤကသ့ၣ်တဂၤန့ၣ် ဘၣ်ဝဲဒၣ်လၢပယီၤကသ့ၣ်နၤ တဲဝဲဒၣ် ပယီၤတဂၤန့ၣ်ဒီးမ့ၢ်ဒီးပယီၤကလီကလီ ပယီၤသုးခိၣ်လီၤ တဲဝဲဒၣ် ပယီၤသုးခိၣ်အကသ့ၣ်နၤဧၢနီၤ အိၣ်ဒီးအပျဲၢ်အဘီၣ်န့ၣ် တစှၤဘၣ် တဲဝဲဒၣ် အပျဲၢ်ဖိနာ်က့သ့ၣ်အိၣ်နီၤ ဒီးပှၤကူပှၤကညီန့ၣ် တၢ်တဲဝဲဒၣ်ဖဲန့ၣ် ပှၤကညီသုးအိၣ်ဒၣ်လီၢ်န့ၣ် ကၠီစုတယံၤဒိၣ်ဒိၣ်ဒီးသဝီတဖျၢၣ်န့ၣ်က့ဘၣ်နီၤ အဃိန့ၣ်ဒုး ဖဲန့ၣ်ဆၢကတီၢ်န့ၣ်နီၤ ဘၣ်လၢဖုၣ်ခီၣ်စိၤဧါ တနီၣ်ကးလီၤတံၢ်ဝဲဒၣ်ဖုဂၤန့ၣ်က့ဘၣ်နီၤ အဃိန့ၣ် တဘၣ်ဃးလၢဖုၣ်ခီၣ်သ့ၣ်အဂ့ၢ်တကျိၤတဖျါဒံးဘၣ်နီၤ မ့ၢ်နာ်က့ကဖျါလၢလီၢ်ခံဂၤဒုးတသ့ၣ်ညါဘၣ် နာ်က့ဒုးခဲခဲန့ၣ် ဖျါဆိဝဲဒၣ်လၢ တံၤသၣ်မီၤဒီးပယီၤလီၤနီၤ တၢ်တဲတယုၢ်ဒီပုၢ်ဒီဝဲၢ်သ့ၣ် တမ့ၢ်ယတဲအူသုဘၣ်နီၤ ကဲနီၢ်ကီၢ်လီၤ အကဲဒၣ် တၢ်တဲတယုၢ်န့ၣ် ကအိၣ်တဘျုးကုာ်ညါ အဃိန့ၣ် အဝဲဖါတံၢ်ဖုတဂၤန့ၣ် အဝဲတဲယၤန့ၣ် ဝံသးစူၤနီၤ ဒီပုၢ်ဝဲၢ်သ့ၣ်နီၤ ယတဲတၢ်ဃးဒုး တမ့ၢ်တၢ်တဲလၢၤဘၣ်နီၤ နာ်က့ယအဲၣ်ဒိးဃ့ဝံသးစူၤဘၣ်ဒီပုၢ်ဒီဝဲၢ်နီၤ တၢ်တဲတယုၢ်ဒုးအိၣ်ဖးထီညါ ဒီပုၢ်ဒီဝဲၢ် အမုာ်လီၤ အဃိန့ၣ်ဒုးန့ၣ် ယအဲၣ်ဒိးဒုးသ့ၣ်ညါဘၣ်ဒီပုၢ်ဒီဝဲၢ်တစဲးဖိယါန့ၣ်တၢ်လီၤမး ဒီး ပကလဲၤက့ၤလၢတၢ်တဲလီၤနီၤ ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢတံၤသၣ်မီၤန့ၣ် အဝဲစးသံကွၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်လၢကသ့ၣ်န့ၣ် အါဝီအါဝီဘျီန့ၣ် ပှၤဒူဖိသဝီဖိသ့ၣ်တဖၣ်အကျါတဂၤန့ၣ် ဝ့ၢ်ပှၤတဲ ပှၤသံကွၢ်ဃုာ်ဒီးတံၤသၣ်မီၤန့ၣ် အဝဲအတဲကညီဝဲဒၣ်အမံၤဒီး တံၤသၣ်မီၤန့ၣ်တဲလီၤအကစၢ်မံၤမး တဲဝဲဒၣ်အယၤန့ၣ် ယမံၤလၢ တဲသၣ်မီၤနီၤ ဒီးတၢ်ပယီၤကိးလၢတဲသၣ်မီၤဒီးတၢ်ပယီၤပျံၤတဲဒီး ပယီၤသးဆါအီၤတဲမး အဃိန့ၣ် ပှၤဒူဖိသဝီဖိသ့ၣ်ညါနာ်က့ ပှၤကိးညီတံၤသၣ်မီၤဒီး ဟဲလၢပသဝီဒီး ပှၤတဲ ပဘၣ်နီၣ်စံၣ်ဝံၤလီၤ ပဘၣ်နီၣ်က့ၤလီၤပှၤဒုး အဃိန့ၣ် ဖဲပအိၣ်ပတၢ်လီၢ်တၢ်ကျဲဖဲန့ၣ် ပှၤမ့ၢ်ဟဲမၤကတၢၢ်ထီၣ်တၢလီၤဒၣ်ဒုး ပယီၤတဒူၣ်န့ၣ်ဒုး ကဟဲမၤသံမၤဝီပဟံၣ်ဖိဃီဖိတကးဒံးဘၣ် ကဟဲဖီၣ်စၢပှၤ တကးဒံးဘၣ် ကဖီၣ်ထၢပှၤလၢပီးတး တကးဒံးဘၣ် ကမၢပကဲသုးလီၤ. အဃိန့ၣ်ဒုး ပဟ့ၣ်တၢ်ခိတၢ်သွဲဝံၤလံ တဲဝဲ ဒီးပှၤဒူဖိသဝီဖိသ့ၣ်တဖၣ်န့ၣ်ဒုး အဝဲမ့ၢ်ဘၣ်တဲနီၤ ဖုသးပှၢ်အီၤတဂၤယဲ ပှၤကညီလီၤ ဟဲဃ့ဝံသးစူၤဝဲဒၣ်တံၤသၣ်မီၤန့ၣ် တဲဝဲဒၣ် ဒိၣ်ဖုဧၢနီၤ ဖိဒိၣ်ခွါဧၢ ဖိဒိၣ်ဧၢနီၤ ဘၣ်ဃးလၢ တၢ်လီၢ်တၢ်ကျဲဖဲဒုး ဟဲမၤကတၢၢ်ထီၣ်ကတၢၢ်လီၤဒၣ်ဒီး ဝံသးစူၤလီၤနီၤ. ဘၣ်မနုၤဃိလဲၣ်န့ၣ် ပဝဲနာ်က့ ပအိၣ်ဒီးဟံၣ်ဖိဃီဖိနီၤ ပအိၣ်ဒီးဒူဖိသဝီဖိက့ အဃိန့ၣ်န့ၣ် ပဝဲသ့ၣ်တဖၣ်န့ၣ် ပအိၣ်လၢပဒီသးခံခီခံကပၤလီၤ. ပပှၤကညီသုးမ့ၢ်ဟဲနုာ်ဒၣ်လဲာ်န့ၣ်နီၤ ပဘၣ်မၢအိၣ်ဒံး ပကဘၣ်ဒီပသးမ့ၢ်သ့လီၤနီၤ. အဃိန့ၣ် ဝံသးစူၤဘၣ်ပှၤနီၤ တၢ်တဲလၢတံၤသၣ်မီၤတဂၤန့ၣ်ဒုး တုၤမ့ၢ်လၢသဝီသးပှၢ်တဲန့ၣ်ဝံၤလီၤန့ၣ် အဝဲကွၢ်ထီၣ်သဝီသးပှၢ်မ့ၢ်တဲဝဲဒၣ် တဘၣ်နီတမံၤဘၣ်နီၤ အဝဲတဘၣ်နီတမံၤဘၣ်. ယကစၢ်တၢ်မၤန့ၣ် အဝဲယကမၤတၢ်ကလဲၣ်ကလဲၣ်န့ၣ် တမ့ၢ်လၢသုသ့ၣ်ညါဘၣ်နီၤ. အဃိန့ၣ်န့ၣ် ယတတဲဘၣ်သုတၢ်နီတမံၤဘၣ်. အဝဲန့ၣ် တဘၣ်ကိၢ်တၢ်လၢယဂီၢ်တဂ့ၤနီၤ ဒီးသုဒူဖိသုသဝီဖိအဂီၢ်န့ၣ် သုတဘၣ်ကိၢ်တဂ့ၤ. တၢ်တဲဝဲဒၣ်လၢတံၤသၣ်မီၤန့ၣ်နီၤ တဘျီန့ၣ်န့ၣ် အကွဲလီၤသးဒီးတံၤကျိၣ်သူန့ၣ် မုၢ်နၤခီန့ၣ် ဟဲတုၤဒီးဟါဃီနီၤ မုၢ်နၤခီန့ၣ် ကွဲလီၤသးဒီးတံၤကျိၣ်သူတဘျီဃီလီၤနီၤ. ကွဲလီၤသးဘျီန့ၣ် တံၤသၣ်မီၤတဲဝဲဒၣ်တံၤကျိၣ်သူန့ၣ် ဖိဒိၣ်ခွါ ဖါတံၢ်ကတဲနၤဒ်အံၤနီၤ ဖါတံၢ်ကတဲနၤ ပိာ်ဖါတံၢ်ခံအီၤ, တဲတၢ်နီတထံၣ်တဂ့ၤ, ဆိၣ်တၢ်နီတထံၣ်တဂ့ၤ ပိာ်ဖါတံၢ်ခံ, ဖါတံၢ်မ့ၢ်တဲနၤမူထီၣ်ကသ့ၣ်န့ၣ်မူထီၣ်, တဘၣ်ကိၢ်တဂ့ၤ ပိာ်ဖါတံၢ်ခံ, တံၤကျိၣ်သူန့ၣ်တဘျီန့ၣ်ဒုး နၢ်လီၤဘျံးသွါလီၤနၤ တဘျီန့ၣ်, တံၤသၣ်မီၤဝၢ်လီၤလံ တဲဝဲဒၣ်ဖိဒိၣ်ခွါ သီၣ်နီၢ်ကဲးတဂ့ၤ, ဖါတံၢ်ကဝၢ်လီၤမူထီၣ်နၤကသ့ၣ်ကျါ, ဖဲန့ၣ်တံၤသၣ်မီၤဝၢ်လီၤလီၤမုၢ်နၤခီန့ၣ် ပှၤမံလၢာ်ဆၢကတီၢ်န့ၣ် ဝၢ်လီၤလီၤ, ထွံၣ်ဒီးနၤ တဲဝဲဒၣ်ဖဲပယီၤသုးခိၣ်န့ၣ် ဟံၣ်ကပၤန့ၣ် ထွံၣ်ဒီဒူၣ်န့ၣ် ထွံၣ်တဒုမးဒီးမီၤတၢ်ဘၣ်တဲဝဲ, ဖဲန့ၣ်တံၤသၣ်မီၤဝၢ်လီၤတဝံဒီးဘၣ်ကသ့ၣ်လီၤနၤ လဲၤမူထီၣ်ကသ့ၣ်န့ၣ် မူကသ့ၣ်လၢအဖးဒိၣ်ဖးဒိၣ်ဖးဒိၣ် အဖးဖးဒိၣ်လၢအမိၢ်ပှၢ်ကသ့ၣ်လၢအဒိၣ်လဲၤလဲၤလီၤ, မူထီၣ်ညါပှၤကသ့ၣ်တဃၢၤန့ၣ် တဲဝဲဒၣ် ဘိၣ်ကလၢၤ ပာ်တ့ၢ်ဝဲဒၣ်ကသ့ၣ်ဖိလွံၢ်ဒုလီၤ, ဖဲန့ၣ်ဘျီန့ၣ် မူထီၣ်ဝဲဘျီန့ၣ်နီၤ, တံၤသၣ်မီၤမူဝဲဒၣ်လၢအခိၣ်တီလၢအခိၣ်နီၤ, တဲဝဲကသ့ၣ်တဖၣ်န့ၣ် ပီယၤခံပြး, မ့မ့ၢ်လၢတံၤကျိၣ်သူန့ၣ်ဒုး ပီပှၤခံယိယိလီၤနီၤ, တမူကသ့ၣ်နီတစဲးဘၣ်, ဖဲန့ၣ်ဆၢကတီၢ်ဘျီန့ၣ် တနၤဃီလီၤ တဲဝဲဒၣ်ဖျိးလီၤနီၤ, ပီလီၤကျဲန့ၣ် ဖျိးညါတဘိးဝါ, ဖျိးတနၤန့ၣ်ဘိးဝါဘျီန့ၣ် အဝဲန့ၣ်သ့ၣ်တဖၣ်န့ၣ် အိၣ်ဘှံးအိၣ်သါလၢတၢ်လီၢ်တၢ်ကျဲလၢ မ့ၢ်ဘၣ်တဲဒူသဝီတၢ်လီၢ်တၢ်ကျဲတတီၤနီၤ, အဝဲအိၣ်န့ၣ် အဝဲသ့ၣ်န့ၣ် အိၣ်ဘှံးန့ၣ် တမ့ၢ်အိၣ်ဘှံးလၢသဝီပူၤဘၣ်, အိၣ်ဘှံးဒၣ်လၢပှၢ်ကျါတၢ်လီၢ်တတီၤနီၤ. တုၤမ့ၢ်လၢမုၢ်ဆ့ၣ်ထီၣ်ဘျီယၤ တၢ်တဲဝဲဒၣ်လၢပယီၤသ့ၣ်တဖၣ်န့ၣ်နီၤ, ပှၤ မုၢ်ဆ့ၣ်ထီၣ်တထံၣ်ကသ့ၣ်နီတဒုလၢၤဘၣ်ဘျီန့ၣ်ဒုး ကျိပိၢ်ကလာ်ယၤတဘျီန့ၣ် တၢ်သီၣ်ကတၢၢ် ဖဲဘျီန့ၣ်နီၤ ပယီၤသ့ၣ်တဖၣ်န့ၣ် ဝၢ်လီၤလၢဒူသဝီဘျီန့ၣ် ဟးစးသံကွၢ်တၢ် ဟးဘှံးဘှးကၢ်ရၣ်နီၤ ပှၤတဲဝဲဒၣ်. ဖဲဘျီန့ၣ် ပှၤအါဂၤတဲအီၤလၢ ဘၣ်ဃးလၢပှၤဟဲဟုၣ်နကျီၢ်နပနၢ်ဒီး ပှၤထံၣ်ဝဲဒၣ်တဲသၣ်မီန့ၣ်, တဲသၣ်မီန့ၣ် ဟဲဟုၣ်ဒၣ် အဝဲဒၣ်န့ၣ် ပှၤထံၣ်မဟါကၢဖဲလီၤ. တဟဲထီၣ်လၢပှၤဟံၣ်ပူၤ ပှၤဒူပှၤဟံၣ်ပူၤနီတဂၤဘၣ်. ပှၤထံၣ်တဘျီ ပှၤသံကွၢ်နမံၤယါလဲၣ် တၢ်တဲဝဲလၢအမံၤလၢတဲသၣ်မီန့ၣ်, ဝ့ၢ်ပယီၤသုးခိၣ်တဂၤန့ၣ် ကၠီၣ်ထံသးဖုးသးတဘျီဃီလီၤနီၤ. ကိးညါလၢတမၤသံဒံးယၤမၢ် ပယီၤသုးခိၣ်တဂၤန့ၣ်တဲလိာ်သးနီၤ. အတဲဘၣ်ပှၤကညီဖိသ့ၣ်တဖၣ်န့ၣ် တဲဝဲဒၣ်, ပယီၤသုးခိၣ်တဂၤန့ၣ် တဲလိာ်သးဒၣ်လဲာ်လၢ ကိးညါလၢတဲသၣ်မီတမၤသံဒံးသးဘၣ်န့ၣ် တဲဝဲ. ဘျီဒီးမ့ၢ်ဘၣ်တဲန့ၣ် ပယီၤတဂၤန့ၣ်ဒုး စးထီၣ်ဖဲန့ၣ် ဒီးအခ့အပှၤန့ၣ် စးထီၣ်လူၤဝဲဒၣ် အဝဲတံသၣ်မီလီၤ တဲဝဲ. စးထီၣ်လူၤဝဲဒၣ်တံသၣ်မီဒီးတံကျိၣ်သူန့ၣ်, ဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်ဝဲဒၣ်လၢပှၤလူၤအီၤဘျီန့ၣ်နီၤ, တၢ်တဲဝဲဒၣ်လၢတံသၣ်မီန့ၣ် တဲဘၣ်တံကျိၣ်သူန့ၣ်, ဖိဒိၣ်ခွါ ကသ့ၣ်အဒုပှဲၤန့ၣ် အိၣ်ဒၣ်ဖဲသ့ၣ်ခီၣ်ထံးဖဲန့ၣ်, မ့မ့ၢ်လၢနၤဒီးဖါတံၢ်န့ၣ် ပိာ်ဖါတံၢ်ခံ. ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဝဲဒၣ်လၢပယီၤသ့ၣ်တဖၣ်န့ၣ် လူၤအီၤဒီဖှဲးနီၤ. ပယီၤသ့ၣ်တဖၣ်လူၤအီၤဒီဖှဲး လူၤအီၤဒီးလ့ၣ် လူၤအီၤဒီးမတၤလဲၣ်သ့ၣ်ညါဘၣ်, ပှၤလူၤဒီဖှဲးန့ၣ် ပှၤလူၤလၢခီၣ်အသ့ၣ်နီၤ, ပှၤလူၤလၢလ့ၣ်ယဲ ပှၤလူၤလၢပှၤခီၣ်ယဲ ပယီၤဟဲထီၣ်လူၤအီၤန့ၣ်, လူၤပှၤဟဲထီၣ်လူၤလူၤလူၤဘျီန့ၣ် တံသၣ်မီခိးလီၤပယီၤခိၣ်လၢကျဲတဲဝဲ. ခိးလီၤပယီၤခိၣ်လၢကျဲဘျီန့ၣ်နီၤ, ကွၢ်ဒၣ်ပယီၤသ့ၣ်တဖၣ်ဟဲထီၣ်တလၢနီၤ, ကွၢ်ဒၣ်ကသ့ၣ်ခီၣ်လီၢ်သ့ၣ်တဖၣ်ဟဲတုၤ, ဟဲလီၢ်ဟဲတုၤဖဲဒီး ကသ့ၣ်ခီၣ်လီၢ်ကျါ, တမ့ၢ်ကသ့ၣ်ခီၣ်လီၢ်အလဲၤလၢမဲာ်ညါလၢၤမးလဲၣ်, ကသ့ၣ်ခီၣ်လီၢ်ကလီၤက့ၤခိၣ်က့ၤကဒါကဒါဆူ အသဝီဘၣ်ဟီန့ၣ်. ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဝဲဒၣ်လၢတံသၣ်မီန့ၣ် မၤကဒါပယီၤမဲာ်သၣ်ချံလံတဲဝဲဒၣ်, တၢ်မၤကဒါမဲာ်သ့လံနီၤ, တၢ်တဲဝဲလၢတံသၣ်မီန့ၣ် တၢ်မၤကဒါမဲာ်ထံဆးလီၤဝဲန့ၣ် မၤကဒါက့ၤဝဲဒၣ်ကသ့ၣ်ခီၣ်ဒ့, ကသ့ၣ်ခီၣ်မ့ၣ်လၢအယီၢ်တၢ်လီၢ်န့ၣ် က့ၤကဒါခိၣ်ခံကဒါဆူပှၤသဝီပာ်ပြးတဲဝဲ. ဝ့ၢ်တကၠိဖိန့ၣ် ပယီၤသ့ၣ်တဖၣ်န့ၣ် ဟဲတုၤကိၢ်လိာ်ပာ်ဆဲဝဲဘျီန့ၣ် တဲသကိးနၤ, ကသ့ၣ်ခီၣ်လီၢ်ဆူမဲာ်ညါဒီး ပှၤတထံၣ်အလီၢ်လဲၤလၢၤဘၣ်နၤ, တၢ်လၢအခီၣ်လီၢ်တလဲၤဆူမဲာ်ညါလၢၤဘၣ်ကလဲၣ်န့ၣ်နီၤ, တံကျိၣ်သူဒီးတံသၣ်မီန့ၣ် ခံဂၤန့ၣ် အဝဲ အမၤလီၤမၢ် အထူပျံၤထူပျးဝဲဟီၣ်ခိၣ်ကမူၣ်ဒ်သိးလၢ အမခွဲဘၢခွဲပျီဝဲဒၣ်ဒ်သိး ကသ့ၣ်ခီၣ်လီၢ်သ့ၣ်တဖၣ်န့ၣ်လၢလံ. တၢ်လီၢ်ဖဲန့ၣ် ဘိဒီးကသ့ၣ်လီၤန့ၣ် တဲဝဲဒၣ်ကသ့ၣ်ဒီးပှၤဟဲတုၤလီၤန့ၣ် ဘိဘိက့ၤလီၤမး, နမ့ၢ်ဘၣ်တဲန့ၣ် နလဲၤဒ်သိး တအါန့ၢ်ယဲၢ်ချံဃုချံဘၣ်န့ၣ် တုၤကသ့ၣ်အိၣ်တၢ်လီၢ်လီၤဖဲန့ၣ်. ဒီးမ့မ့ၢ်လၢတံကျိၣ်သူဒီးတံသၣ်မီဖဲန့ၣ်ဆၢကတီၢ်ဒီး အိၣ်ခူသူၣ်ဃၣ်ဃဲနီၤ, အိၣ်ခူသူၣ်ဃၣ်လၢတၢ်ကပၤန့ၣ် လၢဒ်သိး သ့ၣ်ဖိဝၣ်ဖိသ့ၣ်ကဒုဝၣ်ကဒု အိၣ်ဆူၣ်အိၣ်ခူသူၣ်ဘၣ်ယၤလၢ နီၢ်ဖိမံၤဖိကျါနီၤ တၢ်တဲဝဲဒၣ်ဖဲန့ၣ်. ဒီးဖဲန့ၣ်ဘျီန့ၣ် မ့မ့ၢ်လၢတၢ်တဲဝဲဒၣ်တံသၣ်မီန့ၣ်နီၤ, အဝဲန့ၣ် စးထီၣ်ဖဲန့ၣ် မၤကတၢ်မၤကဒါမဲာ်နီၤ, မၤဝဲတထံၣ်ဃီန့ၣ် ပယီၤသ့ၣ်တဖၣ်န့ၣ် ကၢထီၣ်ခံန့ၣ်နီၤ ဒီးအခိၣ်အနၢ်ပယီၤသုးခိၣ်န့ၣ် က့ၤကဒါလၢကၠီနီၤ, က့ၤကဒါဆူအသဝီ က့ၤတုၤပြးတုၤလၢအသဝီန့ၣ် ထံၣ်ဝဲဒၣ်လၢကသ့ၣ်ခီၣ်လီၢ်န့ၣ် ဟဲက့ၤကဒါတုၤလၢအသဝီလီၤ. ဖဲန့ၣ်ပှၤက့ၤကဒါကဒၢယံာ်ထီၣ်ယံာ်ထီၣ်ဘျီန့ၣ် တၢ်တဲဝဲလၢတံသၣ်မီဒီးတံကျိၣ်သူခံဂၤန့ၣ် မူၤထီၣ်ကသ့ၣ်န့ၣ်ဖျီလီၤနီၤ. စးထီၣ်ဖဲန့ၣ် ပှၤလူၤအီၤတချုးလၢၤဘၣ်နီၤ. တုၤမ့ၢ်လၢပှၤလူၤအီၤတချုးလၢၤဘၣ်ဘျီန့ၣ် ခံဂၤန့ၣ်နီၤ မူၤထီၣ်ဒီးကသ့ၣ်သ့ၣ်တဖၣ်န့ၣ် တဲဝဲကသ့ၣ်ခါန့ၣ် တစှၤန့ၢ်အဒု 20 ဘျဲၣ်ဘၣ်တဲဝဲ. မူၤခံဂၤလီၤ မူၤကသ့ၣ်ခံဂၤလီၤ ကသ့ၣ်အဒု 20 ဘျဲၣ်န့ၣ် စးထီၣ်မူၤလီၤ မူၤဝဲဒၣ်လွဲ တၢ်တဲဝဲဒၣ်လဲၤဆါန့ၢ်ပှၤကညီတဲဝဲ. ဖဲန့ၣ်န့ၣ် တံသၣ်မီန့ၣ် အဝဲလဲၤဆါန့ၢ်ပှၤကညီလၢပှၤပှ့ၤအကသ့ၣ်န့ၣ်အိၣ်တဂၤက့. ပှၤကညီန့ၣ် ပှၤကညီတဂၤန့ၣ်သ့ၣ်န့ၣ် ကဲဝဲဒၣ်ပှၤကူၣ်ဘၣ်ကူၣ်သ့လီၤနီၤ. ကဲဝဲဒၣ်ဒ်သိး အိၣ်ဒီးကျိၣ်အိၣ်ဒီးစ့အိၣ်ဒီးတၢ်ထူးတၢ်တီၤအံၤလီၤ ပှၤကညီတဂၤန့ၣ်သ့ၣ်န့ၣ်. အဝဲန့ၣ်အိၣ်ဒီးအကျီၢ်ဒီးအပနၢ်ဒီဒူၣ်အံၤလီၤ. တကးဒံးဘၣ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့တဲကီၤလၤဝါဒီးဘၣ်တဲပယီၤဒီးဘၣ်နီၤ. လၢပှၤကညီတဂၤန့ၣ် အကဲမတၤလဲၣ်န့ၣ် အမံၤတဖျါဒံးဘၣ်နီၤ ဒီပုၢ်ဝဲၢ်သ့ၣ် ဘၣ်ဆၣ်နာ်က့ဒီးဘၣ်သ့ၣ်သ့ၣ်ဒီးကဖျါထီၣ်က့ၤသ့နီၤ. တၢ်တဲဝဲဒၣ်ဖဲန့ၣ် တံသၣ်မီဒီးတံကျိၣ်သူန့ၣ် လဲၤဆါန့ၢ်ဝဲဒၣ်ပှၤကညီန့ၣ်လၢကသ့ၣ်သ့ၣ်တဖၣ်န့ၣ်လၢကၠီနီၤ. ဘျီန့ၣ် တၢ်တဲလၢပှၤကညီလၢအပှ့ၤကသ့ၣ်တဂၤန့ၣ် တၢ်တဲအီၤမး ဒီးနဟဲဆါကသ့ၣ်န့ၣ် မ့ၢ်နလဲၤမၤန့ၢ်ဖဲလဲၣ်နီၤ. တံသၣ်မီတဲဝဲဒီး ပဟဲဆါကသ့ၣ်ဒီးပလဲၤပှ့ၤယၤတဲဝဲ. ဒီးပှၤသံကွၢ်ဒီးနလဲၤပှ့ၤကသ့ၣ်ဒီးနဟဲဆါပှ့ၤဘၣ်ကီလီၤ. အလိၣ်ဘၣ်စ့တဲဝဲ. လိၣ်ဘၣ်က့နီၢ်ကီၢ်လီၤ. အဃိန့ၣ်ဒုး ပကဲပှၤကညီဖိကဒဲကဒဲဒီး ပတလံၣ်အီၣ်လိာ်သးဘၣ်ဝဲဒၣ်အံၤန့ၣ်ဘၣ်. တၢ်နီၢ်ကီၢ်န့ၣ် တံၤသၣ်မီၤလဲၤဟုၣ်ဘၣ်ပှၤကသ့ၣ်လီၤနီၤဖဲန့ၣ်. ဒီးတၢ်တဲဝဲဒၣ်လၢတံၤသၣ်မီၤန့ၣ် အဝဲဒၣ်န့ၣ်နီၤ မ့ၢ်ဖျဲလီၤကလုၢ်န့ၣ် ပှၤကနၣ်န့ၣ်နီၤ ပှၤနၢ်လီၤဘျံးပြးလီၤ. တၢ်ဘၣ်တၢ်တဘၣ်သ့ၣ်ညါဘၣ် အဝဲမ့ၢ်ဖျဲလၢအဘၣ်န့ၣ် ပှၤကနၣ်ဘၣ်လီၤနီၤ. အဃိန့ၣ် ပှၤသးပှၢ်တဂၤအံၤ ပှၢ်ဖးဖျဲးဧါနီၤ. မ့ၢ်ဘၣ်တဲပှၤကညီကါအံၤ နဟးဃု လၢပျၢၤသ့ၣ်လၢညါညါသ့ၣ် ပှၤဒ်သိး ပှၤတၢ်သ့တၢ်ဘၣ်ဒ်သိးတံၤသၣ်မီၤတဂၤ နဟးဃုတဘၣ်ကြီကြီဘၣ်နီၤ. တၢ်တဲတံၤသၣ်မီၤတဂၤန့ၣ် ပှၢ်အပှၤန့ၣ် ဖးဂ့ၤညါတၢ်အတၢ်သ့တၢ်ဘၣ်တခါအံၤ မ့ၢ်အူကလံၤမ့ၢ်ပြီထံန့ၣ် ပှၤကနၣ်န့ၣ် ပှၤကနၣ်လီၤဘျံးလီၤနီၤ. အဃိန့ၣ် တဲဝဲဒၣ်တုၤမ့ၢ်လဲၤဆါန့ၢ်ပှၤကသ့ၣ်ဝံၤန့ၣ် ပှၤဟ့ၣ်လီၤစ့ဝံၤဘျီနီၤ ဟံးဝဲဒၣ်ဒီးတံကျိၣ်သူခံဂၤန့ၣ် ဒီဖိဒိၣ်ဖးပာ်လိာ်သးလၢဒီဖိဒိၣ်ဖါတံၢ်ခံဂၤနီၤ ဟံးဝဲဒၣ်စ့တဂၤပှဲၤသီသီလီၤနီၤ. ဖဲန့ၣ်ဘျီန့ၣ် ခံဂၤန့ၣ်ဖျီလီၤ. တၢ်တဲဝဲဒၣ်ဖဲန့ၣ် တံၤသၣ်မီၤန့ၣ် အဝဲလဲၤထံၣ်ဝဲဒၣ်ဒီးပှၤဆီဖါတဘ့ၣ်နီၤ. လဲၤထံၣ်ဝဲဒၣ်ဆီဖါတဘ့ၣ် တၢ်တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် အဃ့ပှ့ၤပသ့ပှၤဆီဖါတဘ့ၣ်န့ၣ် လၢစ့ပယီၤ 25 ဘးန့ၣ် ဖဲန့ၣ်ဆီပှၤဆါလီၤတဘ့ၣ်တဘးမး ဆီဖါကီၢ်တဘ့ၣ်မး ပှၤကဆါတဘးမး လၢအရဲၣ်လၢ အဆိအပှဲၤလီၤနီၤ. အဝဲဃ့ပှ့ၤပသ့ပှၤဆီဖါတဘ့ၣ် 25 ဘးဘျီန့ၣ် ဃ့ပှ့ၤဝဲပှၤဆါန့ၢ်အီၤသွါနီၤ. တုၤမ့ၢ်လၢပှၤဆါန့ၢ်အီၤဆီဖါတဘ့ၣ်န့ၣ်ဘျီန့ၣ် အဝဲတဲဝဲဒၣ်ဒ်လဲၣ်န့ၣ် ကွၢ်လီၤဝဲတံကျိၣ်သူမှဲ တဲဝဲဒၣ်ဖိဒိၣ်ခွါဧၢနီၤ, ဆီဖါတဘ့ၣ်ဒုး ပှၤအဖျးဒုးကဂ့ၤ ဖါတံၢ်တဲ, တၢ်လၢဖါတံၢ်န့ၣ် ဘုၣ်ဘၣ်ဆီပျဲဖျးအီၣ်ဘၣ်ဆီဘျဲလံနီၤ. အဃိန့ၣ် ဖါတံၢ်သ့ၣ်ညါလီၤ ဆီဖျးဂ့ၤယၤတဂ့ၤယၤန့ၣ် ဖါတံၢ်ကွၢ်တဘျီ ဖါတံၢ်သ့ၣ်ညါလီၤနီၤ. အဃိန့ၣ် ဆီဖါတဘ့ၣ်န့ၣ် ပကလဲၤပျဲဖျးလီၤဒီးပယီၤမ့ၢ်တကးဒံးဘၣ် ပကလဲၤပျဲဖျးဒီးလီၤဒီးပယီၤ, တကးဘၣ်န့ၣ် ပကလဲၤပျဲဖျးလီၤဒီးတလၢၤဒီးပယီၤဒီးယိၤခဲလၢာ်လီၤ. အဃိန့ၣ်ဒီး ဖါတံၢ်တဲပစ့အိၣ်လံ တဘျီညါ ပစ့အိၣ်ဃာ်လံ အဃိန့ၣ် တလိၣ်ဘၣ် လိၣ်သးဆံးရ့ ဖးပီဖါတံၢ်ခံန့ၣ် လိၣ်ပျံၤတၢ်နီတစဲးရ့. ဖဲမ့ၢ်န့ၣ် ခံဂၤန့ၣ် ကတဲာ်ကတီၤလိာ်သးနီၤ ဒီးဆီဖါတဘ့ၣ်န့ၣ် မုၢ်နီၢ်လၢကလဲၤပျဲဖျးဝဲဒၣ်အဂီၢ်န့ၣ်လီၤ. အဃိန့ၣ်ဒီး ခဲမုၢ်ဆ့ၣ်န့ၣ် ပကလဲၤလၢပယီၤသဝီနၤတဲဝဲ, ပကလဲၤလၢပယီၤသဝီနီၤ. တုၤမ့ၢ်လၢယမ့ၢ်လဲၤလီၤလၢပယီၤသဝီန့ၣ် နဲဒၣ်န့ၣ် တဘၣ်ဟးပီၢ်ယခံဘိဘိတဂ့ၤ. မၤနမ့ၢ်ယံာ်ဒီးယၤတကဲး. အဃိန့ၣ်န့ၣ်နီၤ ပဝဲခံဂၤန့ၣ် ပကမၤသးဒ်သိးလၢပှၤသုတသ့ၣ်ညါပှၤတဂ့ၤအဂီၢ်လၢ နၤဒီးယၤန့ၣ် ပဟးပီၢ်လိာ်သးခံတဂ့ၤအဂီၢ်န့ၣ် ဒ်သိး ပှၤသုတသ့ၣ်ညါတဂ့ၤအဂီၢ်န့ၣ် ပကဘၣ်ဟး ကၠီကၠိလိာ်သးတစဲးမး ခီပညီန့ၣ်. ဖဲမ့ၢ်ဒီးခံဂၤန့ၣ် မုၢ်ဆ့ၣ်ထီၣ်ဘျီဒီး တံၤသၣ်မီၤန့ၣ် ကၠီဒီးစ့, အဝဲတၢ်လဲၤဆါကသံၣ်အဒု 10 20 ညါဒၣ် စ့အိၣ်ယံာ်လီၤ နီၤလိာ်သးဒီးတံကျိၣ်သူခံဂၤန့ၣ်. ဖဲမ့ၢ်န့ၣ် တံၤသၣ်မီၤမုၢ်ဆ့ၣ်ထီၣ်န့ၣ် ကတီၤထီၣ်ဒီးဆီဖါတဘ့ၣ်န့ၣ် ဂီၤခီန့ၣ် မၤဝဲဒၣ်ဆီဖါဒုး တဲာ်စဲးထီၣ်ဝဲမုၢ်နီၢ်, စ့လိကံၣ်န့ၢ်ဝဲ စ့ခီၣ်ဒီးထံချံၣ်ဧါ ကံၣ်န့ၢ်ဝဲမုၢ်နီၢ်, မၤကဆှဲကဆှီဒၣ်ဆီဖါတဘ့ၣ်လီၤ မုၢ်ဆ့ၣ်ထီၣ်လဲၣ်နီၤ. ဒီးဒီးလ့ၣ်န့ၣ်လဲၤလီၤ. အခီၣ်ထံးန့ၣ်ဒုးလဲၤဒီး ခံဂၤန့ၣ်လဲၤတပူၤဃီလီၤနီၤ. တံကျိၣ်သူဒီးတံၤသၣ်မီၤန့ၣ် လဲၤခံဂၤလီၤ. လဲၤတပူၤဃီလီၤ. ဒီးတၢ်တဲဒၣ်လၢဖဲပယီၤသဝီတဖျၢၣ်န့ၣ်န့ၣ် ပှၤကညီသ့ၣ်အိၣ်က့လီၤနီၤ. တမ့ၢ်အိၣ်ထံၣ်ညါလၢပယီၤလဲၤလဲၤက့ဘၣ်ဒီး တမ့ၢ်က့ဘၣ်နီၤ. ပှၤကညီသ့ၣ်အိၣ်က့နီၤ ပူၤဒၢးပူၤဒၢးပူၤဒၢးယါန့ၣ် ဒီးတၢ်တဲဝဲဒၣ်လၢ ပှၤခံဂၤလဲၤတုၤဝဲဒၣ်လၢပယီၤသဝီဘျီန့ၣ်နီၤ, ပှၤတၢ်တဲဝဲဒၣ်ဖဲန့ၣ် ပယီၤဒူၣ်န့ၣ် ပျဲဖျးဆီဆူၣ် ပျဲဖျးဆီဖးပ့ၣ်ညါနီၤ တဲဝဲသဝီတဖျၢၣ်န့ၣ်, တကးဒံးဘၣ်န့ၣ် ဆီဘၣ်ဃးလၢပှၤဆီဖါန့ၣ်နီၤ, ပှၤစ့မ့ၢ်တအိၣ်အါန့ၢ်တပီၢ်ဘၣ်န့ၣ် ပှၤလဲၤပျဲဖျးဝဲဒၣ်ဖဲတၢ်လီၢ်တတီၤန့ၣ်တန့ၢ်ဘၣ်နီၤ. တံၤသၣ်မီၤဒီးဝၢ်လီၤထံခီန့ၣ် ကၠီဒီးဆီဖါတဘ့ၣ်လဲၤကွၢ်တၢ်ဃဲဃဲ, တံကျိၣ်သူဒီးလၢတၢ်ကပၤန့ၣ်, အဝဲဒီးတံကျိၣ်သူန့ၣ် တဲဝဲဒၣ်အဝဲထၢၣ်ပူၤနာ်က့ ကၠီဃာ်ဒီးဒီတဘ့ၣ်မူနီၤလီၤ. ဒီလၢတံကျိၣ်သူဟ့ၣ်အီၤ အဝဲတံၤသၣ်မီၤဟ့ၣ်အီၤတဘ့ၣ်န့ၣ်, အဝဲဆူနုာ်လၢထၢၣ်ဘးဘီဘျၢၣ်န့ၣ်အပူၤန့ၣ် ဟးကွၢ်တၢ်ဃဲဃဲလဲၤကွၢ်, တံၤသၣ်မီၤဝၢ်လီၤလံနီၤ ပှၤသံကွၢ်တံၤသၣ်မီၤန့ၣ် ပှၤတဲအီၤ တမ့ၢ်ဘၣ် နစ့အိၣ်ဆံးအါလဲၣ်, နစ့တပီၢ်မ့ၢ်တအိၣ်ဘၣ်န့ၣ် နဟဲပျဲဖျးဆီဝဲ ပှၤတအဲၣ်ဘၣ် ပှၤတဲအီၤ. တံၤသၣ်မီၤထုးထီၣ်ဒ်ဝဲ စ့လဲၣ်လဲၣ် ပှၤကွၢ်န့ၣ်, ဒီပီၢ်ဒီယဲၢ်ပီၢ်ဒီခံပီၢ်, ဒီမၢပျၢ်ဒ် တဲဝဲဒီဒူၣ်ဝဲထုးထီၣ်ပျၢ်န့ၣ် တပူၤန့ၣ် ဖဲန့ၣ်ဘျီဒီး ပှၤပယီၤဒူၣ်န့ၣ်ဒီး ကွၢ်လိာ်သးလံဝါလံဝါ, ခွဲးတံၢ်လိာ်သး, ကွၢ်လိာ်သးဃဲဃဲလီၤန့ၣ် တဲလိာ်သးတၢ်နၤ, တမ့ၢ်ဘၣ်တဲဝဲဒၣ် ပှၤတဂၤအံၤ, ပှၤတဲလၢတံၤသၣ်မီၤတဂၤန့ၣ်ဟီဧါ, တဲလိာ်သးလၢပယီၤကျိာ်န့ၣ်, တံကျိၣ်သူဒီးကွၢ်လံအီၤ, ဂၤဘျးဂၤဘျး, တကၠိၢ်ဖိဖဲန့ၣ်လီၤန့ၣ် ပှၤပျဲဖျးဆီနီၤ. တံၢ်သၣ်မီပျဲၢ်ဖျါဆီဖါတဘ့ၣ်န့ၣ် ဆီဖါတဘ့ၣ်န့ၣ် ပှၢ်ဆီဖါ ဆီတဲာ်စဲးလၢအဖျါပ့ၣ်တဘ့ၣ်နၤဧၢ, ဖျါနာ်က့ပှၤဖျါဘၣ်ခိၣ်သၣ်ဃံ ပှၤဖျါပှၤသံၣ်ဖုလၢထိဖျၢၣ်ဖိ ထိဖျၢၣ်ဖိ ပှၤထိအဖျိးကိးပိနာ်က့န့ၣ်, တဲဝဲတံၢ်သၣ်မီဆီဖါတဘ့ၣ်န့ၣ် ပ့ၣ်လံၤက့ၤတဲဝဲ ဖျါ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 ယါန့ၣ် တဲဝဲဒၣ် ပယီၤဆီဖါတဘ့ၣ်န့ၣ် ဒုးစံၣ်တူၢ်ယၤ, တုၤမ့ၢ်လၢပယီၤဆီဖါတဘ့ၣ်န့ၣ် စံၣ်ဘျီန့ၣ်နီၤ, အါ တံၢ်သၣ်မီပလဲၤဖီၣ်တၢ်ဆီဖါဃဲ, တဲဝဲဒၣ်မၤလီၤစ့ မၤလီၤစ့နီၤ, မၤလီၤစ့လီၤဒီး ပယီၤဒၣ်န့ၣ် ဟ့ၣ်ဘၣ်ဟ့ၣ်လီၤစ့န့ၣ် ဘျီန့ၣ်ပယီၤတဲအီၤ, ခဲမုၢ်ဆ့ၣ် နကဟဲပျဲဖျါဆီဒံးဧါ. ဖဲလီၤန့ၣ် တံၢ်သၣ်မီတဲဝဲဒၣ်နၤဧၢ, ခဲမုၢ်ဆ့ၣ်ဒုး ယဆိကမိၣ်လၢယကဘၣ်ပျဲအိၣ်ဘှံးဆိဆီဖါတကၠိၢ်နီၤ, ခဲမုၢ်ဆ့ၣ် လၢမၤဒီးသီခံနံၤမး, မၤဒီးသီခံနံၤမး ယကဟဲပျဲဖျါနီၤ, နာ်က့န့ၣ် ယမ့ၢ်ဟဲပျဲဖျါလီၢ်ခံ ဆီလၢလီၢ်ခံတဘျီန့ၣ် ကဘၣ်မၤပှ့ၤမ့ၢ်ဒိလီၤ. မၤပှ့ၤမ့ၢ်တဒိၣ်ဘၣ်ဒီး ယတဟဲပျဲဖျါတမုာ်လၢၤဘၣ်နၤ, ပယီၤလၢအစိတဖှဲးန့ၣ်ဒုး ပှၤ တဲသကိးတၢ်လံနၤ ပှၤပှၤ okay, မ့ၢ်ကန့ၣ်ဒုး ကန့ၣ်လီၤ တဲဝဲ, ပပျဲဖျါတဘျီန့ၣ်စှၤလီၤတဲ မၤကီယဲၢ်မၢအသၢတဲဝဲ, တံၢ်သၣ်မီတဲဝဲ မၤယဲၢ်မၢန့ၣ်, ဖဲန့ၣ်ဘျီတံၢ်သၣ်မီကွၢ်စူၣ်လီၤလၢတံၤကျိသိန့ၣ် တံၤကျိသိဘ့ၣ်ဆံးမဲာ်ကြံၣ်ဒီး အဲလဲၣ်, ယၤဟီၣ်ခီပညီန့ၣ်မး ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ်နီၤ, တံၢ်သၣ်မီတၢ်နံၤညါန့ၣ် ဟဲက့ၤ, ဟဲက့ၤပယီၤသးတမုာ်အီၤဘၣ် ပယီၤန့ၣ်, ပယီၤကွၢ်ကွဲလီၤလိာ်သးသၢဂၤလွံၢ်ဂၤယဲၢ်ဂၤန့ၣ် ပိာ်သကိးတဲသကိးတၢ်နၤဧၢ တဲဝဲ, အပှၤဒုးမ့ၢ်ဟဲဒီးလီၢ်ခံတဘျီဒီး အဆီမ့ၢ်နၢၤဂ့ၤ အကစၢ်, ပကဘၣ်ယါဒီးဃုာ်ဒီးအကစၢ်လီၤ. မ့မ့ၢ်ယဲၢ်မၢဒီး ပကဘၣ်ကျဲၤဃုာ်ဒီးအကစၢ်လီၤ တဲဝဲ. ပယီၤဒူၣ်န့ၣ်တဲသကိးလိာ်သးတၢ်ဃဲဃဲလံနီၤ ဖဲန့ၣ်ဆၢကတီၢ်န့ၣ်, ဖဲလီၤတံၤကျိသူဒီးတံၤသၣ်မီန့ၣ် ဟဲက့ၤလီၤနၤ, ဟဲက့ၤနၤ, ဟဲက့ၤတုၤလၢသဝီဃၢၤဘျီဒီး တံၤကျိသူဟဲက့ၤထံၣ်ဝဲဒၣ်တံၤသၣ်မီဒီးတဲဒီး, အါ, နဆီဖါတဘ့ၣ်ထံဆါလဲၣ်, နဆီတဲာ်စဲးတဘ့ၣ် okay, တံၤသၣ်မီတဲဝဲဒၣ် မ့ၢ်ထံဆါဒီး လီၢ်ခံတခီၣ်ခံခီၣ် ပကပျဲအိၣ်ဘှံးပဆီဖါဘ့ၣ်တပျၢ် ပကဟဲပျဲဖျါဒီးတဘျီနီၤ, ဒ်သိးပတဲတ့ၢ်အသိးလီၤ ယဲၢ်မၢန့ၣ်, ဖဲမ့ၢ်အဝဲသ့ၣ်န့ၣ် မ့ၢ်ဘၣ်တဲဟဲက့ၤလီၤနီၤ, တၢ် အဝဲ သဝီဖဲပှၤကညီသဝီတဖျၢၣ်န့ၣ်ဒီး ပယီၤသဝီတဖျၢၣ်န့ၣ် အတကၠီၤစုယံၤလိာ်သးဒိၣ်ဒိၣ်ဘၣ်တဲဝဲ, နလဲၤတနၣ်ရံၣ်ကျဲမးတအိၣ်ဘၣ်နီၤ ဘိလီၤတဲဝဲ ဒီးမ့ၢ်ဘၣ်တဲတုၤလၢအဝဲသ့ၣ်ခံဂၤန့ၣ် ဟဲက့ၤတုၤလၢအဟဲအိၣ်ဒၢးတဖျၢၣ်န့ၣ်ဘျီန့ၣ်နီၤ, ခံဂၤန့ၣ်ဒုးတဲသကိးလိာ်သးတၢ်လံနၤ တၢ်တဟါန့ၣ်ဒုး တဲတမ့ၢ်ဘၣ်နၤ, ဖဲမုၢ်ဆါကၢၢ်န့ၣ် ပှၤတဲ ပှၤကပီၤတဲန့ၣ်နၤ ပယီၤတဲဝဲဒၣ်တၢ်တဂၤမ့ၢ် တံၤသၣ်မီဧါတဲဝဲ, ပှၤကွၢ်လီၤကါလၢတံၤသၣ်မီတဲဝဲ ပယီၤ ပယီၤလီၤ, တံၤသၣ်မီတဲတံၤကျိသူန့ၣ် မ့ၢ်ဧါဖိဒိၣ်ခွါ နတဲဒၣ်န့ၣ် မ့ၢ်နီၢ်ကီၢ်ဧါနၤ, ဒီးတံၤကျိသူတဲအီၤ မ့ၢ်ဖါတံၢ်, တမ့ၢ်တၢ်ဂဲၤလိာ်ကွဲဘၣ် ဘၣ်ဃးလၢ ယထံၣ်ဒီးယနၢ်ဟူတၢ်တခါန့ၣ်ဒုး ပှၤတဲ တၢ်ဂၤလီၤဂာ်လၢ ပှၤတဲလီၤဂာ်လၢ တံၤသၣ်မီဟီလဲၣ်နၤ ဒီးမ့ၢ်ဘၣ်တဲဖဲမ့ၢ်တံၤသၣ်မီဒုးတပာ်သူၣ်ပာ်သးနီတမံၤက့ဘၣ်နီၤ ဖဲန့ၣ်, ဘၣ်စၢၤဝဲလံတသီခံသီပှဲၤထီၣ်လံဧါနီၤ ဒီးဆီဖါတဘ့ၣ်န့ၣ်ဒုး ကိးမုၢ်နံၤလၢကိးမုၢ်ဂီၤဒဲးန့ၣ် ကတဲာ်ကတီၤမၤကၠီဝဲဒီး မၤန့ၢ်ဝဲကမူနီၢ်ဒီးထံဒီးဖီန့ၣ်, စံၣ်န့ၢ်ဝဲစုအခီၣ်မၤဝဲဒ်သိးစုအခီၣ်ကဆိၣ်အဂီၢ်န့ၣ် ပှၤမၤန့ၢ်ဝဲ ကဲလီၤန့ၢ်ဝဲပျံၤမူနီၢ်နၤ တဲဝဲဒၣ်ဖဲန့ၣ်ဘျီန့ၣ် တုၤမ့ၢ်လၢ အသီတနံၤန့ၣ်လၢကဘၣ်လဲၤဝဲဒၣ်လၢပှၤသဝီဖဲန့ၣ်ဘျီန့ၣ်, တံၤသၣ်မီဒီးတံၤကျိသူန့ၣ် ဖဲအဟဲအိၣ်ဝဲဒၣ်လၢပှၤကညီဒၢးတဖျၢၣ်န့ၣ်, ပှၤကညီဒၢးကစၢ်တၢ်န့ၣ်တဲအီၤနီၤ, ဒိၣ်ဖုဧၢနီၤ, ပနၢ်ဟူနကစီၣ်တမုာ်ဧါဘၣ်နၤ, အဃိန့ၣ်ဒုး တဘၣ်ဟဲက့ၤမံလၢယဟံၣ်လၢဖဲအံၤလၢတဂ့ၤနီၤ, အဃိန့ၣ် နမ့ၢ်လဲၤလၢပှၤသဝီဂၤန့ၣ် အိၣ်တ့ၢ်ဝဲန့ၣ်န့ၣ်, မ့ၢ်ဘၣ်လဲၤလၢတၢ်လီၢ်ဂၤန့ၣ် လဲၤကွံာ်နီၤ, နၢ်ဟူနကစီၣ်တမုာ်ဧါဘၣ် အဃိန့ၣ်, ဒ်သိး မ့ၢ်ဘၣ်တဲယဖိယလံၤ ယဖိယမါသုတဘၣ်ကီဘၣ်ခဲတဂ့ၤအဂီၢ်န့ၣ်, တဘၣ်ဟဲက့ၤလၢယဟံၣ်လၢတဂ့ၤနီၤ. ဖဲန့ၣ်တံၤသၣ်မီဒုး တုၤမ့ၢ်လၢ ပှၤသဝီပှၤဒၢးကစၢ်တဲအီၤဘျီဒီး အဝဲန့ၣ် တပူၤအတဲဘၣ်နီၤ, အၢၣ်လီၤဝဲလီၤနီၤ. တဘျီန့ၣ်ခံဂၤန့ၣ် ဝံထီၣ်က့ၤဒီးတၢ်ဘူၣ်တၢ်စၢၤ ဝံထီၣ်က့ၤဒီးတၢ်ဖိတၢ်လံၤ လၢဟးကၠီၣ်ဝဲသ့ၣ်တဖၣ်န့ၣ်နီၤ. ဘျီန့ၣ်လဲၤပျဲဖျါဆီလီၤနၤတၢ်နံၤညါန့ၣ်ဒုး, တံၤကျိသူဒုးအိၣ်လၢတၢ်ကပၤန့ၣ် ကွၢ်တၢ်ဃဲနီၤ, ထၢၣ်ပူၤဒီးဒီတဘ့ၣ်န့ၣ်, ကတီၤဃာ်ဝဲမူနီၤလီၤ ကျ့ဃာ်ဝဲအ့ၣ်ဆိဆိလီၤဝဲန့ၣ်ဒုး တဲဝဲဒၣ်တံၤသၣ်မီဒီးတံၤကျိသူန့ၣ် လဲၤပျဲဖျါဆီတၢ်နံၤညါန့ၣ်, ပှၢ်ဆီဖါတဘ့ၣ်န့ၣ် ဖျါညါပယီၤဆီဖါတဘ့ၣ်န့ၣ် ထးဖျဲးဖီ, ဖျါထးဖီ, ပှၢ်ပယီၤဆီဖါဝဲတဘ့ၣ်န့ၣ်ဒုး တဲဝဲ အအီထုန့ၣ်နီၤ, ဖဲအအီထုအကနံၣ်န့ၣ်, တဲဝဲတံၤသၣ်မီအဆီဖါတဘ့ၣ်န့ၣ် ဖျါဒ်န့ၣ် ဘၣ်ဒီး အဆီဖါဒ်မ့ၢ်အခီၣ်ပဆူန့ၣ်မး တဲဝဲပယီၤအဆီဖါအကနံၣ်သ့ၣ်ဖးခွါနၤ, တုၤမ့ၢ်လၢပယီၤဆီဖါတဘ့ၣ်န့ၣ် ကနံၣ်သ့ၣ်ဖးလီၤဒီး တပျုၢ်ဒ့ဆ့ဖိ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 န့ၣ်, ဒီးဖဲန့ၣ်ဘျီဒုး တံသၣ်မီၤတဲဝဲဒၣ်မၤလီၤစ့နီၤ ဟ့ၣ်လီၤစ့လီၤ. ဖဲန့ၣ်တံသၣ်မီၤလၢလဲၤဟံးဃီၤစ့ဆၢကတီၢ်န့ၣ်နီၤ, ပှၤဒီးပယီၤတဖုန့ၣ်ဒုးတဲအီၤဒ်လဲၣ်န့ၣ်, နမ့ၢ်လိၣ်ဘၣ်စ့ဒုး ဟဲဃီၤလၢတစဲးမးနီၤ လၢတၢ်ကပၤလၢတစဲးနီၤ. တၢ်တဲဝဲဒၣ်ပယီၤဖဲန့ၣ် အိၣ်ခိးသူၣ်ဃာ်ကအိၣ်အဂၤ 10 ဘျဲၣ်နီၤ, ကၠီဃာ်ဒီးနီၣ်တီၢ် ကၠီဃာ်ဒီးဃဲ ကၠီဃာ်ဒီးဘီ ကၠီဃာ်ဒီးနးမူနီၤလီၤတဲဝဲဒၣ်. ဖဲဒီးတံသၣ်မီၤဝဲလဲၤဃီၤဝဲန့ၣ် တပာ်သူၣ်ပာ်သးနီတမံၤဒီး လဲၤဘျီဒီးကၠီထီၣ်ဒီးအဆီဖါတဘ့ၣ် လဲၤဃီၤဝဲ ပှၤတဲအီၤလၢလဲၤဃီၤဖဲတၢ်ကဒၢဖဲန့ၣ်တစဲးဒီး လၢအဝဲလဲၤဃီၤဘျီမ့ၢ်တံၤကျိၣ်သူဒုးကွၢ်ကၠူၣ်ဃာ်ဃဲလဲၣ် မတၤလဲၣ် မတၤလဲၣ်လၢ အကယါဝဲဒၣ်တံသၣ်မီၤန့ၣ် တံၤကျိၣ်သူဒုးအိၣ်ဃာ်ဃဲယ့ၢ်လံကတီၤသးလံတဲဝဲ. မ့မ့ၢ်လၢတံသၣ်မီၤဒုးတပာ်သူၣ်ပာ်သးနီတစဲးဘၣ် ဆိကမိၣ်ဝဲလၢပှၤကဟ့ၣ်အီၤစ့ဒီးအဝဲလဲၤဃီၤဖဲန့ၣ် လၢလဲၤဃီၤဘျီဒီးတဲဝဲပှၤကျီဝဲတံသၣ်မီၤန့ၣ် ပှၤနုာ်လီၤဖှိၣ်ဝဲန့ၣ် ပှၤကျီတဲဝဲဒၣ်အိၣ်ဒီးဒ်သိးတိၤကျိယၤန့ၣ်, တိၤကျိလီၤတၢ်ကဆိးယၤန့ၣ်မး, ပှၤဖုလီၤဒီးကပၤယဲၢ်ဂၤဃုဂၤ ပှၤကျီဖှိၣ်ဝဲဒၣ်တံသၣ်မီၤန့ၣ်, ပှၤဝၢ်လီၤကျီလၢတံသၣ်မီၤနာ်က့ တဲဝဲဒၣ်ဖဲမးတံသၣ်မီၤန့ၣ် ကွ့တပျုာ်ထီၣ်အဆီဖါတဘ့ၣ်နီၤ ဆီဖါဒီးယိၤထီၣ်ဖိဖိဖိယိၤဝံၤနီၤ. ဖဲန့ၣ်တံသၣ်မီၤတၢ်ဒုး ပှၤကျီဖှိၣ်အီၤဘျီဒီး အဝဲနာ်က့ဒုး မ့ၢ်ဘၣ်တဲန့ၣ်လီၤ, လၢတၢ်ဒီသဒၢလီၤက့ၤအကစၢ်သးဒီး ဖီၣ်ပှၤဒီယ့ၢ်လီၤနၤ. ဖဲလၢအဖီၣ်ပှၤဒီဆၢကတီၢ်န့ၣ် တံၤကျိၣ်သူကွၢ်လံနၤဧၢ, အသဝီပယီၤသဝီတဖျၢၣ်ဃူလဲၣ်နၤ ပှၤဒိၣ်အံၤ, တံၤကျိၣ်သူကွၢ်ဃဲဃဲ, ပှၢ်ပယီၤဒိၣ်အံၤဒုးဃူနၤ ပှၤဒိၣ်အံၤ လၢတၢ်ကပီၤတၢ်ကပၤန့ၣ် က့ၤထီၣ်လၢဒၢးလၢလီၢ်န့ၣ် ထုးထီၣ်ဃဲးထုးထီၣ်ဒီနၤဧၢ ပှၤဒိၣ်. ဖဲန့ၣ်ဆၢကတီၢ်န့ၣ် ပှၤတဲ လၢအကျါရဲၣ်နီၤ ပှၤတဲတမ့ၢ်ပှၤဂၤဘၣ် တံသၣ်မီၤလီၤ ပှၤကိးပသူထီၣ်လၢတံသၣ်မီၤ ပှၤပယီၤဖုလီၤဒီဒူၣ်တဲဝဲလၢ ပှၤအဲၣ်ဒိးစးကွၢ်ဝဲ ပှၤအဲၣ်ဒိးယါဘၣ်ဒီးတံသၣ်မီၤန့ၣ်, တၢ်တံသၣ်မီၤန့ၣ် ပှၤကျီဘိးဘိးန့ၣ်တဘၣ်နီတမံၤဒီး တုၤလၢပှၤကျီဘိးဘိးတဘၣ်နီတမံၤ အဝဲတပျုာ်လူၤပျ့ၢ်ပှၤဒီချုးလီၤဒီး ကျီကၢ်က့ၤပှၤညီဒီး လၢကျီကၢ်ပှၤညီနီၤ တဲဝဲဒၣ်တၢ်ကဆံၣ်ကဆိးဖဲန့ၣ် တၢ်မ့ၢ်ဘၣ်တဲတီတီန့ၣ်နီၤ တၢ်လီၢ်တတီၤန့ၣ်ဒုး တၢ်ကတ့ၢ်တကဲးနီၤ အဃိန့ၣ် တံသၣ်မီၤကျီမုၢ်ပဲာ်လီၤတဲဝဲ. တံကျိၣ်သူဒုးတုၤမ့ၢ်လၢ ပယီၤလၢအဂၤရဲၣ်န့ၣ် ဖုလီၤလၢတံကျိၣ်သူန့ၣ် ထုးဒီးနးတဘ့ၣ်လီၤနီၤ. လဲၤစံၣ်လီၤလၢပှၤကျါ ပှၤဆိကမိၣ်လၢတံကျိၣ်သူန့ၣ် ကကျီစၢၤ ကလဲၤကျီသံဝဲဒၣ်တံသၣ်မီၤဘၣ်ဃးဘၣ်. တံကျိၣ်သူကျီပသ့ပယီၤဖုပှၢ်သၢဂၤလွံၢ်ဂၤတဲဝဲ ပယီၤဖုပှၢ်သၢဂၤလွံၢ်ဂၤ ဟးဖၢလီၤလဲၤ အကိာ်ဘိထီၣ်တဲဒီး ဝ့ၢ် တဘျီန့ၣ်ပှၤတဲနၤဧၢ တညီလၢၤဘၣ် တလွဲၢ် တညီလၢၤဘၣ်ဘၣ်တဲ ပယီၤသ့ၣ်တဖၣ်န့ၣ် ဒုးတုၤမ့ၢ်လၢတဲတညီလၢၤဘၣ်လီၤဒီး အဝဲသ့ၣ်တဖၣ်န့ၣ် ကၢထီၣ်ခံစံးလီၤနၤ. လၢစံၣ်လီၤဒီးတံကျိၣ်သူဒီးတံသၣ်မီၤလူၤလီၤ ပှၤလၢကဘၣ်ဟ့ၣ်အီၤစ့ကျါန့ၣ် တံသၣ်မီၤလူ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 ၤ တံသၣ်မီၤဖီၣ်ချုးတဂၤကၠီနၤ. လၢတံသၣ်မီၤဖီၣ်ချုးတဂၤန့ၣ် တၢ်တဂၤန့ၣ် ဒုးထုးထီၣ်စ့တဘိကွံာ်လီၤဝဲဒၣ်လၢတံသၣ်မီၤမဲာ်ညါန့ၣ် ဖီၣ်ကနၤ. ဖဲန့ၣ်ဆၢကတီၢ်န့ၣ် တံကျိၣ်သူကွၢ်ဃီညါ ထိရူထိရူ တံကျိၣ်သူဆဲးဒ်န့ၣ် ပယီၤတဂၤန့ၣ်သံနီၤ. တၢ်တနံၤညါန့ၣ် တံကျိၣ်သူဒီးတံသၣ်မီၤခံဂၤန့ၣ်န့ၣ် မၤသံပယီၤန့ၣ် ကအိၣ်လၢ 15 ပှၤပယီၤကအိၣ် 15 ဂၤညါ. ဖဲန့ၣ်ဘျီန့ၣ် ပှၤတၢ်ပြူထီၣ်လံနၤဧၢ, ပှၤတဲ တံသၣ်မီၤ, တံသၣ်မီၤ ပှၤဘျီန့ၣ်ဒုး ပယီၤလၢပယီၤသုးနာ်က့နၢ်ဟူထီၣ်လံ. ဒီးတၢ်တဲဝဲဒၣ်တယံာ်တဘိးဒီးဖဲသဝီကျါန့ၣ်နာ်က့နီၤ, ပှၤကညီသုးအိၣ်ယ့ၢ်လီၤတဲဝဲ, ကီၢ်သူလ့ၤသုးအိၣ်ယ့ၢ်လီၤတၢ်လီၢ်ဒၣ်န့ၣ်. ဒီးဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ်ဒုး တၢ်တဲဝဲဒၣ်လၢတံသၣ်မီၤန့ၣ် အဟူ အဝဲမ့ၢ်ဟူထီၣ်ဒၣ်လၢပယီၤသ့ၣ်တဖၣ်အသုးခိၣ်သုးနၢ်ပယီၤသုးအနၢ်ဟူလံနီၤ. ပှၤတဲအလၤ တၢ်တဂၤန့ၣ်ဒုး တံသၣ်မီၤတဂၤန့ၣ်ဒုး ပှၢ်အဝဲန့ၣ်ဒုး လဲၤပၢၢ်ထီၣ်လၢသဝီတဖျၢၣ်ဒီးလံပှၤတဲ, ပယီၤသ့ၣ်တဖၣ်န့ၣ်ဒုးလူၤလီၤတဘျီန့ၣ် ပှၤလူၤဖီၣ်ဝဲဒၣ်တံသၣ်မီၤမ့ၢ်န့ၢ်န့ၣ် တဲဝဲအခိၣ်သၣ်ဃံတဖျၢၣ်န့ၣ် ပယီၤသုးခိၣ်န့ၣ် ကဟ့ၣ်ဝဲဒၣ် 2000 မး, ဖဲန့ၣ်အစိၤန့ၣ် 2000 တစှၤဘၣ်ဖဲန့ၣ်အစိၤန့ၣ်. ဒီးမ့ၢ်ဘၣ်တဲတံသၣ်မီၤဒုးဒီး တံကျိၣ်သူန့ၣ် အဝဲမ့ၢ်ဟူထီၣ်တဘျီန့ၣ် အဝဲသ့ၣ်န့ၣ် တအိၣ်ဝဲဒၣ်ဖဲသဝီဖဲန့ၣ်လၢၤဘၣ်နီၤ. မ့မ့ၢ်လၢတံသၣ်မီၤန့ၣ်နီၤ လူၤဖီၣ်ဝဲဒၣ်ဆီဖါတဘ့ၣ်န့ၣ်လီၤနီၤ. လူၤဃုဖီၣ်ဝဲအဆီဖါဒၣ် ဆီဖါတဘ့ၣ်န့ၣ် ဘှါဒီးဝဲက့ၤတဲဝဲဒၣ်. လူၤဖီၣ်ဝဲအဆီဖါလီၤန့ၣ် ပိာ်ထီၣ်လိာ်သးခံခံဂၤန့ၣ်လွဲလီၤနီၤ. ပိာ်ထီၣ်ကျဲတဘိန့ၣ် တဟးလဲၤလၢလ့ၣ်လၢၤဘၣ်တဲဝဲ, ပိာ်ထီၣ်လ့ၣ်ကျိၤန့ၣ်လွဲလၢခီၣ်လီၤ. လဲၤလီၤတဲဝဲ လဲၤလဲၤလဲၤတုၤဝဲဒၣ်လၢသဝီတဖျၢၣ်န့ၣ်ဧၢနီၤ. လဲၤတုၤလၢသဝီတဖျၢၣ်လီၤဒီး ပှၢ်တၢ်သီၣ်ကထူၣ်သီၣ်ကထီအံၤနၤ လၢကျီလၢကျါ သီၣ်ပ့ၤလံ ပၢ်လၢတပုၢ်သီၣ်ပံၤပူၤကျါပူၤကျါပူၤကျါ. အလၢ် တၢ်သီၣ်ကထူၣ်သီၣ်ကထီနၤ ဖဲန့ၣ်ဘျီဒုး ပှၤတံၤသၣ်မီၤဒုး ကွၢ်လီၤတံၤကျိၣ်သူမဲာ်တဲဝဲဒၣ် မ့ၢ်နၤကဘူၣ်ပှဲၤဟိခါခါနၤဒၣ်အံၤ, အဃိန့ၣ်ဒီး ဖိဒိၣ်ခွါဧၢ တံၤတဲ, မ့ၢ်ဘၣ်လၢဘူၣ်ပှဲၤမိၢ်ဒီး တၢ်အီၣ်ဝံၣ်အီၣ်ဆၢမိၢ်ဒီး ပအီၣ်လီၤ, ဘၣ်ကိၢ်ဘၣ်ဂီၤဘၣ်. ဒီးခံဂၤန့ၣ်ဒီးလဲၤတုၤလၢသဝီလီၤဒီး လဲၤထီၣ်လၢပှၤဟံၣ်ပူၤန့ၣ်, ပှၤတဲဝဲဒၣ်ဘၣ်ဝဲဒၣ်လၢ ပှၤကံၢ်စုကွဲကလၤ, ပှၤဖျီသးအိၣ်တဂၤနၤဧၢနၤ, တကးဒံးဘၣ်နာ်က့ဒုး ပှၤကျိၣ်အိၣ်စ့အိၣ်ယံၤလီၤတဲဝဲ ပှၤဖျီသးတဂၤနာ်က့ဒုး တမ့ၢ်ပှၤယိယိဖိဘၣ်နၤ, ပှၤလၢအတၢ်အိၣ်တၢ်ယၢၤထီၣ်ယံၤလီၤနၤ. ပှၤတဘျီန့ၣ်ဒီး မ့ၢ်လၢတံၤကျိၣ်သူဒုး, တံၤသၣ်မီၤဒုး အဝဲအိၣ်ဘှံးအိၣ်သါမး, မ့ၢ်တံၤကျိၣ်သူဒၣ်ဒိၣ်ထီၣ်သီဒီး အဝဲမၤသး ဂံၢ်ဘါဖိလၢပှဲၤတကဲးနီၤ. အဝဲဝၢ်လီၤသွါလၢသဝီပူၤ ဟးကွၢ်ဒၣ်လံဝါလံဝါ, ပှၤတဲအီၤ ခွါ အီၣ်သ့ဧါ ပှၤတဲအီၤ, အီၣ်တၢ်ထံဧါ အီၣ်သ့ဧါ. တံၤကျိၣ်သူဒုးဝၢ်လီၤအီၣ်ယံၤလီၤ, ပှၤဒုးအီၣ်ယၤ တၢ်ထံအီၣ်တခွးခံခွး, လဲၤအီၣ်ဒီးသံးခိၣ်ထံတကွံာ်ခံကွံာ်လီၤဒီး အဝဲမၤသးက့ၤရ့ထီၣ်ယံၤနၤ. တုၤမ့ၢ်လၢအဝဲက့ၤရ့ထီၣ်ဘျီန့ၣ် ဟးကွၢ်ဒၣ်လံဝါလံဝါနီၤ. ပှၤဖဲန့ၣ်ဆၢကတီၢ်န့ၣ် အဝဲလဲၤထံၣ်လၢ ပှၤပိာ်မုၣ်ဖိတဂၤန့ၣ် ပှၤထံၣ်ထီၣ်တၢ်ပိာ်မုၣ်ဖိတဂၤ ထံၣ်ဒိပိာ်မုၣ်ဖးဂ့ၤနၤ တၢ်ပိာ်မုၣ်တဂၤဒုး. ဖဲန့ၣ်ဆၢကတီၢ်ဒီးတံၤကျိၣ်သူန့ၣ် အဝဲန့ၣ် တုၤမ့ၢ်လၢထံၣ်ထီၣ်တၢ်ပိာ်မုၣ်တဂၤန့ၣ် အဝဲလဲၤစးဝဲနီၤ. တဲဒ့မုၣ်ဧၢနၤ, ဒီးနဒိၣ်တၢ်ဂ့ၤ နဒိၣ်တၢ်ဝါတၢ်ဒုးဒီး မ့ၢ်နတၢ်အဲၣ်တီဧါ, နတၢ်ပဒီဧါ အိၣ်လံဧါနီၤ. သံကွၢ်ဃိဝဲဒ်န့ၣ်နီၤ. တၢ်ပိာ်မုၣ်ဖိတဂၤဒီး ပြံးခိၣ်ပြံးခံဂီၤလီၤနီၤ, ဒီးဆ့မိၢ်ဝါမုၣ်ဖိတဂၤနီၤ. အလါတဲဝဲဒၣ်ကၠီဒီး တၢ်အဲၣ်တီဒံးဘၣ်, ပၢ်အဲၣ်တီဒံးဂီၢ်ဘၣ်, န့ၣ်မး တၢ်အဲၣ်တီတအိၣ်ဒံးဘၣ်နီၤ. ဖဲလီၤဒီးတံၤကျိၣ်သူဒုးကွၢ်ဂ့ၤနၤ နာ်က့ တုၤမ့ၢ်လၢတံၤကျိၣ်သူတဲထီၣ်ဝံၤလီၤ တံၤကျိၣ်သူကွၢ်လၢတၢ်ကပၤန့ၣ်နီၤ, ထံၣ်ပှၤတဂၤနၤ, ဖးဒိၣ်ဖးထီတဂၤနၤ. ပှၤဖးဒိၣ်ဖးထီတဂၤဒုး အသးနံၣ်အရဲၣ်ဒုးကဘၣ်လီၤသးဒီးတံၤကျိၣ်သူလီၤ ဖဲန့ၣ်ဆၢကတီၢ် ညါဘီဒံးလီၤ ဖိသၣ်ခွါခရၢယၤန့ၣ် ကွၢ်ထံလီၤတံၤကျိၣ်သူမဲာ်တဘျီတဘျီ. ဖဲန့ၣ်ဘျီဒုးတံၤကျိၣ်သူန့ၣ် ပတဲဝဲ ဘၣ်ဂီၢ်တကွံာ်ခံကွံာ်လီၤ ပှၤကွၢ်လီၤတဘျီတဘျီလီၤ အဝဲကွၢ်ပှၤညီယံလီၤ. ပှၤကွၢ်တဘျီတဘျီ အဝဲကွၢ်ပှၤညီတဘျီတဘျီ. တံၤကျိၣ်သူထၢၣ်ဝါဘီဘျီန့ၣ်အပူၤ အိၣ်ဝဲဒၣ်ကူကၤတပြၢဖိဒီး နးတဘ့ၣ်လီၤတဲဝဲ, နးတဘ့ၣ်န့ၣ် အ့ၣ်ပှၤညီဘျုးဂၤလံ. ဖဲန့ၣ်ဘျီဒီး တုၤမ့ၢ်လၢတၢ်တဂၤန့ၣ် ကွၢ်တဘျီတဘျီဘျီန့ၣ် တၢ်တနါကၢထီၣ်ခံက့ၤဃီနၤ, ဒီးတၢ်နံၤညါဒၣ်ပှၤအီသံးမူၤ ပှၤဂဲၤကလံၣ်ပၢ်ဝ့ၤတပုၢ်သီၣ်ကလၢ်နၤ, ပှၤကညီတဒါဒီဒူၣ်ဒီထၢတဲဝဲ, တမ့ၢ်န့ၣ်ထံၣ်ပှၤကညီဘၣ်မး, ဒ်သိးပယီၤသ့ၣ်ပာ်, တလၢၤသ့ၣ်ပာ်, တီသူသ့ၣ်ပာ်နီၤ တဲဝဲဒၣ်ဖဲန့ၣ်. ဖဲန့ၣ်ဘျီဒုး ပှၤတဂၤန့ၣ်ဒုးတအိၣ်ဃိဒိဘၣ်နၤ, ကွၢ်တံၤကျိၣ်သူတဘျီတဘျီဝံၤဘျီဒုး က့ၤကိးအါထီၣ်သကိးလီၤတဲဝဲ. က့ၤကိးအါထီၣ်သကိးဒီး မ့ၢ်အိၣ်ဃိဒိဒီးဝံၤဒီး, ဘျီန့ၣ် က့ၤကိးအါထီၣ်သကိးလီၤ ဟဲဆူတံၤကျိၣ်သူအိၣ်ဃီဒီးတဲဝဲ. ဟဲဃီၤဆူတံၤကျိၣ်သူအိၣ်ဘျီ တၢ်တဲတံၤကျိၣ်သူန့ၣ် ဖဲမုၢ်ကီၢ်နလဲၤသံကွၢ်တၢ်ပိာ်မုၣ်တဂၤန့ၣ် လၢမတၤလဲၣ်တဲဝဲ. ဒီးတံၤကျိၣ်သူတဲအီၤဒီး ခွါဧၢ, ဒီးယတသံကွၢ်ကီးတၢ်လီၤတိၢ်လီၤဆီကီးဘၣ်နၤ, ယသံကွၢ်လီၤဒ့မုၣ်, မ့ၢ်တၢ်အဲၣ်တီကီးလံဧါကန့ၣ်တၢ်လီၤ. ဟ့, တၢ်ကွၢ်လီၤတံၤကျိၣ်သူမဲာ်တဲဝဲဒၣ် ဟ့, နဟးသံကွၢ်န့ၣ် ဖးဘူၣ်ညါလဲၣ်, နမၢဟီတဲဝဲ, နဟးသံကွၢ်တၢ်ယၤန့ၣ်, တၢ်ဝဲန့ၣ် နဆိကမိၣ်နဒူနသဝီဧါ. တၢ်ဝဲန့ၣ် ပှၤ ယသဝီတဲဝဲ ယသဝီ, တမ့ၢ်နသဝီဘၣ်, ယသဝီန့ၣ် နဟးသံကွၢ်န့ၣ်တန့ၢ်ဘၣ်. ဒီးတံၤကျိၣ်သူတဲအီၤဒီး ကဒီးကဒီးဝံသးစူၤမးနီၤ, ဒီးမ့ၢ်ကမူၤမ့ၢ်ကမၣ်ဒီး ဟးသံကွၢ်ဝဲဒၣ်မ့ၢ်ကမၣ်ဒီးတၢ် ပတဟဲတုၤဘၣ်နီၢ်ခဲနီၢ်ခီၣ်အဃိန့ၣ်, တဲနၤတဘၣ်အံၤဘၣ်အဃိန့ၣ်ဒီးဝံသးစူၤလီၤနီၤ. အ့ တၢ်တဲအီၤဝံသးစူၤဝံသးကမီၤတဂ့ၤ, မၤ နမ့ၢ်ကဲပိာ်ခွါန့ၣ် နမ့ၢ်ဘူၣ်န့ၣ် နကယါဟီဧါနၤတဲဝဲ. ဝံတံၤကျိၣ်သူတဂၤ အဝဲက့ၤရ့ထီၣ်ဘၣ်ကယီကယီဒီး နဒုး အဝဲန့ၣ်အဲၣ်ဒိးပၢၤသးလီၤမး ဖဲန့ၣ်ဆၢကတီၢ် အဝဲဆိကမိၣ်နၤ တဂ့ၤဘၣ်, ပှၤသဝီပှၤတ့ပှၤဖျီဘၣ်ပှၤသးကါ ပှၤမၤဘူၣ်မၤပှဲၤ ပှၤမၤဘူၣ်မၤဘါတၢ်ကါ. တံၤကျိၣ်သူတဲအီၤ တဘူၣ်တၢ်ဘၣ်နီၤ, ဒီးယကက့ၤလီၤ. ပှၤတၢ်တဂၤန့ၣ်ဒုးကွၢ်လီၤတဲဝဲ နကက့ၤဖဲလဲၣ် နကလဲၤဖဲလဲၣ်နၤ, နအဲၣ်ဒိးသံဟီဧါနၤ. တံၤကျိၣ်သူတဲအီၤ ယပျံၤသုလံ ယပျံၤသုလံနီၤ. လီၤတံၤကျိၣ်သူဟဲက့ၤဃီၤဝဲဒၣ်လၢတံၤသၣ်မီၤအိၣ်န့ၣ်, ပှၤတဘျီဒုးဟါလီၤခီကယီကယီဘျီန့ၣ် ပှၤဒ်သိးပှၤတ့ပှၤဖျီသးယါန့ၣ်နီၤ, ပှၤအီၣ်မ့ၤအီထံဒီးလံ ဟါလီၤခီန့ၣ်, ပှၤဒိတကျီတၢ်န့ၣ် ကျၢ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  ပှၤလဲၤအီၣ်ဒီးတၢ်ဒီဖှဲးညါနီၤ. မ့ၢ်ဘၣ်တဲဖဲန့ၣ် တံၤကျိသူဟဲက့ၤတဲဘၣ်တံၢ်သၣ်မီၤန့ၣ် တဲဝဲဒၣ်, ဖါတံၢ်ဧၢ, တၢ်ပိာ်ခွါမ့ၢ်ကတဖှဲးနၤ, ဃ့ဘူၣ်တၢ်ညါဖးဆါနၤ, ဃ့ဘူၣ်ယၤညါဖးဆါနၤ, တၢ်ယမ့ၢ်ယါဒုဒီးတဘျဲဘၣ်နၤ, တၢ်ယကွၢ်ယသူၣ်အ့ၣ်ဂ့ၤသးအ့ၣ်ဂ့ၤ ယစုဒ့အ့ၣ်ဂ့ၤထီၣ်ဒၣ်ဟီလဲၣ်နၤတၢ်. ဒီးတံၢ်သၣ်မီၤတဲအီၤဒီး နကဲပိာ်ခွါ နမ့ၢ်နကဲပိာ်မုၣ်လီၤ, နဒိၣ်ပိာ်ခွါဒီး နမ့ၢ်ဘူၣ်တၢ်ဒီးနယါယၤ, မ့ၢ်ဘၣ်သးယါယါ မ့ၢ်ဘၣ်နဖါတံၢ်ဒုတညီဘၣ်. ပှၤဖိဒံဖိသၣ်မ့ၢ်မၤဖါတံၢ်ကလံၤကလံၤ နဖါတံၢ်ဒဲး ကၠီခိၣ်ထိခံ မၤလီၤမၢ်န့ၣ် အမ့ၢ်တဘ့ၣ်ခံဘ့ၣ် ပှၤဖိသၣ်ပျံၤဖါတံၢ်ပြးလဲၣ်. ဒီးတံၤကျိသူတဲအီၤဒီး တံၤဧၢ, တမ့ၢ်ဘၣ်, ယပၢ် ဒ်သိးယပၢ်န့ၣ်ကိးဝဲဒၣ် ပှၤတ့ပှၤဖျီသးဒူသဝီမဲာ်သၣ်ကီးမး, အဃိန့ၣ် ယတအဲၣ်ဒိးမၤပှၤညီနီတမံၤဘၣ်နၤ. တံၤသၣ်မီၤတဲဝဲ ဖဲလဲၣ် ပျးန့ၢ်ယၤထံၣ်, ပျးန့ၢ်ယၤထံၣ် ပျးန့ၢ်ဖါတံၢ်ဘီ, သဝီသးပှၢ်ဖဲန့ၣ် သ့ၣ်ညါလိာ်သးနဖါတံၢ်လီၤ, ပှၤမၤကလံၤကလံၤဒီး နဖါတံၢ်ကသိၣ်ယနၤထံၣ်. ဖဲလီၤန့ၣ်နီၤ, တံၤကျိသူဒုတပျးလၢတံၤသၣ်မီၤဘၣ်ဃၣ်တဲဝဲတဘျီန့ၣ်, တံၤကျိသူသ့ၣ်ညါဝဲလံ, တံၤသၣ်မီၤဒုနပျးလီၤဒု ပှၤဒု နပျးလီၤဝံၤဒု လဲၤယါပှၤညီဒၣ်ဟီလီၤတံၢ်ဒၣ်ဟီ, တံၤကျိသူတမၤဘူးဝဲဘၣ်ဃၣ်တဘျီန့ၣ် တံၤကျိသူတပျးဝဲနီတစဲးဒံးဘၣ်. ပှၤအီၣ်မ့ၤအီထံဟါလီၤခီဝံၤလံဧါနီၤ, တံၤကျိသူန့ၣ် တဲဝဲဒၣ်, လဲၤအီၣ်မ့ၤန့ၣ် လၢလီၢ်ခံကတၢၢ်တဂၤလီၤ. ပှၤအီၣ်မ့ၤဝံၤကၠီလံနီၤ, မၤတဲဖီသူဖီဝါနီၤ, ပှၤဟဲတ့ဟဲဖျီတၢ်ကျါန့ၣ် က့ၤအီၣ်မ့ၤဝံၤလၢကၠီ, ပှၤလဲၤလီၢ်ခံန့ၣ် အိၣ်ဂ့ၤတံၤကျိသူတဂၤ, တံၤကျိသူလဲၤအီၣ်မ့ၤဟါလီၤခီတၢ်တဟါန့ၣ် လဲၤအီၣ်မ့ၤဃဲ, ဃဲအီၣ်မ့ၤဝံၤဘျီဒုန့ၣ် ပှၤကွၢ်ထီၣ်ဝဲဒၣ်လၢတၢ်ဖီခိၣ်န့ၣ်နီၤ, ဒီးထံၣ်ဝဲဒၣ် ဘၣ်တဲဖါတံၢ်အိၣ်ဖဲန့ၣ်တဂၤ, ဖါတံၢ်တဂၤန့ၣ် တၢ်နံၤမိၢ်လံာ်မိၢ်လံာ်, နံၤမိၢ်လံာ်မိၢ်လံာ်ဝံၤဘျီဒုဒီး မ့ၢ်ဘၣ်တဲန့ၣ်နီၤ, ဖါတံၢ်တဂၤန့ၣ် ဘံၣ်လီၤအမဲာ်ကြ့ၣ်ဒၣ်တဲဝဲဒၣ်, ဘံၣ်အမဲာ်ကြ့ၣ်လီၤန့ၣ် ထးခိၣ်ဟူးထီၣ်ပတီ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 န့ၣ် တၢ်ထးခိၣ်ဟူးထီၣ်နကွၢ်ရိၤဒၣ်နကွၢ်ဂ့ၤယၤ ဖဲန့ၣ်ဒုးတံၤကျိသူအီၣ်မ့ၤဃဲဃဲနီၤ, အီၣ်မ့ၤကွၢ်လီၤဒီးထိးညၣ်ထိးသိန့ၣ် ကွၢ်လီၤအီၣ်မ့ၤဒီးဆီမုၢ်ဆီညၣ်ထိးညၣ်ထိးသိဧါသ့ ကန့ၣ်အီၣ်မ့ၤကးကးန့ၣ်, အီၣ်မ့ၤဝံၤဘျီဒုး ပှၢ်တူၢ်ဘၣ်တမုာ်လၢၤဘၣ်နၤ, ဟဲက့ၤဃီၤလၢတံၤသၣ်မီၤတဲ, ပှၢ်ဒ်တဟါညါအီၣ်မ့ၤဝံၤတူၢ်ဘၣ်တမုာ်နီတစဲးလဲၣ်လဲၣ်နၤ, တၢ်တဟါညါဒုး ပှၢ်ဟၢဖၢဒိၣ်လီၤဆီနၤ, ဝ့ၢ်တဘျီန့ၣ် တံၤကျိသူရၤဟၢဖၢဒိၣ်ထီၣ်လီၤနၤ တဘျီန့ၣ် ဝ့ၢ်တဲဝဲတံၤသၣ်မီၤတဲအီၤဒီး, ဖိဒိၣ်ခွါဒီးနမၤယါလီၤ နလဲၤအီၣ်ဒၣ်ဖဲမုၢ်ကၢဖဲလဲၣ်တီလီၤ. ဒီးတံၤကျိသူတဲအီၤဒီး, တံၤသၣ်မီၤဧၢ, ယလဲၤအီၣ်မ့ၤဖဲမုၢ်ကၢဒီး ပှၤအီၣ်က့ၤလီၢ်ခံကတၢၢ်မ့ၤအိၣ်က့ၤယၤတဂၤ, ဒီးလၢတၢ်ကပၤဒုးအိၣ်မးထွံၣ်ဒုးခံဒုးထိးဒုးခံဒုးဟးအီၣ်ယွၤအီၣ်ယွၤက့ၤတၢ် ဟးအီၣ်တၢ်ဃံတၢ်ဘီန့ၣ်, ဖဲမ့ၢ်လီၤဒီးမ့ၢ်ဘၣ်တဲန့ၣ်နီၤ တံၤကျိသူဒီးတူၢ်ဘၣ်တမုာ်လီၤ ဟၢဖၢဖျၢၣ် ဆီမုၢ်ဆီကဲဒိၣ်ထီၣ်ရုရုဒီး, အါ တူၢ်ဘၣ်တမုာ်လၢၤလဲၣ်, အါ တံၤကျိသူတူၢ်ဘၣ်တမုာ်လၢၤဘၣ်နၤ, တၢ်တဲဝဲဒၣ်ဖါတံၢ်အိၣ်တဂၤန့ၣ်, အဝဲန့ၣ်နီၤ, တၢ်သရၣ်အံၤလီၤပှၤတဂၤန့ၣ်, အူဝဲဒၣ်လိၣ်ဝဲဒၣ်တံၤကျိသူနၤဧၢ ဖဲန့ၣ်, ဒ်သိးပှၤအူပှၤလိၣ်ပှၤကညီမး တၢ်လီၢ်တၢ်န့ၣ် တၢ်လီၢ်လီၤပျံၤတပှၢ်လီၤတဲဝဲဒၣ်, နဟးအီၣ်နစိၤဒၣ်န့ၣ်, ဘၣ်မ့ၢ်နဟးအီၣ်လၢအကွဲးပဲလီၤ တပဲဘၣ် နမ့ၢ်လီၤဖျဲၣ်နဘျးလီၤ, ဒီးဖဲန့ၣ်တံၤကျိသူဒီး အဝဲပှၤအူပှၤလိၣ်အီၤလံနီၤ တဘျီန့ၣ် တုၤလၢပှၤလိၣ်အီၤဝံၤဘျီ ဟါလီၤခီန့ၣ်နီၤ ပှၢ်အီသံးအီၣ်မ့ၤ ပှၤဂဲၤလံပၢ်ဝ့ၤ ပှၤမၤလၢထါသီၣ်လါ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 , ပှၤကတၢၢ်သီၣ်ဝ့ၤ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 နီၤ, မ့မ့ၢ်လၢတံၤကျိသူဒီးတူၢ်လံနၤဧၢ, ဟၢဖၢဒိၣ်ထီၣ်လံဒီး, တူၢ်ညါဝဲန့ၣ် ကိးပသူလီၤနၤ, ကိးအါ ကိးတကဲကိးတကီလၢၤဘၣ်, တံၤသၣ်မီၤတဲအီၤ ဖိဒိၣ်ခွါ မ့ၢ်ကဒုးဖါတံၢ်တဲ ဖါတံၢ်သ့ၣ်ညါလံ ဘၣ်ဃးလၢပှၤဂဲၤနၤဒုးတညီဘၣ် အဃိန့ၣ် ဖါတံၢ်အဲၣ်ဒိးတဲနၤတၢ်ကတိၤတထံၣ်နီၤ, အိၣ်ခိးဖါတံၢ်ဖဲအံၤဧါ, အိၣ်ခိးဖါတံၢ်ဖဲအံၤ, ဖါတံၢ်ဒုးကလဲၤတုၤဖဲလဲၣ်ဖဲလဲၣ်ဒုးတသ့ၣ်ညါဘၣ်, နဒုးဖါတံၢ်ကဟဲက့ၤဆူနအိၣ်လီၤ. လီၤတံၤကျိသူတဲအီၤဒီး မၤမ့ၢ်ချ့, မၤမ့ၢ်တချ့ဘၣ်ဒုး မၤတပ့ၢ်လၢၤဘၣ်နၤ, ဒုး ယမၤတပ့ၢ်လၢၤဘၣ်ဖးဆါလံနီၤ, ဖဲလီၤန့ၣ် တံၤသၣ်မီၤန့ၣ်ဒီး ဖုလီၤကၠိဒီး လီၤမၢ်ပ့ၢ်လီၤ. တုၤမ့ၢ်လၢတံၤသၣ်မီၤလီၤမၢ်ဘျီန့ၣ် တဲဝဲဒၣ် မုၢ်နၤခီ 12 နၣ်ရံၣ် 1 နၣ်ရံၣ်ဘၣ်လံဧါ, ဖဲန့ၣ်ဆၢကတီၢ်န့ၣ် လါကပီၤကြၢးနီၤ, တံၤသၣ်မီၤဟဲက့ၤပၢၢ်ထီၣ်သွါ တံၤသၣ်မီၤဟဲက့ၤပၢၢ်ထီၣ်ဘျီန့ၣ် ဟဲက့ၤကွဲဒီး ဖါတံၢ်သးပှၢ်တဂၤတဲဝဲ, ဟဲက့ၤကွဲဒီးဖုသးပှၢ်တဂၤနၤဧၢ, တုၤလၢဟဲက့ၤကွဲဒီးဖုသးပှၢ်ဘျီဒီး တံၤသၣ်မီၤတဲဝဲဒၣ်အံၤ ဖါတံၢ်ဧၢ, အဝဲဒၣ်အံၤဒုး နလံၤဖိတဂၤဒုး ပှၤဂဲၤအီၤနီၤ, ပှၤအူအီၤလိၣ်အဃိန့ၣ်ဒုးန့ၣ် ယနာ်နၤလီၤ, ယဆိကမိၣ်သးဒုးနမၤကဘၣ်လီၤနီၤ. လၢဖုသးပှၢ်တဂၤန့ၣ်နီၤ, အဝဲဒုး ဖီၣ်ပလၢ်လီၤဝဲဒၣ်တံၤကျိၣ်သူဟုဖၢပူၤ တဲဝဲဒၣ်မနုၤလဲၣ်န့ၣ်, တၢ်လံၤဖိဧၢ, တဲဝဲဒၣ်နဟုဖၢတဖျၢၣ်အပူၤဒုးဒီး တၢ်ညၣ်လဲလဲၣ်ဒီးတဲဝဲ, တၢ်ညၣ်လဲလဲၣ်တကးဘၣ်ဒီး အိၣ်ပၠးဒီးခိၣ်သူလဲလဲၣ်ဒီး တၢ်ညၣ်လဲလဲၣ်နၤဧၢ, နတၢ်ဒုးတညီလၢၤဘၣ် ဖါတံၢ်တဲ, ပှၢ်ဖုဟဲမ့ၢ်တတုၤဆိဘၣ်ဒီးနၤဒုး မုၢ်တဝါဘၣ်နသံလီၤ, နဟုဖၢပိာ်ဖးလီၤမး. တကးဒံးဘၣ်ဒီးကၠိဖိန့ၣ် တံၤကျိၣ်သူအဟုဖၢပူၤန့ၣ်နီၤ မူလူမူခဲထီၣ်ဒိၣ်ထီၣ်ဒီးတစဲးတဲဝဲ, ဒီးပှၢ်တူၢ်ဝဲတပ့ၢ်လီၤကီးနၤဘျီန့ၣ်, ဖဲန့ၣ်န့ၣ် တဲဝဲဒၣ်အိၣ်ပၠးဒီးဃီၤသၣ်ဒီးတဖျၢၣ်န့ၣ်, ဝ့ၢ်, တမ့ၢ်တၢ်ယိယိဖိလၢၤဘၣ်နီၤ. တဘျီန့ၣ်ဒုး တံၤသၣ်မီၤတဲဝဲဒၣ်ဖိဒိၣ်ခွါ တံၤကျိၣ်သူဧၢ, ကိးကစုဘၣ်ကၢတံၤတဲ, နဖုဟဲတုၤလံ, နဖုဒုးကွၢ်ကျဲၤန့ၢ်နၤလၢနဂီၢ်ဘၣ်လီၤ, မ့ၢ်နဖုန့ၣ်ဒုး ဖါတံၢ်နါအီၤနီၢ်ကီၢ်လီၤမး. ဖဲန့ၣ်ဘျီတၢ်တဲဖဲန့ၣ်ဝံၤဘျီန့ၣ် ဖုသးပှၢ်န့ၣ်ဒုးဒွဲၣ်ထီၣ်ပနဲလံ. ဒွဲၣ်ထီၣ်ပနဲလီၤန့ၣ် စးထီၣ်ရိးတၢ်အူတၢ်ပီ စးထီၣ်မၤထီၣ်တၢ်သ့တၢ်ဘၣ်လၢ ကမၤလီၤဝဲဒၣ်တၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ်လီၤ. စးထီၣ်လီၤဒီး ပှၢ်တၢ်တဲလၢတံၤကျိၣ်သူန့ၣ်နီၤ, တူၢ်ဝဲဒၣ်တမုာ်လၢၤဘၣ်ဘျီန့ၣ် ပှၢ် တၢ်ဃ့ဝဲဒၣ် တၢ်ဃ့ဘှါဝဲဒၣ်ဖုဒါနီၤ, ဒ်သိးကအိးထီၣ်ဖုဒါလၢကဘီးလီၤအဂီၢ်န့ၣ်. ဖဲလီၤန့ၣ် တံၤကျိၣ်သူန့ၣ်ဒုးဃ့ဘှါထီၣ်ဖုဒါ ပှၤတဲဟံၣ်ကစၢ်တဲအီၤဒီး အိးထီၣ်မး ဖိဒိၣ်ခွါ အိးထီၣ်ဖုဒါဒီဘ့ၣ်န့ၣ်, တံၤသၣ်မီၤတဲဝဲဒၣ် လိၣ်ဘၣ်, ဟဲမၤဃီလၢထံတၢ်လီၢ်ခံတကပၤန့ၣ် ဟဲဃီလံနၤ. တံၤကျိၣ်သူဝၢ်ဃီၤသွါနီၤ, လဲၤဃီၤလၢထံတၢ်လီၢ်ခံဖဲန့ၣ်ဝံၤဘျီန့ၣ် တဲဝဲဒၣ် တံၤကျိၣ်သူဘှီလီၤလီၤနၤ. တံၤကျိၣ်သူဘှီလီၤဒီး တဲဝဲဒၣ်ဃီၤသၣ်တဖၣ်ညါန့ၣ် လီၤတဲညါတဖျၢၣ်တဖျၢၣ်ခံဖျၢၣ်, တကးဒံးဘၣ်န့ၣ်နီၤ, တၢ်ညၣ်သံသိလဲလဲန့ၣ် လီၤညါတလိၣ်တကဒိၣ် တလိၣ်တလိၣ်တလိၣ်, ထိးသိထိးညၣ် နကွၢ်လီၤပၠးဒီးတၢ်သွံၣ်တၢ်ကၠီတၢ်ဘၣ်အၢဘၣ်သ့ခိၣ်သူသ့ၣ်တဖၣ်န့ၣ် ယီကျဲၣ်ကျီသးလီၤညါဒီပိာ်န့ၣ်. တုၤမ့ၢ်ဖဲန့ၣ်ဘျီန့ၣ်နီၤ, တၢ်တဲလၢတံၤသၣ်မီၤအသရၣ်ဖးဒိၣ်ဖုသးပှၢ်န့ၣ် တဲဘၣ်ဒၣ်တံၤကျိၣ်သူန့ၣ် တၢ်လံၤဖိဧၢ, တနၤညါဒုးမံအိၣ်ဘှံးဟီ ဖုတဲ, ဘၣ်သ့ၣ်ဒုးနတဲတၢ်တပ့ၢ်လၢၤဘၣ်, ဒီးမ့ၢ်နီၤကးန့ၢ်ဒီးဖဲ 3 နၣ်ရံၣ်ဒုးနသံလီၤနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ, တံၤကျိၣ်သူဒုးတူၢ်ဘၣ်ဒၣ်ဖးန့ၢ်ယၤတဘျီညါန့ၣ်ဒုး, အအဲၣ်ဒိးသ့ၣ်ညါဝဲဒၣ်လၢမတၤဂဲၤအီၤ မတၤလိၣ်မတၤအူအီၤတဂၤန့ၣ်လီၤ. မ့ၢ်သ့ၣ်ညါဝဲဒုးကလဲၤမၤသံဝဲနၤ, တဲလီၤသးဒုး ဖဲလီၤန့ၣ်ဖုသးပှၢ်န့ၣ်ဒုး တဲဘၣ်ဝဲဒၣ်တံၤကျိၣ်သူန့ၣ်, အံၤ, တချုးလၢနမံဒၣ်န့ၣ်, ဖုပကပလၢာ်န့ၢ်နၤဒံး, ဘၣ်ဃးလၢလီၢ်ခံလီၢ်လၤဖဲ သဝီပူၤဖဲတၢ်လီၢ်တၢ်ကျဲဖဲလီၢ်ခံလီၢ်လၤန့ၣ် ပှၤအူပှၤလိၣ်နၤသုတန့ၢ်လၢၤတဂ့ၤအဂီၢ်န့ၣ်, ဖုကမၤန့ၢ်နၤ ဒ်သိးတၢ်ပလၢာ်တၢ်ပဒီတစဲးဖိတဲဝဲ. ဖဲလီၤန့ၣ်ဖုသးပှၢ်န့ၣ်မၤန့ၢ်ဝဲဒၣ်တံၤကျိၣ်သူန့ၣ်, မ့ၢ်မၤန့ၢ်ဝဲကလဲၤကလီၢ်ဒီး စးထီၣ်ရိးန့ၢ်ဝဲတၢ်အူတၢ်ပီဒီး မၤန့ၢ်ဝဲမူနီၢ်ယံၤနီၤ လၢကျီလၢကျါန့ၣ် မၤန့ၢ်ဝဲမူနီၢ်ဘျီဒီး ဟ့ၣ်လီၤဝဲဒၣ်တံၤကျိၣ်သူလၢဘဲတလိၣ်တဲဝဲ. ဟ့ၣ်လီၤဝဲဒၣ်တံၤကျိၣ်သူလၢဘဲတလိၣ်လီၤ တဲဝဲဒၣ်, တၢ်လံၤဖိနီၤ ဘဲလိၣ်န့ၣ် နမ့ၢ်ဟးန့ၣ် ကၠီနီၤဖုတဲ, နမ့ၢ်လဲၤဘၣ်လၢသဝီတဖျၢၣ်န့ၣ် နကွၢ်ဒၣ်ဘဲတလိၣ်မ့ၢ်ကဲဒီးတၢ်သွံၣ်န့ၣ်ဒုး နကဘၣ်ဟးထီၣ်လၢသဝီပူၤတဘျီဃီလီၤ. ဘၣ်မနုၤဃိလဲၣ် ဖဲသဝီတဖျၢၣ်န့ၣ်အပူၤန့ၣ် ဘၣ်သ့ၣ်ညါလၢ ပှၤကအူနၤ ပှၤကလိၣ်နၤန့ၣ် ကအိၣ်တဂၤနီၤ. ဒီးတကးဒံးဘၣ်ဖဲန့ၣ်နီၤ ဖုသးပှၢ်ဟ့ၣ်အီၤဘဲန့ၣ် တမ့ၢ်ဝဲဒၣ်တလိၣ်ဖိဘၣ်နီၤ အဘဲန့ၣ် ရဲၣ်လီၤဝဲဒၣ်အိၣ်နွံလိၣ်နီၤတဲဝဲ. ဘဲနွံလိၣ်န့ၣ် တဲဝဲ နမ့ၢ်လဲၤသဝီတဖျၢၣ် နမ့ၢ်သ့ၣ်ညါလၢဘဲတလိၣ်န့ၣ် မ့ၢ်ကဲဒီးတၢ်သွံၣ်န့ၣ် တဘၣ်နုာ်လီၤတဂ့ၤ, ဟးထီၣ်ဝ့ၢ်နီၤ အခီပညီန့ၣ်. တၢ်လၢတဲဝဲဒၣ်တံၤကျိၣ်သူရၤန့ၣ်ဒုး အဝဲန့ၣ် တုၤမ့ၢ်လၢဖုသးပှၢ်ဟ့ၣ်လီၤဘဲနွံလိၣ်လီၤန့ၣ် အဝဲန့ၣ် ဘဲနွံလိၣ်န့ၣ် တဲဝဲဒၣ်အပိာ်နွံပိာ်လီၤ. တမ့ၢ်လၢ အပာ်ဖှိၣ်လိာ်သးဒီးတပူၤဃီနွံလိၣ်န့ၣ် နွံပိာ်နွံလိၣ်န့ၣ်မ့ၢ်ဘၣ်. တဲဝဲပိာ်ဖိတဖျၢၣ်ဒီးဘဲတလိၣ် ပိာ်ဖိတဖျၢၣ်ဒီးဘဲတလိၣ်နွံပိာ်တဲဝဲ. ဖဲန့ၣ်ဘျီဒီး တုၤမ့ၢ်လၢဖုသးပှၢ်န့ၣ်ဟ့ၣ်လီၤတံၤကျိၣ်သူယၤန့ၣ်ဝံၤဘျီန့ၣ် အဝဲ ဒ်သိးပလၢၢ်ဘၣ်ဝဲဒ်သိးလၢ ကန့ၣ်ဒီးကန့ၣ်နီၤ ဝံၤဝဲဒၣ်လၢထၢၣ်ပူၤန့ၣ် တံၤကျိၣ်သူမံဝဲန့ၣ်တၢ်တနၤန့ၣ် ဖုသးပှၢ်န့ၣ်ဒုး ဟဲတနၤဃီန့ၣ်က့ၤတနၤဃီလီၤ. အအိၣ်အဒူသဝီဖဲလဲၣ်န့ၣ် မတၤမးတသ့ၣ်ညါဘၣ်. ဘၣ်ဆၣ်နာ်က့န့ၣ် ပှၤလၢအသ့ၣ်ညါန့ၣ် မ့ၢ်ဝဲဒၣ်တံၤသၣ်မီၤန့ၣ်လီၤ. ဖဲဘျီန့ၣ် တံၤသၣ်မီၤန့ၣ် မုၢ်ဆ့ၣ်ထီၣ်ဘျီန့ၣ် တဲဝဲဒၣ် မုၢ်ဆ့ၣ်ထီၣ်သီတနံၤဘျီန့ၣ်နီၤ ပှၤအီၣ်မိၢ်အီၣ်ပှဲၤန့ၣ် မ့ၢ်ဘၣ်တဲတချုးလၢပှၤက့ၤတဘၣ်န့ၣ်နီၤ. ဖီဝါသ့ၣ်တဖၣ် ပှၤတမှံၤတပျီၤကက့ၤတဘၣ်ဖဲန့ၣ် ဆၢကတီၢ်န့ၣ်ဒီး ပှၤအီၣ်ပှၤအီတၢ်ဒ်အိၣ်ဒ်နၤတဲဝဲ, တံၤကျိၣ်သူဒီးဖူလီၤကၠိတနံၤညါန့ၣ်ဒီး တံၤကျိၣ်သူဒွးဒီး ဖါတံၢ်တဂၤဃီလၢမဟါကနထံၣ်ယၤန့ၣ် နံၤတဂၤန့ၣ် ထးခိၣ်ဟိးပဲာ်တဲာ်ပဲာ်တဲာ်တဂၤန့ၣ်ဒီး တနံၤညါဒီး ယမ့ၢ်ထံၣ်နၤဒီး ယတပျဲပူၤနၤဘၣ် နၤဒီး နဘျးလီၤ တပျဲပူၤနၤဘၣ်, ယပျဲပူၤနၤဒီးတသ့ဘၣ်နၤဒီး တၢ်တကၠိဖိနီၤ, ဖဲန့ၣ်တုၤမ့ၢ်လၢတံၤကျိၣ်သူဝၣ်လၢလၢပှၤကျါ ဟးကွၢ်ညီကနၤ ဟုးဖၢဆံးလီၤလၢဘျီန့ၣ် ထံၣ်ညီဝဲဒၣ်ဖုဖါတံၢ်တဂၤန့ၣ်နီၢ်ကီၢ်တဲဝဲ, ဖါတံၢ်တဂၤဃီလၢတၢ်ကွၢ်နံၤမိၢ်လ့ၤမိၢ်လ့ၤ တၢ်ဘံၣ်ဆံးမဲာ်ကြံးကြံးကြံး တၢ်နံၤမိၢ်လ့ၤမိၢ်လ့ၤ ထးခိၣ်ဟိးပဲာ်တဲာ်ပဲာ်တဲာ်တဂၤန့ၣ် တုၤမ့ၢ်လၢတၢ်ထံၣ်ထီၣ်တံၤကျိၣ်သူဒၣ်ရဲၣ် ဝ့ၢ်မဲာ်ချံကဲၤထီၣ်လီၤနၤဧၢ, လီၤဂာ်ဒ်သိးလၢအပျံၤဝဲဒၣ်တံၤကျိၣ်သူန့ၣ်တဲဝဲ, လီၤဂာ်ဒ်သိးလၢအပျံၤဝဲဒၣ်တံၤကျိၣ်သူလီၤ တၢ်ဂုၤခံလီၤစံၣ်နၤ, အ့ဟ့တဘၢန့ၣ် အတံၤကျိၣ်သူတဲဝဲဒၣ်, တံၤသၣ်မီၤ, လူၤစၢၤဖါတံၢ်တဂၤအံၤလီၤ, ဖါတံၢ်တဂၤလီၤ ဟဲလၢကၢန့ၣ်ဃီ အတံၤကျိၣ်သူတံၤသၣ်မီၤလူၤယၤ လူၤဘျီန့ၣ် ဖါတံၢ်သးပှၢ်န့ၣ်ဒီး က့ၤစံၣ်ထီၣ်န့ၣ် တဲဝဲဒၣ် က့ၤစံၣ်ထီၣ်ဝဲဒၣ်လၢတၢ်ပိာ်ခွါတဖှဲးဃီလၢ အထံၣ်ဝဲဒၣ်တံၤကျိၣ်သူလၢကွၢ်ဒၣ်တံၤကျိၣ်သူမၢယုၢ်ကနၤလၢ ဃ့ဘူၣ်ဝဲဒၣ်တံၤကျိၣ်သူတဖှဲးန့ၣ်နၤ. ဖဲန့ၣ်ဘျီဒီးတံၤကျိၣ်သူတဲဝဲအီၤ, နၤအံၤနဟဲက့ၤစံၣ်တုၤဖဲလီၤမးလဲၣ်. ဖဲလီၤဖဲမဟါကၢနတဲလၢ နဘူၣ်ယၤ နဃ့ဘူၣ်ယၤမ့ၢ်ဧါ, ဖဲမဟါကၢ နတဲ နကယါဒီးယၤ နတဲလၢနအဲၣ်ဒိးမၤသံယၤမ့ၢ်ဧါ. ဒီးနမ့ၢ်အဲၣ်ဒိးမၤသံယၤ ပှၢ်ကတၢၢ်ဒီးဟဲလီၤသ့ အိၣ်လၢဒၢးပူၤရ့ၣ်ဒီးပိာ်ခွါမ့ၢ်ဧါ ဟဲလီၤဒီး ပှၢ်လံန့ၣ်တဂၤန့ၣ်ဒီး တဲဝဲဒၣ်ခွဲးထီၣ်အဖှဲးန့ၣ် ဟဲလီၤလံနၤ. ဟဲလီၤအိၣ်ဘၣ်ဆံဆဲၣ်ဂၤန့ၣ် တံၤသၣ်မီၤတဲဝဲအံၤ, ဖိဒိၣ်ခွါဒီး နမၤတဂၤဘၣ်လၢ်ဒီး ယကွၢ်တၢ်ခါ ဟဲလီၤဂာ်လၢပှၤပိာ်မုၣ်အိၣ်နီၤ, ဟဲလီၤမိၢ်ဟးကၠူငူကၠူငူအိၣ်နီၤ, လီၤဂာ်ဒ်သိးလၢ မၤကထုကထုကျါ နမၤရှဲ နမၤဖှံထီၣ်န့ၢ်အခိၣ်နူာ်တစဲးနၤ. အလါ လၢအဝဲတဂၤန့ၣ်ဒုး တဲဝဲကစုကစုနၤ နဆိကမိၣ်န့ၣ်ဒၣ်လၢ ပှၤကစုလၢ မတၤလီၤတဲဝဲ, နဟဲလီၤဒီးနသးပှၢ်န့ၣ် နဟဲလီၤဒီးနၤန့ၣ်တဲဝဲ, တၢ်ဃ့ဘူၣ်အီၤန့ၣ်. အလါတံၤသၣ်မီၤတဲဝဲ အလါလံၤဖိတဘျဲၣ်စုဘျဲၣ်ခီၣ်ဘၣ် ဖုကွၢ်ဒိးကွၢ်ဖုသုစါဝဲတဘျီနၤ, သုစါဒီးဖုလံၤဖိတဘျီနၤ. မ့ၢ်ကန့ၣ် သုစါဝဲဆိလီၤလၢဖုလံၤဖိတဟဲဘၣ်လီၤ သုစါဝဲတဘျီနၤ. တကၠိဖိတံၤကျိၣ်သူထိတပျၢၤထိတပျီၤထံၣ်ဒီးဝဲဒၣ် ပှၤတဒူၣ် ဟူးထီၣ်တချုးနီၤထံၣ်ဒီး လၢဟူးထီၣ်တချုးလၢအဝဲတဂၤန့ၣ် တၢ်က့ၤထုးထီၣ်လၢနးဖးထီတဘ့ၣ်နၤတဲဝဲ, က့ၤထုးထီၣ်နးဖးထီတဘ့ၣ် ဟဲစံၣ်ရူးဆဲးညီဝဲဒၣ်တံၤကျိၣ်သူန့ၣ် ကၠိ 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 ကၠိနၤ, ဆဲးဝဲတနုာ်ဘၣ်နၤ, လၢဆဲးတနုာ်ဘၣ်တံၤကျိၣ်သူဘျဲးလိာ်သးဖီၣ်ပှၤဒီကနၣ်န့ၣ် ကၠိယူထၢလၢပှၤဒီကနၣ်န့ၣ်, ပှၤထုးတဖိးဝဲဒၣ်ပှၤစု ဒ်သိးပှၤဒီကနၣ်နာ်က့နီၤ, တဲဝဲဒၣ်ဖဲန့ၣ်န့ၣ် တံၤကျိၣ်သူဖီၣ်ပှၤဒီကနၣ်နာ်က့, ပှၤထုးတဖိးပှၤစုဒ့နာ်က့နီၤ, အစုဒ့န့ၣ်တညါနီတစဲးဘၣ်. ဖဲန့ၣ်ဆၢကတီၢ်န့ၣ်မး တံၤကျိၣ်သူလူၤဝဲဒၣ်ပှၤတၢ်ဖိသၣ်န့ၣ်လီၤ. တၢ်ဖိသၣ်ဘၣ် ကသးနံၣ်တရဲၣ်ဃီဒီးတံၤကျိၣ်သူသ့ၣ်အဖှဲးလီၤ. တံၤကျိၣ်သူလူၤအီၤချုးသွး တံၤကျိၣ်သူဖှဲးဒ်န့ၣ် တဲဝဲဒၣ် ခီၣ်ကၢလါန့ၣ် ခီၣ်ထူၣ်တဲခံခီဒဲး, ရ့လီၤထၢဟီၣ်ကိးပသူနၤ. ဖဲန့ၣ်ဘျီသဝီတဖျၢၣ်န့ၣ် အပူၤဒုးပှၤကတၢၢ်ထီၣ်လံနၤ, သဝီသးပှၢ်ဒုးဝၢ်လီၤလၢသဝီန့ၣ် ခးထီၣ်ကျိလံနၤ. လၢခးထီၣ်ကျိ တံၤကျိၣ်သူလဲၤစံၣ်လီၤလၢပှၤဟံၣ်ပူၤ တီဝံၢ်လီၤဝဲဒၣ်ဖါတံၢ်သးပှၢ်န့ၣ်လီၤ. တီဝံၢ်လီၤဝဲဒၣ်ဖါတံၢ်သးပှၢ်လၢတၢ်အူတၢ်လိၣ်ဘၣ်န့ၣ် လဲၤတီဝံၢ်လီၤဝဲဒ်ဃီန့ၣ် ကိးဝဲဒၣ်ကီၢ်တဘျီဃီန့ၣ် ဖျးကနၤ. လၢဖါတံၢ်သးပှၢ်န့ၣ်ဒီး တံၤကျိၣ်သူကိးအကီၢ်ဘိဒီး ဖှဲးအကီၢ်ဘိဖဲန့ၣ်ဒီး ဖျးကနၤဒီး လၢန့ၣ်ဂၤ ရ့ဒီးသံဝဲန့ၣ် တံၤကျိၣ်သူတဲဝဲဒၣ်န့ၣ်, တဘျီန့ၣ်သဝီသးပှၢ်ဒီး အကဟ့ၣ်ဝဲဒၣ်တၢ်ကမၣ်လၢတံၤကျိၣ်သူလီၤနၤ. ဘၣ်မနုၤအဃိလဲၣ် တံၤကျိၣ်သူန့ၣ် ဟဲမၤကတၢၢ်ထီၣ်တၢ်မး. တံၤကျိၣ်သူတဲသဝီသးပှၢ်န့ၣ်, နမ့ၢ်အဲၣ်ဒိးသံယ့ၢ်ဒုးတလိၣ်ဘၣ်. ယဲဒုးပှၤအူယၤဖဲမနၤကၢ ပှၤလိၣ်ယၤမနၤကၢဒီး ယသရၣ်မ့ၢ်တဂ့ၤဘၣ်ဒီး မုၢ်တဝါဒီးယသံယ့ၢ်လီၤ. ခီဖျိလၢပှၤမၤန့ၣ်အဃိန့ၣ် ယမၤကၣ်က့ၤပှၤညီယ့ၢ်လီၤနၤ. ဖဲန့ၣ်ဘျီဒုး တဲဝဲဒၣ်တၢ်ပိာ်မုၣ်ဖိတဂၤဃီလၢတံၤကျိၣ်သူစးအီၤန့ၣ်, အဝဲန့ၣ်တၢ်ဟဲတီအိၣ်ဧါဂၤန့ၣ် တၢ်ပိာ်မုၣ်ဖိနာ်က့အိၣ်လၢတၢ်ကပၤန့ၣ်နီၤ, ကွၢ်စူၣ်ဝဲဒၣ်တံၤကျိၣ်သူတဘျီတဘျီနီၤ. ဘျီန့ၣ် ဟဲလီၤဆူတံၤကျိၣ်သူနၤဧၢ တဲဝဲ. ဟဲလီၤဆူတံၤကျိၣ်သူဘျီတဲဝဲဒၣ်နီၤ, ကၠီဧၢနီၤ, ဘၣ်ဃးလၢဖါတံၢ်သဝီသးပှၢ်န့ၣ် တဘၣ်တဲယၤန့ၣ်တဂ့ၤနီၤ, အဝဲန့ၣ်မ့ၢ်ဒၣ်ယပၢ်လီၤ. တဲဆၢအီၤတဂ့ၤနီၤ, အဝဲန့ၣ်အသးဂ့ၤလီၤ. ဘၣ်ဆၣ်နာ်က့ခီဖျိလၢတၢ်အဲၣ်ဘၣ်ပှၤဒူဖိသဝီဖိဒီး တၢ်အဲၣ်ဘၣ်ပှၤတမှံၤပှၤတပျီၤအဃိန့ၣ်, အဝဲန့ၣ် လီၤဒူထီၣ်သးအံၤန့ၣ်လီၤနီၤ. ဖဲလီၤတံၤကျိၣ်သူတသီၣ်လၢၤဘၣ်, တံၤကျိၣ်သူအိၣ်ဃိဒိဒီး တံၤကျိၣ်သူနာ်က့နီၤ, တတံသၣ်မီခံဂၤန့ၣ်ဒီး ကွၢ်လိာ်သးမ့ၢ်လံၤဝဲလံ ဝဲတဲနၤ အလါ တၢ်လံၤဖိ ပဟးမၤသးယါဒီး တပ့ၢ်တဝါယံၤဘၣ်နီၤ နာ်က့ဒီး နပှၤမၤနၤဒီး နဘၣ်မၤယံၤလီၤမး. ကၢထီၣ်ခံနီၤလၢဖျီဒီးလီၤနၤ, ပှၤခံဂၤန့ၣ် ဟးပ့ၢ်လီၤနၤ, လဲၤဒီးသဝီတဖျၢၣ်န့ၣ်, လဲၤဒီးဆူအသဝီဒီးအသီတဖျၢၣ်လီၤ လွဲတဲဝဲ ပီၣ်လိာ်သးခံခံဂၤန့ၣ် လဲၤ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 , မ့ၢ်တံသၣ်မီဒီးကွၢ်တံကျိၣ်သူနၤ တၢ်တဘျီညါဒီး ပှၤလံၤဖိဂၤဒီး တၢ်ဖိဒိၣ်ဂၤဒီး ဘၣ်ဟ့ၣ်အီၤတၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်ယံၤလီၤသု တဘျီညါဒီး, မ့ၢ်တဟ့ၣ်အီၤတၢ်သ့တၢ်ဘၣ်ယံၤဘၣ်ဒီးနီၤ, ပှၤဒ်န့ၣ် တညီဒံးဘၣ်နၤ. ဘျီန့ၣ်တံသၣ်မီတဲတံကျိၣ်သူန့ၣ်, ဖိဒိၣ်ခွါဧၢ, ဖါတံၢ်ဒီးအဲၣ်ဒိးဟ့ၣ်နၤတၢ်တမံၤ, ဖါတံၢ်အဲၣ်ဒိးဟ့ၣ်နၤတၢ်တမံၤဒီး တမ့ၢ်ဝဲဒၣ်တၢ်ကလီကလီဘၣ်နီၤ. ဘၣ်ဃးလၢဖါတံၢ်မ့ၢ်ဟ့ၣ်နၤတၢ်တခါန့ၣ်နီၤ, ကၠီမူကၠီဂဲၤအီၤနီၤ, တဘၣ်ဟးသူနၢ်ကၠိတဂ့ၤနီၤ. ဒီးတံကျိၣ်သူတဲအီၤဒီး ဖါတံၢ်ဒီးနကဟ့ၣ်ယၤတမၤမတၤလဲၣ်ဒီး, နဲမး, နကစၢ်တလီၢ်ကီလၢၤယၤနၤ. ဒီးတံသၣ်မီတဲအီၤဒီး ကစၢ်ဒီးတၢ်အိၣ်ဃာ်လံမး, ဘၣ်ဆၣ်နာ်က့အဲၣ်ဒိးဟ့ၣ်နၤတၢ်တမံၤနီၤ. ဘၣ်သးဟ့ၣ်နၤတၢ်တမံၤန့ၣ်ဒီး နကဘၣ်မၤလိနသးတစဲးတဲဝဲ. ဖဲလီၤန့ၣ်တံသၣ်မီန့ၣ် အဝဲမၤလိဝဲဒၣ်တံကျိၣ်သူလၢမတၤလဲၣ်န့ၣ်, ဘၣ်ဃးဝဲဒၣ်လၢတဲဝဲမ့ၢ်အလဲၣ်နီၤ, ပှၤဟးပျးမ့ၢ်အလဲၣ် ပှၤဟးမၤတၢ်ကဒၢမဲာ်သ့ၣ်တဖၣ်န့ၣ်, တံကျိၣ်သူဒီးတုၤမ့ၢ်လၢတံသၣ်မီသိၣ်လိမၤယိၤယါန့ၣ် ယံာ်ထီၣ်ယံာ်ထီၣ်ဘၢၣ်စၢၤအိၣ်သၢလါလွံၢ်လါယဲၢ်လါဃုလါညါတဲဝဲဒၣ်ဟးအိၣ်န့ၣ်. ဖဲလီၤန့ၣ် တံသၣ်မီန့ၣ် မၤလိစၢၤတံကျိၣ်သူတုၤလၢတံကျိၣ်သူသ့ဝဲဒၣ် ဘၣ်ဃးလၢဒ်သိး တၢ်မၤကဒါမဲာ်ထီၣ်န့ၣ် မၤဘၣ်လီၤန့ၣ်နီၤ. တံသၣ်မီတဲအီၤနီၤ, တၢ်ဖိဒိၣ်ဧၢ, ဘၣ်ဃးလၢနဲဒုးနကလဲၤဖျိဖဲလဲၣ်ဒုးသ့ၣ်ညါဘၣ်. မ့မ့ၢ်လၢဖါတံၢ်ဒုး ဖါတံၢ်ဘၣ်သးက့ၤဟးသးလၢဖါတံၢ်သဝီတဘျီနီၤ. မ့ၢ်ဖါတံၢ်ဖိဒိၣ်မုၣ်အိၣ်တဂၤယဲနၤ, နမ့ၢ်အဲၣ်ဒိးလဲၤဟးထံၣ်ဘၣ်သးဒီးလဲၤဟးစးကွၢ်မီၢ်. ဖဲလီၤတံသၣ်မီနၤ, တဲဒၣ်န့ၣ်ဝံၤဒီးတံကျိၣ်သူတဲအီၤ, နသဝီနက့ၤလၢတဂ့ၤ, နက့ၤပယီၤတဲဝဲဒၣ်နခိၣ်သၣ်ဃံတဖျၢၣ်န့ၣ်, ပယီၤကပာ်လီၤဝဲဒၣ်စ့ခံကလး, နက့ၤနသဝီနကက့ၤမၤမတၤလဲၣ်, လၢန့ၣ်တပၤပယီၤအါနၤ. တံသၣ်မီဒုးတခီနၤနၤ တဲဘၣ်တံကျိၣ်သူဒီးသ့ၣ်ညါဘၣ်. မ့မ့ၢ်ခံကလးနာ်က့ဒုးတချုးလၢ ကီၢ်ဘိတဘိအံၤကထီၣ်တဲာ်ဒံးဘၣ်ဒီး ဆိကမိၣ်ဒီးပယီၤနာ်က့ဒုးကဘၣ်ဘျးတဂၤခံဂၤဒၣ်ဟီနၤ. ဘၣ်ဆၣ်နာ်က့ဒုး ပှၢ်ဖါတံၢ် ဟ့ၣ်နၤတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်န့ၣ် မ့ၢ်နတူၢ်ဘၣ်ဒ်လဲၣ်နၤ. မ့ၢ်ဘၣ်တဲဖဲလီၤတံကျိၣ်သူတဲအီၤဒီး နဟ့ၣ်ယၤတၢ်သ့တၢ်ဘၣ်ဒီးအဂ့ၤလံ. ဘၣ်ဆၣ်နာ်က့န့ၣ် ယတအဲၣ်ဒိးလၢနကက့ၤလၢနသဝီလၢၤဘၣ်. နဖိဒိၣ်မုၣ်အိၣ်မ့ၢ်ဂ့ၤ နပုၢ်နဝဲၢ်အိၣ်မ့ၢ်ဂ့ၤ က့ၤလၢၤတဂ့ၤ. အိၣ်ကစၢ်အိၣ်စုကွံာ်ဒၣ်ဝဲန့ၣ်န့ၣ် နဲန့ၣ် ဟးပီၣ်လိာ်သးခံတယၤ ယကကွၢ်နၤ, ယကကွၢ်က့ၤနၤ ယကပာ်န့ၣ်ဒ်သိးယပာ်တဂၤနၤ. ကန့ၣ်ဟီဧါ တဘျီန့ၣ် တံကျိၣ်သူဒီးတံသၣ်မီခံဂၤန့ၣ် ပီၣ်လိာ်သးခံနီၤ. ပီၣ်လိာ်သးခံတဲဝဲဒၣ် ဃ့ပှ့ၤဝဲဒၣ်ဒီးပှၤလ့ၣ်တခိၣ်ဝဲ, ဃ့ပှ့ၤဝဲဒၣ်ဒီးပှၤလ့ၣ်ဖဲန့ၣ်ဒီး ခိၣ်လီၤဒိးထီၣ်ဒီးလ့ၣ်တခိၣ်န့ၣ်လွဲလီၤ. ဖျီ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 လဲၤတုၤလၢသဝီတဖျၢၣ်ဒီးနီၤ. လဲၤတုၤဒီးလၢသဝီတဖျၢၣ်ဒီးနၤဧၢ, သဝီတဖျၢၣ်န့ၣ်ဒုး တမ့ၢ်သဝီဖိသဝီကဲဘၣ်, သဝီတဖျၢၣ်န့ၣ်ဒုး တပြဲသဝီဘၣ်နၤ. ဖဲဘျီဒုး ပှၢ်တံကျိၣ်သူန့ၣ်ကနၣ်နၤဧၢ, သဝီတဖျၢၣ်ပူၤဒုး တၢ်သီၣ်ပၢလၢသီၣ်ပၢ်လၢတၢ်သီၣ်ဝ့သီၣ်ဝါနၤ. ပှၤကိးပသူထီၣ်နၤဧၢ, မၤစၢၤယ့ၢ်မီၤတဲဝဲ, မၤစၢၤယ့ၢ်မီၤ, မၤစၢၤသၢ, တမၤစၢၤဘၣ်ဒုးသံဘၣ်သၢနၤ. တံကျိၣ်သူကနၣ်တၢ်တခါဒုး ပ့ၢ်လၢၤဘၣ်နၤ, တံကျိၣ်သူတဲဘၣ်တံသၣ်မီန့ၣ် ဟ့, တၢ်တခါဒုးသီၣ်တမုာ်သူၣ်မုာ်သးလဲၣ်နၤ, ဘၣ်လဲၤမၤစၢၤဝဲသ့ပှၤကလုၢ်သီၣ်ပှၤကညီဒီးတဲဝဲ. ခံဂၤန့ၣ်ဆီလီၤနၤ ဖီဖျီလံနၤ, ဖြါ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  လဲၤဃီၤဘူးလၢပှၤကိးပသူလီၤကွၢ်လီၤ အလါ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 လံ, ပယီၤသ့ၣ်တဖၣ်ဒီးသူဖးဒီးဝၢ်လၢၤလၢသဝီပူၤနၤဧၢနၤ. ဝၢ်လီၤသူဖးလီၤဒီး ဖီၣ်ဒီးပှၤဖိဒီးပှၤမါဒီး ဖီၣ်ဆူၣ်ဖီၣ်ကၠီမၤတရီတပါဘၣ် ပှၤကညီမုၣ် ပှၤမၤဆူၣ်မၤကၠီတၢ်နၤဧၢ ပယီၤတဒူၣ်. တံကျိၣ်သူကွၢ်ဒီးလၢန့ၣ် အဖုၣ်ခီၣ်ဧါသၢတၢ်ဒူၣ်, ဖုၣ်ခီၣ်ဒီးပယီၤတွဲဧါသၢနၤ. အလါကန့ၣ်ခီဧါ, လၢကန့ၣ်ခီဧါ တံကျိၣ်သူဖုလီၤလီၤနၤ, ဒီးတံသၣ်မီန့ၣ်ဖျီလီၤလီၤတဘျီန့ၣ် ဝၢ်လီၤလၢပှၤကိးပသူအိၣ်တဂၤန့ၣ် အိၣ်ဘျီန့ၣ် မၤကၠီသၢ မၤကၠီသၢတဲဝဲ. လၢတၢ်တဂၤန့ၣ်အိၣ်န့ၣ် တံကျိၣ်သူဖုလီၤ တံကျိၣ်သူကျီဒၣ် တဲဝဲပယီၤဒီးဖုၣ်ခီၣ်ဖဲန့ၣ် ခံဂၤသၢဂၤန့ၣ် ရ့လီၤဝဲဒၣ်လၢပှၤထံတလီၢ်ခံဖဲပှၤ ဒ်သိးပှၤယီၢ်ဘုပှၤရ့ဘုယီၢ်ဘုတၢ်ကပၤဖဲန့ၣ်န့ၣ် ဖုၣ်ခီၣ်ဒီးပယီၤရ့လီၤဖဲန့ၣ်နီၤ. တုၤလၢဖုၣ်ခီၣ်ဒီးပယီၤရ့လီၤဖဲန့ၣ်ဝံၤဘျီန့ၣ်နၤ ပှၤကွၢ်လၢတၢ်ကပၤနၤ ကျိပိၢ်သီၣ်ထီၣ်လီၤတဘျီန့ၣ်, ကျိ ကျိပိၢ်သီၣ်ပှၤခးလီၤ ပှၤခးကျိနၤ, မ့ၢ်ပယီၤဒီးပှၤကညီဒုးတသ့ၣ်ညါဘၣ် ဖဲန့ၣ်ခးလိာ်သးလံတဲဝဲ, ဖုခီၣ်ဒီးပယီၤဒီးပှၤကညီဒီး ပှၤကီၢ်သူလ့ၤဖိသ့ၣ်တဖၣ်န့ၣ် ခးလိာ်သးလံနၤ, ခးလိာ်သးဒီးပိကလၢ်ပိတဒဲးဝဲန့ၣ်, ဖဲန့ၣ်ဘျီဒုး တံသၣ်မီၤနါဖုလီၤလၢပှၤကျါလီၤနၤ, ဖုလီၤဖုလီၤဖုလီၤ ဝၢ်လီၤလၢန့ၣ်, ဝၢ်လီၤယါပယီၤဒီးဖုခီၣ်လီၤတဘျီန့ၣ်, ဝၢ်လီၤဆဲးဖုခီၣ်ဒီးပယီၤ ဖီၣ်န့ၢ်ဒီးဖုခီၣ်ကျိ, ဖီၣ်န့ၢ်ဒီးပယီၤကျိလီၤခးဝဲဒၣ်ပယီၤန့ၣ် ခးတပျၢခးတပျီညါဖဲန့ၣ် တဲဝဲဒၣ်တၢ်ဆၢကတီၢ်ကတ့တၢ်ညါဖးယံာ်ညါနၤ, ကတ့တၢ်ညါ ဘၣ်တဲန့ၣ် ကအိၣ်ညါလၢ 2 နၣ်ရံၣ် 3 နၣ်ရံၣ်ဃၣ်ဃၣ်န့ၣ် ဖဲကျိပိၢ်ဒီးတၢ်ပ့ၤပိာ်ပာ်ဆၢကတီၢ်န့ၣ်, နကွၢ်တကၠိၢ်ဖိန့ၣ် ပှၤဒွဲၣ်အူထီၣ်ပှၤဟံၣ်လံနၤဧၢန့ၣ် တၢ်ကိၢ်ပှံၢ်လံကံဒီး ဖဲလၢတၢ်ကိၢ်ပှံၢ်လံကံဒီး ပှၤဒွဲၣ်ထီၣ်ပှၤဟံၣ်ဒီး မ့ၣ်အူကဲၤဂ့ၤဒီးနၤဧၢ, တတဲဝဲဒၣ်ဖဲန့ၣ်, မ့ၣ်အူကဲၤထီၣ်န့ၣ် ပှၤဖိဒံဖိသၣ်တနီၤန့ၣ်နီၤ စံၣ်တမှံစံၣ်ကၠီကျီ ပှၤပျံၤတၢ်ဖုးတၢ်နၤဧၢတၢ် ဖဲလီၤဒုးမ့ၢ်ဘၣ်တဲန့ၣ်နီၤ တံကျိသူဒီးတံသၣ်မီၤခံဂၤန့ၣ် လဲၤဆ့ၣ်နီၤလၢ ထံမိၤတရူးဖးဒိၣ်ဝဲန့ၣ် ထူၣ်အကပၤဝဲဒၣ်အိၣ်ဒီး ဒ်သိးကၢၢ်ပူၤအံၤအိၣ်တစဲး, ဆ့ၣ်နီၤခံဂၤဃဲ, ဖီၣ်ဒီး rifle တဂၤတကျီၢ်တဝဲ, ခံဂၤန့ၣ်အိၣ်ဃိဃဲဧါ, အိၣ်ဃိဃဲဃဲကနၣ်နၤ, တၢ်ဟဲပှၤဟဲသီၣ် ပှၤဟဲကအုသီၣ်တၢ် ပှၤကအုသီၣ်တၢ်ဟဲဃီဃီဃီ ဘျိၣ်လီၤတဲာ်ဝဲဒၣ်ဖဲတံကျိသူဒီးတံသၣ်မီၤကမဲာ်ညါန့ၣ် ဖီဝဲဒၣ်, ဒီးကွၢ်လီၤဝဲဒၣ်ထံၣ်ဝဲဒၣ်လၢဖုခီၣ်တဂၤ, ဖုခီၣ်တဂၤန့ၣ်မ့ၢ်အသးပှၢ်ဘၣ်တဲဝဲ ဖုခီၣ်တဂၤန့ၣ်, ညၣ်ဘီဒံးလီၤနၤဧၢ, ပှၤထံၣ်ဒီးဝဲဒၣ်တံကျိသူဒီးတံသၣ်မီၤထံၣ်ဃီ, ဝ့ၢ်ပျံၤတၢ်ဖုးတၢ်လၢာ်ဒီး ဒီးဖဲန့ၣ်ဆၢကတီၢ်န့ၣ် ဖုခီၣ်တဂၤန့ၣ် မ့ၢ်ဘၣ်တဲန့ၣ် ညါဘီအံၤလီၤ. တၢ်ပျံၤတၢ်ဖုးတၢ် ဆံၣ်ဆါဘၣ်သးပျံၤတၢ်တပှၢ်တၢၢ်ဒၣ်. ဖဲန့ၣ်ဒုး တံသၣ်မီၤကွၢ်တံကျိသူမဲာ်ဒီးဒွံးအီၤ လၢဒွံးဒီး တံကျိသူဖီၣ်ဒီး တဲဝဲဒၣ် rifle အခိၣ်န့ၣ် အိၣ်ဒီးနး အိၣ်ဒီးနးမီၤဘီတဘ့ၣ် တံကျိသူဖီၣ်ဝဲန့ၣ်လၢနဂၤရ့ဝဲန့ၣ် သံဝဲဒၣ်ဖဲန့ၣ်န့ၣ် ဖဲလီၤကနၣ်ထံဃဲဃဲနီၤ, တံသၣ်မီၤန့ၣ်ဒုး ဖဲန့ၣ်ဆၢကတီၢ်တၢ်တဲဝဲလၢတံသၣ်မီၤန့ၣ် အဆီဖါတဘ့ၣ်န့ၣ် ဟးကၠီဝဲလီၤနီၤ. ဆီဖါတဘ့ၣ်န့ၣ် တပာ်တ့ၢ်ဝဲလၢပှၤဟံၣ်ပှၤဃီတဟးပာ်တ့ၢ်ကြီဘၣ်နီၤ. ကၠီဝဲကၠီလီၤတၢ်ဒုးတၢ်ယၤလၢ ဝၢ်လီၤခးသံ အဲၣ်ဝၢ်လီၤမၤသံဒုၣ်ဒါဒီးဆၢကတီၢ်နာ်က့နီၤ, ကၠီဒီးအဆီဖါတဘ့ၣ်န့ၣ်နီၤ. မ့ၢ်ကၠီဝဲဒ်လဲၣ်ကၠီဝဲဒ်လဲၣ်ဒီးတသ့ၣ်ညါဘၣ် တဲဝဲအဆီဖါတဘ့ၣ်န့ၣ် ပာ်ဃုာ်လီၤနီၤ. ဖဲန့ၣ်တဲဝဲဒၣ်တယံာ်တမီၢ်ဘျီန့ၣ်နီၤ, ပှၤဟဲတဲတၢ်သီၣ်တဖှဲးနီၤ, ပှၤဟဲတဲတၢ်သီၣ်တဖှဲးန့ၣ်ဒုး သီၣ်လၢပှၤကညီကျိာ်လီၤ. ဖဲမးဒီးတံကျိသူဒီးတံသၣ်မီၤ ဂဲၤဆၢထၢၣ်လၢတိၤတြီၤဒီးလဲၤထီၣ်န့ၣ် လၢလဲၤထီၣ်ဒီးပှၤခးဒီးကျိန့ၣ်တဲဝဲ, ပှၤဆိကမိၣ်အီၤလၢပယီၤမး, ပှၤဆိကမိၣ်လၢတံကျိသူဒီးတံသၣ်မီၤန့ၣ် ကဲပယီၤ ဘၣ်ဆၣ်နာ်က့ဖဲန့ၣ် ကဲဝဲဒၣ်ပှၤကညီသုးလီၤနီၤ. ပှၤကညီသုးခးဝဲဒၣ်တံကျိသူဒီးတံသၣ်မီၤဒီးကျိန့ၣ် ခးမ့ၢ်တံကျိသူပှၤခးအီၤ ဘိန့ၣ်တဘၣ်ဘၣ်, မ့ၢ်တံသၣ်မီၤပှၤခွဲးဒီးကျိတပိၢ်ဘၣ်နၤ. ဖဲတံကျိသူတဲဒၣ်လၢပှၤကညီကျိာ် တံသၣ်မီၤတဲဒၣ်လၢပှၤကညီကျိာ်လီၤဘျီန့ၣ်နီၤ, လဲၤတိၢ်ကီၢ်ဒီးပှၤသုးဖိဖဲန့ၣ်ဘျီန့ၣ် ပှၤကညီသုးဖိနီၤ, ပှၤကညီသုးဖိတဲဒီးသုအိၣ်လၢပယီၤကျါဒီးယါလီၤ တမ့ၢ်ဘၣ်. တံသၣ်မီၤတဲဝဲဒၣ် ပအိၣ်လၢပယီၤကျါတမ့ၢ်ဘၣ် ပဟဲမၤသံပယီၤဒီးဖုခီၣ်ဖဲမုၢ်ကၢန့ၣ်, နကွၢ်မးပလဲၤပကျီဒီးဒီမုၢ်ကၢဖဲမုၢ်ကၢလၢတၢ်ကပၤဖဲန့ၣ် ရ့းလီၤဖဲန့ၣ် ဒီဒူၣ်နထံၣ်ဘၣ်. ပှၤသုးဖိတဲဝဲမ့ၢ်နၤနၤ, လၢကျိပိၢ်သီၣ်ဖဲမုၢ်ကၢဖဲတကျး တကၠိဖိဘှ့ၣ်ဒီး, လၢတကၠိဖိဘှ့ၣ်ဒီး ပကွၢ်ပထံၣ်ပှၤကညီတဂၤခံဂၤနၤ ပခးဒီး ပခးဒုးပခး ပခးသု, ပဆိကမိၣ်သုလၢပယီၤဖုခီၣ် ပခးသုန့ၣ်တဘၣ်, ကျိဘၣ်တထံၣ်တပိၢ်ဘၣ်နၤ ဘၣ်တထံၣ်ပိၢ်နၤ. ဖဲန့ၣ်ဘျီဒုးတံသၣ်မီၤတဲဝဲဒၣ်, အါ တံၤဖိသကိးဖိသ့ၣ် ခွါသ့ၣ် ဖိသ့ၣ်လံၤသ့ၣ်နၤ, ဘၣ်နီတမံၤဘၣ် ဘၣ်နီတမံၤဘၣ်ဒ်တဲ, ဘၣ်နီတမံၤဘၣ် သုခးသ့ၣ်န့ၣ် အရ့ဒိၣ်ဘၣ်, ဘၣ်နီတမံၤဘၣ် လၢသုခးတပိၢ်ဘၣ် သုခးမ့ၢ်ပိၢ်တဘၣ်ဘၣ်ခါန့ၣ် ဘၣ်နီတမံၤဘၣ် ဖါတံၢ်တဲ, နာ်က့န့ၣ် ဖါတံၢ်ကတဲသုနၤ တနၤန့ၣ်မံဖဲဟီ, တဘၣ်က့ၤလၢလီၢ်ခံဒံးတဂ့ၤ, အိၣ်တ့ၢ်ဖဲအံၤ, အိၣ်တ့ၢ်ဖဲန့ၣ် တဟါညါဒုး တလိၣ်ဘၣ် ထီၣ်ဆီန့ၣ် အိၣ်ဒီဒူၣ်, တလိၣ်ဘၣ်, ဖါတံၢ်ကလဲၤဃုဃ့န့ၢ်သုလၢတဝီသးပှၢ်န့ၣ်, ဒီးတဝီသးပှၢ်န့ၣ် စံၣ်မှံစံၣ်ကၠီၤကျီၤလၢာ်လံ, ဖဲန့ၣ်ဆၢကတီၢ်န့ၣ်နီၤ, တံသၣ်မီၤဟ့ၣ်လီၤတၢ်ဒ်သိးတၢ်ကလုၢ်လၢတဲ အၢ မၤအီၣ်ထီၣ်တဒုခံဒုသၢဒုလၢသုဟဲ သုပှၤသုးမုၢ်သံၣ်ဖိအဂီၢ်န့ၣ်, တဲပှၤကညီသုးဖဲနာ်က့ဟဲတအါယံာ်ဘၣ်နၤ ကအိၣ်ဂၤ 20 30 တဲဝဲဒၣ်ဖဲန့ၣ်, တၢ်သုးစှၤအံၤလီၤနီၤဖဲန့ၣ်, ဒီးအိၣ်ဂၤ 20 30 ဒီးပှၤထီၣ်တဒုခံဒု ထီၣ်ဖးဒိၣ်တဒုခံဒုဒီး တံသၣ်မီၤတဲဝဲအီၣ်ဒီးပှၤယါဝဲန့ၣ်, အီၣ်သကိးတဟါညါန့ၣ် အီၣ်သကိးတၢ်ဒၢးကဲၤထီၣ်ဘၣ်, ဖီတ့ၢ်အီၣ်ဒီးဖီတ့ၢ်အီၣ်နီၤ, ဒၢးလၢအူထီၣ်ကျါ ဒၢးအူထီၣ်လီၤတဲဝဲ, ဟံၣ်န့ၣ်နီၤ အိၣ်ဘူးလိာ်သးအိၣ်တနီၤန့ၣ်ဒုးအူထီၣ်လၢ မ့မ့ၢ်အိၣ်ကၠီၤကၠိလိာ်သးတဖျၢၣ်ယံၤတဖျၢၣ်ယံၤကျါန့ၣ်ဒုးတအူယံၤဘၣ်နၤတဲဝဲ, ဒီးပှၤသုးဖိမံန့ၣ် တၢ်တဟါအံၤန့ၣ်ဒုး တံၤသၣ်မီၤတဲဝဲဒၣ် သးကဟံးန့ၢ်က့ၤသုမူဒါနီၤ, ဘၣ်ဃးလၢသုကမံသုကဂဲၤဖဲန့ၣ် တဘၣ်နီတမံၤဘၣ် ဖါတံၢ်အိၣ်ဖဲနီၤ. တံၤသၣ်မီၤန့ၣ် ဟါလီၤခီလံ, ဟါလီၤခီလံဘျီန့ၣ် ပှၤပိာ်သကိးတဲသကိးတၢ်နီၤ, ပှၤသုးဖိသ့ၣ်တဖၣ်န့ၣ် ဟဲဃီၤဆူအအိၣ်, ပှၤတဲဖါတံၢ်နီၤ, ပှၤကွၢ်နၤဒုးလီၤဆီနၤ မ့ၢ်နမံၤယါလဲၣ် ဝဲတဲ, အတဲ မံၤလၢတံၤသၣ်မီၤမး, တံၤသၣ်မီၤ, ဒီးဖိဒိၣ်ခွါဒီးခွါနီၤ လၢနဲမး, တံၤကျိၣ်သူဝဲ ကျိၣ်သူ ကျိၣ်သူ, ပှၤသုးဖိကျါန့ၣ် ဖဲပှၤသုးဖိတဖှဲးန့ၣ်အကျါန့ၣ်, တၢ်တဲဝဲဒၣ်ပှၤအိၣ်ဝဲဒၣ်တသဝီဃီန့ၣ် တံၤသၣ်မီၤန့ၣ် အိၣ်တဂၤနၤ ပှၤကညီသုးဖိလီၤနီၤန့ၣ်, တၢ်တဲဝဲအါလၢသကိးဖိသ့ၣ်, တၢ်မ့မ့ၢ်ဘၣ်ဃးလၢတံၤသၣ်မီၤတဂၤန့ၣ်ဒုး, ယထံၣ်ဘၣ်လၢယဖိသၣ်ခးလီၤနာ်က့ တုၤလၢယဒိၣ်ထီၣ်လီၤဒီး ယတထံၣ်ဘၣ်လၢၤဘၣ်. ပှၤမ့ၢ်ပှၤန့ၣ်ဒုး အခိၣ်သၣ်ဃ့တဖျၢၣ်လီၤန့ၣ်န့ၣ်, ပယီၤကပာ်လီၤစ့ 20000 ညါ ကန့ၣ်ဟီဧါ, ဟါလီၤခီဘျီန့ၣ်နီၤ ပိာ်သကိးတဲသကိးတၢ်နၤဧၢ, တဲဝဲ, တဲသကိးအူသကိးကလံၤဘှၢဘှၢဘျီန့ၣ်, ပှၤသုးဖိကျါန့ၣ် သံကွၢ်ဒၣ်လၢ တံၤသၣ်မီၤအဂ့ၢ်အကျိၤ တံၤသၣ်မီၤတဲယၤန့ၣ် တဆီတဆီတဆီ, ဘျီပှၤသံကွၢ်လၢတံၤကျိၣ်သူနၤဧၢ, ပှၤတဲဒီးခွါနဲမး နဂ့ၢ်နကျိၤတဲယဂီၢ်ပှၤတစဲးသၢနီၤ, ဒီးတံၤကျိၣ်သူတဲဝဲဒၣ် မ့မ့ၢ်လၢယၤဒီး ယအိၣ်လၢထံထၣ်စွဲတကပၤနီၤ, အိၣ်လၢလါခီတစဲးနီၤ, လၢငပူၣ်တီလၢထံထၣ်စွဲတကပၤန့ၣ်တဲဝဲ, အီကန့ၣ်ဟီဧါ မိၢ်လၢထံထၣ်စွဲဒီး, နတဲကၠီကီပှၤနဂ့ၢ်နကျိၤတစဲးတမှဲးဘၣ်တဲအီၤ, ဒီးတံၤကျိၣ်သူတဲကၠီဝဲန့ၣ်, ယဲဒုး မ့ၢ်ဘၣ်တဲ ခီဖျိလၢ သီခါဖးဒိၣ်တဂၤန့ၣ်အဃိန့ၣ် အဝဲ ယအ့ၣ်လိာ်သးဒီးပယီၤန့ၣ်နီၤ, အ့ၣ်လိာ်သးဒီးပယီၤဒီး ယမၤသံဝဲပယီၤန့ၣ် သံတဘျုးဂၤညါနၤ, မၤသံပယီၤဝံၤဘျီဒီး တၢ်ယသးဆါပယီၤယဲယဲ, စးထီၣ်ဖဲန့ၣ်ဘျီ ယမၤသံပယီၤလီၤဒီး ယစံၣ်ပူၤဝံၤသးန့ၣ်, ဟဲစံၣ်ထီၣ်တဆီတဆီဒီး ပမ့ၢ်တဲဒုး မၤဒၢးမၤလီၤလိာ်သးဒီးပယီၤဒုး အိၣ်တဘျုးဘျီညါ မၤသံလိာ်သးဒုး, ဟဲလၢကျဲနာ်က့နီၤ မၤသံပယီၤဒုး တစှၤန့ၢ်ညီ မ့ၢ်တဲအူတစဲးစဲးဒုးတဲဝဲ, တစှၤန့ၢ်ညီပှၤဂၤ 30 ဘျဲၣ်ဘၣ်နၤ မၤသံပယီၤတီတီလၢကစၢ် မၤသံလၢကစၢ်စုန့ၣ်တဲဝဲ တဘျီန့ၣ်နီၤ, ပှၢ်ပှၤသုးဖိသ့ၣ်တဖၣ်န့ၣ် ကနၣ်ဃ့ဃ့နၤအါလၢ်, သုခံဂၤအံၤဒုး, သုဂ့ၢ်သုကျိၤဒုး ဖးမုာ်ယါအံၤလဲၣ် ပှၤတဲ, မုာ်လီၤမး သုဂ့ၢ်သုကျိၤယါန့ၣ်ဒုး, အတံၤသၣ်မီၤတဲဝဲ, မုာ်ဧါတမုာ်ဧါသ့ၣ်ညါဘၣ်နၤ, နာ်က့ဟီဒုးဒီး, အဲၣ်ဒိးက့ၤဟးသးလၢယသဝီတဘျီနၤ နာ်က့ဒုးယက့ၤဒုး, ယဆိကမိၣ်တညီလၢၤဘၣ်နၤ, နာ်က့ဒုးဒီး ယကဘၣ်ဟဲထီၣ်ဝဲလၢယပၢ်ဒီး ဘၣ်ဟဲထီၣ်ယံၤတစဲးအံၤနီၤ ဖဲန့ၣ်ဘျီဒီး တံၤသၣ်မီၤန့ၣ် တဲသကိးဒီးပှၤသုးဖိသ့ၣ်တဖၣ်ဒီး တံၤကျိၣ်သူသ့ၣ်တဖၣ်န့ၣ် ပိာ်သကိးတဲသကိးန့ၣ်လီၤ မုၢ်ဆ့ၣ်ထီၣ်လီၤမုၢ်ဝါနီၤ, မုၢ်ဝါလၢပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ကဟဲက့ၤကဒါလၢ မ့ၢ်ဘၣ်တဲအလီၤတဲာ်က့ၤလီၤသုးကျိၤယါန့ၣ်လီၤ. ဒွးလိာ်သးဒီး ကလဲၤဆူမဲာ်ညါမ့ၢ်ကက့ၤကဒါက့ၤဒီး အဝဲသ့ၣ်န့ၣ် ဟးန့ၣ်နီၤ ဒိးသန့ၤထီၣ်သးလၢ ပှၤဒူဖိသဝီဖိသ့ၣ်တဖၣ်ယ့ၣ်လီၤတဲဝဲ, ပှၤဒူဖိသဝီဖိသ့ၣ်တဖၣ် မ့ၢ်ဒုးအီၣ်ဒုးအီတၢ်ဒီး အဝဲသ့ၣ်အီၣ်ဘၣ်ယ့ၣ်လီၤ. မ့ၢ်တဒုးအီၣ်ဒုးအီတၢ်ဘၣ်ဒီး အဝဲသ့ၣ်နာ်က့တအီၣ်ဘၣ်အီဘၣ်ယ့ၣ်ဘၣ်နီၤ. ဘၣ်မနုၤဃိလဲၣ် တၢ်ဖဲန့ၣ်ကၠိနာ်က့ တၢ်ဃံးတၢ်ကၤယ့ၣ်လီၤနီၤ. န့ၣ်ဘျီဒီး တံၤကျိၣ်သူန့ၣ်နီၤ, အဝဲဆိကမိၣ်ထီၣ်နၤ, ပှၤမ့ၢ်ကဲဘၣ်သုးဒီးကမၢနၤ ဆိကမိၣ်ဝဲဒၣ်, ဘၣ်ကဲညီသုးတဘဲနၤ ပိာ်ခွါဒီး, တံၤကျိၣ်သူကွၢ်တံၤသၣ်မီၤမဲာ်တဲဝဲတံၤ, ယကကဲသုးနီၤ, ယအဲၣ်ဒိးကဲသုးမးတဲဝဲ. ဒီးတဲအီၤဒီး နမ့ၢ်အဲၣ်ဒိးကဲသုးဒီးကဲမး ဖိဒိၣ်ခွါဒီးဘၣ်လီၤ. တၢ်နကဲသုး နကဲပှၤကညီ နကဲပှၤကညီသုးဒီးဂ့ၤလီၤ. ဖဲဘျီဒီးတံၤသၣ်မီၤတဲနီၤ နမ့ၢ်ကဲသုးဒီးနပီယခံတသ့လၢၤဘၣ်, နကဘၣ်အိၣ်လၢသုးတၢ်သိၣ်တၢ်သီဖီလာ်ခဲလၢာ်လီၤ. နကလဲၤဖဲလဲၣ် နကလဲၤဖဲလဲၣ်ဒီး နဟးနၢ်စံၣ်နဟးနၢ်ကၠိတသ့လၢၤဘၣ်, နကဘၣ်ကဲသုးလီၤနီၤ. နမ့ၢ်ကဲသုးန့ၣ် နဘၣ်အိၣ်လၢသုးတၢ်ပၢတၢ်ဆှၢခါလာ်လီၤ, နကဘၣ်ကနၣ်သုးကလုာ်နီၤ. ပှၢ်တံၤကျိၣ်သူဒီးတခီနၤလီၤနၤ, နာ်က့ဒ် ယမ့ၢ်ကဲသုးနာ်က့ ယကကဲ ယအဲၣ်ဒိးကဲဘၣ်သးသုးနီၤ. ယနၢ်ဟူဒၣ် သုးကီၢ်သူလ့ၤသုးဖးယံာ်လံနီၤ, ယအဲၣ်ဒိးကဲဘၣ်သးသုးနီၤ. တံၤသၣ်မီၤတဲအီၤ okay ဘၣ်နီတမံၤဘၣ်. နမ့ၢ်ကဲသုးဃီဒုဒီး မ့မ့ၢ်နၤဒီးယၤဒု ပတိၢ်ကီၢ်လိာ်သးတသ့လၢၤဘၣ်. မ့ၢ်ပကတိၢ်ကီၢ်လိာ်သးဆံးဆံးမီၢ်ဒီး တသ့ၣ်ညါယ့ၢ်ဘၣ်နီၤ. ဘၣ်ဆၣ်သနာ်က့နီၤ ယကဂုၤထီၣ်က့ၤသးလၢကီၢ်ဆၢတကပၤနီၤ. တံၤသၣ်မီၤတဲဝဲဒၣ်န့ၣ်, တံၤသၣ်မီၤတဲဘၣ်တံၤကျိၣ်သူန့ၣ်, ယကဂုၤထီၣ်က့ၤသးလၢကီၢ်ဆၢလၢ ယိၤဒီးပှၤကညီကီၢ်ဆၢတကပၤနီၤ. အဃိန့ၣ်ဒုးလၢတလၢၤနီၢ်ကီၢ်လၢ ဘၣ်လၢပှၤကညီတၢ်လီၢ်လၢန့ၣ်တကပၤနီၤ. အဃိန့ၣ်လၢတလၢၤအါလၢတလၢၤကျါတကပၤနီၤ. အဃိန့ၣ် ယကဂုၤဂီၤက့ၤသးလၢန့ၣ်တကပၤနီၤ. ဖဲတံၤကျိၣ်သူတဲဝဲမ့ၢ်ကၢ်န့ၣ်ခီန့ၣ်နီၤ, နမ့ၢ်ဂုၤဂီၤက့ၤသးကၢ်န့ၣ်တကပၤဟီန့ၣ်, တဲယၤတၢ်လီၢ်တၢ်ကျဲလၢနကလဲၤအိၣ်ဘျီန့ၣ်နီၤ, ယဲနၤ တချုးလၢယသံတဘၣ်န့ၣ် ယကလူၤဃုထံၣ်က့ၤနၤနီၤ. ဒီးတံၤသးမးဒီးတံၤကျိၣ်သူခံဂၤန့ၣ် တချုးလၢလီၤဖးလိာ်သးဖဲန့ၣ်ဆၢကတီၢ်ဘၣ်နီၤ, ဆိၣ်ဂ့ၤဆိၣ်ဝါလိာ်သးနၤဧၢ တဲဝဲ. တံၤသးမးန့ၣ် ဆိၣ်ဂ့ၤဝဲဒၣ်တံၤကျိၣ်သူ, တံၤကျိၣ်သူန့ၣ် ဆိၣ်ဂ့ၤဆိၣ်ဝါဝဲဒၣ်တံၤသးမးန့ၣ်လီၤ. ခံဂၤန့ၣ် ပျၢ်လိာ်သးတၢ်ကမူၤတၢ်ကမၣ်နီၤ, ဟ့ၣ်လီၤသးဖိဆံၣ်သၣ်တယီဘီနီၤ, ပှၤသးပှၢ်လၢညါန့ၣ် ဟ့ၣ်လီၤသးတၢ်အီၣ်ထူးတၢ်တီၤတၢ်လုၢ်ဒိၣ်ပှ့ၤဆါတအိၣ်ဘၣ်. ဟ့ၣ်လီၤသးဖိဆံၣ်သၣ်တယီဘီလီၤဒီး မၢချီပှ့ၤဝဲခိၣ်ပှ့ၤဝဲနၢ်နီၤ. ဒ်သိးမ့ၢ်မၤကမူၤမၤကမၣ်လိာ်သး မ့ၢ်တဲဆူးတဲဆါလိာ်သးန့ၣ်နီၤ, ဟ့ၣ်လီၤက့ၤသးလၢဖိဆံၣ်သၣ်တယီဘီဒီးဃ့ပျၢ်လိာ်သးတၢ်ကမူၤတၢ်ကမၣ်လီၤန့ၣ် လီၤမုၢ်လီၤဖးနီၤ. ဖဲန့ၣ်ဒီးတံၤကျိၣ်သူဒီးဖီၣ်ထီၣ်ကျိလီၤနီၤ. အဝဲန့ၣ်တဟံးပှၤကညီသုးကျိဘၣ်, အဝဲဟံးထီၣ်ဝဲဒၣ်ဖုၣ်ခီၣ်ရဲၣ်ဖၢဒီးကျီၢ်ဒီး magazine ဖဲန့ၣ် ဘၣ်လွံၢ်ဘ့ၣ်ယဲၢ်ဘ့ၣ်တဲဝဲ, ဖျီလီၤ. တဘျီညါန့ၣ်ဒုး တံၤကျိၣ်သူန့ၣ်ဒုးတဘၢဘၢနၤ, ကကဲညီကီၢ်သူလ့ၤသုးနၤတဲဝဲ. ဘျီန့ၣ်ဘျီန့ၣ် အဝဲန့ၣ်ကဲထီၣ်ကီၢ်သူလ့ၤသုးလီၤ. ကဲသုးပှၤတဲအီၤ, ပှၤမ့ၢ်ထီၣ်တၢ်ဒုးန့ၣ် နကဘၣ်ထီၣ်ကလဲၣ်ကလဲၣ် အဝဲ ပှၤတဲအီၤပှၤသိၣ်လိအီၤယံၤနီၤ, လၢကျီလၢကျါပှၤတဲအီၤ, နကဟးပီၢ်ပခံဒၣ်ရဲၣ်တဘျီဃီဒီး ပပျဲလီၤနၤတဘူၣ်ဘၣ်, ခဲကၢန့ၣ်ဒုးဒီး နကသံဘၣ်ဖုး, ပှၤခးဘၣ်နၤဒီးကျိဒီးနကသံ, ခဲကၢကျိမ့ၢ်ပိၢ်ထီၣ်န့ၣ် နကဟးစံၣ်တမှံစံၣ်ကၠီၤကျီၤ ပှၤတဲအီၤန့ၣ်. ဒီးတံၤကျိၣ်သူတဲဝဲဒီး လိၣ်ဘၣ်နၤ, ဒီးမ့ၢ် ပှၤမ့ၢ်ခးဘၣ်ဝဲဒီး မ့ၢ်သံဒီးသံဒၣ်ဝဲ. ဖဲဘျီန့ၣ် ပိာ်ထီၣ်ပှၤသုးဖိခံဘျီန့ၣ် လဲၤလီၤတဲဝဲတဘျီန့ၣ်ဒုး အိၣ်ဒီးသုးခိၣ်ယံၤနၤ, သုးခိၣ်ဖးဒိၣ်ပၢ်တဂၤယံၤဖဲန့ၣ်တဲဝဲ. ဖဲလၢပိာ်တဲဝဲဒၣ် လဲၤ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  ဟးလၢမုၢ်ဆါခါယဲ ဟးလၢမုၢ်နၤခါယဲဟးနီၤ. လဲၤလဲၤလဲၤမ့ၢ်ဘၣ်တဲန့ၣ်ဒုး တၢ်တဲဝဲဒၣ်လၢတၢ်ကစီၣ်န့ၣ် အဟူထီၣ်ဝဲဒၣ်လၢဖုၣ်ခီၣ်ဟဲထီၣ်တဖှဲးနီၤ. ဖုၣ်ခီၣ်န့ၣ်ဟဲထီၣ်တဖှဲးန့ၣ်ဒုး ဟဲထီၣ်တစှၤဘၣ်တဲဝဲ, ဟဲထီၣ်ဒီးပယီၤန့ၣ် အဝဲသ့ၣ်နၢ်ဟူတၢ်ကစီၣ်လီၤဒီး ပှၤတဲအီၤလၢအသုးခိၣ်ဖးဒိၣ်တဲလၢသုကဘၣ်လဲၤခိးဖဲန့ၣ်လီၤ. သုမ့ၢ်တခိးဖဲန့ၣ်ဘၣ်ဒုးတညီဘၣ်, ဘၣ်မနုၤဃိလဲၣ် လၢတၢ်ဖီခိၣ်တစဲးန့ၣ်န့ၣ် ဒူသဝီပှၤကညီဒူသဝီမ့ၢ်ဂ့ၤ, သုးမုၢ်သံၣ်ဘိနာ်က့လၢတကတီၤသးဘၣ်န့ၣ် အိၣ်ယံၤလီၤ. တကးဒံးဘၣ်န့ၣ် ပှၤဆူးပှၤဆါန့ၣ်အိၣ်နီၤဖဲန့ၣ်. ဘျီအဝဲသ့ၣ်ဒီးလဲၤခိးဝဲန့ၣ် တံၤကျိၣ်သူသ့ၣ်ဒီးအပှၤသ့ၣ်တဖၣ်န့ၣ် လဲၤခိးဝဲန့ၣ်တဲဝဲ. လဲၤခိးဝဲဘျီဒီး ဘၣ်တဲမုၢ်နၤခီလံဧါ, မုၢ်နၤခီလံဧါန့ၣ်နီၤ, တဲဝဲဒၣ်ပှၤကလုၢ်သီၣ်နၤ, ပှၤကလုၢ်သီၣ်, ဒ်သိးပှၤတဲတၢ်သီၣ်စွံစွါစွံစွါ, ကလုၢ်သီၣ်ပှၤကိးလိာ်သး ဝ့ၢ်ဝါဝ့ၢ်န့ၣ်နီၤ. တကၠိၢ်ဖိဘျီဒီး တံၤကျိၣ်သူကနၣ်ဝဲနၤ, တၢ်ခါဒုးတၢ်လီၤဆီဝဲ, တမ့ၢ်ဝဲဒၣ်ပပှၤဘၣ်, ပှၤကလုၢ်သီၣ်တသီၣ်လီၤကါလၢပှၤကညီကျိာ်လဲၣ်နၤ. တံၤကျိၣ်သူအသကိးလၢပှၤကညီတနီၤန့ၣ် မံခ့ဒီးတဲဝဲဒၣ်, ခိးကျဲမံခ့ဒီးနၤ, တံၤကျိၣ်သူလဲၤခွဲးတံၢ်ပှၤကညီ ကိးဂၤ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  လဲၤခွဲးတံၢ်ဘၣ်လၢအကတၢၢ်တဂၤတဲဝဲ, အလဲၤကိးဝဲနၤ, တဲဝဲ, မံတဂ့ၤ, ပှၤဟဲသီၣ်တဖှဲ, ပှၤဟဲသီၣ်တဖှဲနၤ မံခ့တဂ့ၤ, လၢအဝဲတဂၤဒီး မ့ၢ်တဲမ့ၢ်ညါလီၤကၢ်လီၤကုလၢကသါသီၣ်ညါ ဃီ, ဃီ, ဃီန့ၣ်, တကၠိၢ်ဖိဒီးလၢကသါသီၣ်ဃီဃီဒီးလၢ အဝဲသ့ၣ်တခးဒံးဒီး လၢန့ၣ်ပှၤခးအီၤလံနီၤ, ပှၤသ့ၣ်ညါလၢအဝဲသ့ၣ်အိၣ်ဖဲန့ၣ် ပှၤခးလီၤဒီးအသကိးလၢအမံကသါသီၣ်ဒီးန့ၣ် တကျိပိၢ်သီၣ်နၤ ကျိပိၢ်နၤက့ၤဒီး တဲဝဲဒၣ် တနီၣ်သးဒီး တံၤကျိၣ်သူတဝံၤလီၤလံနၤ တဘျီန့ၣ် တံၤကျိၣ်သူတဝံၤလီၤရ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 ီၤတကၢၢ်, တုၤလၢတံၤကျိၣ်သူတဝံၤလီၤတကၢၢ်လီၤနီၣ်ထီၣ်သးနၤ, တံၤကျိၣ်သူတဲအီၤဒီး နတဲယၤမဟါကၢကၢလီၤ, နတဲယၤမဟါကၢလၢ မ့ၢ်ထီၣ်တၢ်ဒုး မ့ၢ်ခးလိာ်သး မ့ၢ်ခးကျိန့ၣ် ဘၣ်မၤသးမူနီၢ်လီၤတံၢ်လီၤဆဲး မ့ၢ်ဘၣ်ကြၢးလီၤ, နဲနကသါသီၣ်ဃီဃီ ပှၤဟဲခးကျိ ယမ့ၢ်တယူၢ်နၤဘၣ် နအိၣ်တ့ၢ်ဝဲသ့အံၤ အိၣ်အဝဲဒၣ်န့ၣ် ဖုးဘၣ်သးတဘျီဃီလၢတံၤကျိၣ်သူယူၤအီၤအံၤလီၤနီၤ. ဖဲန့ၣ်ဒုးအသကိးလၢအဂၤဒၣ်န့ၣ်ဒုးခးလီၤနၤ တဲဝဲခးဝဲဖုၣ်ခီၣ်ဒီးပယီၤလၢမုၢ်နၤခီန့ၣ်, ခးဝဲထံၣ်က့ၤထံၣ်, တံၤကျိၣ်သူတဲဝဲဒၣ်နၤ, မုၢ်နၤခီဒုးခးဒီးပတထံၣ်ဘၣ်နၤ, ဂုၤက့ၤခံ ဂုၤက့ၤခံ, အဝဲသ့ၣ်ဂုၤလီၤခံတုၤလၢခိးဘိခိၣ်နၤတဲဝဲ, ခိးဘိခိၣ်တၢ်လီၢ်ဖဲန့ၣ်တတီၤဘျီဒီး မ့ၢ်ဘၣ်တဲလၢဖုၣ်ခီၣ်သ့ၣ်တဖၣ်န့ၣ် ဟဲထီၣ်တုၤလၢကၢၢ်ကပၤတီၤန့ၣ်ယ့ၣ်လီၤ. ဟဲထီၣ်လၢပယီၤန့ၣ် ထီၣ်တုၤဝဲလီၤန့ၣ် တဲတၢ်သီၣ်ဝံၤလံမးလၢပလံပလိကလၢ်နၤ, ဖဲန့ၣ်ဘျီတံၤကျိၣ်သူတဲဝဲဒၣ်, တချုးလၢမုၢ်ဝါန့ၣ် ယကလဲၤထီၣ်နီၤတဲဝဲ, တချုးလၢမုၢ်ဝါဒံးဘၣ်တၢ်နၤ ယကလဲၤထီၣ်တဲဝဲ, သုဝဲသ့ၣ်န့ၣ် သုပီၢ်ယခံဘူးဧါ မ့ၢ်တဘူးဧါန့ၣ် အိၣ်တ့ၢ်နီၤ. ပှၤပီၢ်တံၤကျိၣ်သူအခံတဘူးနီတဂၤတဲဝဲ, တံၤကျိၣ်သူဒီးထုးထီၣ်ဒီးနးဖးထီလၢတဲဝဲတံၤသၣ်မီၤဟ့ၣ်အီၤတဘ့ၣ်န့ၣ် လၢဝံလၢထၢၣ်ပူၤဆူၣ်ဆူၣ်တဘ့ၣ်န့ၣ်, ထုးအနးဖိတဘ့ၣ်န့ၣ်လီၤဖျီလီၤ, ဝးထီၣ်လၢပှၤကလုၢ်သီၣ်လီၢ်န့ၣ်, လဲၤထီၣ်တုၤတဲဝဲဒၣ် လဲၤထီၣ်သီၣ်ဝဲန့ၣ်တပျၢ်နီၤ. လဲၤထီၣ်သီၣ်တပျၢ်န့ၣ် ဟဲက့ၤကၠီပှၤကျိနွံခိၣ်တဲဝဲ, တမ့ၢ်လၢဟဲက့ၤကၠီပှၤကျိနွံခိၣ်ထံဃီ ပှၢ်ပှၤဖုးဘၣ်သးလၢကၠီန့ၣ် ပှၤတဲဒီး, နလဲၤထီၣ်မၤယါလီၤ, နလဲၤမၤယါလီၤ, တဲဒီး လဲၤမၤသံပယီၤဒီးဖုၣ်ခီၣ်သု, လဲၤမၤသံသုနၤ. လၢတဲဝဲဟဲက့ၤပိာ်တုၤဒီး ကျိတပျၢၤကျိသီၣ်ညါတဘဲန့ၣ်ဒီး နကနၣ်မးသီၣ်လီၤကထီၣ်လီၤကထီၣ်နၤ. ပှၤမုၢ်ဝါထီၣ်ဘျီန့ၣ် တဲဝဲဒၣ်ဖုၣ်ခီၣ်ဒီးပယီၤဒူၣ်န့ၣ် ဂုၤလီၤက့ၤအခံတဘျီဃီနီၤ. စးထီၣ်မ့ၢ်ညီဖဲန့ၣ်ဝံၤဘျီဒီး တံကျိၣ်သူန့ၣ်ဒီး ကဲသုးန့ၣ်ဒီး အဝဲ မ့ၢ်ဘၣ်တဲဖဲအဖှဲးတဖှဲးန့ၣ်နီၤ, ပှၤအဲၣ်အီၤလီၤနၤ. ပှၤအဲၣ်အီၤယဲဘျီ ပှၤတဲနၤတဂၤ နအူန့ၢ်နပြိန့ၢ်ယဲနၤ. ပှၤတၢ်တဲတံကျိၣ်သူန့ၣ် အပြိန့ၢ်လီၤန့ၣ်, အပြိကဒံပြိကဒါ ပြိထီၣ်ပြိလီၤန့ၣ် ပှၤကနၣ်န့ၣ် ပှၤကနၣ်မုာ်ထီဘိနၤ. ဖဲတံကျိၣ်သူပြိကဒံပြိကဒါဝံၤတပျၢ် တဲဝဲဒၣ်ဟါလီၤခီဘျီဒီး ပှၤတဲပှၤကလဲၤအိၣ်ကိးမုၢ်နီၤလီၤ. ပှၤဟ့ၣ်လီၤကီးတံကျိၣ်သူလၢ uniform တစိၢ်တဲဝဲ. ပှၤကွၢ်ညီကနၤ, ဖဲန့ၣ်န့ၣ် တဲဝဲ uniform ဖဲတၢ်စိၤဖဲန့ၣ်အီၤ, ပှၤနမ့ၢ်လဲၤအိၣ်ကိးမုၢ်နီၤမး ပှၤဟ့ၣ်လီၤနၤ uniform လီၤတဲဝဲ, ပှၤဟ့ၣ်လီၤနၤဆ့ကူဆ့ကၤ uniform ကီးလၢအဂ့ၤထီၣ်ကီးသးတစိၢ်န့ၣ်. အါ ကူထီၣ်ကၤထီၣ်ပြၢ် ကၠီဒီးကျိဒီးဝၣ်န့ၣ် လဲၤအိၣ်ကိးမုၢ်ကနီၤလံ တဲဝဲဒၣ်. လဲၤအိၣ်ကိးမုၢ်ကနီၤဃဲ ဃဲတံကျိၣ်သူဒီး လဲၤထံၣ်ဘၣ်ဒီးမုၢ်ကနီၤဖိတဂၤလံနီၤ တဘျီညါန့ၣ်. အဝဲလဲၤထံၣ်ဒီးမုၢ်ကနီၤဖိတဂၤန့ၣ်ဒီး ပှၤ တၢ်ပိာ်မုၣ်တဂၤန့ၣ်ဒီး အဲၣ်အီၤနီၢ်ကီၢ်လီၤတဲဝဲ. တၢ်ပိာ်မုၣ်တဂၤန့ၣ် ထံၣ်ထီၣ်တနၤဃီန့ၣ် တၢ်အဲၣ်လိာ်အီၤလီၤန့ၣ် ခံဂၤန့ၣ် ပိာ်သကိးတဲသကိးတၢ်ဘၣ်ဃးလၢ တၢ်အဲၣ်တၢ်ကွံအဂ့ၢ်အကျိၤလီၤနီၤ. တဲသကိးလၢအဲၣ်လိာ်သးနီၤ, ဘၣ်ဆၣ်သနာ်က့ တၢ်ပိာ်မုၣ်တဂၤန့ၣ် တဲဝဲဒၣ်တံကျိၣ်သူန့ၣ်, ဘၣ်ဆ့မ့ၢ်လၢနကဟဲကတုၤလၢယအိၣ်အသီတဘျီလဲၣ်နီၤ. အဝဲယမ့ၢ်အဲၣ်နၤဒုးလီၤတံၢ်လီၤ, ဘၣ်ဆၣ်သနာ်က့ ယအၢၣ်လီၤနၤဒုး ယအဲၣ်နၤဒုးမ့ၢ်လံနီၤ. ဒ်နကဲဝဲဒၣ်ပှၤသုးဖိအဃိန့ၣ်ဒီး မ့ၢ်လီၢ်ခံမ့ၢ်နဟဲကတုၤဒံးဧါ, မ့ၢ်နကသံဘၣ်ဖုးလၢတၢ်ဒုးပျီဧါ. အါ တံကျိၣ်သူတဲအီၤ သံန့ၢ်ဝဲလဲၣ်နၤ, တၢ်ဒုးပျီတသံဘၣ်. တမ့ၢ်ဘၣ်လၢနကဘၣ်အဲၣ်ယၤနီၢ်ကီၢ်ဟီနီၤ. တံကျိၣ်သူဖဲန့ၣ် တံကျိၣ်သူအတၢ်အဲၣ်မ့ၢ်ဘၣ်တဲတၢ်အဲၣ်ဆိကတၢၢ်တဂၤလီၤနီၤဖဲန့ၣ်. ဒီးတၢ်ပိာ်မုၣ်တဂၤန့ၣ် အၢၣ်လီၤဝဲဒၣ်တံကျိၣ်သူမုၢ်နီၢ်, တံကျိၣ်သူန့ၣ်အၢၣ်လီၤမုၢ်နီၢ်နီၤ, ခံဂၤန့ၣ်ဒီး မ့ၢ်ဘၣ်တဲအၢၣ်လီၤလိာ်သးတဲလိာ်သးနီၤ. မ့ၢ်တသံဘၣ်ဒီး တၢ်အဲၣ်နၤဟးဂီၤတန့ၢ်ဘၣ် တဲဝဲဒ်န့ၣ်, တၢ်ပိာ်မုၣ်အန့ၣ်တဲဝဲဒ်န့ၣ်ဒီး တံကျိၣ်သူန့ၣ်တဲဝဲဒ်န့ၣ်, ဘျီမ့ၢ်တံကျိၣ်သူန့ၣ်နီၤ တဟးအဲၣ်ကြီတၢ်ဘၣ်နၤ. အဲၣ်ဖုးဝဲဒ် အဲၣ်ဖုးတၢ်မုၣ်ပိာ်မုၣ်တဂၤဒ် အဲၣ်ဝဲလၢသးအီၣ်သူနီၢ်ကီၢ်နၤ. စးထီၣ်ဖဲန့ၣ်လီၤ အဲၣ်ဝဲလီၤ. လဲၤဖဲလဲၣ်ဖဲလဲၣ်န့ၣ် ပာ်သူၣ်ပာ်သးဝဲဒၣ်လၢတၢ်ပိာ်မုၣ်တဂၤန့ၣ် အဖီခိၣ်လီၤနၤဧၢ. လဲၤဖဲလဲၣ်ဖဲလဲၣ်န့ၣ် ဆိကမိၣ်ဝဲဒီးတၢ်ပိာ်မုၣ်တဂၤန့ၣ်, ဒီးတၢ်တဲတယံာ်တမီၢ် တၢ်ပိာ်မုၣ်တဂၤန့ၣ်ဟီန့ၣ်နီၤ, အတၢ်ဟဲတီအိၣ်ဒီးတဂၤယ့ၣ်, အတၢ်ဟဲတီလၢတချုးအဲၣ်ဝဲဒၣ်တံကျိၣ်သူဒံးဘၣ်န့ၣ် တၢ်ပိာ်မုၣ်တဂၤန့ၣ် အတၢ်ဟဲတီအိၣ်ဆိးအိၣ်ဆိးဃါတဂၤယ့ၣ်လံနီၤ. လီၤဂာ်လၢအမၤဆါသူၣ်ဆါသးဝဲဒၣ် တံကျိၣ်သူယ့ၣ်လီၤနၤ တၢ်တဲဝဲ. တံကျိၣ်သူန့ၣ် ဃ့အခွဲးလၢသုးခိၣ်ဝံၤလီၤန့ၣ် သုးခိၣ်တဲအီၤလၢ နမ့ၢ်အဲၣ်ဒိးလဲၤဟးအိၣ်ကိးနတၢ်ဟဲတီမုၣ်ဒီးလဲၤနီၤ. အဝဲလဲၤ လဲၤဘျီဒီးထံၣ်ဝဲဒၣ်လၢ အတၢ်ဟဲတီမုၣ်တဂၤန့ၣ် ဖီၣ်ဟုလိာ်သးဒီးတၢ်ပိာ်ခွါတဂၤဃဲဃဲနၤ. ဖဲဘျီဒီးပှၤတံကျိၣ်သူသးဘၣ်ဒိနၤတဲဝဲဒၣ်. သးဘၣ်ဒိတခါန့ၣ်ဒုး တမ့ၢ်သးဘၣ်ဒိဖိသးဘၣ်ဒိကဲဘၣ်. သးဘၣ်ဒိခါန့ၣ်ဒုး တသးဘၣ်ဒိလၢယိယိဖိဘၣ်နၤ. တပာ်အဲၣ်တီဘူ ပာ်အဲၣ်တီဘဲဒီး ပှၤတဃ့အဲၣ်ကြီဘၣ်. အဝဲဒီးတဟးဃ့အဲၣ်ကြီပှၤညီဘၣ် တဘျီန့ၣ်ဒီး တၢ်ပိာ်မုၣ်ဃ့အဲၣ်အီၤဆိဒီးအဝဲအၢၣ်လီၤဝဲ, ဒီးတဘျီညါဒုးဒၣ်အ့ၣ် တၢ်ပိာ်မုၣ်တဂၤယါကဒီး တၢ်ပိာ်ခွါလၢအဂၤတဂၤ တၢ်ဖီၣ်ဟုအီၤဃဲဃဲနၤ. ပှၤမ့ၢ်တဘျီန့ၣ် တံကျိၣ်သူကိၢ်လိာ်ထီၣ်တၢ်ဒီးပှၤတၢၢ်န့ၣ်ဒုး တံကျိၣ်သူဆ့ၣ်နီၤလၢတၢ်ကပၤန့ၣ်လၢခိးဘ့ၣ်ခိၣ်န့ၣ် ဒီးတၢ်တဲလၢပျီဝဲဒၣ်တၢ်ပၢၤလီၤဒီး အါတက့ၢ်ဝဲလၢပှၤမၤအီၣ်စ့မၤအီၣ်ပှဲၤလီၤနီၤ. အဝဲဆ့ၣ်နီၤလၢခိးဘိခိၣ်န့ၣ် ကွၢ်တၢ်ဃဲဃဲနၤ, အီၣ်ဒီးမီကျိဖှါဖှါ အီၣ်ဒီးမီထူန့ၣ်, ကနၣ်လံဧါ, တၢ်ပိာ်ခွါန့ၣ် ဟဲက့ၤလီၤ ဘၣ်လၢမုၢ်နၤခီလံဧါ, တၢ်ပိာ်ခွါန့ၣ် လဲၤအိၣ်ကိးဝဲဒၣ်တၢ်ဟဲတီမုၣ်တဂၤန့ၣ်, ဟဲက့ၤလီၤတကၠိၢ်ဖိ, တံကျိၣ်သူလဲၤထီၣ်နီၤ, တံကျိၣ်သူလဲၤထီၣ်ကဒါက့ၤနၤ, တံကျိၣ်သူလဲၤတဲဒီးဒ့မုၣ်ဒီး ဖဲမုၢ်ကၢမတၤတဂၤလီၤနၤ. ဒီးတၢ်ပိာ်မုၣ်တဂၤန့ၣ်တဲအီၤ, တမ့ၢ်ပှၤဂုၤပှၤဂၤဘၣ် တၢ်ဂၤန့ၣ်, မ့ၢ်ဒၣ်ယတခွါလီၤ, ယတခွါ, ယတခွါဟဲဟးအိၣ်ကိးယၤဖဲမုၢ်ကၢမး ဟဲဆ့ၣ်နီၤလၢကပၤဒီးတဲသကိးဒီးယၤကန့ၣ်လီၤ, တမ့ၢ်တၢ်ဟဲတီဘၣ်. တၢ်ပိာ်မုၣ်တဂၤန့ၣ်န့ၣ် မ့ၢ်ဝဲဒၣ်ပှၤပိာ်မုၣ်တဂၤလၢ မ့ၢ်ဘၣ်တဲ play girl လီၤနီၤ, playboy လီၤ, playboy လီၤ ပှၤတဲဝဲဒၣ်တၢ်ပိာ်မုၣ်တဂၤန့ၣ်, ကဘၣ်မ့ၢ် playboy လီၤနီၤ. အဝဲ တံကျိၣ်သူလဲၤထီၣ်ဝဲဒၣ်ဒီး အဝဲကဲတံကျိၣ်သူဒီးက့ၤ, ဒီးတမ့ၢ်ဘၣ်နၤ, တံကျိၣ်သူဆိကမိၣ်တၢ်ဃါဒီးတမ့ၢ်ဘၣ်နၤ, ဖဲမုၢ်ကၢတၢ်ပိာ်ခွါတဂၤဒုးဒီး ဖီၣ်ဟုဖီၣ်လဲၤနၤ နတခွါဂၤဖီၣ်ဟုဖီၣ်လဲၤနၤ ကဒုးညီဝဲလဲၣ်. တကၠိၢ်ဖိလီၤတံကျိၣ်သူသံကွၢ်နၤ, တဲတၢ်ပိာ်မုၣ်တဂၤန့ၣ် တမ့ၢ်ဘၣ် ဒ့မုၣ်ဧၢနီၤ, နမ့ၢ်အဲၣ်ယၤန့ၣ် အဲၣ်ယၤမ့ၢ်တီနီၤ အဲၣ်ယၤတဂၤဘၣ်လီၤ. နမ့ၢ်အဲၣ်ပှၤလၢပှၤဂုၤပှၤဂၤန့ၣ်အဲၣ်နီၤ. ယတပာ်အဲၣ်တီဘူပာ်အဲၣ်တီဘဲနီတဘျီဘၣ်. ယတဟးအဲၣ်ဘူဘၣ်တၢ်ဘၣ်နီၤ. ဒီးတၢ်အဲၣ်နာ်က့ တအိၣ်လၢယသးပူၤအါအါဘၣ်အဃိန့ၣ်ဒီး မ့ၢ်ဘၣ်တဲန့ၣ် နမ့ၢ်အဲၣ်ယၤန့ၣ် တဲအဲၣ်ယၤနီၤ. နမ့ၢ်အဲၣ်တၢ်ပိာ်ခွါလၢအဂၤန့ၣ် အဲၣ်နီၤ. တဘၣ်မၤနၤကၠိတဂ့ၤ. ဒီးတၢ်ပိာ်မုၣ်တဂၤန့ၣ်တဲအီၤ, ကၠီဧၢ, ယအဲၣ်နၤတဂၤလီၤ ကန့ၣ်ကန့ၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢ တံကျိၣ်သူန့ၣ်နီၤ, အဝဲနာ်ဝဲဒၣ်ပိာ်မုၣ်ဂၤန့ၣ်ဒ်ဖဲန့ၣ်, နာ်ဝဲဟဲက့ၤမုၢ်ဆ့ၣ်ထီၣ် တအါသီဘၣ်ပှၤတဲ, တၢ်ဟူထီၣ်သါလီၤလၢပှၤတဲအၢ, တံကျိၣ်သူ, ပှၤတဲအီၤလၢပှၤအသကိးကိးကျိၣ်သူ, ဒီးနအဲၣ်တီမုၣ်တဂၤန့ၣ် ပနၢ်ဟူလၢ အကဖျီသးလီၤမၢ်နၤ. တံကျိၣ်သူတဘျီန့ၣ် အဝဲန့ၣ်ပှၤ ဆိလီၤခိၣ်ဃီဒိၣ် ကနၣ်ထံတၢ်ဃဲဃဲ, နံၤထီၣ်မိၢ်လံၤမိၢ်လံၤတဲဒီးမၤဘၣ်, ဒီးမ့ၢ်ဖျီဒီးဘၣ်လဲၤဧါ တၢ်ဖျီဒီးဘၣ်လဲၤတၢ်ဟီနၤ, ဘျီလွဲနၤတဲဝဲ, တုၤလၢပှၤသ့ၣ်မုၢ်နံၤဖးမုၢ်သီလၢဘၣ်လၢတၢ်ဖျီလၢအဝဲလဲၤယံလီၤ. တုၤလၢအဝဲလဲၤဘျီဒ်န့ၣ်နီၤ ပှၤပာ်သးဒီးသ့တဘၣ်ဒီးဟီဝဲန့ၣ်, ဒိၣ်ပိာ်ခွါဒီးဖးပ့ၣ်တဂၤန့ၣ်တဲဝဲဟီန့ၣ် ဟီၣ်ညါဟုဟုန့ၣ် ဟီၣ်သီၣ်ဖးဒိၣ်ပှၤကွၢ်လီၤညါပှီၤပှီၤန့ၣ်, ပှၤကွၢ်လီၤပှီၤပှီၤလီၤဒီး, ပှၤလၢအဂီၢ်န့ၣ်ဒီး တၢ်ညၣ်ဂၢၢ်ကထီၣ်နၤ, ပှၤတဲဒီး ပှၤတဲ, ဟ့, တၢ်တဂၤန့ၣ်ဒီးဟီၣ်ဒီးက့ၤပာ်ဝဲလၢတၢ်ဂုၤလၢတၢ်လီၢ်တၢ်ကျဲလၢအဂၤတလိၣ်မးနၤ ပာ်ဖဲဒၣ်ပကဖျီတ့ဖျီဝဲညီညီဝဲလဲၣ်နၤ, ဒီးပှၤတွံၢ်ထီၣ်တံကျိၣ်သူ တံကျိၣ်သူဂဲၤဆၢထၢၣ်န့ၣ်, တံကျိၣ်သူဂဲၤဆၢထၢၣ်က့ၤဃီၤတုၤဖဲတၢ်ကပၤ တကၠိဖိနၤ တဘျီန့ၣ်ဒီးတၢ်တ့တၢ်ဖျီဝံၤ, ဒီးတၢ်ပိာ်မုၣ်တဂၤန့ၣ်, ဒီးအဝၤလၢအဖျီသးဝံၤတဂၤန့ၣ်နၤ ဟဲဝဲဒၣ်ဆူတံကျိၣ်သူန့ၣ် တံကျိၣ်သူဒီးအီလီၤသံးလံတဘျီန့ၣ်, အီလီၤသံးလၢတကိးခံကိးလံဧါသ့ မူၤထီၣ်လံဒီး, မူၤထီၣ်န့ၣ်ဘျီဒီး တဲတၢ်ပိာ်မုၣ်ဂၤန့ၣ်နီၤ, တၢ်ပိာ်မုၣ်ဂၤန့ၣ် ဟဲကွဲဒၣ်ဝၤန့ၣ်, ဟဲကွဲဒၣ်လၢဟဲဝဲဒၣ်ဆူတံကျိၣ်သူဘျီဒီး တံကျိၣ်သူဒီး, ဖဲအဝဲမူၤထီၣ်ဘျီဒီး, အဝဲတဆိကမိၣ်တၢ်နီတမံၤလၢၤဘၣ်, လၢသူၣ်ဘၣ်ဒိသးဘၣ်ဒိဂၤတအိၣ်လၢၤဘၣ် ဒွးလီၤဒီးအၢဒီး သုဖျီသးလံဒီးဖျီယၤနၤ, တၢ်ပိာ်မုၣ်ဂၤန့ၣ် ဟဲဃီၤလၢအအိၣ်ဘျီဒီး တၢ်မုၣ်ဂၤန့ၣ် တဲဘၣ်ဝဲဒၣ်အဝၤန့ၣ် တၢ်တဂၤအံၤသ့ၣ်နသိၣ်လီၤတဝဲ, တၢ်တဂၤနသိၣ်လီၤ, နသိၣ်တၢ်မဟါကဖဲနက့ၤပူၤန့ၣ် ဟဲဟးအိၣ်ကိးယၤဒံးမး, ဖဲမဟါကတသီခံသီန့ၣ်, ဝံၣ်တၢ်ပိာ်မုၣ်တဂၤ တဲတၢ်ဆါသးအံၤဒီး, အဝဲတဲဒ်ဂီၤတၢ်ဂၤနသိၣ်ယ့ၢ်လီၤ, နသိၣ်ဒ်ဂီၤတံကျိၣ်သူကနၣ်ဒ်ဂီၤတၢ်ခါ, နမၤဟဲသ့ဝဲလဲၣ် နဖျီသးဝံၤခဲလီၤဒီး တံကျိၣ်သူတဲအီၤ တမ့ၢ်ဘၣ် ဒ့မုၣ်, နမၤဟဲတသ့ဘၣ် နဖျီသးဒီးနဝၤဝံၤလံ နတဘၣ်ဟဲဒုးနဲၣ်ယၤလၢနဝၤယၤတဂ့ၤ ခဲကနဝၤန့ၣ် သူၣ်တမုာ်သးတမုာ်ဘၣ်, သူၣ်ကတမုာ်သးတမုာ်ယၤဘၣ်က့ဘၣ်ဒီး နၤနာ်က့ကသူၣ်တမုာ်သးတမုာ်နၤဘၣ် နတဘၣ်မၤသးကါတဂ့ၤ. တကၠိဖိတၢ်မုၣ်ဂၤန့ၣ် ကွၢ်ဝၤမဲာ်တဲဝဲဒၣ်အံၤ နထံၣ်ဧါအံၤ, တၢ်ဂၤနာ်က့ ယကွၢ်ဂ့ၤလီၤ, အကဲနသိၣ်လီၤမးတၢ်ဂၤ, ဒီးယတတဲအီၤဒံးလၢယကဖျီသးဒီးနၤဒံးဘၣ်, ဘၣ်ဆၣ်နာ်က့ဒီးမၤတဘၣ်လၢပှၤသူၣ်က့သးပှၢ်တၢ်ရဲၣ်တၢ်ကျဲၤဖီခိၣ်ဒီး ယဘၣ်ဖျီန့ၢ်ဆူၣ်ဝဲယသးဒီးနၤန့ၣ်, ဒီးအဝၤတဲအီၤဒီးတမ့ၢ်ဘၣ်, ဒီးပှၤသူၣ်က့သးပှၢ်ဒီးနမိၢ်နပၢ်န့ၣ် ဘၣ်သူၣ်ဘၣ်သးဒီးယၤဒီး ပဖျီဒီးဝံၤဒီးဝံၤလီၤယၤ နတဘၣ်ဟးတဲယၤလၢတဂ့ၤယၢနီၤ. ပှၢ်တကၠိဖိန့ၣ်ဒုး အဝၤတဂၤန့ၣ် ပှံၢ်ရၤလံ တဲဝဲတကၠိဖိန့ၣ်ဒုး, ပှံၢ်ဒုးတၢ်န့ၣ် ကွၢ်ဃီၤတံကျိၣ်သူန့ၣ် ထိလိာ်သးဒီးတံကျိၣ်သူနၤဧၢ, တဘျီန့ၣ်တံကျိၣ်သူန့ၣ် ပှၤထိဒီး အဝဲဒၣ်ထိဆၢဝဲညီဘၣ်, ကွၢ်တၢ်မုၣ်ပှၢ်န့ၣ်မ့ၢ် တဲဝဲဒၣ် နဖျီသးဝံၤခဲလီၤ သုတဘၣ်မၤသုသးယၤတဂ့ၤ, ခဲကနံၣ် သုတၢ်အဲၣ်လိာ်သးန့ၣ် တကတၢၢ်ဘၣ်. ပှၢ်တံကျိၣ်သူဆိကမိၣ်တၢ်တဘၣ်လၢၤယဲဒီး တၢ်ပိာ်ခွါထိအဖူဖးဖူဖးလီၤဝဲဒီးဝဲန့ၣ်, ဒီးအဝဲကဲပှၤသုးဖိဧါ အသကိးနာ်က့ဒီး ကျိပာ်အံၤလီၤလၢ ပှၤထိ တဲဝဲဒၣ်တၢ်ပိာ်ခွါတၢ်မုၣ်ဂၤန့ၣ် အဝၤန့ၣ်နီၤ ထိ ထိတပျၢ်လီၤအဝဲဒီး အကံဒုဖိဃိဒိန့ၣ် သီၣ်တသဲန့ၣ် အသီၣ်တသဲအီၤလီၤ ပှၤတဲပှၤက့ၤအီၣ်မ့ၤလီၤ မၤညါန့ၣ်တဂ့ၤဘၣ်လံ ပှၤဟဲပြဲးတၢ်ဒီဖှဲးပှၤသးပှၢ်သူၣ်က့သးပှၢ်ဟဲပြဲးတၢ်, တကၠိဖိဘျီဒီး ပှၤတဲတံကျိၣ်သူဧၢ, ခွါဧၢ, နဲဒုး နဘၣ်တူၢ်ဘၣ်တၢ်ဒုးမ့ၢ်မးနာ်က့ဒီး ပျဲန့ၢ်ကီၢ်ပှၤညီ, ဒီးတံကျိၣ်သူတဲဒီး ပတမၤကမၣ်တၢ်နီတမံၤဒီး ပှၤဟဲထိပှၤခါတဒါ နတၢ်ဖိမုၣ်ဂၤဒီး ယသးတမံနီတစဲးဘၣ်တဲဝဲ, ယသးတမံနီတစဲးဘၣ်နၤ, ဒီးတၢ်တဲဖဲန့ၣ်တယံာ်တမီၢ်ဘၣ်နၤ, တယံာ်တမီၢ်ဘျီန့ၣ်နီၤ တၢ်ပိာ်မုၣ်တဂၤန့ၣ် လီၤဖးဝဲဒၣ်ဝၤလီၤ. တၢ်ပိာ်မုၣ်န့ၣ်လီၤဖးဒၣ်ဝၤလီၤန့ၣ် လဲၤပာ်အဲၣ်တီလၢပယီၤတဂၤတဲဝဲ လီၤဖးဝဲဒၣ်ဝၤဝံၤလီၤ တၢ်ပိာ်မုၣ်တဂၤန့ၣ် လဲၤပာ်အဲၣ်တီလၢပယီၤတဂၤနီၤ. လဲၤပာ်အဲၣ်တီလၢပယီၤတဂၤဘျီန့ၣ်နီၤ, တံၤကျိၣ်သူန့ၣ် နၢ်ဟူဝဲဒၣ်ကစီၣ်ဒံးနၤ, ပှၤတဲပယီၤတဂၤန့ၣ် ထိဝဲဒၣ်တၢ်ပိာ်မုၣ်န့ၣ် ဆူၣ်ဆူၣ်လီၤ. ထူတံၢ်ဘၣ်ဝဲ မၤဒၢၣ်ဘၣ်ဝဲ, ဒီးအဲၣ်ဝဲတသီခံသီလီၤ ထူတံၢ်ယီၢ်တံၢ်ဝဲတၢ်ပိာ်မုၣ်တဂၤန့ၣ် ဟဲက့ၤန့ၣ် ခိၣ်နွံခါဘဲ, တံၤကျိၣ်သူနံၤညါလဲၤလိာ်တဝဲ, တံၤကျိၣ်သူနံၤကျၢၤသူၣ်နံၤကျၢၤသး ဘၣ်ပိာ်လဲၣ် နဒိၣ်ပိာ်မုၣ်တဂၤ နအဲၣ်ဒိးကွၢ်တဘၢဘၢန့ၣ် နဖျီသးဝံၤမၤဟါကၢဒီးဟါကၢဒီး နအဲၣ်ဒိးလဲၤဟံးဒီးလၢပယီၤတဂၤ, ဒီးနဘၣ်ပိာ်ယၤကျၢၤသးဒၣ်တဆံးဒၣ်န့ၣ်, တံၤကျိၣ်သူကျၢၤစံးကျၢၤသးဒၣ်နီၤ, ဖဲန့ၣ်တပျၢ်တယံာ်တမီၢ်န့ၣ် ပှၤနၢ်ဟူနၤ ပှၤတဲလၢပယီၤတဂၤန့ၣ်နီၤ, တမ့ၢ်ပယီၤကလီကလါဒီးဘၣ်, ဘၣ်လၢပယီၤသုးခိၣ်နၤဧၢ, ဘၣ်လၢပယီၤသုးခိၣ်တဂၤဘျီဒီး ဖဲန့ၣ်ဒုးတံၤကျိၣ်သူတဲဝဲ မ့မ့ၢ်လၢပယီၤသုးဒီး သးကလဲၤမၤသံဒံး, မ့မ့ၢ်လၢပယီၤယိယိဖိ ပယီၤသဝီဖိလီၤဒီး သးတလဲၤမၤသံဘၣ်, မ့မ့ၢ်လၢပယီၤသုးခိၣ်နီၢ်ကီၢ်ကီၢ်ဒီး သးကလဲၤမၤသံနၤ ဒီးအသကိးသ့ၣ်တဖၣ်ဒီး အသုးခိၣ်န့ၣ်တဲအီၤနီၤ, နလဲၤမၤသံဘှါ, အလါ တၢ်မၤသံဃာ်ဒီး ပမၤသံတဘူၣ်ဒီးကလဲၣ်နၤ, အသုးခိၣ်လီၤမး, အသုးခိၣ်လီၤဝဲဒၣ် တံၤကျိၣ်သူအသုးခိၣ်လီၤန့ၣ် တၢ်တဲအီၤ, နမ့ၢ်ဟဲက့ၤကၠီန့ၢ်ယၤပယီၤတဂၤန့ၣ် အခိၣ်သၣ်ဃံန့ၣ်, နအဲၣ်ဒိးအီသံးပှဲၤကိးလဲၣ်, နအဲၣ်ဒိးအီၣ်ကျီၢ်ပှဲၤဒုလဲၣ်န့ၣ်, ကကွ့နၤတဝဲ ဘျီန့ၣ် တံၤကျိၣ်သူန့ၣ် ဃုသ့ၣ်ညါဝဲဒၣ်ယီယီနီၤ, ဃုသ့ၣ်ညါယီယီဘျီန့ၣ် အသ့ၣ်ညါဝဲနၤ တဲဝဲဒၣ်, သ့ၣ်ညါဝဲဒၣ်လၢပယီၤတဂၤန့ၣ် တမ့ၢ်ပယီၤယိယိဘၣ်, မ့ၢ်ပယီၤသုးခိၣ် သုးခိၣ်ဖးဒိၣ်တဂၤတဲဝဲ, အဲၣ်ဝဲဒၣ်ဒီးပှၤကညီမုၣ်တဂၤန့ၣ်, ဒီးအဲၣ်ပှၤကညီမုၣ်တဂၤန့ၣ် မၤဒၢၣ်မၤလီၤပှၤကညီမုၣ်တဂၤန့ၣ် ဆါဒိၣ်မး, ပှၤကညီမုၣ်တဂၤန့ၣ် ခိၣ်နွံခါဘဲ ခိၣ်ညီခါညီ ခိၣ်မဲထီၣ်လၢနါထီၣ်လၢမးမးလီၤတဲဝဲ, ပယီၤသုးခိၣ်တဂၤန့ၣ် မၤဒၢၣ်မၤလီၤထူတံၢ်ယီၢ်တံၢ်အီၤန့ၣ် ဘၣ်တဟါန့ၣ် တံၤကျိၣ်သူလဲၤဆီယီယီတဲဝဲဒၣ်, ဒီးနးတဘ့ၣ်လၢ တံၤသၣ်မီၤဟ့ၣ်အီၤတဘ့ၣ်န့ၣ် အဝဲလဲၤသွၣ်နီၤ, လဲၤရီလံနၤ တၢ်တဟါဒုး ပှၤကညီမုၣ်အဒုးကိးပသူနၤ, ပှၤပယီၤတဂၤန့ၣ် ပယီၤသုးခိၣ်တဂၤန့ၣ် မ့ၢ်မူထီၣ်သ့မၤဒၢၣ်အမါနၤဧၢပှၤန့ၣ်, ထူတံၢ်ယီၢ်တံၢ်ဝဲအမါလီၤဒီး ဖဲန့ၣ် ပှၤ တဲဝဲပှၤကညီမုၣ်အဒုးဟီၣ်ကိးညါလၢတၢ်သူၣ်ကလီၤသူၣ်ကညီၤသးကညီၤပူၤန့ၣ် တံၤကျိၣ်သူဒီးအိးထီၣ်တြဲၤယီယီ တံၤကျိၣ်သူဖုထီၣ်လၢဟံၣ်ပူၤကၠိတဲဝဲ, လၢဖုထီၣ်လၢဟံၣ်ပူၤဒၣ်န့ၣ် တဲဝဲပယီၤတဂၤန့ၣ် ထုးထီၣ်ကျိခးဝဲတံၤကျိၣ်သူန့ၣ်, ကျိပိၢ်နၤ, ကျိပိၢ်ဒီး magazine ဒီးဘီတဲဝဲ ကျိပိၢ်သီၣ်န့ၣ်, ပှၤပှၤကနၣ်ထံဘၢဘၢ ပှၤကနၣ်ကျိပိၢ်သီၣ်နၤ, ကျိပိၢ်သီၣ် magazine ဒီးဘီညါနၤ, သီၣ်အထံၣ်လၢအဆံညါနီၤ, ဖဲန့ၣ်ဘျီဒီး တံၤကျိၣ်သူန့ၣ်လဲၤထီၣ်ဘျီဒီး တံၤကျိၣ်သူ ပှၤခးဒီးကျိန့ၣ် တဲဝဲတဘၣ်နီတမံၤဘၣ်ဒီး ပှၤခးအီၤဒံး, အဝဲဝၣ်ဃီရူရူရူဖီၣ်ဝဲကျိဆဲးဝဲပယီၤတဂၤန့ၣ်, ကျီထီၣ်တဲပယီၤန့ၣ် ကိာ်ဘိထူ, ဖီၣ်ထီၣ်ပယီၤခိၣ်သၣ်ဃံတဖျၢၣ်န့ၣ် ကၠီထီၣ်ပယီၤခိၣ်သၣ်ဃံ ကၠီထီၣ်ပယီၤခိၣ်သၣ်ဃံတဖျၢၣ် ဟဲက့ၤတူၢ်နီၤ ပှၤကညီမုၣ်တဂၤဒုးဖုဒၣ်ဒီး တဘျီန့ၣ် ထံၣ်ထီၣ်ဝဲလံနၤ, အထံၣ်ထီၣ်ဝဲဒီး တၢ်ဟဲတီလီၢ်လံၤ, တံၤကျိၣ်သူဒီးလံနၤ, အဝဲစံၣ်လူၤပိာ်ကၠိဝဲဒၣ်တံၤကျိၣ်သူဒီးလံနၤ, စံၣ်လူၤပိာ်ကၠိ စံၣ်လူၤကဝီၤယူၢ်ထၢဝဲနၤ, တံၤကျိၣ်သူဒီး က့ၤအိၣ်ဝဲလၢနဟံၣ်နဃီန့ၣ်, ဘၣ်ဃးလၢအပိာ်မုၣ်ဒ်သိးနၤဒုး တမၤဘူးနီတစဲးလၢၤဘၣ်, က့ၤအိၣ်ဝဲလၢနဟံၣ်နဃီန့ၣ်, နအဲၣ်ဒိးသံဧါ တံၤကျိၣ်သူထုးထီၣ်နၤတဘ့ၣ်, တံၤကျိၣ်သူသးကကျီဝဲဒၣ်ပိာ်မုၣ်ဂၤန့ၣ် ဒ်တၢ်မုၣ်ဂၤန့ၣ်, က့ၤစံၣ်ဒၣ်ရဲၣ်လၢအဟံၣ်သွါတဲဝဲ က့ၤစံၣ်အိၣ်ဝဲလၢအသဝီန့ၣ်, တၢ်တဲဝဲဒၣ်ဖဲတၢ်လီၢ်တၢ်ကျဲဒၣ်ဘူးလိာ်သးယံလီၤမး, တဲတၢ်မုၣ်ပှၢ်န့ၣ် က့ၤစံၣ်ဝဲလၢအသဝီန့ၣ်, မ့မ့ၢ်လၢတံၤကျိၣ်သူဒီးက့ၤကၠီဝဲဒၣ်ပယီၤခိၣ်သၣ်ဃံတဖျၢၣ်န့ၣ်အီၤ, က့ၤတုၤလၢအသုးခိၣ်လီၤက့ၤပျးလီၤဝဲ က့ၤပျးဝဲန့ၣ် က့ၤကၠီပှၤခိၣ်သၣ်ဃံတဖျၢၣ်တကးဘၣ် ကၠီဃုာ်ဒီးပှၤဆ့ကၤတစိၢ်နီၤ, ကၠီဃုာ်ဒီးပယီၤတဂၤန့ၣ် ဆ့ကၤတစိၢ်န့ၣ် ပှၤသုးခိၣ်ဖးဒိၣ်ညါတဲဝဲ, က့ၤကၠီဒီးပယီၤဆ့ကၤတစိၢ်န့ၣ်ဘျီ က့ၤဟ့ၣ်လီၤအသုးခိၣ်လီၤဒီး, တံၤကျိၣ်သူအသုးခိၣ်န့ၣ် တဲအီၤဒ်လဲၣ်န့ၣ် ခဲမုၢ်ဆ့ၣ်ခီန့ၣ်, ကလဲၤကွံနၤဘၣ်ဂီၤလီၤတဲဝဲ, ကလဲၤကွံနၤ, တၢ်ကကွံအီၤဒီး ဘၣ်ကွံလီၤတၢ် ပှၤအၢၣ်လီၤလံနီၤ ပှၤလီၤမး ဘျီပှၤကွံအီၤလီၤမုၢ်ဆ့ၣ်ဒီး, ပှၤဒိလီၤဒီးကျီၢ်တဒုဧါ မ့ၢ်ထီတဒုဧါယါန့ၣ်မး, အီၣ်သကိးဒီဖှဲးနီၤ သုးဖိသံၣ်ဖိသ့ၣ်ဒီဖှဲးန့ၣ် အီၣ်သကိးတဲသကိးတၢ်ဃဲဃဲဘျီန့ၣ်, တံၤကျိၣ်သူန့ၣ် ပှၤခုတယံာ်ကၢၣ်တထၢဘၣ်, အကဲသုးနၤသ့ၣ် ကဲတဲဝဲဒၣ်အကဲသုးနၤက့ တထၢဘၣ်ပှၤန့ၣ်, ကဲသုးကအိၣ်လၢဖဲသၢလါလွံၢ်လါတီၢ်ပူၤလီၤ, တၢ်ဘၣ်အဘျဲၣ်တဲဝဲ တံၤကျိၣ်သူကွၢ်ဒၣ်သုးခိၣ်တဂၤန့ၣ် မ့ၢ်တဲဝဲ, ဟၢ, ယကဲသုးဘျဲၣ်လံတဲဝဲ, ယဟ့ၣ်လီၤက့ၤသုကျိကျါ ယဟ့ၣ်လီၤသုကျိကျါ ယကဖျိးလီၤတဲဝဲ, ယမၤဃုာ်ဒီးသုကျါတကဲလၢၤဘၣ်နၤ, ပှၤတဲအီၤဒီးတမ့ၢ်ဘၣ် ကျိၣ်သူနမ့ၢ်လဲၤန့ၣ်, နကလဲၤဖျဲၣ်ပာ်လဲၣ် နဲဒၣ်အံၤဒီး, ပသူအီၤနၤသ့ဒိၣ်မးဒီး နကဲပှၤတဂၤလၢ ဖးဖျဲးတဂၤညါလၢပပှၤအကျါန့ၣ်, ပကဒုးထီၣ်နၤလၢသုးခိၣ်သုးနၢ်ညါဒီး, ဒီးနဖးဖျဲးညါ နကကၢထီၣ်နခံန့ၣ် နကလဲၤလၢ်, ဒီးက့မ့ၢ်လၢနသူၣ်ဆါသးဆါပယီၤတမ့ၢ်အီၤ, ဟ တံၤကျိၣ်သူဒီးဝဲဒၣ် သးကဘၣ်လဲၤလူၤဃုဂ့ၤသးသရၣ်ဘၣ်ဝဲ, ယသရၣ်လၢတံၤသၣ်မီၤန့ၣ် ယကလဲၤလူၤဃုဂ့ၤအီၤဘၣ်, လီၤဖးဒီးယၤယံာ်ယံာ်မၤတပ့ၢ်ဘၣ်ပှၤတဂၤ ယအဲၣ်ဒိးလဲၤဃုထံၣ်အီၤနၤ, နာ်က့ဒီးယကဘၣ်လဲၤဃုဂ့ၤလီၤနၤ. ဖဲလီၤဒီးတံၤကျိၣ်သူစးထီၣ်ဖဲန့ၣ် လူၤ တဲဘၣ်ဒၣ်ပှၤသုးဖိကျါန့ၣ် သးကလဲၤလၢ သးကလဲၤဒုးကစၢ်ကျီလီၤ သးတကဲသုးလၢၤဘၣ်ဘျီဒီး ဟ့ၣ်လီၤဝဲကျိဟ့ၣ်လီၤဝဲဝၣ်လီၤဒီး နမၤဘၣ်. ဖဲန့ၣ်တံၤကျိၣ်သူကၢထီၣ်ခံဝံထီၣ်ဒီးထၢၣ်ဝါဘီတဖျၢၣ် ဝံထီၣ်အလီၢ်ကျဲဘျီန့ၣ် လူၤပိာ်ကၠိဝဲဒၣ်တံၤသၣ်မီၤန့ၣ်လီၤ. ဒီးတၢ်တဲဝဲဒၣ်န့ၣ်နီၤ, တံၤသၣ်မီၤန့ၣ် အဝဲလဲၤဝဲဒၣ်လၢတၢ်မဲာ်ညါနီၤ. တံၤသၣ်မီၤဒီးအလဲၤဖးယံာ်လံ အဘၢၣ်စၢၤအိၣ်လၢ 3 လါ 4 လါ 5 လါ 6 လါ လၢအနံၣ်ဃၣ်ဃၣ်လံနီၤ. ဖဲန့ၣ်ဝံၤလီၢ်ခံန့ၣ်တဘျီန့ၣ် တၢ်လၢတံၤကျိၣ်သူအီၤန့ၣ် အဝဲကဲတ့ၢ်ဝဲဒၣ်ကီၢ်သူလ့ၤသုးနီၤ. အဝဲကဲတ့ၢ်ဝဲဒၣ်ကီၢ်သူလ့ၤသုးဖဲန့ၣ်တပျၢ်တဲဝဲဒၣ်. တုၤမ့ၢ်လၢအဝဲကဲတ့ၢ်သုးတပျၢ်ဝံၤအလီၢ်ခံဘျီန့ၣ်နီၤ, ပှၢ်ပှၤန့ၣ်ခုတယံာ်ကၢၣ်တထၢယံာ်ဘၣ်နၤ, ကဲသုးသ့ၣ် ကၢၣ်ထီၣ်ဘျီဖျိးလီၤတဲဝဲဒၣ်, ဟ့ၣ်လီၤဝဲကျိဝၣ် ဟ့ၣ်လီၤဝဲတၢ်ကူတၢ်ကၤ uniform န့ၣ် ဟ့ၣ်လီၤက့ၤဝဲဒၣ်လၢ အသုးခိၣ်သုးနၢ်အိၣ်အတံၤဖိသကိးဖိဘျီန့ၣ် ကၢထီၣ်ခံဘျီန့ၣ် တဲဘၣ်သကိးဖိန့ၣ် ကလဲၤလီၤတဲဝဲဒၣ်. ပှၢ်ကဲသုးတကဲလၢၤဘၣ်နၤ ကဘၣ်ဖျိးလီၤနၤ ကလဲၤလၢကစၢ်ကျီကစၢ်ကျါကစၢ်ကလဲၤလီၤ. တဘျီန့ၣ် ပှၤမၤဆူၣ် ပှၤမၤဆူၣ်အီၤတဘၣ်အံၤနၤပှၤန့ၣ်, တၢ်ကဟဲလီၤကဲသုးလၢဒ်သိးလၢ ကဟဲထီၣ်ဘၣ်သုးတၢ်မၤလိလီၤတံၢ်လီၤဆဲးသ့ၣ်မ့ၢ်ဂ့ၤ, အမံၤအသၣ်လၢသုးအကျါသ့ၣ်နာ်က့လီၤတံၢ်လီၤဆဲးန့ၣ်တအိၣ်အံၤဘၣ်နီၤ. အဃိန့ၣ်န့ၣ် အဝဲန့ၣ် ဒ်သိးဟဲကဲပၠီၤကၠါသုးလီၤနီၤ. ဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ် တံၤကျိၣ်သူန့ၣ် ကၢထီၣ်ခံလီၤဒွးဝဲဒၣ်ပှၢ် သးကဘၣ်လဲၤလူၤဝဲဒၣ် သးသရၣ်တံၤသၣ်မီၤနၤတဲဝဲဒၣ်. ဖဲန့ၣ်ဘျီဒုဒီး မ့ၢ်ဘၣ်တဲလၢတံၤကျိၣ်သူန့ၣ် တဘျီန့ၣ်လဲၤဝဲန့ၣ် ပိာ်ထီၣ်ကျဲန့ၣ် ဝံထီၣ်ဒီးထၢၣ်ဝါဘီတဖျၢၣ်ဖျိးလီၤနီၤ. တုၤမ့ၢ်လၢဝံထီၣ်ဒီးထၢၣ်ဝါဘီတဖျၢၣ်လီၤန့ၣ် လဲၤလီၤ. လဲၤဃီၤဒၣ်လၢယိၤကီၢ်ဒီးကီၢ်ပယီၤကီၢ်ဆၢတကပၤန့ၣ်အီၤတဲဝဲ လဲၤလူၤဃုဝဲဒၣ်အသရၣ်တံၤသၣ်မီၤန့ၣ်, လဲၤလီၤ တဲဝဲဒၣ် လဲၤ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 , လဲၤတုၤလၢသဝီတဖျၢၣ်နၤတဲဝဲဒၣ်. ဒီးတုၤမ့ၢ်လၢအဝဲလဲၤတုၤလၢသဝီတဖျၢၣ်ဘျီန့ၣ်နီၤ, ဒီးတၢ်တဲဝဲဒၣ်လၢသဝီတဖျၢၣ်န့ၣ်န့ၣ်, ဒ်သိးပှၤသူခိၣ်ဖိသဝီနီၤ, ဒ်သိးအါတက့ၢ်လၢပှၤဒုၣ်တၢ်ထုတၢ်နီၤ တဲဝဲဒၣ်သဝီတဖျၢၣ်န့ၣ်, ဒီးသဝီတဖျၢၣ်နာ်က့တမ့ၢ်သဝီကလီကလးဘၣ်တဲဝဲဒၣ်. ပှၤဟံၣ်ဖိဃီဖိ ပှၤဒူဖိသဝီဖိ ကိးဒံနီၢ်ဒဲးန့ၣ် ဃူမးတဲဝဲဒၣ် ပှၤသဝီဖိတဖျၢၣ်န့ၣ် အဃူဒ်လဲၣ်န့ၣ် တဲဝဲဒၣ်, စးထီၣ်မ့ၢ်လၢမုၢ်မဆ့းလီၤလံန့ၣ် ပှၤတမှံၤပှၤတပျီၤန့ၣ်နီၤ, မ့ၢ်ဟဲနုာ်လီၤလၢသဝီပူၤန့ၣ် ထီၣ်လၢပှၤဒၢးပူၤတန့ၢ်လၢၤဘၣ်နီၤ အဝဲသ့ၣ်သဝီတဖျၢၣ်န့ၣ်. ဒီးပှၤတမှံၤသ့ၣ်တဖၣ်န့ၣ် အါဂၤန့ၣ် မံဝဲဒၣ်လၢသဝီအဃၢၤနီၤ, ကလဲၤမံလၢသဝီအကိပူၤနာ်က့ တမ့ၢ်မံဘၣ်လၢဟံၣ်ပူၤနီၤ, ပှၤတအဲၣ်ပှၤပျဲမံပျဲထီၣ်မံပှၤလၢပှၤဟံၣ်ပူၤလၢၤဘၣ်အဃိန့ၣ် ဖဲန့ၣ်ဘျီန့ၣ် တၢ်တဲဝဲဒၣ်တံၤကျိၣ်သူန့ၣ် အဝဲလဲၤတုၤဝဲဒၣ်သဝီတဖျၢၣ်န့ၣ်က့နၤ တၢ်နံၤညါန့ၣ် လဲၤတုၤဝဲသဝီတဖျၢၣ်န့ၣ်ဘျီန့ၣ်နီၤ သံကွၢ်ဝဲနၤ, ဒီးထံၣ်ဝဲဒၣ်ဒီးပှၤအါဂၤလၢမံဝဲဒၣ်လၢသဝီအဃၢၤန့ၣ်, ဘျီသံကွၢ်ဝဲဒီး, သုတလဲၤမံလၢသဝီပူၤအီၤတဲဝဲ, ဒီးပှၤတဲအီၤဒီးဖိဒိၣ်ခွါဧၢနၤ, သဝီတဖျၢၣ်န့ၣ်အပူၤန့ၣ် နမ့ၢ်လဲၤလီၤမုၢ်ခံးမုၢ်ဟါညါန့ၣ်န့ၣ်, နလဲၤထီၣ်မံလၢပှၤဟံၣ်ပူၤန့ၣ် ပှၤတအဲၣ်လၢၤဘၣ်. ဟံၣ်ဖိဃီဖိဒူဖိသဝီဖိမ့ၢ်ဂ့ၤ သဝီသးပှၢ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ, အဝဲသ့ၣ်တဖၣ်န့ၣ် ဆၢတဲာ်လီၤဝဲဒၣ်နၤလၢတဲဝဲ, ပှၤတမှံၤတပျီၤန့ၣ်, ဟဲမ့ၢ်တုၤဘၣ်ဒ်သိးလၢတၢ်မုၢ်မဆ့းလီၤလံန့ၣ် တပျဲထီၣ်ပှၤညီလၢဟံၣ်ပူၤလၢ လၢဒၢးအပူၤလၢၤဘၣ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢတံၤကျိၣ်သူန့ၣ်ဒီး, ဒီးတၢ် ပှၤအါဒံအါဂၤမံလၢသဝီဃၢၤညါဘျီဒီး အဝဲနာ်က့ ဒီးဝဲနၤပှၤ လီၤဘဲမ့ၤဒုတကဲလၢၤဘၣ်နီၤ. အဲၣ်ဒိးအီၣ်မ့ၤတခါဒု ဘျီန့ၣ် အဝဲန့ၣ် သံကွၢ်ဒၣ်ပှၤအါဂၤနီၤ တဲဝဲဒၣ်မ့ၢ် သုဝဲသ့ၣ်မ့ၢ်သုဖီမ့ၤ သုဖီထံ သုအီၣ်ဘၣ်မ့ၤ သုအီၣ်ဘၣ်ထံဃီက့ဧါနီၤ. ဒီးပှၤတဲဒီး ဒီးပအီၣ်မ့ၤဝံၤဖဲမကၢနၤ, ဒီးပဖီမ့ၤဒီးမ့ၤလၢကဒီး, အဃိန့ၣ်နမ့ၢ်အဲၣ်ဒိးအီၣ်မ့ၤဒီးဖီထီၣ်မ့ၤမး ဖါတံၢ်တဲဖိဒိၣ်ခွါ ပှၤတဲအီၤမး. အဝဲကနၣ်တၢ်တခါဒီး ပှၤအဲၣ်ဒိးအီၣ်မ့ၤတကဲလၢၤဘၣ်လံနၤ မ့ၢ်ဖီထီၣ်ဒီးမ့ၤလၢသီတဝီဒီး ခိးဒုးဘၣ်ခိးဒံးတပျၢ်နၤ. အဟ့ သဝီတဖျၢၣ်ကလဲၣ်နၤ ဒ်လဲၣ်ဒ်လဲၣ်ဒုး ကလဲၤဃ့အီၣ်မ့ၤတဘဲနၤ. ပှၤအါဒံအါဂၤတဲအီၤလၢဖိဒိၣ်ခွါတဘၣ်လဲၤလၢၤတဂ့ၤနီၤ. အဝဲတဲဝဲသ့ၣ်ညါဘၣ်နၤ နာ်က့ဒီး ပှၤကညီဖိကဒဲကဒဲဧါ မ့ၢ်မတၤဒုဧါ သ့ၣ်ညါဘၣ်, လဲၤထီၣ်ဒီး ဘၣ်သးအီၣ်မ့ၤ ဘၣ်သးအီၣ်မ့ၤဘျီဒီး ဘၣ်လဲၤလီၤနၤ. ဘျီအဝဲသ့ၣ်အလဲၤဝဲန့ၣ်တဲဝဲ တံၤကျိၣ်သူန့ၣ်လဲၤလီၤ တဘျီန့ၣ် အဝဲလဲၤလၢပှၤဟံၣ်ဘျီန့ၣ် လဲၤနုာ်လၢပှၤသဝီဘျီန့ၣ် လဲၤကိးပှၤညီနီၤ. တဲပှၤသးအဲၣ်ဒိးအီၣ်မ့ၤနီၤ, ယအဲၣ်ဒိးအီၣ်မ့ၤဖးဒိၣ်ညါအဃိန့ၣ်ဒုး ယကိးတကဲလၢၤဘၣ်နီၤ. အဃိန့ၣ်ဒုး ဒုးအီၣ်ကွၢ်ယၤမ့ၤတဂၤ တဲဝဲ. ပှၤ တဲဝဲဒၣ်ပှၤကွၢ်လီၤတဂၤတဂၤ ပှၤအိၣ်လၢဒၢးပူၤန့ၣ်နီၤ, ပှၤတတဲတၢ်ဘၣ် တဲဝဲ. ပှၤတတဲတၢ်ဒီးနီတဂၤဘၣ်. ပှၤကွၢ်လီၤတဂၤ တဂၤ တဂၤဘျီ အဝဲဟးလၢပှၤဒၢးတဖျၢၣ်တဖျၢၣ်နီၤ, ဟးဃ့အီၣ်ပှၤမ့ၤနၤ. အလဲၤလၢပှၤဒၢးတဖျၢၣ် တဖျၢၣ် တဖျၢၣ်လၢ တဲဝဲသဝီကပၤ ဒၢးဖိတဖျၢၣ်နၤ. ဒၢးဖိတဖျၢၣ်လီၤဒုး တုၤမ့ၢ်လၢတံကျိသူတဲဝဲဒၣ်မ့ၢ် နမ့ၤတအိၣ်ယၤနီၤ, သးအဲၣ်ဒိးအီၣ်မ့ၤ, ယအဲၣ်ဒိးအီၣ်မ့ၤတကဲလၢၤဘၣ်နီၤ, ယဟးလီၤဘှံးလီၤတီၤလံနီၤ, အဃိန့ၣ် ယအဲၣ်ဒိးအီၣ်မ့ၤနီၤ. နမ့ၤမိၢ်န့ၣ် ဝံသးစူၤဒုးအီၣ်ကွၢ်ယၤနမ့ၤတကဲနၤ တဲဝဲ. ဒီးဖဲန့ၣ်ဘျီဒုး တၢ်တဲဝဲဒၣ်မုၢ်ဂၤအိၣ်ဖဲန့ၣ်တဂၤအံၤနၤ. မုၢ်ဂၤတဂၤန့ၣ်ဒုး ပှၤအဝဲဒၣ်န့ၣ်ဒုးအိၣ်လၢသဝီဃၢၤတစဲးမး. ဒီးဒွးဒီးပှၤတဂၤဒီးသးဝံၣ်သးလၢမ့ၤဒီး ကိးထီၣ်ဝဲဒၣ်န့ၣ်, ကိးထီၣ်ဝဲဒၣ်တံကျိသူန့ၣ်, ဒီးဟဲထီၣ်မး ဖိဒိၣ်ခွါမ့ၢ်ကန့ၣ်ဒီး မၤတဘၣ်ဘၣ် မုၢ်ဂၤတဲ, နမ့ၢ်အဲၣ်ဒိးဟဲထီၣ်ဒီး ဟဲထီၣ် ဟဲထီၣ်အီၣ်မ့ၤဝံၤဒီးက့ၤအီၤ တဲဝဲ. နမံလၢ နမံတ့ၢ်ဝဲဒၣ်ဟံၣ်ပူၤဒုး ပသဝီသးပှၢ်တအဲၣ်ဘၣ်နီၤ. စးထီၣ်ဖဲလီၤန့ၣ် တံကျိသူ တုၤမ့ၢ်လၢမုၢ်ဂၤတဂၤန့ၣ် ကိးထီၣ်ဘျီန့ၣ် အဝဲလဲၤထီၣ်နီၤ. လဲၤထီၣ်လၢဟံၣ်ပူၤဘျီန့ၣ် ပှၤမုၢ်ဂၤတဂၤန့ၣ် က့ၤတၢ်သူတၢ်ဘီၣ်ဒုးတအိၣ်ယံၣ်ဘၣ်နီၤ. အိၣ်ဝဲဒၣ်မိၢ်ဂ့ၢ်တိၢ်တတိၢ်ဒီးဘၣ်ကအၢထံတဒိ ဒီးမ့ၤတကပၤလီၤနီၤ. တံကျိသူအီထံန့ၣ် မ့ၤတကပၤန့ၣ်လၢ တဲဝဲကသူထံဒီး ဘၣ်ကအၢထံတဒိန့ၣ် အီဝဲပှၢ်အီဝဲဝံၣ်မး. ဒီးဖဲန့ၣ်ဘျီဒုန့ၣ် တၢ်တဲဝဲတံကျိသူန့ၣ် စံးဘျုးစံးဖှိၣ်ဒၣ်မုၢ်ဂၤတဂၤန့ၣ်နီၤ. ဒီးဝဲဒၣ်ဒီး ကဟဲက့ၤမံလၢတၢ်ချၢဃံလၢပှၤတမှံၤ ပှၤမံအလီၢ်ဒ်သိးလၢသဝီဃၢၤတၢ်လီၢ်တတီၤန့ၣ်နီၤ. ဒီးလၢက့ၤမံဒီး လၢဟဲက့ၤလီၤဆၢကတီၢ်န့ၣ်နီၤ, သဝီသးပှၢ်တဂၤဟဲပၢၢ်ထီၣ်သွးနၤ တဲဝဲဒၣ်. သဝီသးပှၢ်ဟဲပၢၢ်ထီၣ်ဒၣ်ဒီးထံဃီန့ၣ် သဝီသးပှၢ်တကိးဝဲဒၣ်လၢတံကျိသူဘၣ်, ကိးဝဲဒၣ်လၢမုၢ်ဂၤတဂၤန့ၣ်လီၤ တဲဝဲဒၣ်. တၢ်ကိးဝဲဒၣ် ဒိၣ်မုၢ်ပှၢ်ဟဲလီၤ တဲဝဲ, ဟဲလီၤ, ယနၢ်ဟူလၢပှၤတမှံၤဟဲထီၣ်လၢနဟံၣ်ပူၤတဂၤနၤ. ဖဲဘျီဒီးမုၢ်ဂၤတဂၤန့ၣ်ဒုး တဲဝဲမ့ၢ် တၢ်ဒိၣ်သဝီသးပှၢ်နီၤ, အမ့ၢ် ဖိဒိၣ်ခွါတဂၤနီၤ, တၢ်အဲၣ်ဒိးမ့ၢ်တကဲလၢၤဘၣ်, ဟးလီၤဘှံးလီၤတီၤလီၤပဲလီၤပျၢ်လၢာ်လံနီၤ, အဃိန့ၣ်ဒုးဒီး ဃ့အီၣ်မ့ၤဒီး ယမၢဟဲထီၣ်အီၣ်မ့ၤန့ၣ်, တၢ်သိၣ်တၢ်သီန့ၣ် တသ့ၣ်ညါယၤ, ဟဲလီၤဘျီ ဒိၣ်မုၢ်ပှၢ် ဟဲလီၤလံ, နၤဝဲဒုး နကဘၣ်ဘၣ်တၢ်သိၣ် နကဘၣ်ဘၣ်ဝဲဒၣ်တၢ်ကမၣ်လီၤနၤ. ဒီးသဝီသးပှၢ်ဒီး အ့ကၠိအ့န့ဃါတံၢ်ဃါဒုးတၢ်နၤနၤ တဘျီနၤခးပအိၣ်ထီၣ်ဒီးကျိဒီးဝၣ်န့ၣ်, တဘျီန့ၣ်မုၢ်ဂၤန့ၣ်ဒုး ပျံၤတၢ်ဖုးတၢ်နၤ မုၢ်ဂၤန့ၣ်လဲၤလီၤနီၤ. မုၢ်ဂၤလဲၤလီၤဘျီဒုး ပှၢ်တံကျိသူဒုး အီၣ်မ့ၤဝံၤကးကးနၤ အီၣ်မ့ၤဝံၤပၢပၢနၤဝဲန့ၣ်ဒုး, အီၣ်မ့ၤဝံၤဒီး ကွၢ်တၢ်ထံၣ်ဃီဒုး သဝီသးပှၢ်ဒီးဟဲသူၣ်ဂဲၤဖးခူကၢလဲၣ်နၤ. ဖဲလီၤန့ၣ် သဝီသးပှၢ်က့ၤကိးဒၣ်မုၢ်ဂၤတဂၤန့ၣ်နၤဧၢ, က့ၤကိးလီၤန့ၣ် လဲၤဃီၤလီၤန့ၣ် ပှၢ်ဒိတကျီတၢ်လံနၤ ကျၢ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 , ဖဲလီၤဒုးသဝီဖိကျါန့ၣ်ဒုး ပၢၢ်လီၤကလါဝဲဒၣ်တဘျီန့ၣ်, တမ့ၢ်လၢသဝီဖိတကျါန့ၣ် ပၢၢ်လီၤဘျီန့ၣ်နီၤ. ပှၢ်ပပိာ်သကိးတဲသကိးနၤ ပှၤတဲအၢဒီး တၢ်မုၢ်ဒိၣ်မုၢ်ပှၢ်တဂၤအံၤဒုး တကနၣ်ဝဲဒၣ်ပဒူသဝီတၢ်သိၣ်တၢ်သီတၢ်ဘျၢဘၣ်နၤဧၢ, အဃိန့ၣ်ဒုး ဒူဖိသဝီဖိသ့ၣ်သုကမၤဒ်လဲၣ်နၤ. တုၤမ့ၢ်လၢသဝီသးပှၢ်တဲလီၤတၢ်ယံၤဘျီဒုး ပှၢ်ပှၤသဝီဖိကျါန့ၣ်ဒုး တဂၤတဂၤတဂၤန့ၣ်ဒုး တဲဒီးတဲထီၣ်တၢ်ဂၤမံၤဂၤမံၤဂၤမံၤနၤ, လၢအကျါတဂၤန့ၣ် တဲထီၣ်ဝဲဒၣ်ဒ်အံၤ ဒီးသဝီသးပှၢ်တမ့ၢ်ဘၣ် လၢနပာ်လီၤတၢ်သိၣ်တၢ်သီခီၣ်ထံးန့ၣ်နီၤ, လၢပှၤလၢအမ့ၢ်မၤကမၣ်တၢ်သိၣ်တၢ်သီတဂၤန့ၣ် အကဘၣ်မၤမတၤလဲၣ်. ဖဲမ့ၢ်ဒုးသဝီသးပှၢ်တဲဝဲဒၣ် ပှၤလၢမ့ၢ်မၤကမၣ်တၢ်တဂၤန့ၣ် ပှၤကဘၣ်ဒီၣ်တဲာ်စုမီၤတဲဝဲ. ဝ့ၢ်, စးထီၣ်ဖဲမ့ၢ်ဒုးတံကျိသူဒုးလၢပှၤကျါန့ၣ် လဲၤကနၣ်တၢ်က့နၤ, အလါ, တၢ်ကးအံၤဖိတကဲလီၤဒီး နကဘၣ်ဒီၣ်တဲာ်ညီလၢပှၤစုဒ့တခါဒီး တံကျိသူတူၢ်တပှဲၤဘၣ်နီၤဖဲန့ၣ်. Okay, သဝီသးပှၢ်ဒုးန့ၣ် တဘျီန့ၣ်ဒုးအဝဲတဲလီၤလံ. Okay, တၢ်သိၣ်တၢ်သီလၢအခီၣ်ထံးလၢပသဝီဖျၢၣ်အပူၤန့ၣ်နီၤ, ပှၤလၢမ့ၢ် ဒ်သိးမုၢ်မ့ၢ်ခံးလံန့ၣ် ပှၤမ့ၢ်ဟဲဃ့အီၣ်မ့ၤမ့ၢ်ဂ့ၤ မတၤလဲၣ်မ့ၢ်ဂ့ၤ ပှၤမ့ၢ်ပျဲထီၣ်လၢဟံၣ်ပူၤန့ၣ် ဟံၣ်ကစၢ်ဝဲန့ၣ် ပှၤကဘၣ်ဒီၣ်တဲာ်အစုဒ့တဂၤတခီပြးနီၤ. ဖဲန့ၣ်ဘျီဒုးပှၢ် တံကျိသူကနၣ်တန့ၢ်လၢၤဘၣ်လီၤန့ၣ် သဝီသးပှၢ်တဲဝဲဒၣ် ခဲမုၢ်ဆ့ၣ်န့ၣ် ပကဒီၣ်တဲာ်ဝဲဒၣ်ဒိၣ်မုၢ်ပှၢ်အစုလီၤတဲဝဲ. ဘျီဒုး တံကျိသူဒုး တဘျီန့ၣ်ဒုး အဝဲကနၣ်တၢ်ပှၢ် မုၢ်ဆ့ၣ်ထီၣ်မးတဲ, ခဲမုၢ်ဆ့ၣ်မး, ခဲမုၢ်ဆ့ၣ်မး, ယဟဲထံၣ်နၤဒွးဝဲ တံကျိသူဒုးက့ၤမံဃဲနီၤ, မံတန့ၢ်ဘၣ်ဆိကမိၣ်တၢ်ဒုးဒီနၤညါနၤ, ဒီးသဝီဖိဒီးတၢ် ပှၤတမှံၤတပျီဒီး လဲၤထီၣ်အီၣ်မ့ၤကီးလီၤလၢဟံၣ်တကဲးဒီး ပကဘၣ်ဒီၣ်တဲာ်လၢပှၤစုဒ့, ပှၤဟံၣ်ဖိဃီဖိစုဒ့ကိးဒံနီၢ်ဂၤဒဲး စုဒ့တဂၤတခီခါဒီး တဘၣ်တၢ်သိၣ်တၢ်သီဘၣ်နၤ. ဖဲန့ၣ်ဘျီဒုန့ၣ် မုၢ်ဆ့ၣ်ထီၣ်လံ, မုၢ်ဆ့ၣ်ထီၣ်လံဘျီန့ၣ် တံၤကျိသူဒုး မုၢ်ဝါဝါတဝါဝါန့ၣ် အဝဲလဲၤထီၣ်လၢသဝီပူၤဃဲလီၤနီၤ. လဲၤထီၣ်အိၣ်ဃဲဆ့ၣ်နီၤဒ်သိးပှၤကျၢၤပှၤတခီ ဆ့ၣ်နီၤအိၣ်ဃဲဒီးထၢၣ်ဝါဘီတဖျၢၣ်န့ၣ် အိၣ်ဃိဃဲနၤ, အိၣ်ဖဲန့ၣ်တပျၢ်လံဧါ, တပျၢ်လံဧါ မုၢ်ဟဲထီၣ်လံ, မုၢ်ဟဲထီၣ်လံဘျီန့ၣ် သဝီသးပှၢ်ဒိတကျီထီၣ်တၢ်လံနၤ, ကျၢၤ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 နၤ, တုၤမ့ၢ်လၢသဝီသးပှၢ်ဒိတကျီတၢ်ဘျီန့ၣ် တဲဝဲဒၣ်မုၢ်ဂၤန့ၣ်ဒုးမဲာ်ထံလီၤနီၤ, မုၢ်ဂၤန့ၣ်ဒုးဟဲဒီးမဲာ်ထံမဲာ်နိနၤ, တဘျုးတဘျုးနာ်က့လၢအကိာ်ပူၤန့ၣ် ပှဲၤထးန့ၣ် မဲာ်ထံလီၤန့ၣ် တဘျုးလၢအကိာ်ပူၤလီၤ တဲဝဲဒၣ် မုၢ်ဂၤတဂၤန့ၣ် အီၣ်တဘျုးထံဆးနၤ ဟဲဃီၤလံ တဲဝဲဒၣ်, သဝီသးပှၢ်န့ၣ်ဒုးကိးဃီၤဘျီဒီး မုၢ်ဂၤတဂၤန့ၣ် ဟဲဃီၤဝဲဒၣ်ဒီးအဖိန့ၣ် တဲဝဲဒၣ် ပှၤကဘၣ်ဒီတဲာ်ကိးဒ်နီၢ်ဂၤဒဲးလီၤနၤ, အဖိန့ၣ် ပှၤဘၣ်ဒီတဲာ်ဟဲစုနီၤ ဖဲန့ၣ်ဘျီဒုး သဝီသးပှၢ်ထုးထီၣ်ဃဲနၤ, ထုးထီၣ်ဃဲဖးဒိၣ်တဘ့ၣ်န့ၣ်ဒုး ကျ့ဝဲအကနၣ်ဖဲဝဲန့ၣ် အကနၣ်ဝါဆံနီၤ, နဘၣ်ငါဖးဒိၣ်တဘ့ၣ်တဲဝဲ, ကကျီဝဲဒၣ်မုၢ်ဂၤတဂၤန့ၣ် အစုဒ့ဆၢကတီၢ်န့ၣ် တံၤကျိသူဆၢထီၣ်ဖြါနၤ, တံၤကျိသူဃါဝဲဒၣ်သဝီသးပှၢ်န့ၣ် တဲဝဲဒၣ် သဝီသးပှၢ်, နမ့ၢ်ကျီ နမ့ၢ်ကျီမုၢ်ဂၤတဂၤန့ၣ်န့ၣ်နီၤ, ဟဲကျီလၢယစုဒ့ ယကဒိးလီၤန့ၢ်ဝဲဒၣ်လၢမုၢ်ဂၤန့ၣ်အလီၢ်လၢယစုဒ့န့ၣ် ယကဒိးလီၤန့ၢ်ဝဲဒၣ်အီၤန့ၣ်, ကျီတိၢ်လၢယစုဒ့န့ၣ်, ဖဲမဟါကၢန့ၣ် ယဟဲဃ့အီၣ်မ့ၤလၢအဟံၣ်မး, ခီဖျိလၢယသၣ်ဝံၤတသးမ့ၤတကဲလၢၤဘၣ် ယအဲၣ်ဒိးအီၣ်မ့ၤအီထံ ယအဲၣ်ဒိးအီၣ်မ့ၤအဃိန့ၣ် ယတူၢ်တကဲလၢၤဘၣ်အဃိန့ၣ်နီၤ, ယဟဲဃ့အီၣ်မ့ၤဒီးအဝဲန့ၣ်လၢတၢ်သူၣ်ကညီၤသးကညီၤ တၢ်အဲၣ်ဘၣ်ယၤဖီခိၣ်န့ၣ်နီၤ, အဒုးအီၣ်ယၤမ့ၤအဃိန့ၣ်, ယဲနာ်က့လၢတၢ်အဲၣ်ဘၣ်က့ၤမုၢ်ဂၤတဂၤန့ၣ် အဟံၣ်ဖိဃီဖိအဖီခိၣ်န့ၣ်န့ၣ်, ယကဒိးဒီတိၢ်လိာ်သးလၢယစုဒ့တခီနီၤ. ဖဲလီၤဒုးတံၤကျိသူလဲၤဃီၤသွါ, သဝီသးပှၢ်တဲမ့ၢ်ကၢ်န့ၣ်န့ၣ် ဟဲဃီၤ, တံၤကျိသူတဘျီန့ၣ် တၢ်ပှၢ် တံၤကျိသူတဘျီန့ၣ်ဒုးအလိၤကံၣ်ထီၣ်လံနီၤ, တံၤကျိသူန့ၣ် အဝဲလိၤကံၣ်ထီၣ်ဝဲဒၣ်လၢတံၤသၣ်မီၤဆဲးန့ၢ်ဂၤလိၤန့ၣ်နီၤ, တံၤသၣ်မီၤဆဲးန့ၢ်ဂၤလိၤဒ်န့ၣ် အဝဲလိၤသူဒီဂၤကံၣ်ကွ့ဖးနီၤ, အဝဲလဲၤဃီၤကၠီ ထုးဒီးဆ့ကၤဘၣ်ဘၣ်န့ၣ် ဒိးလီၤစုဒ့နီၤ, သဝီသးပှၢ်ကျီညါလီၤညါညါကျၢၤတဲဝဲဒၣ် သဝီသးပှၢ်ကျီလီၤဝဲဒၣ်လၢ တၢ်တဲဝဲဒၣ်လၢဆၢၣ်ဖးဒိၣ် ဒ်သိး ဆၢၣ်အိၣ်ဖဲန့ၣ်တဖျၢၣ်နီၤ, ဒ်သိးဆၢၣ်ဂ့ၤပှၤဂ့ၤ နံၣ်သိပှၤရ့ နံၣ်သိပှၤရ့ဝဲဒၣ် ကထံပှၤရ့ဝဲဒၣ်နံၣ်သိဆၢၣ်ဂ့ၤဖးဒိၣ်ဖဲန့ၣ်တဖျၢၣ် ဖဲတၢ်ကပၤန့ၣ် အိၣ်ဝဲဒၣ်ဒီးတဲဝဲခူဖးဒိၣ်ဖဲန့ၣ်တဘ့ၣ်နီၤ, ဒီးခူဖးဒိၣ်တဘ့ၣ်န့ၣ်န့ၣ် တဲဝဲဒၣ် ပှၤတကဒီၣ်ဘၣ်ပှၤစု ပှၤတလဲၤမၤဘၣ်ဝဲဒၣ်နီတဘျီဒံးဘၣ်နီၤ, ပှၤတကျီဘၣ်ပှၤစု ပှၤတကျီဘၣ်ဝဲဒၣ်ဖဲခူတဘ့ၣ်န့ၣ် အခိၣ်နီတဘျီဒံးဘၣ်. ဘၣ်ဆၣ်သနာ်က့ တၢ်တနံၤညါဒုး တံၤကျိသူန့ၣ်နီၤ, အဝဲလဲၤဒိးလီၤဘၣ်စုဒ့ဆိကတၢၢ်လီၤနီၤ, ဖဲသဝီတဖျၢၣ်န့ၣ်အပူၤန့ၣ်လၢ တံၤကျိသူန့ၣ် လဲၤဒိးန့ၢ်ဝဲဒၣ်လၢမုၢ်ဂၤန့ၣ်အလီၢ်န့ၣ် ဘျီန့ၣ်ဖဲန့ၣ်ဘျီန့ၣ် တံၤကျိသူလဲၤဒိးလီၤစုဒ့လံနီၤ, သဝီသးပှၢ်ဒုးထုးထီၣ်ဃဲတဘ့ၣ်န့ၣ် မ့မ့ၢ်လၢမုၢ်ဂၤတဂၤဃီလၢတံၤကျိသူလဲၤအီၣ်မ့ၤလၢအဟံၣ်တဂၤန့ၣ်ဒုး ဘံၣ်လီၤအမဲာ်လံနီၤ, ကွၢ်ဝဲတဘူၣ်ဘၣ် ကွၢ်ဝဲတဘူၣ်ဘၣ် ဘျီန့ၣ် ဘံၣ်လီၤအမဲာ်န့ၣ် တဲဝဲဒၣ် ဖိဒိၣ်ခွါဧၢ, ပှၤဝံသးစူၤဘၣ်မုၢ်ဂၤလီၤနီၤ, မုၢ်ဂၤဒုးအီၣ်နၤမ့ၤဒီး မုၢ်ဂၤသးကညီၤနၤအဃိန့ၣ်ဒီး နဲနာ်က့ဒီး လၢနစုဒ့ လၢမုၢ်ဂၤအဃိန့ၣ်ဒီး နစုဒ့ဘၣ်တိၢ်ဒီး ဝံသးစူၤလီၤ တဲဝဲ. အါတံၤကျိသူဒုးနံၤထီၣ်မိၢ်လံၤမိၢ်လံၤ, သဝီသးအကွၢ်ဟီဒၣ် အကွၢ်ဟီသဝီသးပှၢ်မဲာ်နံၤဒၣ်ဟီမိၢ်လံၤမိၢ်လံၤနီၤ, တံၤကျိသူတဲဝဲဒၣ် မုၢ်ဂၤ ကၠီထီၣ်နမဲာ်န့ၣ် မုၢ်ဂၤ, တဘၣ်ဘံၣ်နမဲာ်ယၤန့ၣ်တဂ့ၤ တဘၣ်သးကိၢ်တၢ်တဂ့ၤ ဖိဒိၣ်ခွါတဲနၤ, ကၠီထီၣ်နမဲာ်န့ၣ် ကွၢ်တၢ်ဟီဖိဒိၣ်ခွါထံထံန့ၣ် တဘၣ်ဘံၣ်နမဲာ်တဂ့ၤနီၤ. ဖဲဘျီဒီး မုၢ်ဂၤတၢ်နါဒုး ပှၢ်တုၤမ့ၢ်လၢဖိဒိၣ်ခွါန့ၣ် တဲဒၣ်ယၤ တံၤကျိသူတဲဒၣ်ဘျီန့ၣ် အဝဲကွၢ်လီၤနၤ, ကွၢ်ညါတံၤကျိသူန့ၣ် မဲာ်ချံကျိၣ်ထီနီၤ. ပှၤအါဒံအါဂၤဒုး တဲဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ် ဒုးကွၢ်ညါတံၤကျိသူန့ၣ် ပှီၤပှီၤနၤ. ဖဲလီၤသဝီသးပှၢ်ဒုး ပှၢ်ဖဲဒီး အဃဲကနၣ်တဘ့ၣ်န့ၣ် ဒုးဒွးဒုးကကျီလၢထီၣ်တဲဖြးတထံၣ်ဃီလီၤမး ထုးထီၣ်ညါဃဲပပဒၢန့ၣ်လီၤ, ဒီးဒီတခူလီၤဝဲဒၣ်ဒီးတံၤကျိသူအစုဒ့ဒီးခူခိၣ်ဖဲန့ၣ်ဘၣ်ဘၣ်န့ၣ်, သဝီသးပှၢ်တဲဝဲဒၣ်, သုအဲၣ်ဒိးထံၣ်လံဧါ, ပှၤတဲပှၤအဲၣ်ဒိးထံၣ်လံ, ကန့ၣ်နီၤ ဒူဖိသဝီဖိကျါန့ၣ်, ဖဲန့ၣ်ဒီးကျီလီၤညါတံၤကျိသူအစုဒ့တခီန့ၣ် ပပဒၢန့ၣ်နီၤ, လၢကျီလီၤဝဲတထံၣ်ဃီန့ၣ် တဲဝဲဒၣ်ဃဲတဘ့ၣ်န့ၣ်န့ၣ် အကနၣ်ပီညီတက့ၢ်တဲဝဲဒၣ် ဝ့ၢ်, ကျီတၢ်ပှၤစုဒ့ဒီး ဃဲပီ ဃဲကနၣ်ပီဝဲတက့ၢ်, စုဒ့တထီၣ်တဲဒီး ဃဲကနၣ်ပီတက့ၢ်ထံၣ်ဒီး, သဝီသးပှၢ်ဖုးသးလၢကၠီနၤတဘျီန့ၣ်, ဝ့ၢ်, ပှၤအါဒံအါဂၤသဝီဖိကျါနာ်က့ဒုးဖုးသးလၢကၠီနၤ ပှၤတဲ ပှၤစုဒ့တခီမးကလီၤ, တလီၤဆီမ့ၢ်ပှၤကျီလ့ကပၤဒီး တဲဝဲဒၣ်အံၤ, ဖဲန့ၣ်ဝံၤဘျီဒုးပှၤ သဝီသးပှၢ်ဒုးသးတမံဘၣ်နၤ သဝီသးပှၢ်တဲဝဲဒၣ် ဟ့ၣ်, တန့ၢ်ဒံးဘၣ် ဘၣ်ကျီဒံးအသီတထံၣ်နီၤတဲဝဲ, ပှၢ် တဝီသးပှၢ်န့ၣ် အကျီထးလီၤဒီးတထံၣ်နီၤ, ဃဲကနၣ်ပီဒီးတက့ၢ်နၤ တုၤမ့ၢ်လၢဃဲကနၣ်ပီဒီးတက့ၢ်လီၤဒုး တဘျီညါန့ၣ်ဒုး ပှၤဖုးသးလၢကၠီဒီသဝီန့ၣ် တံၤကျိၣ်သူတဲဝဲဒၣ် ယဒုးကျီနၤခံထံလီၤ. မ့မ့ၢ်လၢသၢထံၣ်ဒုးဘၣ်က့ၤလၢနကစၢ်စုလီၤ သဝီသးပှၢ်. ဝ့ၢ်သဝီသးပှၢ်ကျီသၢထံၣ်ဘူၣ်လၢဝဲလဲၣ်. ဖဲန့ၣ်ဝံၤဒုးသဝီသးပှၢ်န့ၣ်နီၤ တဲဘၣ်ဝဲဒၣ်တံၤကျိၣ်သူန့ၣ် ဖိဒိၣ်ခွါဧၢနီၤ မ့မ့ၢ်လၢသၢထံၣ်ဒုး ဖါတံၢ်တကျီနၤလၢၤယံၤဘၣ်နီၤ, ဖါတံၢ်ကကျီနၤကျီလီၤခံထံလီၤနီၤ. ဖဲန့ၣ်ဘျီဒုးတံၤကျိၣ်သူကွၢ်လီၤစုဒ့ဒၣ်ကဲပနူၤထီၣ်ညီတဘိခံဘိယံၤနၤ, တတိဘၣ်တတိယံၤဘၣ်ဒီး တနုာ်ဘၣ်နာ်က့ဒ်သိး အလီၢ်ညီခံဘိဒီး ထီၣ်ညီထီၣ်ညီတစဲးနမှဲးယံၤနီၤ. ဖဲန့ၣ်ဘျီဒုးတံၤကျိၣ်သူဒုး ကွၢ်လီၤဝဲဒၣ်မုၢ်ဂၤန့ၣ် မ့ၢ်တဲ မုၢ်ဂၤဧၢနီၤ, တၢ်ဘျုးတၢ်ဖှိၣ်လၢနဒုးအီၣ်ယၤမ့ၤဖဲမဟါန့ၣ်လီၤနီၤ. ဒီးဖဲန့ၣ်ဝံၤတကၠိၢ်ဖိန့ၣ် သဝီသးပှၢ်န့ၣ် ပှၤကွၢ်ဝဲဒၣ်တံၤကျိၣ်သူတဂၤဒုးလီၤဆီနၤ အဃိန့ၣ်ဒီး အဝဲကိးဝဲဒၣ်တံၤကျိၣ်သူန့ၣ် တဲဝဲဒၣ် ဖိဒိၣ်ခွါ တနံၤညါန့ၣ် လဲၤအီၣ်မ့ၤဒီးဖါတံၢ်လၢဖါတံၢ်ဟံၣ်န့ၣ်, မုၢ်ဆါခီဒုးလဲၤအီၣ်မ့ၤဒီးဖါတံၢ်အ့စ့လီၤ. မ့မ့ၢ်မုၢ်ဆါခီန့ၣ်နီၤ ပတူၢ်လိာ်ပှၤတမှံၤပှၤတပျီၤ, ပဒုးအီၣ်ပှၤတမှံၤပှၤတပျီၤအမ့ၤလီၤ. ဘၣ်ဆၣ်နာ်က့လီၤဆီလီၤလၢမုၢ်ဟါလီၤခီတခါလီၤနီၤ. ဘၣ်မနုၤဃိလဲၣ်န့ၣ် ဒ်သိးဖါတံၢ်သဝီဖဲန့ၣ် ဖါတံၢ်ဘၣ်တဲဒၣ်ကန့ၣ် ဒ်သိးလၢမုၢ်ဟါလီၤခီပှၤတပျဲထီၣ်ပှၤညီလၢဟံၣ်ပူၤလၢၤဘၣ်န့ၣ် လဲၤလိၣ်ကလဲၣ်န့ၣ် တၢ်ဂ့ၢ်တၢ်ကျိၤဒ်အံၤလီၤ ဖါတံၢ်ကတဲနၤ. ဘျီန့ၣ် အဝဲပီၢ်လိာ်သးခံန့ၣ် လဲၤဝဲဒၣ်လၢ တံၤကျိၣ်သူန့ၣ် လဲၤဝဲဒၣ်လၢသဝီသးပှၢ်ဟံၣ်န့ၣ်, ဘျီန့ၣ်သဝီသးပှၢ်န့ၣ် ဖီဒုးအီၣ်တၢ်ဝံၣ်တၢ်ဆၢအံၤနီၤ မ့ၢ်ဘၣ်တဲတၢ်ဖံးတၢ်ညၣ်ဆီမုၢ်ဆီညၣ်ဂီၤကဒံကဒါနီၤ. ဘျီန့ၣ် သဝီသးပှၢ်တဲဝဲဒၣ်တံၤကျိၣ်သူန့ၣ် တဲဝဲဒၣ်ဒ်အံၤနီၤ ဖိဒိၣ်ခွါဧၢ, လၢညါကၢန့ၣ် ပပျဲနုာ်ပှၤသဝီ, ပပျဲထီၣ်ပှၤကညီလၢပှၤဟံၣ်ပူၤတၢ်ဟီ, ဘၣ်ဆၣ်သနာ်က့နီၤ, တုၤမ့ၢ်ဝဲဒၣ်တၢ်ကဲထီၣ်သးလၢပသဝီပူၤန့ၣ် သၢဘျီလွံၢ်ဘျီလၢ ပှၤဟဲထီၣ်လၢမုၢ်နၤခါလီၤန့ၣ် ပှၤထီၣ်မံပှၤဖိမုၣ်တဝဲ, ပှၤထီၣ်မံပှၤဖိမုၣ်တကးဘၣ် ပှၤမၤသံဒီးပှၤမိၢ်ပှၤပၢ်လီၤန့ၣ်, တုၤမ့ၢ်လၢပှၤဖိမုၣ်ဒၢထီၣ်ဝံၤအလီၢ်ခံန့ၣ် ပှၤတကွၢ်ပှၤဖိမုၣ်လၢၤဘၣ်လီၤ ပှၤစံၣ်မုၢ်စံၣ်ဖျိးနီၤ ပလူၤက့ၤပှၤကညီတဘၣ်လၢၤဘၣ် တမံၤ, အသီတမံၤနာ်က့န့ၣ်နီၤ, ပှၤအါဒံအါဂၤပှၤတနီၤနီၤန့ၣ် တုၤမ့ၢ်လၢဟဲထီၣ် ဟဲလၢဟံၣ်ပူၤ ဟဲလၢဒူသဝီပူၤ ဟဲထီၣ်လၢပှၤဟံၣ်ပှၤဃီလၢမုၢ်နၤခီဘျီန့ၣ်နီၤ, ဟးဟုၣ်တၢ်နၤဧၢတဝဲ, ဟးဟုၣ်တၢ်တကးတဘၣ် ဟုၣ်ဒီးပှၤကျိ ဟုၣ်ဒီးပှၤစ့ ဟုၣ်ဒီးပှၤဖဲထူပှၤနၢ်ဒ့း, ခီဖျိလၢပှၤဟဲဟုၣ်ပှၤဟဲမၤဟးဂီၤတၢ်ကန့ၣ်အဃိန့ၣ်န့ၣ်, ပတပျဲထီၣ်ပှၤကညီလၢဟံၣ်ပူၤလၢၤဘၣ်နီၤ ဒီးအသီတမံၤန့ၣ် ပှၤအါဒံအါဂၤန့ၣ်နီၤ, ပှၤအါဒံအါဂၤဘၣ် တၢ်ကဲထီၣ်သးန့ၣ် အါတက့ၢ်လၢမုၢ်နၤခီလီၤ. ပှၤမ့ၢ်ဟဲလံန့ၣ် မုၢ်နၤခီလံန့ၣ် ပှၤ ဟးအိၣ်ကိးပှၤဖိမုၣ်ဖိမၢၤ ဟးအီသံးအီမ့ၤနၤ တဲဝဲဒၣ်, ဟးအီသံးအီမ့ၤလၢပှၤဟံၣ်ဘျီန့ၣ် မၤပြူထီၣ်ဒၣ်ထိပှၤကူပှၤကညီ မၤဒၢၣ်မၤလီၤ ပဒူဖိသဝီဖိတကးဒံးဘၣ်န့ၣ်, တုၤဒၣ်လဲာ်လၢပဒူဖိသဝီဖိန့ၣ်နီၤ ပှၤဘၣ်ပှၤမၤသံမၤဝီဝဲနီၤ. ပှၤကန့ၣ်ဘျီဒီး တံၤကျိၣ်သူတဲဒီး သဝီသးပှၢ်, နတၢ်သိၣ်တၢ်သီမိၢ်ယါန့ၣ်ဟီဒုးအဂ့ၤယံလီၤမး, ဘၣ်ဆၣ်သနာ်က့ဒီး ဘၣ်ဆၣ်သနာ်က့န့ၣ်နီၤ, တ့ထီၣ်န့ၢ်ဒၢးတဖျၢၣ်လၢသဝီချၢဃံန့ၣ်, တ့ထီၣ်န့ၢ်ပှၤတမှံၤယၤဒၢးတဖျၢၣ်န့ၣ်, ဒ်သိးပှၤတမှံၤတပျီၤမ့ၢ်လ့ၣ်ထီၣ်လ့ၣ်လိၤဒီး မ့ၢ်အဲၣ်ဒိးအီၣ်မ့ၤအီၣ်ထံဧါ, မ့ၢ်အဲၣ်ဒိးမံဧါ, မံဒၣ်ဝဲ ကကၠီဒၣ်ဝဲဒီး အကစၢ်တၢ်အီၣ်တၢ်အီ အကစၢ်မ့ၤဘိၣ်မ့ၤထံဆွံန့ၣ်, ဒီးအကစၢ်ဖီဒၣ်ဝဲ ကမံဒၣ်ဝဲလၢဒၢးတဖျၢၣ်န့ၣ်အပူၤန့ၣ် တ့ထီၣ်န့ၢ်အီၤနီၤ. တုၤမ့ၢ်လၢတံၤကျိၣ်သူတဲသဝီသးပှၢ်လီၤဒီး သဝီသးပှၢ်န့ၣ်ဒုး အၢၣ်လီၤဝဲဒၣ်တံၤကျိၣ်သူလၢ ကတ့ထီၣ်ဝဲဒၣ်ပှၤတမှံၤယၤဒၢးလၢ ပှၤတမှံၤတပျီၤလ့ၣ်ထီၣ်လ့ၣ်လိၤအဂီၢ်န့ၣ် ဒၢးတဖျၢၣ်နီၤ. ဘျီတံၤကျိၣ်သူန့ၣ်နီၤ, အဝဲအီၣ်မ့ၤတချုးဝံၤန့ၣ် သဝီသးပှၢ်သံကွၢ်ဒီးနၤ ဖိဒိၣ်ခွါ, ဒီးနစုဒ့တခီ ဖါတံၢ်ကျီဝဲလၢသးအီၣ်သူနၤ, ဖါတံၢ်ကျီခံထံၣ်ညါ ဖါတံၢ်ဃဲနၤဘၢၣ်ငါဒွဲၣ်ဒီး ဖါတံၢ်ပၢ်လၢဃဲလၢအအ့ၣ်ကတၢၢ်ဒီး ဃဲလၢအမၤကတၢၢ်ဒီး ဃဲကါလ့ဒီး အဃိန့ၣ်ဒီး ဖါတံၢ်ကျီနၤခံထံၣ်ဒီး ဖါတံၢ်ဃဲကနၣ်ပီဝဲခံဘ့ၣ်ခံက့နၤ, အဃိန့ၣ် မ့ၢ်နစုဒ့တခီ မ့ၢ်နစုဒ့လၢၢ်နစုဒ့လ့ဟီ ဖိဒိၣ်ခွါ ဖဲလီၤန့ၣ် တံၤကျိၣ်သူတဲအီၤဒီး အါတံၢ် ဘၣ်ဃးလၢဖိဒိၣ်ခွါစုဒ့ခီဒုး တမ့ၢ်လၢၢ်မ့ၢ်လ့ယဲၢ်ဘၣ်နၤ, တၢ်အံၤဒုးသ့ၣ်ညါယဲၢ်ဘၣ်နၤ, ဒီး တၢ်ဂ့ၤတၢ်ဝါဒုးအိၣ်မး တစဲးနမှဲးကန့ၣ်, အလါ ဖိဒိၣ်ခွါ, ပှၢ်နၤ, ဖါတံၢ်ကတဲနၤဒ်အံၤနီၤ, ပှၢ်မ့ၢ်ဘၣ်ဃးညီလၢနတၢ်ဂ့ၤတၢ်ဝါ နတၢ်သ့တၢ်ဘၣ်တခါဒုး နတၢ်ဂ့ၤတၢ်ဝါတခါဒုး နတၢ်ပံတၢ်ကျၢၤတခါဒုးန့ၣ်နီၤ ဘၣ်ဃးလၢနတၢ်ကျၢၤတခါဒုးန့ၣ် ဖါတံၢ်တဲနၤ, ပှၢ် ဖါတံၢ်သ့ၣ်ညါဝဲဒၣ်ဖါတံၢ်သကိးအိၣ်တဂၤနီၤ, ဖါတံၢ်သကိးတဂၤန့ၣ်ဒုး ပှၢ်မ့ၢ်ပှၤန့ၣ်ဒုး မ့ၢ်ဘၣ်တဲတီတီန့ၣ်ဒုး အလိၣ်ဘၣ်ဝဲဒၣ်ပှၤလၢ ဒ်သိးပံကျၢၤလီၤ, လိၣ်ဘၣ်ဝဲဒၣ်ပျဲၢ်န့ၣ် လိၣ်ဘၣ်ဝဲဒၣ်ပှၤလၢ အတၢ်သ့တၢ်ဘၣ်ဒ်သိးလၢတၢ်ပံတၢ်ကျၢၤအိၣ်လီၤနၤ, အဃိန့ၣ်န့ၣ် ဖါတံၢ်ကတဲနၤနၤ, နမ့ၢ်လဲၤဘၣ်လၢဖါတံၢ်သကိးတဂၤန့ၣ် အိၣ်တၢ်လီၢ်ဒုး ဘၣ်သ့ၣ်သ့ၣ်ဒုးနၤအံၤဒုး ဖ ဖါတံၢ်သကိးတဂၤန့ၣ်ဒုး ကအဲၣ်နၤဖးဒိၣ်ညါ, တကးဒံးဘၣ်ဖါတံၢ်သကိးန့ၣ်နီၤ, မ့ၢ်ပှၤတဂၤလၢ မၤအီၣ်စံးဘှီယ့နီၤ, ဘၣ်တဲမၤအီၣ်မီခိၣ်သ့ၣ် ဘၣ်ဂီၢ်လီၤဘၣ်န့ၣ်, ဘၣ်တဲဒုးအကျိၣ်စ့သ့ၣ်အိၣ်ယ့ၤ, မ့ၢ်ဘၣ်တဲလၢပှၤပတီၢ်မုၣ်ဖိအကျိာ်န့ၣ်ဒုး ဖါတံၢ်သကိးတဂၤန့ၣ်ဒုး ကဲလၢပှၤကျိၣ်စ့အိၣ်တဂၤလီၤ. ဒီးဖဲန့ၣ်ဘျီဒုးတံကျိၣ်သူတဲဝဲဒၣ်ဒီး အအိၣ်တၢ်လီၢ်တၢ်ဆိး အအိၣ်ဆိးတၢ်လီၢ်ဖဲလဲၣ်နၤ. ဖဲလီၤဒုးသဝီသးပှၢ်တဲဟီဒီး ဖိဒိၣ်ခွါမ့ၢ်ကန့ၣ်ခီန့ၣ် တလိၣ်ဘၣ်, နမ့ၢ်အဲၣ်ဒိးလဲၤဘၣ်ပသး နမ့ၢ်အဲၣ်ဒိးလဲၤဘၣ်သးနီၢ်နီၢ်ကီၢ်ကီၢ်န့ၣ်နီၤ, ဖါတံၢ်သဝီသးပှၢ်ကလဲၤဆှၢနၤ. ဒီးစးထီၣ်သးဖဲန့ၣ်ဝံၤဘျီဒုး ဖါတံၢ်သဝီသးပှၢ်န့ၣ်ဒုး ဝံထီၣ်ထၢဝံထီၣ်မီဝံထီၣ်ဒီးအကူကၤယ့နီၤ တဘျီန့ၣ် ဒီးတံကျိၣ်သူနာ်က့ဘၣ်သူၣ်ဘၣ်သးလၢကအဲၣ်ဒိးလဲၤဝဲဒၣ်လၢတၢ်လီၢ်တတီၤန့ၣ်နီၤ. ဖဲန့ၣ်ဘျီဒုးသဝီသးပှၢ်န့ၣ်လဲၤ လဲၤဆှၢဝဲဒၣ်တံကျိၣ်သူနီၤ, လဲၤပီၢ်လိာ်သးခံခံဂၤန့ၣ်လဲၤနီၤ. လဲၤလၢကျဲဘျီဒုးတံကျိၣ်သူန့ၣ်တဲဝဲဒၣ် ဖါတံၢ်သဝီသးပှၢ်န့ၣ်တဲဝဲဒၣ်နၤ မ့မ့ၢ်လၢပယီၤဒုး ပှၤယသးဆါဖးဆါညါနၤတဲဝဲ, နာ်က့ဟီဒုးဒီးယမၤတဘၣ်လၢၤဘၣ်တဘျီညါ ယဟဲထီၣ်တၢ်လီၢ်လၢတကပၤန့ၣ်, မ့ၢ်ဘၣ်တဲပယီၤသ့ၣ်ဒုးအိၣ်စှၤလီၤဖးဒိၣ်နီၤ. တၢ်ဘၣ်မနုၤဃိလဲၣ် ဘၣ်မနုၤဃိလဲၣ်န့ၣ်နီၤ, ဘူးလီၤလၢကီၢ်ဆၢတကပၤလံနီၤ ဖဲန့ၣ်န့ၣ် ဘူးလီၤလၢကီၢ်ပယီၤဒီးယိၤကီၢ်ဆၢနီၤဖဲန့ၣ်. ဖဲန့ၣ်ဘျီဒုး မ့ၢ်ဘၣ်တဲလၢဖါတံၢ်တဂၤန့ၣ် ဖါတံၢ်သဝီသးပှၢ်န့ၣ် လဲၤဆှၢဝဲဒၣ်တံကျိၣ်သူဘျီဒီး လဲၤမ့ၢ်ဘၣ်တဲလၢအဖုၣ်န့ၣ်နီၤ. ဖါတံၢ်သဝီသးပှၢ်တဂၤန့ၣ် လဲၤတုၤဝဲဒၣ်လၢ အသကိးတဂၤန့ၣ် အိၣ်တၢ်လီၢ်န့ၣ်လီၤနီၤ. ဒီးတုၤမ့ၢ်လၢ အဝဲလဲၤထံၣ်ဝဲဒၣ်သကိးတဂၤဘျီဒီး အသကိးတဲအီၤဒီး အ့ ဒီးဒိၣ်ဖုဒီး တမ့ၢ်ဘၣ်နၤ, နလီၤမၢ်ဖးယံာ်လံ မၤကီသးကလဲၣ် နအိၣ်နဆိးလၢနဒူနသဝီန့ၣ်, ဒီးတမ့ၢ်ဘၣ်နလီၤမၢ်ဖးယံာ်နီၤ. ဖဲဘျီဒုဒီး ဖါတံၢ်သဝီသးပှၢ်န့ၣ် ဒိၣ်ဖုတဲအီၤဒီး အၢ ဒီး သ့ၣ်ညါဘၣ်နီၤ, ဒီးမၤကလဲၣ်မၤကလီၤဒီး အိၣ်ကလီၤ လုၢ်အီၣ်သးသမူကလီၤနီၤ. ဒီးဖဲန့ၣ်ဘျီဒုတၢ်တဲအီၤနၤ ဒီးနဟဲကွဲဒီးမတၤတဂၤလီၤ, နဖိဒိၣ်ဧါ နတကိးဧါ. ဒီးဖါတံၢ်သဝီသးပှၢ်တဲဝဲဒၣ် အၢ ယဟဲကွဲဒၣ်ဖိဒိၣ်ခွါတဂၤဒုး, အ့ ဟဲက့ၤဃီလံ, ဟဲက့ၤဃီလံ, ဟဲက့ၤဆ့ၣ်နီၤလံမး, ဟဲဆ့ၣ်နီၤလံတစဲးဖိနၤ, အဲၣ်ဒိးတဲနၤတၢ်ဂ့ၢ်တၢ်ကျိၤလၢအမုာ်တခါ တဲဝဲဒၣ်. ဘျီဒီးမ့ၢ်ဘၣ်တဲလၢအသကိးသထ့တဂၤန့ၣ်ဒုး, သထ့ဖးဒိၣ်လီၤ တမ့ၢ်ပှၤကလီကလါဘၣ်နီၤ ကဲပှၤလၢသထ့လီၤနီၤ တဲဝဲဒၣ်. အသကိးသထ့တဂၤန့ၣ်ဒုး ဟဲဃီၤလၢအအိၣ်ဘျီန့ၣ် ဆ့ၣ်နီၤတဲသကိးတၢ်ဃဲဃဲနၤ တဲသကိးတၢ်ဖဲန့ၣ်တပျၢ်ဘျီန့ၣ်နီၤ, ပှၢ်သဝီသးပှၢ်တဲဘၣ်သကိးသထ့န့ၣ်, အါ, သကိးဧၢနီၤ, ပှၢ်ဖိဒိၣ်ခွါတဂၤဒုး ပှၢ်ထံဆးလီၤ. တမ့ၢ်လၢတဲလံအီၤနၤဘၣ် ဖိဒိၣ်ခွါဒီးထံဆးလီၤ. မ့ၢ်တဲနၤတၢ်ကတိၤတထံၣ်ဃီလၢထံဆးလံန့ၣ် နဒွးဘၣ်လီၤ. လီၤဒီးသထ့န့ၣ်တဲဝဲဒၣ်ဒီး အၢ, မ့ၢ်ကန့ၣ်ဒုး တချုးလၢကကဲယပျဲၢ်ဒံးဘၣ်ဒီး ယကဘၣ်စးကွၢ်ဆိအီၤဒီးတဲဝဲ, ယကဘၣ်စးကွၢ်ဆိတမံၤမး, ဒ်လဲၣ်ဒ်လဲၣ်ဒီး ယကစးကွၢ်တမံၤလီၤ. မ့ၢ်ကဲထီၣ်လံန့ၣ် တဘၣ်နီတမံၤလၢၤဘၣ်, ကဘၣ်ကဲယပျဲၢ်နာ်က့သ့ၣ်ဒီး ယကပာ်လုၢ်ပာ်ပှ့ၤအီၤ, ပှၤကညီတဂၤလၢယကပာ်လုၢ်ပာ်ပှ့ၤအီၤအဂီၢ်န့ၣ်လီၤနီၤ. ဖဲန့ၣ်ဘျီဒီးတဲဝဲဒၣ် သထ့တဂၤန့ၣ်အီၤ, ဝၢ်ဃီၤထုးထီၣ်ကျိတကျီၢ်နီၤ. မ့ၢ်ကျိမတၤလဲၣ် ကျိမတၤလီၤဒီး တသ့ၣ်ညါဘၣ်နီၤ, ထုးထီၣ်ကျိတကျီၢ်လီၤတဲဝဲ. ထုးထီၣ်ကျိတကျီၢ်န့ၣ် ကွၢ်ဃီၤဝဲဒၣ်တံကျိၣ်သူမဲာ်တဲဝဲဒၣ် ဖိဒိၣ်ခွါနဒိးလီၤဘူးဧါ. ဝ့ၢ်, တံကျိၣ်သူကွၢ်ထံၣ်ဃီ ဖိဒိၣ်ခွါနဒိးလီၤဘူးဧါ, တံကျိၣ်သူတဲဒိးလီၤဘူးဝဲသုတဲဝဲ. ဒီးနကမၤကၢ်လီၤ, ဒီးကခးနၤယၤတဲဝဲ. ဒီးန့ၢ်မးလဲၣ်ဖါတံၢ်, လဲၣ်, န့ၢ်မးလဲၣ်ဖါတံၢ်ဝဲလဲၣ်, န့ၢ်မးလဲၣ်သထ့ တဲဝဲမး. အဝဲဒီးကွၢ်ထီၣ်ဝဲဒၣ်သထ့မဲာ်တဲဝဲဒၣ် န့ၢ်မးလဲၣ်သထ့. ဖဲလီၤဒီး အဝဲလဲၤဃီၤတဖဲတၢ်ကပၤဒီး မၢဆၢထီၣ်ဘျၢဘျၢန့ၣ် ပှၢ်သထ့ဂီၢ်လီၤကျိလံနီၤ. သထ့ဂီၢ်လီၤကျိလိၤလိၤဖဲအအိၣ်န့ၣ် သထ့ခွဲးလီၤဒ်ပအိၣ်လၢလံ. လၢသထ့ခွဲးလီၤပအိၣ်လီၤနာ်က့တဲဝဲဒၣ် မ့မ့ၢ်လၢတံကျိၣ်သူန့ၣ်နီၤ, တဘၣ်နီတမံၤဘၣ်နၤ. ဆ့ကၤန့ၣ် အတၢ်နုာ်ကီးမးတကိးတဲဝဲဒၣ်. မ့မ့ၢ်လၢအဘ့ၣ်အကုဒီး တဘၣ်နီတမံၤဘၣ်နၤ. ပှၢ်တဝီသးပှၢ်တဲဝဲ, ပှၢ်ထံဆးဖိဒိၣ်ခွါဂၤဒီး, မ့မ့ၢ်လၢယကျီဒီးယကျီကွၢ်ဝံၤလံနၤ, ယဃဲကနၣ်နၤဘၢၣ်ငါတဘ့ၣ်ပီၢ်ခံက့ညါ. အဝဲဟဲတဲဝဲဒၣ် အတဲကၠီၤဝဲဒၣ်သထ့န့ၣ် ဘျီဒီးအသကိးသထ့ဒၣ်န့ၣ် တဲဝဲဒၣ်, မ့ၢ်ကၢ်န့ၣ်ခီန့ၣ် ဖိဒိၣ်ခွါတဂၤဒီး ယကဘၣ်ပာ်လၢယခီၣ်ထံးလီၤ. ယကဘၣ်ပာ်လၢခီၣ်ထံးကၢ်လဲၣ်န့ၣ်, မ့မ့ၢ်လၢပှၤအဂၤတနီၤန့ၣ်ဒီး ယကဘၣ်ပျဲလီၤလၢတၢ်မဲာ်ညါန့ၣ်လီၤ. ပှၢ်မ့မ့ၢ်ပှၤဂၤဒီး လီၤဆီလၢယဂီၢ်တကဲနၤ, အဃိန့ၣ်ဒီး ယကဘၣ်ပာ်လၢယခီၣ်ထံးနီၤ. ဖဲန့ၣ်ဒီးသထ့န့ၣ် ကိးတံၢ်ဝဲဒၣ်တံကျိၣ်သူလၢအခီၣ်ထံးလီၤတဘျီန့ၣ်. ဖဲန့ၣ်န့ၣ်နီၤ ဖါတံၢ်သဝီသးပှၢ်န့ၣ်ဒီး တဲဝဲဒၣ်သကိးဖိတဂၤန့ၣ်အီၤ, အသကိးဖိလၢသဝီသးပှၢ်န့ၣ် တၢ်ဟ့ၣ်လီၤဝဲဒၣ် စ့တမၢတဲဝဲဒၣ်. ခီဖျိလၢတၢ်ဃုန့ၢ်အီၤတံၤကျိၣ်သူဘၣ်အဃိန့ၣ်, တၢ်ဃုန့ၢ်ဝဲဒၣ်ပှၤပံပှၤကျၢၤဘၣ်အဃိန့ၣ်နီၤ, တၢ်ဟ့ၣ်လီၤဝဲဒၣ်စ့တမၢနီၤ. အိၣ်ဖဲန့ၣ်ကၠီၤစ့တမၢတစှၤဘၣ်နီၤ, နမ့ၢ်တကဲသထ့ဘၣ်ဒီး နစ့တအိၣ်ဘၣ်တမၢဒီး ဒီးမ့ၢ်ဘၣ်တဲဖဲန့ၣ်ဘျီဒီး တၢ်တဲဝဲဒၣ်လၢတံၤကျိၣ်သူန့ၣ်နီၤ, သထ့ပှၤကညီတၢ်န့ၣ်လီၤ. ပှၤကညီလီၤတၢ်တဲဝဲဒၣ်, ပှၤကညီသထ့တၢ်န့ၣ်ဒီး ကိးတ့ၢ်ဝဲဒၣ်တံၤကျိၣ်သူလၢအခီၣ်ထံးလီၤန့ၣ် တဲဝဲဒၣ်ဖိဒိၣ်ခွါနီၤ, နၤဒီးတမံၤတမံၤဒီး မ့ၢ်လဲၤဂ့ၤတလိၣ်ဂ့ၤတလိၣ်ဂ့ၤဒီး နကဘၣ်ပိာ်ဖါတံၢ်ခံနီၤ နဲဒၣ်အံၤ, နကဘၣ်အိၣ်လၢဖါတံၢ်ခီၣ်ထံးလီၤ. ဖဲန့ၣ်ဘျီဒီးတံၤကျိၣ်သူတဲဒီး အိၣ်ယၤနီၤ ဘၣ်နီတမံၤဧါ. ဖဲန့ၣ်ဘျီဒီးတံၤကျိၣ်သူန့ၣ် ပိာ်ဝဲဒၣ်သထ့တၢ်န့ၣ်ခံနီၤ စးထီၣ်ဖဲန့ၣ် မ့မ့ၢ်လၢတဲဝဲဒၣ်သဝီသးပှၢ်ဒီး စံးဘျုးစံးဖှိၣ်ဝဲဒၣ်တံၤကျိၣ်သူယဲၢ်နၤ ကၢထီၣ်ခံဟဲက့ၤသွါနီၤ. ပှၢ်န့ၢ်ဘၣ်ဒီးစ့တမၢဒီးသူၣ်ခုသးခုဟဲက့ၤသွါ, တံၤကျိၣ်သူဒီးပိာ်ထီၣ်သထ့ခံလံတဘျီန့ၣ်, ဒီးတၢ်တဲဝဲဒၣ်လၢသထ့အပျဲၢ်ဖိလၢ တံၤကျိၣ်သူလဲၤမၤသကိးတၢ်ဒီးသထ့တၢ်န့ၣ် အပျဲၢ်ကျါန့ၣ်, ပှၢ်တဲဝဲဒၣ်အပျဲၢ်ကျါနာ်က့ဒီး ပှၤ မ့ၢ်တဲပှၤဆးလံကံကိးဂၤဒဲးလီၤတဲဝဲ, ပှၤမၤသးလၢ ကးငါကးငါ ပှၤမၤသးကၢဘှၢကၢဘှၢ ပှၤမၤသး ဒ်သိး ကဘှၢကဘှၢန့ၣ်တအိၣ်ဘၣ် အါတက့ၢ်လၢပှၤပ့ၢ်ပှၤဖျဲၣ် ပှၤဆှါသ့ၣ်လီၤနီၤ. အါတက့ၢ်လၢပှၤမၤသးလၢပှၤလံကျိပှၤပ့ၢ်ထီၣ်သးလဲၤလဲၤလီၤတဲဝဲ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢတံၤကျိၣ်သူန့ၣ်ပိာ်ဝဲဒၣ်အသထ့ခံဘျီန့ၣ်, ပှၢ်ပှၤအါဂၤဒီးတဲသကိးနၤ ဒီးသထ့ဒီး အပျဲၢ်ကျါန့ၣ် သထ့အပျဲၢ်ကျါန့ၣ် တဲဒီး သထ့ဒီးကလဲၣ်, နပှၤတဂၤ ဒၣ်ရဲၣ်လၢဟးပိာ်လၢနခံလံဧါ. ဒီးဖဲန့ၣ်ဘျီန့ၣ် သထ့န့ၣ်ကွၢ်လီၤဝဲဒၣ်ပှၤလၢအဂၤသ့ၣ်တဖၣ်န့ၣ်အမဲာ်န့ၣ် တဲဝဲဒၣ်နီၤ, ဒီးအဝဲဒုးမ့ၢ်ဝဲဒၣ်သုတံၤသုသကိးလီၤနီၤ, သုသကိးဟဲသီတဂၤဒီးလံအဃိန့ၣ်, ဒီးမ့ၢ်ဘၣ်တဲဖဲန့ၣ်ဘျီဒီး သထ့န့ၣ် အပျဲၢ်ဖိအပှၤလၢအဂၤရဲၣ်န့ၣ်နီၤ, ကွၢ်ဝဲဒၣ်တံၤကျိၣ်သူန့ၣ်တဘျီတဘျီနီၤ. ဖဲန့ၣ်ဘျီဒီးတံၤကျိၣ်သူန့ၣ်နီၤ သထ့န့ၣ်ကိးလၢအခီၣ်ထံးလီၤ. ဒီးဘၣ်တနံၤနၤ တဲဝဲဒၣ်တၢ် သထ့တၢ်န့ၣ် အဝဲန့ၣ်မၤကၤအီၣ်မီၤခိၣ်ဒ်သိး ဆါကျီၢ်ဆါပနၢ်ဆါကသ့ၣ်ဆါကဆီနီၤ. တဘျီန့ၣ်န့ၣ် ကဆါကလဲၤဆါဝဲဒၣ်ကဆီခံဒုနၤဧၢ တဲဝဲ. သထ့တၢ်န့ၣ် ကလဲၤဆါဝဲဒၣ်ကဆီခံဒုန့ၣ်နီၤ, ကဘၣ်လဲၤလီၤဝဲဒၣ်လၢယိၤကီၢ်တကပၤ တၢ်လီၢ်န့ၣ် ကဘၣ်လဲၤခီဖျိဝဲဒၣ် ယိၤကီၢ်ကီၢ်ဆၢဒီးပှၤ ပယီၤကီၢ်ဆၢန့ၣ် ကဘၣ်လဲၤခီဖျိဝဲဒၣ်န့ၣ်နီၤ, အဝဲန့ၣ်ကဘၣ်လဲၤနုာ်လီၤလၢယိၤကီၢ်ပူၤတစဲးနီၤ. ဖဲန့ၣ်ဆၢကတီၢ်န့ၣ် သထ့န့ၣ်နီၤ, ကလဲၤဆါဝဲဒၣ်ကဆီခံဒုန့ၣ် တဲဝဲဒၣ်ကဆီဖါတဒုဒီး ကဆီမိၢ်တဒုနီၤ ဖဲန့ၣ် ဘျီန့ၣ် တၢ်ဆၢကတီၢ်ဘၣ်ဘူးထီၣ်ဝဲဒၣ်လၢပှၤကလဲၤဆါကဆီဘျီန့ၣ်ဒုး သထ့န့ၣ်တဲဘၣ်ဝဲဒၣ်တံၤကျိၣ်သူန့ၣ်, ပှၢ် ဖိဒိၣ်ခွါဧၢ, နဲဒၣ်န့ၣ်ဒုး ကိးလၢကျိၣ်သူနီၤ, ကျိၣ်သူဧၢ နၤဒုး ဆိကမိၣ်သးဒုး နကဘၣ်လဲၤပိာ်ပှၤခံလီၤတၢ်တဘျီညါ ဘၣ်မနုၤဃိလဲၣ်န့ၣ်နီၤ. လၢကျဲန့ၣ် တခီတဘျီန့ၣ် အိၣ်ဝဲဒၣ်ဒီးတမျၢ်သ့ၣ်တဖၣ်နီၤ. တကးဒံးဘၣ်န့ၣ်နီၤ, တၢ်လီၢ်လၢပကလဲၤလၢကျဲန့ၣ်န့ၣ် ပကလဲၤဝဲဒၣ်တၢ်လီၢ်လၢဒ်သိး တၢ်လီၢ်ဆူၣ်တစဲးနီၤ, အဃိန့ၣ်ဒုး နကဘၣ်လဲၤဒီးပှၤလီၤနီၤ. ဖဲလီၤန့ၣ် သထ့န့ၣ်က့ၤအကစၢ်လဲၤနီၤ, အကစၢ်ဒုးလဲၤပိာ်ပှၤခံလီၤ. တဘျီန့ၣ် တံၤကျိၣ်သူလဲၤလီၤ. ဒီးမ့မ့ၢ်လၢသထ့အပှၤတနီၤန့ၣ် ပာ်တ့ၢ်ဝဲနီၤ, မၢအိၣ်တ့ၢ်ကွၢ်ကျီၢ်ကွၢ်ပနၢ်ကွၢ်ကသ့ၣ်ကွၢ်ကဆီနီၤ. ဖဲမ့ၢ်လီၤဒုး တံၤကျိၣ်သူလဲၤလီၤ. အဝဲသ့ၣ်လဲၤကလဲၤဆါတၢ်ကဆီခံဒုမ့ၢ်ဖဲန့ၣ်ဆၢကတီၢ်န့ၣ် လဲၤလီၤတဲဝဲဒၣ် ပိာ်ထီၣ်ကျဲန့ၣ် လဲၤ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 တုၤဝဲဒၣ်လၢကီၢ်ဆၢတၢ်လီၢ်တတီၤနီၤ. ယိၤဒီးပယီၤအကီၢ်ဆၢတၢ်လီၢ်တတီၤဘျီန့ၣ် တဲဝဲဒၣ် ဖဲန့ၣ်နၤဧၢ, ပှၤနၢ်ဟူဝဲဒၣ်လၢပှၤတဲပှၤဟးထီၣ်တဖှဲးနၤ, ပှၤထံၣ်ဝဲဒၣ်လၢအဟဲမံလၢသဝီန့ၣ် တနၤဝံၤဘျီန့ၣ် ဟးထီၣ်လံ. အဃိန့ၣ်န့ၣ် မ့ၢ်အကလဲၤဖဲလဲၣ်အခိၣ်ကလိၤဖဲလဲၣ်တကပၤလဲၣ်နီၤ ပှၤတဲဒီး, ဒီးဖဲန့ၣ်ဘျီဒုး မ့ၢ်ဘၣ်တဲလၢ တံၤကျိၣ်သူအသထ့န့ၣ် သံကွၢ်ဒီးမတၤတဖှဲးလဲၣ်နီၤ တဲဝဲ. ပှၤသဝီဖိန့ၣ်တဲအီၤနီၤ, တၢ်တနံၤညါဒုး နမ့ၢ်တလဲၤဒံးဘၣ်ဒုးဂ့ၤလီၤနၤ, ဘၣ်မနုၤဃိလဲၣ်န့ၣ်နီၤ. လၢကျဲန့ၣ် ကကဲထီၣ်မးတၢ်ကိၢ်တၢ်ဂီၤတၢ်ကီတၢ်ခဲလၢသုဂီၢ်တကးဒံးဘၣ်န့ၣ် သုကဆီန့ၣ် ခဲကနံၣ်န့ၣ် ကကဲထီၣ်မးပှၤတၢ်လီၤ. အဃိန့ၣ်န့ၣ် တဘၣ်လဲၤဒံးတဂ့ၤနီၤ, ပှၤတဲဝဲဒၣ်တံၤကျိၣ်သူအသထ့န့ၣ်. ဖဲမ့ၢ်လီၤဒုး မ့ၢ်ဘၣ်တဲဒၣ်တံၤကျိၣ်သူအသထ့တၢ်နာ်က့န့ၣ် သ့ၣ်မုၢ်နံၤဖးမုၢ်သီဒ်သိးလၢတၢ်ဆၢကတီၢ်န့ၣ် ဘူးထီၣ်ယဲၢ်လံမး. မ့ၢ်မံတ့ၢ်ဒီးဝဲဖဲန့ၣ် တနွံဒုး, မ့ၢ်ဘၣ်တဲမံမံတ့ၢ်ဒီးဝဲဖဲသဝီတဖျၢၣ်န့ၣ် တသီခံသီန့ၣ်နီၤ, လၢယိၤသထ့တၢ်န့ၣ်အီၤန့ၣ် မ့ၢ်ကခီဒံးဧါ တခီလၢၤဘၣ်န့ၣ်နီၤ. အကဲဝဲဒၣ်လၢအဝဲသ့ၣ်အဂီၢ်န့ၣ် ကဲတၢ်ကွၢ်စးယဲၢ်နီၤ. အဃိန့ၣ် အဝဲသ့ၣ်ဆဲးကျၢတဲကျၢၤလိာ်သးတၢ်ဝံၤဆိလံ ဝံၤကၠီလံနီၤ အခီပညီန့ၣ်. ဖဲန့ၣ်ဘျီဒုး တံၤကျိၣ်သူကွၢ်လီၤဝဲဒၣ်သထ့မဲာ်တဲဝဲဒၣ်ဒီး မၤကၢ်လီၤ, နတၢ်အိၣ်တၢ်ရဲၣ်တၢ်ကျဲၤလၢနကလဲၤဆါကဆီန့ၣ်. ဖဲန့ၣ်ဘျီဒီး သထ့တဲဝဲဒၣ် ဒ်လဲၣ်ဒ်လဲၣ်ဒီး ဘၣ်လဲၤလီၤနၤ. ပှၤတကၠိၢ်ဖိဘျီန့ၣ်နီၤ, ပ ပှၤသဝီဖိတဂၤဒီး ဟဲဃီၤဒီးလံနီၤ. ဟဲတဲဝဲဒၣ်တ့ကျိၣ်သူန့ၣ် တဲဝဲဒၣ် တမ့ၢ်ဘၣ်နီၤ, သုမ့ၢ်တလဲၤဘၣ်ဂ့ၤလီၤ, ပှၤလဲၤပှၤဟးထီၣ်တဖှဲး, ပှၤဟးထီၣ်တဖှဲးန့ၣ် ဟဲမံဝဲဒၣ်ဖဲပဒၢးန့ၣ် အတၢ်စံးတၢ်ကတိၤသ့ၣ်တဖၣ်န့ၣ်နီၤ ဟဲမံလၢပဟံၣ်ပဃီန့ၣ် တဲဒၣ်သ့ၣ်န့ၣ် တလိၤဒိၣ်ဒိၣ်ဘၣ်ပှၤဒိၣ်အံၤ, ပှၤဒိၣ်န့ၣ်ဒုး အအါမၢလံတကံၢ်နီၤ, တနီၤနီၤဒုး ပှၢ်ကၠီဒီးဃဲကၠီဒီးဘီကၠီဒီးကျိကလၢ်နီၤ. အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် တဲလိာ်သးဒၣ်န့ၣ် လၢကခိးတမျၢ်တၢ်လဲၤလဲၤလီၤ. အဃိန့ၣ်ဒုးဒီး မ့ၢ်ဘၣ်တဲန့ၣ် သုမိၣ်တ့ၢ်ဘၣ်စၢၤဒုးဂ့ၤနီၤ. ပှၤဟဲတဲအါဂၤအါဂၤဘျီန့ၣ် တ့ကျိၣ်သူဒုးတဲဝဲဒၣ်အါလၢသထ့, နဲနကဆိကမိၣ်ဒ်လဲၣ်နီၤ လၢနတၢ်လဲၤတဘျီညါအံၤန့ၣ်. ဖဲလီၤသထ့တဲဝဲဒၣ်ဒီး ပတၢ်ဒုးကွၢ်စးလံ ပမ့ၢ်တလဲၤဘၣ်ဒုးတညီဘၣ် ဘၣ်မနုၤဃိလဲၣ်န့ၣ် ပသ့ၣ်မုၢ်နံၤဖးမုၢ်သီဒီး သထ့လၢကပှ့ၤဒၣ်ဝဲကဆီန့ၣ်နီၤ. ပဆ့ဃာ်မုၢ်နံၤမုၢ်သီဝံၤကၠီလံနီၤ. အဃိန့ၣ်ဒုး ပကဘၣ်လဲၤလီၤနီၤ. ပှၤသထ့အပျဲၢ်ဖိအကျါတဂၤန့ၣ်ဒုး တဲဝဲဒၣ်အလၤလိၣ်ဝဲလဲၣ်နီၤ. ပှၤဟးနာ်က့သ့ၣ်ဒုး တမ့ၢ်ပဟးယိယဲဒီး ပကျိပာ်အံၤလီၤမး လၢပကျါပပှၤနာ်က့. ဒီးအဝဲသ့ၣ်အပှၤန့ၣ် မ့ၢ်ဘၣ်တဲန့ၣ် တ့ကျိၣ်သူအသကိးဖိလၢအဂၤသ့ၣ်န့ၣ် ကၠီကျိနီၤ, ကၠီဒ်သိးတခိၣ် ကျိတခိၣ်ခံခိၣ်ယါန့ၣ်. ဖဲန့ၣ်ဘျီဒီး တဲလိာ်သးဒၣ်သထ့န့ၣ် တဲဝဲဒၣ် မ့ၢ်ဘၣ်လဲၤဒီးဘၣ်လဲၤလီၤ ဘၣ်မနုၤလဲၣ်ဒုး မ့ၢ်ဘၣ်တိၢ်ကီၢ်ဒီးတိၢ်ကီၢ်ယၤ တဲဝဲဒၣ် ပယါလီၤယၤ. ဒီးတ့ကျိၣ်သူတဲဝဲဒၣ် ယၢၤထီၣ်ဝဲလဲၣ် မ့ၢ်တိၢ်ကီၢ်ဒီးဘၣ်ယၤ တဲဝဲ. အဃိန့ၣ်န့ၣ် တ့ကျိၣ်သူန့ၣ် အဝဲလဲၤဝဲဒၣ်ဒီးသထ့လီၤနီၤတဘျီန့ၣ်. ပအိးထီၣ်လိာ်သးခံဘျီန့ၣ် လဲၤလံ, လဲၤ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 , မ့ၢ်ဘၣ်တဲတုၤလၢကီၢ်ဆၢကနုာ်လီၤလၢယိၤကီၢ်ဘျီန့ၣ် တဲဝဲဒၣ် ဘူးဝဲဒၣ်ဖဲကစၢၢ်ဖးဒိၣ်တလူၢ်တၢ်ဘၢၣ်စၢၤန့ၣ်နီၤ. ကစၢၢ်ဖးဒိၣ်တလူၢ်တၢ်ဘၢၣ်စၢၤဖဲန့ၣ်ဆၢကတီၢ်န့ၣ် တ့ကျိၣ်သူဒီး အသထ့ဒီးအသကိးသ့ၣ်တဖၣ်န့ၣ် ကိးပှၤညီဂၤ 10 ယၤန့ၣ် ဆ့ၣ်နီၤအိၣ်ဘှံးနီၤ. ဒီးဖဲန့ၣ်ဘျီန့ၣ် သထ့တဲဝဲဒၣ်ဒီး ဖိလံၤသ့ၣ်နီၤ, ကဆီနာ်က့ဟးဒုးလီၤဘှံးလီၤတီၤလံအဃိန့ၣ် လဲၤဒုးအီၣ်အဆၣ်နီၤ. အဝဲဒၣ်ကဆီနာ်က့သ့ၣ်ဒုး ကအီၣ်အဆၣ်သ့နီၤ, အဲၣ်ဒိးအီၣ်ဆၣ်ယါန့ၣ်. ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ် အခ့အပှၤသ့ၣ်တဖၣ်န့ၣ် တဘျီညါန့ၣ် ပာ်လီၤလီၢ်ပာ်လီၤကျဲ ဖီထီၣ်မ့ၤဖီထီၣ်ထံနီၤ. ဒီးမ့ၢ်ဘၣ်တဲန့ၣ် အဝဲလဲၤဒုးအီၣ်ကဆီဆၣ်နီၤ အပှၤန့ၣ်, တ့ကျိၣ်သူဒုးဒွးဒီးအၢဒီး မ့ၢ်နီၤ, အိၣ်ဘှံးအိၣ်သါဒုး ကိညၢ်တစဲး, အဝဲဘျံးလၢအထၢၣ်ဝါဘီတဖျၢၣ်န့ၣ်နီၤ. အိၣ်ဃဲဆ့ၣ်နီၤကွၢ်တၢ်လံၤဝါလံၤဝါ ကွၢ်တၢ်လၢတၢ်ဖီခိၣ်န့ၣ် ထံၣ်ပှၤဟဲလီၤသၢဂၤနၤ တဲဝဲဒၣ်. ထံၣ်ပှၤဟဲလီၤသၢဂၤဖျါသူသူသူဘျီန့ၣ် တ့ကျိၣ်သူဒွးနၤအၢ, ပှၤသၢဂၤဟးဘူးလဲၣ်နၤ ဟးတံၤလိာ်သးရၤလဲၣ်နၤ. ဒီးဘၣ်လီၤ ဟဲလီၤသၢဂၤ, တကၠိဖိတ့ကျိၣ်သူကွၢ်ဒီးလၢန့ၣ်တကပၤ ပှၤဟဲလီၤဒီးသၢဂၤ. အိၣ်အံၤ ကလဲၣ် တ့ကျိၣ်သူဒုးတပိၢ်အတဲအါတၢ်ဘၣ်နၤ. တကၠိဖိလၢ်လၢ် တ့ကျိၣ်သူကွၢ်ကဒါလၢအလီၢ်ခံ ပှၤပာ်ပၢထီၣ်ဒီးလၢန့ၣ်ပာ်သၢဂၤနၤ. ဝ့ၢ်တဘျီန့ၣ်ဒုး ပှၤခဲလၢာ်ခဲဆ့န့ၣ် ဖျါဟဲပၢၢ်ထီၣ်ခွံဂၤနီၤ. ဟဲခွံဂၤဝံၤတကၠိဖိန့ၣ် လၢတၢ်လီၢ်ခံန့ၣ် ပှၤဟဲလီၤဒီးတဖှဲးနီၤ တဂၤတစှၤဘၣ်တဲဝဲ. ကိးဂၤလၢအဆံညါနၤ ဟဲလီၤထံၣ်ဂီၤန့ၣ် ဘှၢဘှၢနၤ, တဟဲလီၤစံၣ်ဖျူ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 ယါန့ၣ်ဘၣ် ဟဲလီၤကဘှၢကဘှၢ. ပှၤတကၠိဖိန့ၣ် တ့ကျိၣ်သူန့ၣ် တဲဘၣ်သထ့န့ၣ် တဲဝဲဒၣ်သထ့ဧၢ, တၢ်ဝဲဒုးတမ့ၢ်တၢ်ဂ့ၤလိာ်ကွဲဘၣ်နီၤ, ပှၤဟဲလီၤတကျး ပှၤဟဲဖျါတခါနီၤ. နကွၢ်ဝဲတဘျီနၤ, မ့ၢ်မတၤသ့ၣ်တဖၣ်လဲၣ်. သထ့တဘျီန့ၣ်ဒုး သထ့န့ၣ် ကိးဝဲဒၣ်ပှၤလၢအကပၤလၢ အကဒိထီၣ်မ့ၤကဒိထီၣ်ထံန့ၣ် အိၣ်ဖဲန့ၣ်သၢဂၤလွံၢ်ဂၤနီၤ. အဝဲသ့ၣ်တဖၣ်န့ၣ်ဒုး မၤကဲထီၣ်မ့ၣ်အူဖးဆါကဒိထီၣ်မ့ၤဆၢကတီၢ်န့ၣ်ဒီး ဘျီန့ၣ် တ့ကျိၣ်သူအသထ့ကိးဃီၤဃဲနီၤ. သထ့အနကိးဃီၤပှၤလီၤ အပှၤသ့ၣ်တဖၣ်န့ၣ် ဟဲဃီၤတဲသကိးတၢ်, တဲသကိးတၢ်နံၣ်နူနံၣ်နူနီၤ. ဘၣ်ဆၣ်သနာ်က့ တဲသကိးတၢ်ဂ့ၢ်မတၤလဲၣ်န့ၣ်, တဂၤတဂၤဒုး မ့မ့ၢ်လၢတ့ကျိၣ်သူဒုး လၢထၢၣ်ဝါဘီပူၤန့ၣ် အိၣ်ဒီးနးတဘ့ၣ်နီၤ တဲဝဲ, ဒီဖးထီတဘ့ၣ်နီၤ. မ့မ့ၢ်လၢအသကိးအကျါခံဂၤန့ၣ် အိၣ်ဒီးကျိယ့ၢ်လီၤနီၤ, ကျိအိၣ်ယ့ၢ်လီၤနီၤ. ဖဲန့ၣ်ဆၢကတီၢ်န့ၣ် မ့မ့ၢ်လၢအပှၤတဲဝဲဒၣ်သထ့အပှၤလၢအဝဲသၢဂၤလွံၢ်ဂၤန့ၣ် လဲၤဒုးအီၣ်ဝဲဒၣ်ကဆီဆၣ်နီၤ. တကၠိဖိဖဲန့ၣ်ဘျီန့ၣ် တဲဝဲဒၣ်လၢတမျၢ်နီၤ, ပှၤဟဲပၢၢ်ထီၣ်ကျါန့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဒၣ်တမျၢ်သ့ၣ်တဖၣ်န့ၣ်လီၤနီၤ. ဘျီန့ၣ် ဟဲလီၤဝဲဒၣ်ရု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  ဟဲဝဲတံၢ်လီၤဝဲဒၣ် တ့ကျိၣ်သူဒီးသထ့ဒီး အပှၤဖဲန့ၣ်သၢဂၤလွံၢ်ဂၤန့ၣ် ဟဲဝဲတံၢ်လီၤ ဟဲနဲၣ်တံၢ်ဝဲဒီးကျိနီၤ. ဟဲနဲၣ်တံၢ်ဝဲဒီးကျိ ဟဲကၠီဒီးနးဖးထီသ့ၣ်တဖၣ်န့ၣ် နဲၣ်တံၢ်လီၤဝဲဒၣ်တ့ကျိၣ်သူဒီးသထ့သ့ၣ်န့ၣ်နီၤ. ဖဲန့ၣ်ဘျီန့ၣ် တ့ကျိၣ်သူတဲအီၤနီၤ, အလါ, မၤန့ၣ်တဂ့ၤနီၤ တဂ့ၤဘၣ်, သုဟဲနဲၣ်ဒီးကျိဒီးဝါယါန့ၣ်. ဖဲန့ၣ်ဘျီန့ၣ် လၢသထ့အီၤဒီးတဲဝဲဒၣ်နီၤ, သုလီၢ်ကီမတၤလဲၣ်နီၤ တဲနီၤ, ဒ်သိးလၢပဝဲသ့ၣ်ဒုးပတလီၢ်ကီတၢ်အ့ၣ်လိာ်ဆိးက့ဘၣ်နီၤ. ဖဲန့ၣ်ဘျီဒီးတမျၢ်အပှၤတဂၤန့ၣ်နီၤ ဆၢထၢၣ်သွါနီၤ, ဆၢထၢၣ်လၢတၢ်ကပၤန့ၣ် ဟဲဃီၤညါမၢယုၢ်နၤ တဲဝဲဒၣ်, ပတလီၢ်ကီတၢ်ဂုၤဂၤနီတမံၤဘၣ်, ပလီၢ်ကီဝဲဒၣ်ဒီးကဆီခံဒုအံၤလီၤနီၤ. သုမ့ၢ်တဟ့ၣ်လီၤဘၣ်ဒီး သုကတိၤကီၢ်ဒီးပှၤလီၤ. ဖဲန့ၣ်ဘျီဒီး ပှၢ်သထ့ဒုး တဲဒၣ်တတဲတၢ်နီတမံၤလၢၤဘၣ်နီၤ. ပှၤဂၤနာ်က့ဘှ့ၣ်ကၠီနၤ, လၢပှၤဘှ့ၣ်ဆၢကတီၢ်န့ၣ် တံၤကျိၣ်သူဆၢထၢၣ်တဲတၢ်ဒ်အံၤနီၤ. ဒီးသကိးဖိသ့ၣ်နီၤ, သုအီၣ်သုအီတအိၣ်လၢၤဘၣ် မ့ၢ်လၢသုကဘၣ်ဟးဃ့ဆူၣ်ဃ့ဒံးဒိးတၢ်ကအံၤ, ပှၤကဆီဒုးအိၣ်ဒီးအကစူၤဒီးအကစၢ်သုနီၤ. သုကဟးမၤ သုကဟးဟဲဒၣ်ရဲၣ်လၢသုလီၢ်ကီဒီးကဆီတဘျီဃီလၢ ပှၤကဘၣ်ဟ့ၣ်လီၤသုလၢအခီပညီတအိၣ်ဘၣ်ကအံၤဒီး ပှၤဝဲပှၤဟ့ၣ်လီၤကကဲနီၢ်ဂၤဝဲလဲၣ်မ့ၢ်ဧါ. သုကဟဲဃ့တၢ်ကဒီး ပှၤဟးဃ့တၢ်ကမ့ၢ်န့ၢ်ဒီး ပှၤဟးဃ့တၢ်ကိးဂၤဒဲးဝဲသု. ဖဲန့ၣ်ဘျီဒုးပှၢ်နၤနီၤ, လၢတဲဝဲဒၣ်တံၤကျိၣ်သူအသကိးဖိအကျါတဂၤန့ၣ်ဒုး ပှၢ်နၤ, တဲဝဲဒၣ်တံၤကျိၣ်သူန့ၣ် တဲဝဲဒၣ်ဒီးသကိး, နတဲတၢ်ကန့ၣ် ပှၤမၢမၤသံပှၤမး. တံၤကျိၣ်သူကိးဃးတၢ်ကလုၢ်ဒိၣ်ဒီးကဲး, ဒီးသုမ့ၢ်အဲၣ်ဒိးမၤသံတၢ်တဘၢဘၢန့ၣ်ဒီး ဟဲမၤသံကွၢ်န့ၣ် တဲဝဲ. ဖဲန့ၣ်ဘျီဒုး အဝဲတဂၤပျံၤတၢ်ကနီၤလၢဒီးလၢ သထ့အပှၤကျါတဂၤန့ၣ်နီၤ, ပျံၤတၢ်နၤဧၢ, တၢ်ပှၤဟဲနဲၣ်တံၢ်လီၤဒီးကျိဒီးဝၣ်ဒီး နးဖးထီဂၤဘ့ၣ်ဂၤဘ့ၣ် ပှၤအိၣ်ဂၤ 10 ဘျဲၣ်ညါနီၤ. တံၤကျိၣ်သူအပှၤမ့မ့ၢ်လၢအလဲၤကွၢ်ကဆီခံဂၤန့ၣ်ဟီန့ၣ်နီၤ, ပှၤတဲဝဲဒၣ်နံၤခံဂၤဒီး တမျၢ်တဖှဲးနာ်က့လဲၤလီၤလံနီၤ လၢအအိၣ်န့ၣ်. ဖဲန့ၣ်ဘျီဒုး တံၤကျိၣ်သူတဲဝဲဒၣ်နီၤ, မ့ၢ်ကန့ၣ်ခီဒုးဒီး သုမ့ၢ်အဲၣ်ဒိးလီၢ်ကီလၢသုဖိသုမါအိၣ်မုၣ်မဲဖိဃဲအီၤဒီး သုမ့ၢ်အဲၣ်ဒိးစါကွၢ်ဒီး သုစါကွၢ်န့ၣ်နီၤ. ဘၣ်ဆၣ်သနာ်က့ သုမ့ၢ်ပာ်လီၤသးလၢပိာ်ခွါန့ၣ် စံၣ်နီတဂၤတဂ့ၤတဲဝဲ, တံၤကျိၣ်သူတဲမး. တံၤကျိၣ်သူမၢလီၤ, တံၤကျိၣ်သူဒုးတဲပှၤညီပျးလီၤမး. သုမ့ၢ်အဲၣ်ဒိးလၢ သုမ့ၢ်ပာ်လီၤသးလၢပိာ်ခွါန့ၣ် စံၣ်နီတဂၤတဂ့ၤတဲဝဲ. မ့ၢ်စံၣ်တဂၤဒုး လူၤမၢချုးဒုးမၤသံလီၤ. OK, တဘျီန့ၣ်ဒုးလၢတမျၢ်ခိၣ်ဖးဒိၣ်တဂၤန့ၣ်ဒုး ဟဲဃီညါမၢယုၢ်နၤ, အီၣ်ဒီးမီၢ်ထူဝဲန့ၣ် အီဒီးတဘျုး အီဒီးတဘျုးဒီးအီဒီးမီၢ်န့ၣ် ဟဲဃီနၤ, ဟဲဃီတုၤဝဲဒၣ်လၢတံၤကျိၣ်သူမဲာ်ညါန့ၣ် တဲဝဲဒၣ်ဒ်လဲၣ်န့ၣ် အလါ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 , စးထီၣ်လၢယဒိၣ်ထီၣ်န့ၣ် ပှၤတၢ်ကတိၤမၢဒ်သိးနၤ ယတနၢ်ဟူဘၣ်နီတဘျီဘၣ်နီၤ. ယဟးတမျၢ်ပှၤကညီ ယဟးမၤသံပှၤကညီန့ၣ် ကအိၣ်လၢပှၤဂၤလၢ 20, 30 လံနီၤ. ဘၣ်ဆၣ်သနာ်က့န့ၣ် ပှၤလၢကဘူၣ်တၢ်ဒီးပှၤကတဲဆၢယၤန့ၣ် ယတထံၣ်ဘၣ်နီတဂၤဘၣ်. နမ့ၢ်အဲၣ်ဒိးစါကွၢ်ဒီး နစါကွၢ်သု ပျဲၢ်ဖိယါနၤတဲဝဲ. လၢပျဲၢ်သ့ၣ်တဖၣ်န့ၣ် ခွဲးထီၣ်ကျိဒီးကျိပိာ်ဝဲန့ၣ် တဘျီန့ၣ်ဒုး မ့မ့ၢ်လၢသထ့ဒီး အပှၤခံဂၤသၢဂၤန့ၣ်ဒုး စံၣ်လီၤနီၤ, စံၣ်တမှံစံၣ်ကၠီၤကျီၤ မ့ၢ်စံၣ်ဖျဲၣ်တကပၤ စံၣ်က့ၤဖျဲၣ်တကပၤဒီး ယၤတဘၣ်လၢၤဘၣ်. ဖဲန့ၣ်ဒုး အိၣ်တ့ၢ်တံၤကျိၣ်သူတဂၤလီၤနီၤ. တံၤကျိၣ်သူဒီးဖီဒၣ်နးဖးထီတဘ့ၣ်ဘျီန့ၣ် ပှၤခးတံၢ်အီၤဒီးကျိန့ၣ်, ပှၤခးတံၢ်အီၤဒီးကျိဒီးကျိပိာ်နၤ ပှၤတဂၤတလီၤဃံၤလဲၣ်, တမျၢ်ခိၣ်တဂၤဒွးဝဲ ဒီးပှၤတဂၤပှၤခးဒီးကျိဒီး ကျိပိာ်ဒၣ်ဒၣ်နၤ, ဒီးအတဘၣ်နီတမံၤလဲၣ်နၤ. ဒီးဖဲန့ၣ်ဘျီန့ၣ် တမျၢ်ခိၣ်လၢအခိၣ်ဒိၣ်ကတၢၢ်တဂၤန့ၣ်နီၤ, ဖုလီၤကၠိလၢအကစၢ်လီၤနၤ, ထုးထီၣ်ဒီးနးဖးထီတဘ့ၣ်နီၤ. ထုးထီၣ်နးဖးထီတဘ့ၣ်လီၤဒီး ဟဲဃီၤလီၤဒီး မ့ၢ်ဘၣ်တဲလၢတံၤကျိၣ်သူနာ်က့ဒီး အဝဲထုးထီၣ်နးဖးထီအံၤလီၤတဘျီန့ၣ်, ထုးထီၣ်နးဖးထီဒီးကျီဝဲဒၣ်လၢ ပှၤခးဒီးကျိကျါန့ၣ် လူၤကျီဝဲန့ၣ် ပှၤအိၣ်ဒီးကျိတကျါန့ၣ်ဒီး ခးတံၢ်ဝဲဒၣ်တံၤကျိၣ်သူဒီးကျိန့ၣ် မ့မ့ၢ်လၢ အဝဲ အကစၢ်လၢတဲဝဲတမျၢ်ခိၣ်ဖးဒိၣ်တဂၤန့ၣ်ဒုး ဝၢ်လီၤကျီညါတံၤကျိၣ်သူအခီၣ်ကၢလါဒီး အနးဖးထီလၢအ့ၣ်အ့ၣ်တဘ့ၣ်နီၤ. ကျီညါတံၤကျိၣ်သူအခီၣ်ကၢလါန့ၣ် ကၠီ ကၠီ ဖီ ဖီ, ကျီညါတံၤကျိၣ်သူအခိၣ်သၣ်ဃံန့ၣ် ထးထးဒီးအဃဲအနးဖးထီတဘ့ၣ်န့ၣ် ဝ့ၢ်တနၢဘၣ်စဲနၤပှၤတဂၤ, လၢတနၢဘၣ်စဲလီၤန့ၣ် တံၤကျိၣ်သူဃၣ်ဃီၤခိၣ်ဖးနီၤ, ဃၣ်ဃီၤကဒါခိၣ်ဆူတမျၢ်ခိၣ်တဂၤန့ၣ်အိၣ်ဘျီန့ၣ် တံၤကျိၣ်သူကွံာ်လီၤဒီတဘ့ၣ်ကၠီနၤဖဲတၢ်ခီၣ်ထံးန့ၣ် တံၤကျိၣ်သူတကၠီဒီလၢၤဘၣ်တဘျီန့ၣ် တံၤကျိၣ်သူဝၢ်ဃီၤလၢအအိၣ်န့ၣ်, ဝၢ်ဃီၤလီၤတံၤကျိၣ်သူတဘျံးဝဲဒၣ်တမျၢ်ခိၣ်ဂၤန့ၣ်အီၤ, လၢတဘျံးဝဲဒၣ်န့ၣ် တံၤကျိၣ်သူထိနၤ, တံၤကျိၣ်သူထိ ထိ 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 တမျၢ်ခိၣ်တဂၤန့ၣ်ဒုး ပလဲၤသးန့ၢ်ယံၤနၤ တဲဝဲဒၣ် တမျၢ်ခိၣ်တဂၤန့ၣ်က့လၢကျီလၢကျါဒီး ပှၤလၢအပ့ၣ်လ့က့ၤတဂၤလီၤမး. ပှၤထိထိ တံၤကျိၣ်သူထိဒီးတပျၢ်နီၤ, ပှၤတံၤကျိၣ်သူဒွး ပှၤစုခိၣ်လၢဆါယီၤယံၤနၤတၢ်ခါဒုး, တံၤကျိၣ်သူဒၣ်ထိပသ့ၣ်တမျၢ်ခိၣ်တဂၤန့ၣ် တမျၢ်တဂၤန့ၣ် အခိၣ်သၣ်ဃံတတၢ်, ခိၣ်သၣ်ဃံတဖျၢၣ်တဖးမးယၤနၤ တဲဝဲဒၣ်. ဖဲလီၤဒီးပှၤကျီတံၤကျိၣ်သူနၤ, ပှၤကျီကျီလၢအဂၤကျါန့ၣ် ခးဒီးကျိနၤ, ခးတံၤကျိၣ်သူန့ၣ် တဘၣ်ဘၣ်စဲနၤ. ဖဲန့ၣ်ဆၢကတီၢ်န့ၣ် တံၤကျိၣ်သူဒွးဒုးတဘၢဘၢန့ၣ် ပှၤတဒူၣ်ဒုး စံၣ်တန့ၢ်နီတဂၤဘၣ်, တံၤကျိၣ်သူဖီဒၣ်ကဒါကဒါနၤတဘ့ၣ်န့ၣ် ကၠီနၤ, ကလီၢ်ညါတဲဝဲဒၣ်သထ့တဂၤန့ၣ်နီၤ, ဖိဖိသထ့တဂၤန့ၣ် ထံၣ်ဃီန့ၣ် လီၤဃံၤဖၢနီၤ. လၢသထ့တဂၤန့ၣ် လီၤဃံၤထၢဘျီန့ၣ် တံၤကျိၣ်သူကွၢ်လၢအလီၢ်ခံ လၢအလီၢ်ခံတဂၤကဟဲစံၣ်ဃီၤ ဆဲးတံၢ်အီၤဒီးဒီနီၤ. လၢကဟဲစံၣ်အီၤဆဲးတံၢ်အီၤဒီးဒီဆၢကတီၢ်န့ၣ် တံၤကျိၣ်သူပလဲၤသးဖြါကနၤ, အပျဲၢ်ဖိလၢတမျၢ်တကိးတမျၢ်န့ၣ် ဆဲးဘၣ်လီၤဝဲဒၣ်ဒီး ဆဲးသံကဒါဝဲဒၣ် အသရၣ်ဖးဒိၣ်လၢတမျၢ်ခိၣ်တဂၤန့ၣ်နီၤ. ဘၣ်တီတီတမျၢ်ခိၣ်တဂၤန့ၣ် သးနါပှၢ်န့ၣ်နီၤ ဒီးနးဖးထီတဘ့ၣ်န့ၣ် အပျဲၢ်တဂၤဟဲဆဲးသံကဒါဘျီန့ၣ် တံၤကျိၣ်သိဘျံးသးဃဲနီၤ. လၢတံၤကျိၣ်သိဘျံးသးဃဲ တံၤကျိၣ်သိလူၤကျီဝဲဒၣ်တမျၢ်ဒိၣ်န့ၣ်လီၤ. တမျၢ်ကျါခံဂၤသၢဂၤဒီး စံၣ်တခွ့လီၤလၢကၢၢ်ပူၤတပၤန့ၣ် စံၣ်တမှံစံၣ်ကၠီၤကျီယၤ တဲဝဲဒၣ်ဖဲလီၤတံၤကျိၣ်သူဒွးဝဲနၤ, အဟ့ၣ်, ပိာ်ခွါတဘၢဘၢန့ၣ် သုပာ်လီၤသးလၢပိာ်ခွါ တံၤကျိၣ်သူဃါတံၢ်လီၤနၤ, မ့မ့ၢ်ပိာ်ခွါဒီးစံၣ်တဂ့ၤသု တဲဝဲ, စံၣ်တဂ့ၤ မ့မ့ၢ်ပိာ်ခွါန့ၣ် စံၣ်တဂ့ၤနၤ. ဒီးလၢအဝဲကျါဒၣ်ပျံၤတၢ်သံဒၣ် ဘၣ်စံၣ်ဝဲန့ၣ်, တံၤကျိၣ်သူလူၤတဖျၢၣ်တပျၢ်န့ၣ် တဲဝဲဒၣ်တံၤကျိၣ်သူကလီချုးလွံၢ်ဂၤယဲၢ်ဂၤနီၤ. လၢအပူၤခံဂၤသၢဂၤန့ၣ် ဒုးစံၣ်တမှံစံၣ်ကၠီၤကျီနၤ တကၠိၢ်ဖိန့ၣ်နီၤ. လၢအပှၤတမျၢ်အပှၤကျါတနီၤန့ၣ် လဲၤဟံးဝဲဒၣ်ကဆီနၤဧၢ, ဟဲက့ၤဒိးထီၣ်ကဆီဒီး ဟဲက့ၤတွံၢ်ဝဲဒၣ်ဒီး တဲဝဲဒၣ်သထ့အပှၤလၢတံၤကျိၣ်သူအသကိးဖိလၢအဝဲ လဲၤဒုးအီၣ်ကဆီဆၣ်ခံဂၤသၢဂၤန့ၣ် ဟဲက့ၤဘျီဒီး ဟဲက့ၤတထံၣ်ဝဲဒၣ် အတမျၢ်ခိၣ်ဒီး ကွၢ်ဒီးလဲၤက့ၤဘျီ, ဒီးလၢအသကိးကျါလဲၤက့ၤဘျီတဲဝဲ, ဟဲက့ၤသံကွၢ်တံၤကျိၣ်သူဒီး တံၤကျိၣ်သူတဲဝဲ နပှၤဒူၣ်န့ၣ် နသကိးဒူၣ်န့ၣ်ဒုး ပျံၤယၤလၢာ်လံ စံၣ်တမှံစံၣ်ကၠီၤကျီလံ. မ့မ့ၢ်လၢအံၤဂၤမး ဟးကဲမနုၤလီၤ တံၤကျိၣ်သူလဲၤဖီၣ်ထီၣ်ဝဲ တံၤကျိၣ်သူကိးကီၢ်ဖျး ခိၣ်သၣ်ခံတဖျၢၣ်ဖျိးဖးဝဲနီၤ. အ့ၣ်ဒီး တမျၢ်ခိၣ်တဂၤဒၣ်သံလံဒီး အပျဲၢ်ဖိတကျးအိၣ်လၢကဆီခိၣ်န့ၣ်, အိၣ်လၢကဆီခိၣ်တထံၣ်ဃီညါ, တဘျီန့ၣ်မး ကၢထီၣ်တခံန့ၣ် တခွံလီၤလၢကဆီခိၣ်န့ၣ် တစံၣ်တမှံစံၣ်ကၠီၤကျီတဲဝဲဒၣ်. တၢ်ကွၢ်ဃီလၢလီၢ်ခံတဘျီ တၢ်တဲဝဲဒၣ်, အ့ၣ် တဘူၣ်နၤလၢၤဘၣ်တဲဝဲ တဘူၣ်နၤလၢၤဘၣ် တဘူၣ်နၤဘၣ်, လၢတဘူၣ်နၤဘၣ်န့ၣ် စံၣ်စံၣ်ဝဲဒၣ်လၢအခီၣ်န့ၣ်နီၤ တူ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 စံၣ်လီၤမးလၢ ဖဲလီၤန့ၣ် တံၤကျိၣ်သူအသထ့တဂၤန့ၣ်ဒုး ပှၤတၢ်ဟဲက့ၤစံၣ်ကဒါလၢလီၢ်ခံနၤဧၢတဲဝဲ, ဟဲက့ၤစံၣ်ကဒါဆူပှၤသဝီန့ၣ် ဟဲက့ၤစံၣ်ဒၣ်ပှၤခံဂၤသၢဂၤ. ဖဲလီၤန့ၣ် တံၤကျိၣ်သူလၢ တဲဝဲဒၣ်လၢအပှၤလၢ အသကိးဖိလၢအလဲၤကွၢ်ကဆီသ့ၣ်တဖၣ်န့ၣ်နီၤ, တံၤကျိၣ်သူဃဲၣ်လီၤက့ၤအစုဒ့လၢပှၤကဲတံၢ်အီၤနီၤ, ဃဲၣ်လီၤက့ၤဘျီဒီး ပှၤအသကိးသ့ၣ်တဖၣ်န့ၣ်တဲနၤ အိၣ် ပှၢ်နၤနပ့ၢ်လဲၣ်နၤ. ဖဲအသကိးလၢတံၤကျိၣ်သူအကဲ အကလဲၤဆါကဆီအသကိးသ့ၣ်တဖၣ်န့ၣ်မး တၢ်တဲအီၤနၤ, အိၣ်နၤဒၣ်နပ့ၢ်ရၤလဲၣ်နၤ, ဒီးပှၤတဘျုးဂၤညါဒီးပှၤသံလွံၢ်ဂၤယဲၢ်ဂၤညါဖဲန့ၣ်, ဒီးနတဘၣ်နီတမံၤလဲၣ်, ကျိပိၢ်မုၢ်ကီၢ်လဲၤလိဒီးနတဘၣ်နီတမံၤအီၤ. တံၤကျိၣ်သူတဲဝဲဒၣ်အလါ, တၢ်ရၢၢ်န့ၣ်ဒုး ဖိသၣ်တၢ်ဂဲၤလိာ်ကွဲတစဲးဒ်လဲၣ်နၤ, နာ်က့ဒုးဆိကမိၣ်သးဘၣ်သးတိၢ်ကီၢ်ဘၣ်လၢပှၤလၢအဆူၣ်တစဲးတဲဝဲ, ပှၤမ့ၢ်လီၤ ပှၤရၢၢ်ဒုးယကွၢ်တဆူၣ်ဘၣ်ယၤဘၣ်နၤတဲဝဲ. ဖဲလီၤဒီးတံၤကျိၣ်သူန့ၣ်ဒုး မ့ၢ်ဘၣ်တဲလၢသထ့အပှၤလၢအဂၤတကျါန့ၣ်နီၤ တဲဝဲဒၣ်အလါလါ, ကဘၣ်မ့ၢ်လၢယသကိးဒုး ကဘၣ်မ့ၢ်လၢယတဂၤသုးတဲဝဲ, ပှၢ်မ့မ့ၢ်လၢညါကျါဒၣ်သထ့အပှၤလၢညါကျါ, ပှၤမ့ၢ်ဟဲဝဲတံၢ်လီၤကါဒီးကျိဒီးဝၣ်ယါဘျီ စံၣ်တမှံစံၣ်ကၠီၤကျီၤပာ်တ့ၢ်ဝဲ, လၢညါကၢတဘျီန့ၣ် ပနၢ်ဒုး 70 ဘျဲၣ်န့ၣ်, ပနၢ်ဒုး 70 ဘျဲၣ်န့ၣ် ပပာ်တ့ၢ်ဝဲယါလီၤ ပစံၣ်တမှံစံၣ်ကၠီၤကျီၤ ပသထ့ဒၣ်လဲာ်န့ၣ် ကစၢ်စံၣ်ဝဲလီၤနီၤ. အကဲတမျၢ်သ့ၣ်တဖၣ်န့ၣ် ဟံးဝဲပကျီၢ်ပနၢ်သ့ၣ်တဖၣ်န့ၣ်လီၤ လၢညါကၢတဘျီန့ၣ်, ပှၤ နဟဲဒုးထံၣ်ဆးလီၤမးလဲၣ်တဲဝဲ. ဖဲလီၤဒုးတံၤကျိၣ်သူတဲဝဲဒၣ် ပှၤဒူၣ်အံၤန့ၣ် ကၢလီၤဝဲလၢတိၤတြီၤန့ၣ် လၢထံကျိဖိကပၤန့ၣ် ကၢလီၤဝဲအကၠိဝဲန့ၣ်, ခူၣ်လီၤတကဲဘၣ်တဲဝဲ. လီၤပှၤကၢလီၤဝဲဒၣ်တမျၢ်သ့ၣ်တဖၣ်န့ၣ် အကၠိလၢထံကျိနံၤဝဲန့ၣ် ပှၤကၢလီၤဝဲဒၣ်တဂၤတဂၤန့ၣ်, ဖဲဘျီဒုးပှၤဟဲက့ၤလူၤကိးကဒါဝဲဒၣ်သထ့လီၤဒီး ပှၤတဲလၢ အဝဲနပှၤဖိတဂၤန့ၣ်ဒုး အဝဲခိးနခိၣ်လၢန့ၣ်လီၤ အိၣ်ခိးဖဲန့ၣ်လီၤ တဲဝဲဒၣ်မၢဟဲကိးက့ၤနၤ. အဃိန့ၣ်ဒီး ပလူၤဃုနၤလဲၤလိနၤသထ့ဧၢ, နပှၤန့ၣ်ဒုးတဲဝဲဒၣ်ဒီး နတၢ်ဆၢကတီၢ်န့ၣ်ဘူးထီၣ်လံအဃိန့ၣ် လဲၤကဒါက့ၤတနၤညါအံၤ. ဒီးသထ့နာ်က့ဒုးတဘျီန့ၣ် ပိာ်ထီၣ်လီၤက့ၤသးခံ လဲၤလူၤဝဲဒၣ်တံၤကျိၣ်သူန့ၣ်, လဲၤလူၤလီၤဒီးမုၢ်နၤခီတၢ်တနၤန့ၣ်ဒုး အိၣ်ဘှံးအိၣ်သါဖဲန့ၣ် မုၢ်ဆ့ၣ်ထီၣ်သီနံၤန့ၣ် ဖျီလီၤလၢယိၤကီၢ်တကပၤလီၤနီၤ တဲဝဲဒၣ်. တုၤမ့ၢ်လဲၤလီၤလၢယိၤကီၢ်တကပၤဘျီန့ၣ်နီၤ, တၢ်တဲဝဲဒၣ် တၢ်ဟူထီၣ်သါလီၤယံၤနၤ, တၢ်ဟူထီၣ်သါလီၤပှၤတဲဝဲဒၣ်လၢယိၤကီၢ်တကပၤန့ၣ် ဖါတံၢ်အိၣ်တဂၤပှၤတဲ, ဖါတံၢ်တဂၤန့ၣ်ဒုးပှၢ်နၤ ပှၤတဂၤန့ၣ်ဒုး မၢတဲကီၢ်ကျါ, ဒီးပှၤပျံၤအီၤကိးဒ်နီၢ်ဂၤဒဲးလီၤ မ့ၢ်ဘၣ်တဲလီၤလၢ အမ့ၢ်လဲၤတၢ်လီၢ်တတီၤဂ့ၤတတီၤဂ့ၤနီၤ, ဒီးတံၤဖိသကိးဖိ ဘၣ်ဃးလၢတမျူးတမျၢ်ဒီးပျံၤအီၤတဲနၤ တဲဝဲဒၣ် ပှၤအိၣ်တဂၤက့နၤ ယိၤကီၢ်တကပၤန့ၣ်, ပှၢ်တံၤကျိၣ်သူကနၣ်န့ၣ် မတၤလဲၣ်နီၤ, အဲၣ်ဒိးသ့ၣ်ညါ, တံၤကျိၣ်သူန့ၣ် အဲၣ်ဒိးသ့ၣ်ညါဝဲဒၣ်ပှၤမံၤပှၤလၢအပ့ၢ်တဂၤန့ၣ်နၤ. ဖဲလီၤန့ၣ် အဝဲတဲဘၣ်သထ့ တဲဝဲဒၣ်သထ့နီၤ, အဃိန့ၣ်ဒုး ခဲမုၢ်ဆ့ၣ်ကီၢ်ဒုး ဆိကမိၣ်နတၢ်ဒုးပလဲၤကတုၤဧါ လၢနကလဲၤဆါနကဆီအလီၢ်လၢ နတဲယိၤသထ့ကဟဲပှ့ၤနကဆီန့ၣ်, ဒီးတၢ်တဲဝဲဒၣ် တံၤကျိၣ်သူအသထ့တဲဝဲဒီး အၢဒီးကတုၤလဲၣ် တမုၢ်ထူၣ်န့ၣ် ပလဲၤတုၤလီၤမး, ဒီးအဝဲသ့ၣ်ဟဲဃီၤလၢယိၤကီၢ်ဒီးကပၤလံနီၤ ဖဲန့ၣ် ဘျီတမုၢ်ထူၣ်နီၢ်ကီၢ်ဒီးလဲၤတုၤဝဲဒၣ်လၢသထ့ ယိၤသထ့တဂၤန့ၣ် အအိၣ်တၢ်လီၢ်န့ၣ်နီၤ. လဲၤတုၤဖဲန့ၣ်ဝံၤဘျီန့ၣ်နီၤ ယိၤသထ့ဂၤန့ၣ် တဲသကိးဒီးပှၤကညီသထ့ဂၤန့ၣ်နီၤ. တဲသကိးတၢ်ဃဲ ဃဲ ဃဲ ဃဲဘျီန့ၣ် တံၤကျိၣ်သူဒုးအိၣ်ဃိဒိတမုာ်ဘၣ်နၤ. တဲဝဲဒၣ်ပှၤလဲၤကွၢ်ကဆီအကျါန့ၣ် ကဲဝဲဒၣ်ပှၤကညီအိၣ်တဂၤက့နီၤ ဖဲန့ၣ် ဟဲတဲဒၣ်ဒီးတံၤကျိၣ်သူန့ၣ် တဲဝဲဒၣ် ပှၤပနၢ်ဟူပှၤကညီအိၣ်တဂၤနၤ, တဘျီညါအံၤ တဲဝဲဒၣ် ပနၢ်ဟူဖါတံၢ်တဂၤန့ၣ်ဒုး တမျၢ်သ့ၣ်တဖၣ်ပျံၤအီၤတဲနီၤ. ဒီးတုၤမ့ၢ်လၢတမျၢ်သ့ၣ်တဖၣ်ပျံၤအီၤဝံၤတပျၢ်လီၢ်ခံန့ၣ် ပနၢ်ဟူကဒါက့ၤဒီးလၢအဝဲန့ၣ် အကဲကထီၣ်ကဒါလၢတမျၢ်အခိၣ်အီၤနၤ. ပနၢ်ဟူကဒါလၢအကဲထီၣ်က့ၤလၢတမျၢ်အခိၣ်ဘျီန့ၣ်မ့ၢ် ပှၤပျံၤဘၣ်ဒိဒီးကဲး ပသထ့ဒၣ်လဲာ်န့ၣ်နီၤ ကလဲၤဃီၤလၢ ကီၢ်ဆၢကလဲၤဃီၤလၢန့ၣ်တကပၤလၢကီၢ်ပယီၤတကပၤန့ၣ် မ့ၢ်လဲၤဝဲတဘူၣ်လၢၤဘၣ်နီၤ. အဃိန့ၣ် မၢလီၤဝဲဒၣ်လၢပှၤအါဒံအါဂၤ ဒ်သိးလၢပှၤအိၣ်လၢကီၢ်ပယီၤတကပၤန့ၣ် ကဘၣ်ဟဲဃီၤဆှၢန့ၢ်တၢ်ဖိတၢ်လံၤတုၤလၢအအိၣ်ဖဲမး, အဝဲန့ၣ်ဟဲအိၣ်ဝဲဘူၣ်ဝဲတုၤဖဲလီၤ. ကလဲၤဃီၤလၢ အဝဲကီၢ်ပယီၤတကပၤန့ၣ် လဲၤဃီၤဝဲတဘူၣ်ဘၣ်တဲဝဲ. ပှၤတံၤကျိၣ်သူကနၣ်န့ၣ် မတၤလဲၣ်နၤ မတၤတဂၤအံၤလဲၣ်နီၤ. ဖဲလီၤန့ၣ် တံၤကျိၣ်သူကွၢ်လီၤသထ့မဲာ်တဲဝဲဒၣ် ဒ်သိးလၢ ယိၤသထ့တဂၤန့ၣ် ကဟဲပှ့ၤဘၣ်တၢ်ဒ်သိး ဟဲနုာ်လီၤလၢကီၢ်ဆၢကဘူၣ်အဂီၢ်န့ၣ်နီၤ ယကဟံးန့ၢ်အီၤမူဒါတဲဝဲ. တံၤကျိၣ်သူတဲဝဲ တဲဘၣ်သထ့မး, အကဟ့ၣ်ယၤဝဲဒၣ်က့ၡါလဲၣ်, ဘၣ်ဃးလၢကျဲတၢ်လဲၤတၢ်က့ၤအဂီၢ်န့ၣ် ယကဟံးန့ၢ်အီၤမူဒါတဲဝဲ, လၢတၢ်ဘံၣ်တၢ်ဘၢအဂီၢ်တကပၤမးနၤ. ဖဲမ့ၢ်လီၤန့ၣ် တံၤကျိၣ်သူအသထ့န့ၣ် ကွၢ်ထီၣ်ယိၤသထ့တဂၤန့ၣ် မ့ၢ်တဲဝဲဒၣ် အၢနၤ, ယပှၤတဂၤဒုး တဲဝဲဒၣ်နီၤ, သးကဟံးသးခိးန့ၢ်နၤတၢ်ဘံၣ်တၢ်ဘၢ သးကဟံးန့ၢ်တၢ်ဘံၣ်တၢ်ဘၢလၢ တမျိးတမျာ်ဖီခိၣ်လၢပှၤအၢပှၤသီဖီခိၣ်န့ၣ် သးကဟံးန့ၢ်နၤ တၢ်ဘံၣ်တၢ်ဘၢ. အဃိန့ၣ်န့ၣ် ဒ်သိးလၢနဟဲဃီၤလၢကီၢ်ဆၢ, လၢကီၢ်ဆၢအပူၤကဘူၣ်အဂီၢ်န့ၣ် နလိၣ်ဘၣ်အီၤဧါနီၤ, နမ့ၢ်လိၣ်ဘၣ်အီၤန့ၣ် နကငါအီၤဆှါလဲၣ်တဲဝဲ. ဒီးယိၤသထ့တဂၤန့ၣ် တဲဝဲဒၣ်ဒီး ပငါဆှါဆှါဒုးတသ့ၣ်ညါဘၣ် ဘၣ်ဆၣ်သနာ်က့ မ့မ့ၢ်လၢ မ့ၢ်မၤန့ၢ်ပှၤတၢ်လီၤတံၢ်လီၤဆဲး မ့ၢ်မၤန့ၢ်ပှၤ ဒ်သိးကခိးန့ၢ်ပှၤကျဲမူနီၢ်လီၤတံၢ်လီၤဆဲးလၢပလဲၤထီၣ် ဒ်သိးပလဲၤထီၣ်က့ၤလီၤမ့ၢ်ဂ့ၤ, ပလဲၤပှ့ၤကျီၢ်ပှ့ၤပနၢ် ပပှ့ၤက့ၤသ့ၣ်ကဆီဒ်သိး တၢ်နီၤဘျးကဲးကိးသုလၢကျဲသုတအိၣ်တဂ့ၤအဂီၢ်ဒီး တလိၣ်ဝဲလဲၣ်, မ့ၢ်ဘၣ်ဟ့ၣ်ကျိၣ်စ့ဒီး ပကဟ့ၣ်ဒၣ်ဝဲနီၤ. ဖဲလီၤဒုးတံၤကျိၣ်သူအသထ့တဲအီၤနၤ, အၢ ယိၤသထ့ဒုးတဲဝဲ တဲမ့ၢ်ဝဲဒၣ်န့ၣ် လၢနမ့ၢ်ဟံးန့ၢ်အီၤတၢ်ဘံၣ်တၢ်ဘၢဂ့ၤဂ့ၤဝါဝါဒီး အဝဲတဲနၤလၢ အၢ မ့ၢ်ဘၣ်လီၢ်ဘၣ်စးဒုးန့ၣ် အကဟ့ၣ်နၤကျိၣ်စ့ဘၣ်ဂီၤလီၤနီၤ. ကန့ၣ်ဝံၤလီၤဒုးတံၤကျိၣ်သူန့ၣ် တဲဘၣ်သထ့န့ၣ် မ့ၢ်ကန့ၣ်ခီန့ၣ်နီၤ, လၢကီၢ်ဆၢဒီးလၢနကဟဲဃီၤလၢကီၢ်ဆၢလၢန့ၣ်တကပၤန့ၣ် တချုးလၢနဟဲဃီၤန့ၣ် တဲကျၢၤယၤဒီးယကလူၤပိာ်ကၠိၣ်နၤ. တကးဒံးဘၣ်န့ၣ် ယိၤသထ့နာ်က့န့ၣ် ဒ်သိးလၢကလဲၤဃီၤလၢနအိၣ်ကတုၤအဂီၢ်န့ၣ် မ့ၢ်တဲကျၢၤယၤနီၤ. ဒီးတဲသကိးတၢ်ဖဲန့ၣ်ဝံၤဘျီန့ၣ် အဝဲသ့ၣ်တဖၣ်န့ၣ်နီၤ မံတ့ၢ်ဝဲဒၣ်ဖဲန့ၣ်နီၤ. တုၤမ့ၢ်လၢမံတ့ၢ်ဝဲလီၤမ့ၢ် ပှၤအီသံးအီမ့ၤနၤဧၢ, တၢ်လၢယိၤသ့ၣ်တဖၣ်န့ၣ် ထံၣ်လိာ်သးနီၤ, သမူသကိးသ့ၣ်တဖၣ်နာ်က့ အဝဲသ့ၣ်တဖၣ်န့ၣ် နဘိလီၤသံးဘိလီၤမ့ၤ အီသကိးသံးဃဲဃဲနီၤ. တုၤမ့ၢ်လၢအီသကိးသံးဖဲန့ၣ်ဝံၤဘျီန့ၣ် ပှၤတဲနၤ ပှၤဟဲက့ၤစံၣ်တဖှဲးနၤ. ပှၤဟဲက့ၤစံၣ်တဖှဲးန့ၣ်ဒုး တမ့ၢ်လၢဟဲက့ၤစံၣ်ကလီကလးဘၣ်, စံၣ်ညါလၢတၢ်သူၣ်အိၣ်သးအိၣ် စံၣ်လၢလၢသးအီၣ်သူဒ်သိးလၢပျံၤတၢ်ဖုးတၢ်န့ၣ်. ဘျီန့ၣ်ဟဲက့ၤတဲနၤ, မၤစၢၤ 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 မၤစၢၤနီၤ. အ့ဟ့ၣ် မၤစၢၤ မၤစၢၤဒီး တံၤကျိၣ်သူကနၣ်ဒီးမတၤလီၤနၤ. လၢမၤစၢၤ မၤစၢၤ တံၤကျိၣ်သူအဝဲမူၤထီၣ်က့ရ့က့ရ့လံနီၤဖဲန့ၣ်, တံၤကျိၣ်သူဝၢ်လီၤကၠီနၤ. တဲဒီးသုလိၣ်ဘၣ်မတၤလီၤနၤ, သုဘၣ်စံၣ်ကိးသူညီမၤစၢၤ မၤစၢၤ, လၢသုဂီၢ်မ့ၢ် သုလိၣ်ဘၣ်မတၤလဲၣ်နီၤ. ဒီးဖဲန့ၣ်ဘျီဒုးလၢပှၤဟဲက့ၤစံၣ်အကျါတဂၤန့ၣ် တဲဝဲဒၣ်နီၤ, လၢကျဲန့ၣ်ဒုးပှၤ တမျၢ်အိၣ်တဖှဲးနၤ, တမျၢ်တဒူၣ်န့ၣ်ဒုးအၢသံဒီးဝဲဒၣ်, အၢသံအါဒီးအၢသံအါန့ၣ်ဒုး ဖီၣ်ထီၣ်ညါနးဖးထီတဘ့ၣ်န့ၣ်နီၤ, ဆွံနုာ်ဝဲဒၣ်လၢအကိာ်ပူၤန့ၣ် ကတၢၢ်ကျံးတဲဝဲ, ဆွံနုာ်နးဖးထီတဘ့ၣ်န့ၣ် လၢအကိာ်ပူၤကတၢၢ်ကျံးဘျီန့ၣ် ထုးထီၣ်ဆွါဒၣ်ဒီး ကိးလီၤအစုကိးလီၤအခီၣ် ဆဲးလီၤအသးနာ်က့သ့ၣ်တနုာ်ဘၣ်နၤ. ပှၤတဂၤဒုး ဖါတံၢ်တဂၤန့ၣ်ဒုး မၤတံၢ်တမျၢ်အခိၣ်နၤဧၢတဲဝဲ, မၤယုၢ်လီၤပှၤန့ၣ်ဒုး. ဒီးဖဲန့ၣ်ဘျီဒုး တံၤကျိၣ်သူနၤဒွးအၢပှၤတဂၤ ဆံးဆူၣ်ညီယံာ်လဲၣ်နၤ. ဒီးပှၤဟဲပှၤဒူဖိသဝီဖိတဒူၣ်ဒီးစံၣ် ဟဲက့ၤစံၣ်ညီကိးပသူညီတဘၢဘၢန့ၣ်, တုၤမ့ၢ်လၢထံၣ်ဒၣ်ယၤန့ၣ်ဒုး ပျံၤဝဲကဲဃဲၤဝဲသုနၤ. ဖဲန့ၣ်ဘျီဒုးန့ၣ် လၢအကျါတဂၤတဲဒီးလံနၤ, အလါလါ ပသကိးလၢအဘူၣ်အီၤခံဂၤသၢဂၤန့ၣ်ဒုး ဆဲးသံဝဲဝံၤလံတဲဝဲ, ဆဲးသံဝဲတကးဒံးဘၣ်န့ၣ် ကိးဝဲဒၣ်အကီနၤ, ကိးဝဲဒၣ်အကီလၢပမဲာ်ညါလီၤ. လၢကိးဝဲအကီဝံၤဒီး လၢကဟဲဃီၤလူၤပှၤန့ၣ်နီၤ ဝဲနာ်က့လၢ ပသးသမူဒီးပကစၢ်ပကပူၤဖျဲးအဂီၢ်ဒီး ပှၤဘၣ်တခွ့လီၤနၤ. ဘျီဒီးပှၤတခွ့လီၤလၢကၢၢ်ပူၤန့ၣ် တလူပှၤလၢၤက့ဘၣ်, မ့ၢ်လူပှၤဒုးကချုးအသးနာ်က့ဒုး တလူပှၤလၢၤက့ဘၣ်ဒီး အခ့အပှၤတဒူၣ်န့ၣ် ဖဲလီၤန့ၣ် တံၤကျိၣ်သူသံကွၢ်နီၤ, ပှၤန့ၣ်ကအိၣ်ဆံးလဲၣ်အပှၤန့ၣ်, ဟ့ၣ်အ့ၣ်ဒီးအပှၤဒုးနကွၢ်သူဖးတဲဝဲ, တစှၤဘၣ်, ဒီးခိၣ်ဖျီၣ်ဂၤဖျၢၣ်ဂၤဖျၢၣ်, ဒီးဆ့ကၤသ့ၣ်တဖၣ်န့ၣ်ဒုး နကွၢ်န့ၣ်ဒုး ပှၢ်တမ့ၢ်ပှၤယိယိဖိဘၣ်နၤတဲဝဲဒၣ်, ပှၤဒူၣ်န့ၣ်ယကွၢ်လီၤဂာ်လၢပှၤကညီလီၤမးလဲၣ်တဲဝဲ, အါ တဘျီညါန့ၣ်ဒုး တံၤကျိၣ်သူဆိကမိၣ်နၤနီၤ ပှၤတဂၤအံၤဒုး ဖးဆူၣ်ညါက့ၤ ဒ်သိးပှၤတဲ ပှၤဟဲက့ၤတဲဝဲဒၣ်အဂ့ၢ်အံၤဒုး, တဘျီအံၤန့ၣ်ဒုး မ့ၢ်ဘၣ်တဲန့ၣ်နီၤ တုၤမ့ၢ်လၢတၢ်ဂ့ၢ်တၢ်ကျိၤကဲထီၣ်သးအံၤဘျီန့ၣ်, တံၤကျိၣ်သူအသထ့န့ၣ်ဒွးဝဲနီၤ, ကဟဲက့ၤလၢ ကဟဲက့ၤခီဝဲဒၣ်ကျဲဖဲန့ၣ်အဂီၢ်န့ၣ်, ကျဲမၤသးဒ်သိးကျဲအဘိတစဲးနီၤ, မ့ၢ်ဟဲက့ၤဆှဲးဝဲဒၣ်ကျဲဖဲန့ၣ်ဒုး ကဘၣ်ဟဲက့ၤဝဲဒၣ် ကဘၣ်မံညါကျဲန့ၣ် တနွံကျဲညါနီၤ အဃိန့ၣ်ဒုးဒီး တၢ်လီၢ်ဝဲန့ၣ် ကၠီၤစုၤထီၣ်ဖးယံၤနီၤ အဃိန့ၣ်ဒုး တံၤကျိၣ်သူအသထ့န့ၣ်တဲဝဲဒၣ်, မၤဒ်လဲၣ်နီၤ ကျိၣ်သူ, နဆိကမိၣ်ဒ်လဲၣ် ခဲမုၢ်ဆ့ၣ်ကီးလၢပတၢ်က့ၤကဒါက့ၤအဖီခိၣ်န့ၣ်, ဒီးဆိကမိၣ်ဒ်လဲၣ်ဒီး မ့ၢ်ဘၣ်က့ၤဒီးပက့ၤဧါတဲဝဲဒၣ်. ဘျီဒီးမုၢ်ဆ့ၣ်ထီၣ်တနံၤန့ၣ်ဒုး အဝဲဟဲက့ၤဒီး, ယိၤသထ့အန့ၣ်ဒုး တဲဝဲဒၣ်တံၤကျိၣ်သူလၢ နမ့ၢ်အဲၣ်ဒိးဟံးန့ၢ်ပှၤတၢ်ဘံၣ်တၢ်ဘၢနီၢ်ကီၢ်န့ၣ် ပမ့ၢ်ကလဲၤပှ့ၤတၢ်မ့ၢ်ဂ့ၤ, ပကမ့ၢ်လဲၤထီၣ်လဲၤလီၤတခီတဘျီဒီး ပကတဲကျၢၤဆိသုနီၤ, ဒ်သိးလၢတၢ်ရဲၣ်တၢ်ကျဲၤ ဒ်သိးတၢ်လဲၤထီၣ်က့ၤလီၤကဘၣ်လီၢ်ဘၣ်စး ဒ်သိးနကဟဲခိးန့ၢ်ပှၤတၢ်ဘံၣ်တၢ်ဘၢအဂီၢ်န့ၣ် ဒီးအဝဲသ့ၣ်ဟဲက့ၤတကုာ်တဲဝဲဒၣ်, ဟဲက့ၤလၢကျဲတကုာ်ဘျီန့ၣ်ဒုး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တံၤကျိၣ်သူန့ၣ် အဝဲဟဲက့ၤလၢမဲာ်ညါတစဲးနီၤ, ဟဲက့ၤဝံဒီးစ့တဝံနၤ တဲဝဲဒၣ်ကဆီခံဒုအပှ့ၤန့ၣ် တံၤကျိၣ်သူအသထ့ဒုးဝံအီၤစ့နီၤ, ဒီးအဝဲဟဲက့ၤလၢတၢ်မဲာ်ညါတဲဝဲဒၣ်, ဟဲက့ၤဝံဒီးစ့ဘျီန့ၣ် ဟဲက့ၤ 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 ဟဲက့ၤတုၤလၢတၢ်အိၣ်ဘှံးလီၢ်တတီၤနၤ ဟဲက့ၤတုၤလၢတၢ်အိၣ်ဘှံးလီၢ်တတီၤလီၤ ထံၣ်လၢပှၤဖိသၣ်ခံဂၤတဲဝဲဒၣ်, ပှၤဖိသၣ်ခံဂၤန့ၣ်ဒုးတဒိၣ်ဘၣ်, ကအိၣ်ဝဲဒၣ်ဖဲ 11 နံၣ် 12 နံၣ်အရွဲၣ်န့ၣ် ခံဂၤနၤ, ဘျီဒီးဟဲဃီၤလၢတံၤကျိၣ်သူလီၤ တဲဝဲတၢ်သံကွၢ်တံၤကျိၣ်သူန့ၣ်, ဒီးကၠီဒီး နဟးတဂၤလၢ် ဒီးတံၤကျိၣ်သူတဲဟးမ့ၢ်တဂၤခံဂၤန့ၣ် လၢလီၢ်ခံဒီးဟဲက့ၤ, ယသထ့ဒီးဟီဒုးဟဲက့ၤလၢလီၢ်ခံန့ၣ် ဟဲက့ၤမ့ၢ် သၢဂၤလွံၢ်ဂၤန့ၣ်, အိၣ်နွံဂၤဃိးဂၤကသၢကန့ၣ်, ဒီးတၢ်ဖိသၣ်ခံဂၤန့ၣ် တဲအီၤဒီးကၠီဒီး နဟးတဂၤကနဟးဖးဘူၣ်ဃီလဲၣ်, ဒီးတံၤကျိၣ်သူတဲဒီးဟးတဘူၣ်ဒီးကလီၤ ဒီးတကၠိဖိန့ၣ် တၢ်ဖိသၣ်ခံဂၤန့ၣ် ကိးပသူထီၣ်နၤတဲဝဲဒၣ်, တၢ်ဖိသၣ်ခံဂၤန့ၣ် ကိးပသူထီၣ်တဲဝဲဒၣ်, ပှၤဟဲတဂၤတဲဝဲ, ပှၤဟဲဟးတဂၤလီၤ ပှၤအိၣ်တဂၤလီၤတဲဝဲ, လၢပှၤအိၣ်တဂၤလီၤ တၢ်ဖိသၣ်ခံဂၤန့ၣ် ကိးပသူထီၣ်ညါန့ၣ်ဝံၤန့ၣ်, ပှၤဟဲပၢၢ်ထီၣ်လွံၢ်ဂၤယဲၢ်ဂၤန့ၣ် လၢပှၤဟဲပၢၢ်ထီၣ်လွံၢ်ဂၤယဲၢ်ဂၤဘျီန့ၣ် တံၤကျိၣ်သူကွၢ်လံနၤအါ, ပှၤဒူၣ်ဒုးဟဲလီၤဒီးနးဖးထီဂၤဘ့ၣ်ဂၤဘ့ၣ်ဒုး, ညီဘၣ်တၢ်အံၤဒုး, တမျၢ်ဒုးလီၤတံၢ်လီၤနၤ ပှၤဒူၣ်အံၤဒုး, ကတမျၢ်ယၤဒုးလီၤတံၢ်လီၤနၤ, ဒီးတၢ်တဲဝဲဒၣ်ဖဲန့ၣ်ဝံၤဒီး တံၤကျိၣ်သူအသထ့န့ၣ် အိၣ်လၢလီၢ်ခံဒုး ကွၢ်စူၣ်တၢ်ဃဲးဃဲးနၤ ဟဲက့ၤထီၣ်တဘူၣ်လၢၤဘၣ်, ဖဲဘျီဒီးတံၤကျိၣ်သူကလုၢ်သီၣ်ထီၣ်ဒီးလံနၤ မ့ၢ်ပာ်လီၤသးလၢ မ့ၢ်ပာ်လီၤသးလၢပိာ်ခွါဒုးစံၣ်နီတဂၤတဂ့ၤအီၤတဲဝဲ, စံၣ်တဂၤဒုးလူၤမ့ၢ်ချုးဒုးမၤသံလီၤ. တုၤမ့ၢ်လၢတံၤကျိၣ်သူတဲထီၣ်ယါန့ၣ် တထံၣ်ဃီဝံၤန့ၣ်နီၤ, ပှၤလၢတမျၢ်အကျါတဂၤန့ၣ်ဒုးတဲဝဲဒၣ်, ပတမၤသံနၤဒုး ပတအဲၣ်ဒိးမၤသံနၤဘၣ် ဘၣ်ဆၣ်နာ်က့ ဟ့ၣ်ပှၤနထၢၣ်တဖျၢၣ်လၢနဝံတဖျၢၣ်အံၤန့ၣ် တဲဝဲဒၣ်. တံၤကျိၣ်သူတဲဝဲဒၣ်, ဟ့ၣ်ဂ့ၤတဟ့ၣ်ဂ့ၤဒုး စါကွၢ်ဆိမ့ၢ်ဝံၤမးမးတဲဝဲ, စါဝဲ တၢ်သ့တၢ်ဘၣ်လၢ ကတိဝဲဒၣ်အံၤဒုး နကထံၣ်ဘၣ်လီၤမး. ဒီးတဘျီန့ၣ်ဟဲ ပှၤကျီဝဲတံၤကျိၣ်သူန့ၣ် လၢပှၤကျီတံၤကျိၣ်သူနၤ တံၤကျိၣ်သူနၤဒုး ပလဲၣ်သးဖြဲးဖြဲး ပှၤကျီနၤဒုးကးဝဲဘၣ်နၤ, ပှၤကျီဘၣ်သ့ၣ်တဘၣ်နီတမံၤဘၣ်နၤ. ဒီးတကၠိဖိန့ၣ် တုၤလၢတံၤကျိၣ်သူန့ၣ် လူၤဖီၣ်ဝဲဒၣ်ပှၤဒီကနၣ် ပှၤကျီအစုဒ့န့ၣ်နီၤ လူၤဖီၣ်ပှၤဒီကနၣ်, တုၤမ့ၢ်လၢထုးပှၤဒီန့ၣ်လီၤ ကျီက့ၤပှၤညီလီၤနၤ. လၢကျီက့ၤပှၤညီဒီး လၢအဝဲတဒူၣ်တစံးဝဲန့ၣ် တုၤမ့ၢ်လၢတမျၢ်သ့ၣ်တဖၣ်န့ၣ် စံၣ်ဘျီန့ၣ်နီၤ မ့ၢ်တဲတၢ်ဖိသၣ်ခံဂၤန့ၣ်သ့ၣ် အကဲန့ၣ်တမျၢ်တၢ်မဲာ်ချံလီၤ စံၣ်လီၤတဲဝဲဒၣ်, စံၣ်လီၤမၢ်လၢကၠီနၤ. ဖဲန့ၣ်ဝံၤဘျီဒုး တံၤကျိၣ်သူခိးဝဲဒၣ်သထ့န့ၣ် တဲဝဲဒၣ်ဟဲက့ၤဟီ, သုဟဲက့ၤလၢလီၢ်ခံန့ၣ် ဟဲက့ၤဟီတဘၣ်နီတမံၤဘၣ် ဟဲက့ၤဟးက့ၤတပူၤဃီနီၤ. အဝဲသ့ၣ်ဟဲက့ၤဟးတပူၤဃီလီၤတဘျီန့ၣ် ဟဲက့ၤ ဟဲက့ၤ ဟဲက့ၤတုၤကဒါလၢ အဝဲသ့ၣ်ပှၤကညီလၢကီၢ်ပယီၤတကပၤနီၤ. ဒီးတၢ်တဲဝဲဒၣ်တၢ်ဟူထီၣ်သါလီၤနၤဧၢ, တၢ်ဟူထီၣ်သါလီၤဘျီ တုၤမ့ၢ်လၢတမျၢ်တဒူၣ်န့ၣ် က့ၤစံၣ်တဲဘၣ်ဝဲဒၣ် ဒ်သိးလၢအခိၣ်ဖးဒိၣ်တဂၤနီၤ. ဒီးဖဲန့ၣ်န့ၣ် တဲဝဲဒၣ်ပှၤငါ ပှၤငါတမျၢ်အကျါန့ၣ်နီၤ, သထ့ဖးဒိၣ်လၢအငါဝဲဒၣ်တမျၢ်အကျါတဂၤန့ၣ် တဲဝဲဒၣ်နီၤ, ပှၤလၢအပ့ၣ်လံၤက့ၤ ပှၤလၢပာ်လီၤသးလၢအမၢာ် ပှၤလၢအဘူၣ် ပှၤလၢအကျၢၤဒုး သးလိၣ်ဘၣ်က့လီၤနီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢကီၢ်ဆၢန့ၣ် တၢ်လီၢ်ဖဲန့ၣ် တၢ်ဟူထီၣ်သါလီၤနၤဧၢနီၤ, တၢ်ဟူထီၣ်သါလီၤလၢ သထ့အိၣ်တဂၤတဲဝဲဒၣ်, လိၣ်ဘၣ်ဝဲဒၣ်ပှၤလၢအပံအကျၢၤနၤ ဒီးတၢ်တဲဝဲဒၣ်ဖဲန့ၣ်တယံာ်တမီၢ်န့ၣ် တၢ်ဟူထီၣ်သါလီၤဝဲဒၣ်လၢတံၢ်သၣ်မီၤနၢ်ပူၤယံလီၤတဘျီန့ၣ်, တံၢ်သၣ်မီၤနၢ်ဟူဝဲဒၣ်ကန့ၣ်ဘျီ တံၢ်သၣ်မီၤန့ၣ် အဝဲန့ၣ် လဲၤဝဲဒၣ်ဆူသထ့တဂၤန့ၣ်အိၣ်နၤဧၢနီၤ. မ့မ့ၢ်လၢတံၤကျိၣ်သူန့ၣ်အိၣ်ဝဲဒၣ်ဒီးအသထ့တဂၤအိၣ်က့ၤ, တံၢ်သၣ်မီၤနၢ်က့ၤလဲၤဝဲဒၣ်လၢတမျၢ်ခိၣ်လၢသထ့တဂၤန့ၣ်အိၣ်တဲဝဲ, တံၢ်သၣ်မီၤလဲၤလီၤနီၤ. လဲၤဘျီဒုးတဘျီန့ၣ်န့ၣ်, တံၢ်သၣ်မီၤန့ၣ် တုၤမ့ၢ်လၢလဲၤတုၤလၢသထ့တဂၤန့ၣ်အိၣ်ဘျီန့ၣ်, တံၢ်သၣ်မီၤန့ၣ် ပှၤစးကွၢ်လီၤတဲဝဲ. ပှၤစးကွၢ်ဒီးတံၢ်သၣ်မီၤဒုးဒၣ် မံၤတဖျၢၣ်လံ လၢကီၢ်ပယီၤတကပၤလၢအအိၣ်တၢ်လီၢ်ဖဲ အအိၣ်ဆိးတၢ်လီၢ်ဖဲဟီၣ်ကဝီၤဖဲန့ၣ်ဒၣ်ဝဲ ပှၤသ့ၣ်ညါအါအံၤနီၤ. ဖဲဘျီဒုးပှၤတဲလၢတံၢ်သၣ်မီၤဒုး မ့ၢ်ကဲဘၣ်သထ့တဂၤန့ၣ် အပျဲၢ်ဒုးပှၤထံဆးလီၤဘၣ်တဲ, လၢကန့ၣ်ဝံၤဒီး မ့ၢ်ဘၣ်တဲအသထ့တဂၤန့ၣ်နီၤ ကိးပဲၢ်ဝဲဒၣ်တံၢ်သၣ်မီၤန့ၣ်, ဟ့ၣ်လီၤဝဲဒၣ်တံၢ်သၣ်မီၤစ့နီၤ, ဟ့ၣ်လီၤဝဲဒၣ်တကလးနၤ. တုၤမ့ၢ်လၢဟ့ၣ်လီၤဝဲဒၣ်တံၢ်သၣ်မီၤစ့တကလးဝံၤဘျီ တံၢ်သၣ်မီၤကဲဝဲဒၣ်လၢ သထ့လၢတမျၢ်ခိၣ်တဂၤန့ၣ်အပျဲၢ်န့ၣ်, တဘျီန့ၣ် တံၢ်သၣ်မီၤန့ၣ် အဝဲန့ၣ်ကဘၣ်ဟးတမျၢ်တၢ်လီၤ. တၢ်မၤတဂၤဂၤတအိၣ်နီတမံၤဘၣ်, အိၣ်ဝဲလၢကဘၣ်ဟးတမျိးတမျၢ်ပှၤကူပှၤကညီလီၤနၤ. စးထီၣ်ဖဲန့ၣ်ဘျီဒုး တံၢ်သၣ်မီၤန့ၣ် အဝဲတုၤမ့ၢ်လၢထီၣ်တမျၢ်ထံၣ်န့ၣ်, ကယဲၢ်မ့ၢ်တမျၢ်ဖိအတမျၢ်ဂုၤဂၤဒၣ်န့ၣ်ဒုး ပျံၤအီၤလၢကၠီနီၤ ပှၤတဲဝဲဒၣ်. ဖဲန့ၣ်ဘျီဒုး ပှၢ်တၢ်ဟူထီၣ်သါလီၤ ပှၤတဲအၢ တၢ်လီၢ်ဖဲန့ၣ်ဒုး ပှၤသံဒီဒူၣ်နၤ, တမျၢ်အိၣ်တဖှဲး, တမျၢ်တဖှဲးန့ၣ်ဒုး ပှၤမၤတဘူၣ် ပှၤမၤတသ့ ပှၤခးဒီးကျိတဘၣ်နီတမံၤဘၣ် ပှၤတဲ ဒီးတၢ်ပြူထီၣ်လံနၤ တဘျီန့ၣ်ဒုး, မ့ၢ်ဘၣ်တဲဝဲဒၣ်လၢကီၢ်ဆၢန့ၣ်ဒုး တၢ်ပြူထီၣ်ဖးဒိၣ်နီၤဖဲန့ၣ်, တၢ်ပြူထီၣ်ဘၣ်ဃးလၢတမျိးတမျၢ်လီၤအါနီၤ. ဖဲန့ၣ်ဘျီဒုး တံၤကျိၣ်သူနၤဒုး တဲဘၣ်သထ့န့ၣ် မ့ၢ်ကၢ်န့ၣ်ခီန့ၣ်နီၤ, လၢနကျီၢ်နပနၢ်လၢအဒုတကယၤဘျဲၣ်လၢနကလဲၤဆါက့ၤလၢယိၤသထ့တဂၤန့ၣ်အိၣ်န့ၣ်နီၤ, နပှၤဒုး နဘၣ်ဃုထၢထီၣ်မ့ၢ်ဘၣ်ဂီၢ်က့ၤ ဘၣ်မနုၤဃိလဲၣ်ဒၣ် နပနၢ်နာ်က့ နကျီၢ်နပနၢ်နာ်က့အါနီၤ. ပမ့ၢ်လဲၤဒီးတဝီဒုး ပကလဲၤလၢဘၣ်ဂီၢ်လီၤ ဘၣ်မနုၤဃိလဲၣ်, ကျီၢ်ပနၢ်နာ်က့ဆှၢမၤအါတက့ၢ်နီၤ. ဒီးတုၤမ့ၢ်လၢတံၤကျိၣ်သူတဲအသထ့ဘျီဒီး အသထ့နာ်က့ဒၣ်တၢ် အကျီၢ်အပနၢ်အိၣ်ဃၣ်ဒီဒူၣ်ဒီထၢလၢကဘၣ်လဲၤဆါကဘၣ်လဲၤဆှၢဝဲနီၤ. တၢ်တဘျီညါန့ၣ် အဝဲဟဲလံနီၤ. ဖဲန့ၣ်ဒုးတၢ်တဲဝဲဒၣ်လၢတမျၢ်သ့ၣ်တဖၣ်နာ်က့န့ၣ် သ့ၣ်ညါဆိဝဲဒၣ်လၢတံၤကျိၣ်သူဒီးအသထ့န့ၣ် ကဟဲဆါဝဲဒၣ်ကျီၢ်ပနၢ်ဒီဒူၣ်နီၤ. တဘျီန့ၣ်ဒုး တၢ်ဟူထီၣ်လၢတံၤသၣ်မီၤနၢ်ပူၤလၢတဲဝဲဒၣ်လၢ မီခိၣ်ကဟဲလီၤတဒူၣ်, အဃိန့ၣ်ဒုးကဟဲဒုးကျီၢ်ဒုး ကျီၢ်ဒီးပနၢ်န့ၣ် အဒုလၢ 200 300 400 ညါအဃိန့ၣ်ဒုးဒီး ပှၢ်တံၤသၣ်မီၤစးထီၣ်ဖဲလီၤ တံၤသၣ်မီၤသးခုရၣ်နၤ ဒီးအဒုးကတိၤကီၢ်ဝဲဒၣ်ဒီး တဘၢဘၢန့ၣ်ဧါ, ကတိၤကီၢ်ကဖီၣ်ဝဲဒၣ်ကျီၢ်ပနၢ်သ့ၣ်တဖၣ်န့ၣ် လၢကၠီဘျီန့ၣ် ကဆါကလဲၤဆါဝဲဒၣ်လီၤနီၤ. ကခီတမျၢ်ဝဲဒၣ်ကျီၢ်ပနၢ်သ့ၣ်တဖၣ်န့ၣ်နီၤ. ဖဲန့ၣ်ဘျီဒုးတၢ်တဲဝဲဒၣ်လၢတံၤကျိၣ်သူနာ်က့အဝဲဟဲလီၤ, ဒီးတံၤသၣ်မီၤဒုးခိးလီၤပှၤခိၣ်ပၢပၢနၤ တဲဝဲဒၣ် ခိးလီၤဝဲဒၣ်တံၤကျိၣ်သူအခိၣ်န့ၣ်, ဘၣ်ဆၣ်သနာ်က့တံၤကျိၣ်သူဒီးတံၤသၣ်မီၤခံဂၤန့ၣ် တသ့ၣ်ညါလိာ်သး, တသ့ၣ်ညါလိာ်သးဒံးဘၣ်ဖဲန့ၣ်ဆၢကတီၢ်န့ၣ်, လၢနကဲဝဲဒၣ် အဝဲသထ့အပှၤလၢ အဝဲမီၤခိၣ်အပှၤဒီး တမျၢ်အပှၤန့ၣ်နီၤ. ခံဂၤန့ၣ်ဒုးတသ့ၣ်ညါလိာ်သးဒံးဘၣ်ဖဲန့ၣ်ဆၢကတီၢ်န့ၣ် မ့ၢ်တံၤသၣ်မီၤဒုးခိးလီၤဝဲဒၣ်တံၤကျိၣ်သူခိၣ်ပၢပၢနၤ တဲဝဲဒၣ်ဖဲန့ၣ်, တုၤမ့ၢ်လၢဟဲ တမ့ၢ်ဘၣ်တဲတံၤသၣ်မီၤဟဲလီၤဘျီန့ၣ်နီၤ တံၤသၣ်မီၤန့ၣ် ဘိၣ်ဘၢအမဲာ်နၤ, တံၤသၣ်မီၤန့ၣ် ဘိၣ်ဘၢအမဲာ်လီၤန့ၣ် ဟဲလီၤဝဲတံၢ်ဝဲဒၣ်လၢတံၤကျိၣ်သူဒီးအသထ့ဟဲလီၤ မူၤကျီၢ်ပနၢ်လၢဟဲလီၤအိၣ်ဖှိၣ်လၢထံကျိနံၤလၢကျီၢ်ပနၢ်လီၤလုၢ်ထံလီၤအီထံဆၢကတီၢ်န့ၣ် တဲဝဲဒၣ်တံၤသၣ်မီၤဒီးအပှၤန့ၣ် ဟဲလီၤဖုလီၤဒီဖှဲးနီၤ, ပှၤဂၤ 30 ဘျဲၣ် 40 ညါ တဲဝဲဒၣ်တစှၤဘၣ်, ဟဲဝဲလီၤဝဲဒၣ်တံၤကျိၣ်သူအဖှဲးန့ၣ်, ဖဲဘျီဒုး ပှၢ်မ့ၢ်တံၤကျိၣ်သူနာ်က့ဒုးဖဲန့ၣ်န့ၣ်နီၤ, အဝဲနာ်က့ပလဲၤသးလၢတၢ်ကပၤလီၤနီၤတဘျီန့ၣ်, တံၤကျိၣ်သူပလဲၤသးလၢတၢ်ကပၤလၢကျီၢ်ဖးဖးဒိၣ်တဒုအကပၤန့ၣ် အိၣ်ဃဲနီၤ, အိၣ်ခိးသူၣ်သးဃဲလီၤ. တဘျီန့ၣ် တံၤကျိၣ်သူနာ်က့ဒုးဖျီၣ်ထီၣ်ဒီးခိၣ်ဖျီၣ်တဖျၢၣ်နီၤ, အထၢၣ်ပူၤအထၢၣ်ဝါဘီဖျၢၣ်န့ၣ်အပူၤ အနးတဘ့ၣ်န့ၣ် လၢတဲဝဲဒၣ်တံၤသၣ်မီၤဟ့ၣ်အီၤနးတဘ့ၣ်န့ၣ်နီၤ, အဝဲထုးထီၣ်ဃဲလီၤနီၤ, ကွၢ်တၢ်လံၤဝါလံၤဝါ ထုးထီၣ်ဃဲ, အိ ကွၢ်ဝဲ တံၤကျိၣ်သူကွၢ်ဃဲနၤ, ပှၤဟဲလီၤလၢတၢ်ဖီခိၣ်ရၤ ဘိၣ်ဘၢမဲာ်ဟဲလီၤဒုး, ဟဲလီၤညၣ်မၢရၤလံ ဟဲလီၤညၣ်တုၤတုၤဒၣ်ပှၤဒူၣ်ဟဲလီၤဒုးဝဲတံၢ်တၢ်ဆူၣ်ဒၣ်လဲာ်နၤ. ဒီးဖဲန့ၣ်ဘျီဒုးတံၤကျိၣ်သူန့ၣ် အိၣ်လၢကျီၢ်ဖးဖးဒိၣ်တဒုအကပၤန့ၣ်, အိၣ်ခိးသူၣ်ဃဲလီၤနီၤ, တသီၣ်လၢၤဘၣ်ဖဲန့ၣ်ဒုး, တံၤကျိၣ်သူဒွးဒုး ပှၤ တၢ်တပှဲၤဒုး မ့မ့ၢ်ပှဲၤကံပှဲၤဂီၤဒုး ကဆူၣ်ဒၣ်ဟီနၤ ဒွးဝဲနီၤ. ပှၤဟဲလီၤဘိၣ်ဘၢဝဲမဲာ်ရၤန့ၣ်ဒုး မၢလီၤပှၤအံၤဒုး ယကွၢ်ဟဲလီၤအပိၢ်အပၢ်ဟဲလီၤန့ၣ်နီၤ, တကၠီတၢ်နီတမံၤဒီး တကၠီဃဲတကၠီဒီဘၣ်နၤ ပှၤတဂၤ, ဆိကမိၣ်ဒုး ပတိၤကီၢ်တမျၢ်ဒီး ကဘၣ်မ့ၢ်တမျၢ်လၢအဆူၣ်ကတၢၢ်ဒုးတၢ်တဘျီညါအံၤလီၤနီၤ. ဖဲလီၤတံၤကျိၣ်သူအိၣ်ဃိလၢ ပ ပှၤအကျီၢ်ဖး အကျီၢ်ဖးဖးဒိၣ်တဒုန့ၣ် အကပၤန့ၣ် အိၣ်ဃဲ တဘျီန့ၣ်ဒုး တဲဝဲပှၤဒူၣ်န့ၣ် ဟဲလီၤဝဲတ့ၢ်လီၤသထ့ဒၣ်ခံဂၤ ပှၤဒူၣ်န့ၣ်ဘျီတဲဝဲဒၣ်နီၤ, သုအဲၣ်ဒိးသံဧါ တဲဝဲဒၣ် တမျးဒူၣ်န့ၣ် တဲဝဲဒၣ်, မ့ၢ်တအဲၣ်ဒိးသံဘၣ်န့ၣ် ဆါဟံၣ်နီၤကိးဒံနီၤဒဲး, ကိးဃီပှၤကညီကိးဂၤ, ကိးဂၤလီၤဒီး, ဖဲန့ၣ်ဘျီဒုး, မ့ၢ်ဘၣ်တဲန့ၣ်နီၤ, သထ့န့ၣ်ဒုး ကွၢ်ထီၣ်ဝဲဒၣ်ပှၤလၢတမျူးတမျးဒူၣ်န့ၣ် အမဲာ်တဲဝဲဒၣ် ယပှၤဒုး အိၣ်ဒံးတဂၤနီၤ မ့ၢ်လဲၤက့ၤဖဲလဲၣ်တသ့ၣ်ညါဘၣ်နီၤ အဝဲန့ၣ်ဒုးလဲၤစံၣ်က့ၤဖဲလဲၣ်သ့ၣ်ညါဘၣ်, ယပှၤ ယပျဲခိၣ်ဆၢၣ်မး ယပှၤတဂၤန့ၣ် ဖဲဘျီဒုးပှၤ ပှၤတဲဒၣ်ကလုၢ်သီၣ်တဂၤန့ၣ်ဒုး တံၤကျိၣ်သူကနၣ်နၤ, ပှၤတဲဒၣ်ပှၤကလုၢ်တဂၤလီၤဂာ်လၢယနၢ်ဟူဘၣ်တဘျီဃီလဲၣ်, ဖဲန့ၣ်နီၤ အဘိၣ်ဘၢမဲာ်, အဝဲ တမျးခိၣ်တဂၤန့ၣ် ဘိၣ်ဘၢမဲာ်တဂၤန့ၣ်နီၤ တမ့ၢ်ပှၤဝံပှၤဂၤဘၣ် မ့ၢ်ဒၣ်တံၤသၣ်မီလီၤနီၤ ဖဲန့ၣ်, တကၠိဖိဘျီန့ၣ်ဒုး တံၤသၣ်မီန့ၣ် တဲဘၣ်ဝဲဒၣ်သထ့လၢမီၤခိၣ်သထ့တဂၤန့ၣ် တဲဝဲဒၣ် နပှၤအိၣ်တဂၤန့ၣ် ကိးဃီန့ၢ်ယၤ တဲဝဲဒၣ်, အအိၣ်ဖဲလဲၣ်အိၣ်ဖျီၣ်န့ၣ် နကဘၣ်ကိးဒံးအန့ၣ် ကဘၣ်ဟဲက့ၤဃီလၢယမဲာ်ညါကိးဒံနီၢ်ဒဲးလီၤ. မ့ၢ်တဟဲဃီၤဘၣ်ဒုး ယကမၤသံနၤလီၤ. ပှၤသထ့ဒုးကိးဃီလံနၤ ကိးက့ၤအပှၤန့ၣ် ကိးပှၤဟဲက့ၤဃီၤဖိလၢ တဲဝဲဒၣ်, အိၣ်တံၤကျိၣ်သူတဂၤဒုးတပၢၢ်ဃီၤဘၣ်နၤ တဟဲဃီၤဘၣ်လံတကံန့ၣ် အိၣ်လၢကျီၢ်ဖးကျီၢ်ကပၤန့ၣ် ဖဲဘျီဒုးပှၤ တံၤမ့ၢ်ဘၣ်တဲလၢသထ့န့ၣ် တဲဝဲဒၣ် သးပှၤဒုးသးကိးလၢာ်လံနီၤ, အိၣ်ဝဲဒၣ်ပှဲၤအံၤလီၤနီၤ. ဖဲမုၢ်ကီၢ်လၢယတဲနၤ လီၤမၢ်တဂၤ ယပျဲၢ်ခိၣ်ဆၢၣ်န့ၣ်ဒုး တသ့ၣ်ညါလၢၤဘၣ် မ့ၢ်ဟဲက့ၤဃီလံတဲဝဲ. ဖဲန့ၣ်ဒုး သထ့နာ်က့လဲၣ်အံၤနီၤ ဒွးဒုး ဆ့ၣ်ဝဲဒၣ်လၢအပှၤလၢတံၤကျိၣ်သူန့ၣ်ဒုး ကအိၣ်ခူသူၣ်တလိၣ်လိၣ်မး လၢကခိးကွၢ်တၢ်ဂ့ၢ်တၢ်ကျိၤလၢ တၢ်ကကဲထီၣ်သးတခါအံၤလီၤနီၤ. တံၤကျိၣ်သူအသထ့န့ၣ်ခိၣ်နူာ်ဂ့ၤလီၤနီၤ. တဘျီန့ၣ်ဒုး မ့ၢ်ဘၣ်တဲလၢတံၤသၣ်မီဒုးန့ၣ် ကွၢ်လီၤပှၤဒူၣ်န့ၣ် မဲာ်ဃဲဃဲတဲဝဲဒၣ် မၤလီၤသုကျိၣ်မၤလီၤသုစ့နၤ, သုမ့ၢ်တမၤလီၤကျိၣ်မၤလီၤစ့ဘၣ်ဟီန့ၣ် ပကမၤသံသုနၤ, သုမ့ၢ်တက့ၤဝဲန့ၣ် ပကမၤသံသု, မ့တမ့ၢ်ဟီဒုး ပကဟံးသုကျီၢ်သုပနၢ်ခဲလၢာ်န့ၣ် ပကပျဲက့ၤသု, ပတမၤဆူးမၤဆါသုနီတဂၤဘၣ်, ပကပျဲက့ၤသုကဟီလီၤလီၤနီၤ. အဃိန့ၣ်န့ၣ် က့ၤဝဲ, အံၤ က့ၤဝဲ ဝံထီၣ်က့ၤသုထၢၣ်သုမီၤန့ၣ် က့ၤဝဲနၤ. ပှၤတဲဝဲဒၣ်သထ့တဂၤဒုး ပျံၤတၢ်ဖုးတၢ်ဟဲဒၣ်, ပှၤဒ်သိးတမျးအါယဲန့ၣ်နီၤ တထံၣ်ဘၣ်နီၢ်ခဲနီၢ်ခီဘၣ် တမျးန့ၣ် ပှၤဂၤ 40 ဘျဲၣ်ညါနီၤ တစှၤဘၣ်. ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ်နီၤ လၢတၢ်ကပၤန့ၣ် သထ့န့ၣ်ဂဲၤဆၢထၢၣ်ဒီးကက့ၤလီၤနီၤ. ဘျီဒုး မ့ၢ်ဘၣ်တဲဖဲလဲၣ် တံၤကျိၣ်သူဟဲဃီၤသွါနီၤ. တံၤကျိၣ်သူန့ၣ် ဘိၣ်ဘံထီၣ်အမဲာ်လံ တဲဝဲဒၣ်တဘျီန့ၣ် ဘိၣ်ဘၢထီၣ်အမဲာ်ဒ်သိးလၢ ပှၤကွၢ်နီၣ်သုတဘၣ်တဂ့ၤအဂီၢ်န့ၣ်နီၤ. တၢ်တဲဝဲဒၣ်တံၤကျိၣ်သူဟဲဃီၤညါ ဆွး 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 ဆွးတုၤဝဲဒၣ်ဖဲန့ၣ်ဘျီန့ၣ် တံၤကျိၣ်သူတဲဘၣ်သထ့န့ၣ်ဒီး သထ့ဒီး နကပာ်တ့ၢ်ညီနပနၢ်နကျီၢ်နပနၢ်တဂီၢ်အံၤ ကအံၤလၢ်. ဒီးတံၤကျိၣ်သူအသထ့တဲဝဲဒၣ်ဒီး ပမၤတဘၣ်ဘၣ်နၤ, ပှၤဝဲတံၢ်လီၤပှၤအါကဘျီဒုး ပမၤဘၣ်လဲၣ် ပပျံၤဘၣ်ပျံၤဝဲန့ၣ် ပှၤမ့ၢ်မၤသံဝဲဒီးပသံဝဲန့ၣ်. ဖဲလီၤန့ၣ် တံၤကျိၣ်သူတဲဝဲဒၣ် အါလါ တဘၣ်ဟ့ၣ်စိညီညီတဂ့ၤ တဲဝဲ. ဒီးမ့ၢ်အဲၣ်ဒိးတိမ့ၢ်အဲၣ်ဒိးယါဒီးပယါလီၤယၤတဘျီညါအံၤ. စးထီၣ်ဖဲန့ၣ်ဘျီဒုဒီး တဲဝဲတမျးဒုန့ၣ်ဒီး တံၤကျိၣ်သူန့ၣ် ဝၢ်လီၤကျီလီၤနီၤ. တံၤကျိၣ်သူထုးထီၣ်နးဖးထီဒီးကျီဝဲဒၣ်ဒီး တဲဝဲ တံၤသၣ်မီၤအပှၤဒူန့ၣ် ကျီ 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 မ့ၢ်တံၤသၣ်မီၤအပှၤဒူန့ၣ်ဒုး ဘၣ်ဒိဘၣ်ထံးနၤ, လၢဘၣ်ဒိဘၣ်ထံးအါသံအါဘျီဒုး တံၤသၣ်မီၤဖုလီၤလၢအကစၢ်လီၤ. တဂၤလၢဘိၣ်ဘၢမဲာ်လီၤနီၤ. ဖဲန့ၣ်ဆၢကတီၢ်ဒုး နၤမိၤဆိယၤမိၤဆိလီၤမး. တံၤကျိၣ်သူဒီးတံၤသၣ်မီၤခံဂၤန့ၣ် ကျီလိာ်သးလံနၤ, ကျီ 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 ထီၣ်ကစၢၢ်ကပၤလီၤလၢကၢၢ်ပူၤ ကနိလိာ်သးတဲဝဲဒၣ်ဘၣ်ကၠူဘၣ်ကၠီနၤ. ဒီးဖဲန့ၣ်ဘျီဒုး မ့မ့ၢ်လၢတဲဝဲတံၤကျိၣ်သူဒီးအဝဲဂံၢ်ဆူၣ်တစဲး ဘၣ်မနုၤလဲၣ်ဒီး ဒိၣ်ထီၣ်သီဖိသၣ်ခွါခရံာ်ဒိၣ်ထီၣ်သီန့ၣ်, မ့မ့ၢ်လၢတဲဝဲတံၤသၣ်မီၤဒီးအဝဲသးပှၢ်ထီၣ်တစဲးလံနီၤ. ဘၣ်ဃးလၢ မ့မ့ၢ်လီၤလၢကျီသ့ၣ်တဖၣ်ဒုး ကျီလိာ်သးဒုးတဂၤလၢတနၢၤဘၣ်နီၤ. ကျီဘၣ်လိာ်သးစုဒ့ခီၣ်ဒ့ကပီၤကပၤ မဲာ်သူမဲာ်သၣ်ခိၣ်သၣ်ဃံ စုဒ့ခီၣ်ဒ့ သးမုၢ်သးနါပှၢ်ဆဲးလိာ်သးနာ်က့ဒီးတနၢၤနီတဂၤဘၣ် တဲဝဲဒၣ်ခံဂၤန့ၣ် ကနိလိာ်နၤတဘျီန့ၣ်ဒုး ကနိ ကနိ ကနိ, တံၤကျိၣ်သူအဂံၢ်ဆူၣ်တစဲးဒီး တံၤကျိၣ်သူကနိဒီးတံၤသၣ်မီၤ တံၤသၣ်မီၤရၤဒီးလီၤဝဲန့ၣ်, လၢလီၤဒီးတဲဝဲဒၣ် ကျီလိာ်သးဖဲန့ၣ် ကျီဒံးဒိးလိာ်သး ထိၣ်ဒံးဒိးလိာ်သ့သးဖဲန့ၣ်န့ၣ် အလဲၤလၢ်နၤ ထူထါထူထါ, တံၤကျိၣ်သူဒိးတ့ၢ်တံၤသၣ်မီၤခိၣ်န့ၣ် တံၤသၣ်မီၤဒုး ကဂုာ်ကျဲးစၢးဂဲၤပျုၢ်တပှၢ်လီၤနၤ, တံၤကျိၣ်သူထိၣ်တံၢ်လီၤထါထါထါ, ဖဲန့ၣ်ဒီးတံၤသၣ်မီၤန့ၣ် ပလဲၤသးတံၤသၣ်မီၤထိၣ်တံၢ်ထီၣ်ဝဲဒၣ်တံၤကျိၣ်သူခိၣ်သၣ်ဃံန့ၣ် ဖူကနၤ လၢဖူနၤ တံၤကျိၣ်သူရ့းလီၤကဒါက့ၤဒီး ထိၣ်ကနိလိာ်ဒီးသးလၢနၤ, ကနိကနိ, ဖဲန့ၣ်တကၠိဖိဘျီန့ၣ်ဒီး တံၤသၣ်မီၤန့ၣ် အခိၣ်ဖၢၣ်န့ၣ်နီၤ, အခိၣ်ဖၢၣ်လၢဘိၣ်ဘံအမဲာ်သၣ်တဘ့ၣ်န့ၣ် တဲဝဲဒၣ်လီၤဘှၣ်ဖှါနီၤ, လၢတံၤသၣ်မီၤ အခိၣ်ဖၢၣ်တဘ့ၣ်လီၤဘှၣ်ဖှါဘျီန့ၣ်နီၤ, တံၤကျိၣ်သူထံၣ်ဝဲဒၣ် အ့ တမ့ၢ်ပှၤဂုၤပှၤဂၤမးလဲၣ် မ့ၢ်ဒၣ်ယသရၣ်တံၤသၣ်မီၤလီၤမးလဲၣ်နီၤ, ဖဲလီၤဒီးတံၤကျိၣ်သူဆၢထၢၣ်ဃဲနီၤ, တံၤကျိၣ်သူတမၤတၢ်နီတမံၤလၢၤဘၣ်, လၢတံကျိၣ်သူတမၤတၢ်နီတမံၤလၢၤဘၣ်န့ၣ် မ့ၢ်လၢတံသၣ်မီၤဒုးတသ့ၣ်ညါဒံးတံကျိၣ်သူဒံးဘၣ်ဖဲန့ၣ်ဆၢကတီၢ်န့ၣ်, တံသၣ်မီၤဟဲဝဲကျီဝဲဒၣ်တံကျိၣ်သူန့ၣ် ဒီးဒီန့ၣ် ဆွါဆွါဆွါဖျဲးဝဲဒၣ်တံကျိၣ်သူဒီး စုဒ့ခီၣ်ဒ့ကပီၤကပၤနာ်က့န့ၣ်, တံကျိၣ်သူတမၤဆၢနီတထံၣ်ဘၣ်နီၤ. ဝ့ၢ်တဘျီန့ၣ် တဲဝဲဒၣ်တမျၢ်သ့ၣ်တဖၣ်န့ၣ် မ့ၢ်ဂ့ၤတဲဝဲဒၣ်ဒီး တံကျိၣ်သူအသထ့အပှၤအခ့အပှၤသ့ၣ်တဖၣ်န့ၣ်မ့ၢ်ဂ့ၤနီၤ. ပှၤနီၢ်ကွၢ်ဖးညါန့ၣ်ဒုး တဲဝဲဒၣ် ပှၤဆၢထၢၣ်ကွၢ်န့ၢ်တၢ်နီၤ, တဘျီန့ၣ်ပှၤပျံၤတၢ် ပှၤမဲာ်သၣ်ချံထီၣ်ဂၢၢ်လၢကၠီၣ်နီၤ, ပှၤခံဂၤယါလိာ်သးဒုး တဘၣ်ဒိဘၣ်ထံးလိာ်သးနီတဂၤဘၣ်နီၤ. တပျၢ်ဖဲလီၤန့ၣ် တံသၣ်မီၤ ယါဝဲဒၣ်တံကျိၣ်သူလဲၤလိာ်နာ်က့, တံကျိၣ်သူတမၤဆၢဝဲဒၣ်တံသၣ်မီၤလၢၤဘၣ်ဘျီန့ၣ်နီၤ, တကၠိၢ်ဖိန့ၣ် တံကျိၣ်သူလဲၤဃီၤလၢတၢ်ကပၤ တံကျိၣ်သူအိးထီၣ်အမဲာ်နီၤ. လၢတံကျိၣ်သူအိးထီၣ်အမဲာ်ထံဃီန့ၣ် တဲဝဲဒၣ်တံသၣ်မီၤသ့ၣ်ညါဝဲဒၣ်လၢ တၢ်ဂၤဒီးတမ့ၢ်ပှၤဂ့ၤပှၤဂၤ မ့ၢ်ဒၣ်ယဖိဒိၣ်ခွါ ကျိၣ်သူလီၤမးလဲၣ်. ဘျီနီၤ တံသၣ်မီၤဟဲစံၣ်ဖီဟးဂီၤဝဲဒၣ်တံကျိၣ်သူနီၤ, တဲဝဲဒၣ်ဝံသးစူၤလီၤနီၤ, ခီဖျိလၢ ယကျီနၤလဲၤလိၣ်နတကျီဆၢယၤဘၣ်အဃိန့ၣ်နီၤ ဝံသးစူၤလီၤနီၤ. ခံဂၤန့ၣ်ဒုးတဲသကိးတၢ်နံၣ်နူနံၣ်နူဝံၤဘျီန့ၣ်နီၤ, ပှၤကၠီၣ်ထံသးလၢကၠီၣ်တဲဝဲဒၣ်, တံကျိၣ်သူအသထ့မ့ၢ်ဂ့ၤ တဲဝဲဒၣ်လၢ တံသၣ်မီၤအပှၤလၢတမျၢ်တဒူၣ်နာ်က့နီၤ, ကၠီၣ်ထံထီၣ်အသးလၢကၠီၣ်နီၤ. ဖဲန့ၣ်ဝံၤဘျီဒီး တံသၣ်မီၤဃါဝဲဒၣ်အပှၤဒူၣ်န့ၣ်နီၤ, က့ၤကိးဒံနီၢ်ဒဲး တဲဝဲ က့ၤကိးဒံနီၢ်ဒဲး လၢပှၤဒိၣ်န့ၣ် ကၢထီၣ်ခံက့ၤလၢကၠီၣ်နီၤ. တဂၤဒီးတဂၤဒီး တဲဝဲဒၣ်ပှၤတဒူၣ်န့ၣ်နီၤ, တဘျီန့ၣ်ဒုး ပှၤကွၢ်လိာ်သးမဲာ်န့ၣ်ဒုး ဖုးဘၣ်သးလၢကၠီၣ်နီၤ. ဖဲလီၤန့ၣ် တံကျိၣ်သူန့ၣ် တဲဘၣ်ဝဲဒၣ်သထ့န့ၣ်ဒ်အံၤနီၤ, လဲၤဟီနီၤ, တဘျီညါဒုး လၢကျဲဒုး တၢ်ကိၢ်တၢ်ဂီၤတအိၣ်ဘၣ်နီၤ, လဲၤ လဲၤ ယကလဲၤစၢၤသုနီၤ. ဖဲလီၤန့ၣ် တံကျိၣ်သူန့ၣ် တံသၣ်မီၤပီထီၣ်လီၤခံလံတဘျီန့ၣ် တထံၣ်လီၤက့ၤသးလံနီၤ, ခံဂၤန့ၣ် တိၢ်ကီၢ်လီၤကဒါလီၤသးလံနီၤ. တိၢ်ကီၢ်လီၤက့ၤသးဘျီန့ၣ် တံသၣ်မီၤဒီးတံကျိၣ်သူခံဂၤန့ၣ် ပီလီၤသးခံလဲၤတုၤဝဲဒၣ်လၢယိၤကီၢ်နီၤ. လဲၤနုာ်လီၤလၢယိၤကီၢ်ဒီးကပၤဘျီန့ၣ် တၢ်တဲဝဲဒၣ်လၢယိၤသထ့န့ၣ်နီၤ, နၢ်ဟူဝဲဒၣ်လၢ တံကျိၣ်သူအသထ့သ့ၣ်ဟဲလၢကျဲတမျိးတမျၢ်, တမျၢ်ခိးဝဲသ့ၣ်ခိၣ်ဒီးတမျၢ်ဝဲသ့ၣ်အဃိန့ၣ် ဘၣ်ဃးလၢယိၤသထ့န့ၣ် ဒွးနီၤ, ဘၣ်ဃးလၢတံကျိၣ်သူအသထ့န့ၣ်ဒုး လဲၤဃီၤတတုၤလၢအဝဲသ့ၣ်အိၣ်လၢၤဘၣ်နီၤ. ဘၣ်ဆၣ်သနာ်က့လၢတၢ်တဖျးမဲာ်တီၢ်ပူၤန့ၣ် တံကျိၣ်သူဒီး အဝဲအသထ့ဒီးအခ့အပှၤဒူၣ်န့ၣ် လဲၤဆှၢဒၣ်ကျီၢ်ပနၢ်သ့ၣ်တဖၣ်န့ၣ် လဲၤတုၤလၢကၠီနီၤ. တုၤမ့ၢ်လၢဆါကျီၢ်ပနၢ်ဝံၤလီၢ်ခံဘျီန့ၣ် တံကျိၣ်သူန့ၣ် ကွၢ်ထီၣ်သထ့မဲာ်တဲဝဲဒၣ်နီၤ, တဘျီညါဒုး ယကပီၢ်နခံဂၤကတၢၢ်ဖဲလီၤနီၤ. ဆူမဲာ်ညါဒုး ယကဟးဂ့ၤလၢယကစၢ်ကျီလီၤနီၤ, ယတအဲၣ်ဒိးကဲနပျဲၢ်လၢၤဘၣ်နီၤ. တၢ်လၢတံကျိၣ်သူန့ၣ် ခုတယံာ်ကၢၢ်တထၢဘၣ်ပှၤဖးန့ၣ်, ဒီးသထ့န့ၣ်ဟ့ၣ်လီၤစ့နီၤ တဲဝဲဒၣ်. သထ့ဟ့ၣ်လီၤစ့ဖးအါညါနီၤ, ဟ့ၣ်လီၤလၢခံကလးဘျဲၣ်ဃၣ်ဃၣ်ညါ တဲဝဲဒၣ် တၢ်ဟ့ၣ်မၤစၢၤဝဲဒၣ်တံကျိၣ်သူန့ၣ်, တံကျိၣ်သူအသထ့ဟ့ၣ်အီၤမး. အဝဲကၠီထီၣ်စ့ခံကလးဘျဲၣ်ဘျီန့ၣ် တံကျိၣ်သူဟ့ၣ်လီၤဝဲဒၣ်တံသၣ်မီၤတကလး, အဝဲဟံးဝဲတကလးဘျဲၣ်နီၤ. ဖဲလီၤန့ၣ် တၢ်တဲဝဲဒၣ်လၢတံကျိၣ်သူဒီးတံသၣ်မီၤခံဂၤန့ၣ်အီၤ, တဲသကိးတၢ်နီၤ, တဲဝဲဒၣ် တံသၣ်မီၤတဲဝဲဒၣ်နီၤ, ပှၤသထ့အိၣ်တဂၤနီၤ, သထ့တဂၤန့ၣ်စ့ဒီဒူၣ်နီၤ, စ့ဒုးတမ့ၢ်ပှၤဂုၤပှၤဂၤစ့ဘၣ်, ပှၤမုၣ်ကမဲဖိဃဲစ့, ပှၤဖှီၣ်ဖိယာ်ဖိအစ့လီၤ. သထ့တဂၤန့ၣ် အစ့ဒုး တၢ်ယလဲၤကဲန့ၢ်အပျဲၢ်, ယဟဲကဲန့ၢ်အပျဲၢ်လၢယဟးတမျိးတမျာ်တၢ်န့ၣ် ယဟးတမျိးတမျာ်ဘၣ်ဃးလၢ ပှၤကသ့ၣ်ပှၤကဆီပှၤကျီပှၤပနၢ်န့ၣ်ဒုး ယဟးတမျာ်ဘၣ်ဒီဒူၣ်လံနီၤ. အဃိန့ၣ် သထ့တဂၤဒုးစ့အိၣ်ဒီဒူၣ်, ပံဒံဖံတဲဝဲ, ပံဒံတကးဘၣ်န့ၣ် ပှၤအပှၤန့ၣ်နီၤ ဟ့ၣ်ဝဲဒၣ်စ့န့ၣ် မုာ်မုာ်တမုာ်မုာ်လီၤ, ဟ့ၣ်ဝဲဒၣ်အလါလဲ အလါခးသ့ၣ်တဖၣ်န့ၣ် ဟ့ၣ်ဝဲ တဟ့ၣ်ဝဲဂ့ၤဂ့ၤဘၣ်. တကးဒံးဘၣ်အပျဲၢ်န့ၣ်နီၤ, ဟဲကဲမုာ်တမုာ်ဘၣ်ဒီးန့ၣ် မ့ၢ်မၢနးဝဲတပျၢ်န့ၣ် မ့ၢ်ဘၣ်မၤသံဝဲမၤသံဝဲလီၤ သထ့တဂၤန့ၣ်. ပှၤစးထီၣ်ဖဲလီၤ တံကျိၣ်သူဒီးတံသၣ်မီၤခံဂၤန့ၣ် တဲသကိးတၢ်မ့ၢ်ကၢ်န့ၣ်ခီန့ၣ် သထ့န့ၣ်အကဲမတၤလဲၣ်နီၤ. တံသၣ်မီၤတဲဝဲဒၣ်သထ့တဂၤန့ၣ် အမိၢ်န့ၣ်ကဲတလၢၤမး, အပၢ်န့ၣ်ကဲယိၤ, မ့မ့ၢ်အကစၢ်ဒုးကးပြါဝဲန့ၣ် ကဲဝဲဒၣ် တလၢၤဒီးယိၤကးပြါန့ၣ် အဃိန့ၣ်ဒုးဒီး မ့ၢ်ဘၣ်တဲန့ၣ်ဒုး ပှၤသးတဂ့ၤဘၣ်ပှၤန့ၣ်. ဒီးတံကျိၣ်သူတဲဝဲဒၣ်ဒီးအသးတဂ့ၤဘၣ်ဒီး ပမၤဘၣ်, မ့ၢ်ကၢ်န့ၣ်ခီဒုး နကဆိကမိၣ်ကၢ်လီၤအံၤ. တံကျိၣ်သူတဲဝဲဒၣ် မ့ၢ်ကၢ်န့ၣ် တံကျိၣ်သူဒီးတံသၣ်မီၤခံဂၤန့ၣ် တဲသကိးတၢ်န့ၣ် တဲဝဲဒၣ်, တဲသကိးတၢ်နံၣ်နူနံၣ်နူဖဲဘျီဒုး တဲဝဲလၢမ့ၢ်ကၢ်န့ၣ် ပကလဲၤတမျာ်ဝဲဒၣ်သထ့တဂၤန့ၣ်. တံသၣ်မီၤတဲဝဲဒၣ်မ့ၢ်ကၢ်န့ၣ်ဒီး ပကလဲၤတမျာ်, တမျာ်မ့ၢ်ဝံၤလီၤဒုး ပဖျိးလီၤနီၤတဲဝဲ. ဖဲန့ၣ်တၢ်တနၤညါန့ၣ်နီၤ, တံကျိၣ်သူန့ၣ် အဝဲန့ၣ်ကတဲာ်ကတီၤလိာ်သးမုၢ်နီၢ်လံနီၤ. မ့မ့ၢ်လၢတံသၣ်မီၤဒုးက့ၤဝဲဒၣ်ဆူ အဝဲသထ့လၢ အကက့ၤတမျာ်ဝဲဒၣ်န့ၣ်အအိၣ်န့ၣ်နီၤ. အဝဲက့ၤတုၤဖဲန့ၣ်ထံၣ်ဃီန့ၣ် အသထ့တဂၤန့ၣ် တဲဝဲဒၣ်လၢ တံသၣ်မီၤမ့မ့ၢ်နၤဒုး တဲဝဲဒၣ် တဘျီညါဒုးန့ၣ်နီၤ, နကဲယပျဲၢ်တန့ၢ်လၢၤဘၣ်, နလဲၤတမျာ်တၢ်တန့ၢ်ဘၣ်. တကးဒံးဘၣ်န့ၣ် နတိၢ်ကီၢ်ဒီးပှၤကညီတဂၤနာ်က့ ယနၢ်ဟူဝဲဒၣ်လၢနမၤတနၢၤဘၣ်. အဃိန့ၣ်န့ၣ် နကဲထီၣ်က့ၤလၢဒီသကိးတဝဲ, အဃိန့ၣ်ဒုးနၤဒီးဆူနၤဒီးယၤဒုးတဘျီန့ၣ်ဒုး နကဲထီၣ်ယပျဲၢ်တသ့လၢၤဘၣ်ဒီး ယတဟ့ၣ်နၤကျိၣ် ယတဟ့ၣ်နၤစ့ဘၣ်တဝဲ. ခီဖျိလၢနဟဲကဲယပျဲၢ်နာ်က့န့ၣ်နီၤ, နမၤနမူနဒါတလီၤတံၢ်လီၤဆဲးဘၣ်အဃိန့ၣ်, တၢ်လၢယမိၣ်န့ၢ်ဘၣ်သးလီဘၣ်န့ၣ် နမၤန့ၢ်ယၤတန့ၢ်ဘၣ်အဃိန့ၣ်နီၤ, က့ၤဝဲနီၤ, နမ့ၢ်တက့ၤဘၣ်ဒီး ယကကူၣ်သံနၤလီၤ တဲဝဲဒၣ် ယကမၤသံနၤလီၤ. စးထီၣ်ဖဲန့ၣ်ဝံၤလီၤ တံၤသၣ်မီၤတဲဝဲဒၣ်, တမ့ၢ်ဘၣ်နၤသထ့, တမ့ၢ်ဘၣ် နကျိၣ်နစ့လၢ ယတမျၢ်ဃါနၤလၢညါကျါန့ၣ်ဟီဒီး နကမၤဒ်လဲၣ်. ဒီးနမ့ၢ်သံခဲနကျိၣ်နစ့အိၣ်ပှဲၤနဟံၣ်ပူၤ နသ့ၣ်တၢ်ပူၤကျါန့ၣ် နကမၤဒ်လဲၣ်. စးထီၣ်ဖဲန့ၣ်ဝံၤဘျီဒီး တံၤသၣ်မီၤတဲအီၤနၤ, အလါနၤ, နကျိၣ်နစ့ကျါန့ၣ် နမ့ၢ်သံနကမၤဒ်လဲၣ်န့ၣ် ယသံကွၢ်ဒၣ်နၤလံဟီ, တဘၣ်တဲပံၤပိာ် တဘၣ်တဲတၢ်တဂ့ၤ. လၢကၢန့ၣ်ဝံၤန့ၣ်နီၤ သထ့န့ၣ် ကိးထီၣ်အပျဲၢ်ဖိသ့ၣ်တဖၣ်လီၤ. ကိးထီၣ်အပျဲၢ်ဖိဟဲကံထီၣ်ဒီဒူၣ်လၢ သထ့ဧါန့ၣ် မၢဝဲဒၣ်ပှၤမၤသံဝဲဒၣ်တံၤသၣ်မီၤန့ၣ်. ဖဲမီဒီးတံၤသၣ်မီၤဒၣ် စုလိၤတအိၣ်နီတမံၤ တၢ်တအိၣ်နီတမံၤ တဲဝဲဒၣ်ဖဲန့ၣ်ဆၢကတီၢ်န့ၣ် ပှၤဟဲထီၣ်လီၤပှၤကဲတံၢ်ဝဲတံၤသၣ်မီၤ လၢပှၤဟဲထီၣ်ကဲတံၢ်တံၤသၣ်မီၤန့ၣ် တံၤသၣ်မီၤအိၣ်တဂၤဒီး ပှၤကနိတံၢ်လီၤမၤတနၢၤယံၤဒီး အစုဒ့လိၤမိၢ်ဒီး နးဖးထီတဘ့ၣ်ဃဲတဘ့ၣ်ယါန့ၣ်ဒုး ကလဲၤသးတမံၤယံၤမး ပှၤမၤဘူးအီၤတဘူၣ်ယံၤဘၣ်မး ကိညၣ်မးကန့ၣ် ခဲခဲအီၤဒီးအစုလိၤဒီး တၢ်တအိၣ်နီတမံၤဒီး ပှၤကနိတံၢ်အီၤ ပှၤဖီၣ်တံၢ်အီၤဒီး ပှၤကဲတံၢ်အီၤဒီးဘျးဝဲန့ၣ် လၢပှၤကဲတံၢ်အီၤဝံၤဘျီဒီး တံၤသၣ်မီၤကိးပသူထီၣ်လံနၤ သုတဘၢဘၢန့ၣ်ဟီဧါ တဲဝဲ. သထ့တၢ်န့ၣ်ဒုး နံၤဝဲကၠါရၣ်နၤ တဲဝဲလၢတမျၢ်သထ့တၢ်န့ၣ်နီၤ နံၤဝဲကၠါရၣ်တဲဝဲဒၣ်, နကလဲၤစံၣ်က့ၤဖဲလဲၣ် တဲဝဲ, နၤဒုးန့ၣ် ယဆွံနုာ်နၤလၢမ့ၣ်အူပူၤနကကိးကကဲဧါ တဲဝဲ. ကန့ၣ်ဝံၤန့ၣ် တံၤကျိၣ်သူန့ၣ် ဘိၣ်ဘၢထီၣ်မဲာ်လီၤနၤ, လၢတံၤကျိၣ်သူဘိၣ်ဘၢထီၣ်မဲာ်လီၤ တံၤကျိၣ်သူဖုလီၤလီၤတဘျီန့ၣ် တုၤမ့ၢ်လၢတံၤကျိၣ်သူဖုလီၤဘျီန့ၣ်နီၤ တံၤကျိၣ်သူကျီဝဲဒၣ်ဒီးသထ့အပှၤဒိၣ်န့ၣ်အီၤ, ကျီလူၤဝဲဒၣ် လူၤက့ၤဝဲဒၣ်တံၤသၣ်မီၤန့ၣ်, ကျီဒၣ်အကျိၤန့ၣ်နီၤ တဲဝဲဒၣ်ပှၤရ့းလီၤညါတဂၤတဂၤ နကွၢ်လီၤဃာ်ညါလၢကျဲဟိညါဒီးဘိန့ၣ်, ဒီးဖဲန့ၣ်ဘျီဒုး ပှၢ်သထ့တၢ်ဒုးထံၣ်တၢ်လၢပှၤဟဲကျီတၢ်တၢ်ဆူၣ်တၢ်လ့နၤ, လၢပှၤဟဲကျီတၢ်ဆူၣ်တၢ်လ့ဘျီန့ၣ် တံၤသၣ်မီၤနံၤကၠါတၢ်နၤ, သုထံၣ်ဘၣ်သုပၢ်လံဧါန့ၣ်, တံၤသၣ်မီၤတဲဝဲဒၣ် သုထံၣ်ဘၣ်သုပၢ်လံဧါန့ၣ်, တၢ်ဝဲန့ၣ်တမ့ၢ်ပှၤဂုၤပှၤဂၤ မ့ၢ်ဒၣ်ယဖိခွါလီၤ. လၢတံၤသၣ်မီၤတဲဝဲလၢမ့ၢ်ဒၣ်ယဖိခွါလီၤန့ၣ်, ဝ့ၢ်တဲဝဲဒၣ်သထ့လၢတမျၢ်သထ့တၢ်န့ၣ်ဒီး ဖုးဘၣ်သးလၢကၠီနၤ, လၢဖုးဘၣ်သးကန့ၣ် လၢကၠီတံၤကျိၣ်သူန့ၣ်နီၤ လူၤဝဲဒၣ်တံၤသၣ်မီၤတုၤလၢ လူၤတံၤသၣ်မီၤတုၤန့ၣ်နီၤ တံၤသၣ်မီၤန့ၣ် တံၤကျိၣ်သူ ကျီထီၣ်တဲဝဲဒၣ်ပျံၤလၢပှၤကဲတံၢ်အီၤနီၤ, လၢပှၤကျီထီၣ်တဲပျံၤလၢပှၤကဲတံၢ်အီၤန့ၣ်, တဲဝဲဒၣ်ဖဲန့ၣ်တံၤသၣ်မီၤန့ၣ် ဖီၣ်ထီၣ်နးတဘ့ၣ်ချုးနီၤ, လၢဖီၣ်ထီၣ်နးတဘ့ၣ်ချုးလီၤကျီလိာ်သးန့ၣ်, ကျီကျီဝဲဒၣ်ဒီးပှၤညီန့ၣ် ကျီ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 ဝဲန့ၣ်ဘျီဒီး သထ့ဒၣ်ဒီးက့ၤကဲထီၣ်လၢအဒၢးပူၤလံနီၤ, ဒီးအဖိဒီးအမါ အမါအိၣ်နွံဂၤဃိးဂၤညါတဲဝဲဒၣ်, အမါကျါန့ၣ်ဒုးမုၣ်ကနီၤဂ့ၤလဲၤလဲၤလီၤ, က့ၤကဲထီၣ်လၢဒၢးပူၤန့ၣ် အပျဲၢ်တကျါန့ၣ်ဒီး သံအါလီၤ အပျဲၢ်ကျါန့ၣ်ဒီးပျံၤဝဲနၤ ပှၤတဂၤဒီးပှၤခံဂၤဒီး ပကျီန့ၣ်ပကျီတနၢၤဘၣ် ကျီဝဲဒီးပနၢၤပသံဝဲရုၢ်ရုၢ်န့ၣ် အဃိန့ၣ်ဒီး တၢ်တဲဒၣ်သထ့အပှၤန့ၣ် စံၣ်တမှံစံၣ်ကၠီၤကျီၤစံၣ်ဝဲလၢကၠီနီၤ. ဖဲလီၤတံၤသၣ်မီၤလဲၤထီၣ်လၢသထ့ဒၢးပူၤန့ၣ် တဲဝဲဒၣ်, ဟဲ, ဘှ့းဘှးအီထီရ့ၣ်နီၤ တဲဝဲဒၣ်, ဟ့ၣ်လီၤယၤစ့လၢနသ့ၣ်တၢ်ပူၤလၢနပၢ်ဃး လွံၢ်သ့ၣ်တၢ်ယဲၢ်သ့ၣ်တၢ်န့ၣ် ဟ့ၣ်လီၤခဲလၢာ်, နမ့ၢ်တဟ့ၣ်လီၤခဲလၢာ်ဘၣ်ဒီး နကစၢ်ဒီးနမါသ့ၣ်တဖၣ်ဒီးကမၤသံနၤခဲလၢာ်လီၤနီၤ. စးထီၣ်ဖဲန့ၣ်ဝံၤဘျီဒီး သထ့န့ၣ်ဒီး တဲအါတၢ်တဘၣ်နီတမံၤလၢၤဘၣ်လီၤန့ၣ်, ဟ့ၣ်လီၤဝဲဒၣ်စ့သ့ၣ်တၢ်န့ၣ်ခံဖျၢၣ်တဲဝဲ, ဟ့ၣ်လီၤဝဲဒၣ်တံၤကျိၣ်သူဒီးတံၤသၣ်မီၤန့ၣ် စ့သ့ၣ်တၢ်ပှဲၤပှဲၤစ့လဲၣ်လဲၣ်တဲဝဲဒၣ်, သ့ၣ်တၢ်န့ၣ်ခံဖျၢၣ်. ဖဲန့ၣ်ဘျီဒီး တံၤသၣ်မီၤဒီးတံၤကျိၣ်သူန့ၣ် ကၠီထီၣ်သ့ၣ်တၢ်ဖးဒိၣ် ယီၤထီၣ်ဒီးသ့ၣ်တၢ်ဖးဒိၣ်လၢစ့န့ၣ် တဂၤသ့ၣ်တၢ်ဘျီဒီးဖျီနီၤ. ဖျီလီၤန့ၣ် မ့ၢ်ဘၣ်တဲလၢလီၢ်ခံဘျီန့ၣ် တံၤသၣ်မီၤဒီးတံၤကျိၣ်သူခံဂၤန့ၣ် ဟဲက့ၤလီၤကဒါလၢကီၢ်ပယီၤလၢတၢ်လီၢ်တၢ်ကျဲလၢ မ့ၢ်ဘၣ်တဲတံၤသၣ်မီၤအိၣ်တၢ်လီၢ်တကပၤန့ၣ်နီၤ. တုၤမ့ၢ်လၢတံၤသၣ်မီၤဟဲက့ၤလီၤလၢအအိၣ်တၢ်လီၢ်တကပၤဘျီန့ၣ် တံၤသၣ်မီၤန့ၣ် ဖျီက့ၤဝဲဒၣ် အဖိဒိၣ်မုၣ်ဒီးတံၤကျိၣ်သူန့ၣ် တဲဝဲဒၣ်. ဒီးမ့ၢ်ဘၣ်တဲန့ၣ်နီၤ, တုၤလၢလီၢ်ခံဘျီန့ၣ် တံၤကျိၣ်သူနာ်က့ဒီး အကဲဝဲဒၣ် အကဲထီၣ်က့ၤဒီဖိဒိၣ်ဖါတံၢ်ဒီးတံၤသၣ်မီၤနီၤ. ခီဖျိလၢတံၤသၣ်မီၤန့ၣ် ဖျီဒီးအဖိဒိၣ်မုၣ်အဃိန့ၣ်နီၤ. ခံဂၤန့ၣ် မ့ၢ်ဘၣ်တဲစးထီၣ်ဖဲဘျီန့ၣ် ခံဂၤန့ၣ်နီၤ, အိၣ်က့ၤဝဲဒၣ်ဖဲအဒူအသဝီဒီး မ့ၢ်ဘၣ်တဲအိၣ်မုာ်ဆိးပၢၤဘၣ်က့ၤနီၤ. ဒီးတၢ်တဲဝဲဒၣ်လၢတံၤသၣ်မီၤန့ၣ် တံၤကျိၣ်သူန့ၣ်နီၤ, အဂ့ၢ်အကျိၤန့ၣ် စးထီၣ်ဖဲန့ၣ် တုၤမ့ၢ်လၢတံၤကျိၣ်သူန့ၣ် အိၣ်ဒီးအဖိအမါဝံၤဘျီန့ၣ် လၢလီၢ်ခံန့ၣ်နီၤ, အဝဲအဂ့ၢ်အကျိၤန့ၣ် တၢ်တသ့ၣ်ညါဝဲလၢၤဘၣ်နီၤ. အဃိန့ၣ်ဒီး မ့ၢ်ဘၣ်တဲလၢတံၤသၣ်မီၤဒီးတံၤကျိၣ်သူဒီး အဂ့ၢ်ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်တဲသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.